ဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါ မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ. ပှၤပှၤတနံၤညါဒုး အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် ခိၣ်တီဝဲဒၣ်လၢဖိၣ်ဃဲမုၣ်ဖိ ဒီးကစီၤပၤဖိခွါနီၤ. တၢ်လၢပျၢၤတယုၢ်ဒုးကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ ပတတဲထီလၢၤဘၣ်. ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢကစီၤပၤတဝ့ၢ်အပူၤန့ၣ်နီၤ, ကစီၤပၤနီၢ်ဒိမိၢ်ဝၤအိၣ်ခံဂၤ, ပှၤ ဘၣ်ဃးလၢကစၢ်စီၤပၤတဂၤန့ၣ်ဒုး လီၤကီအဖိတပှၢ်န့ၣ်န့ၣ်, စးထီၣ်လၢန့ၢ်အမါအဲၣ်ဘၣ်ဒီးနီၢ်ပၤမုၣ်တဂၤအံၤန့ၣ်န့ၣ်, ဖိတအိၣ်လံၤတအိၣ်ဘၣ်, အိၣ်တနံၣ်ဘၣ်တနံၣ်, တနံၣ်ဘၣ်တနံၣ် တလါဘၣ်တလါ, ပှၤ ယံာ်ထီၣ်ယံာ်ထီၣ်ဘျီန့ၣ်နီၤ ကစီၤပၤဒုးကတၢၢ်ထီၣ်လံနၤတဘျီညါဒုး ကွၢ်ဃီၤဒၣ်အမါန့ၣ် တဲဝဲဒၣ်ဒ်နၤ, ပှၤ နီၢ်ပၤမုၣ်ဧၢ နၤတဂၤအံၤဒုး, မ့ၢ်ဘၣ်တဲန့ၣ်ဒုး နၤဒုးလိၣ်လၢနၤလီၤတံၢ်လီၤ, နဖိတအိၣ်နလံၤတအိၣ်န့ၣ်နီၤ ကဲဘၣ် မ့ၢ်ဘၣ်ဃးလၢယၤဒုးန့ၣ် ဖးတလဲဒံၣ်စံးစ့ မ့ၢ်ဘၣ်ဃးလၢယၤဒုး ဆီတဲာ်စဲး မ့ၢ်ဘၣ်တဲလၢဆီဖါဒုးန့ၣ် ဆီဖါတဲာ်စဲးမူနီၤလီၤ, လိၣ်လၢနၤလီၤသုနၤ. ပှၤ ဘၣ်ဃးလၢကစၢ်စီၤပၤမါန့ၣ် ကွၢ်ဃီၤဒၣ်ကစၢ်စီၤပၤ မ့ၢ်တဲဝဲဒၣ်ဖုပှၢ်ဧၢ ကစၢ်စီၤပၤဧၢ လိၣ်လၢနၤယံၣ်လီၤသုနၤ, နတၢ်န့ၣ်ဒုးတဘၣ်ဂီၢ်ဘၣ်ဒွးဘၣ်လၢလိၣ်တမံၤမံၤဧါသုနၤ. တုၤမ့ၢ်ဖဲန့ၣ်ဘျီဒီး နီၢ်ဒိမိၢ်ဝၤခံဂၤန့ၣ်န့ၣ် တဲလိာ်သးတၢ်ယၢ်ခီယၢ်ခီတကၠိဖိန့ၣ်နီၤ, ဘၣ်ဃးလၢကိၣ်အမတၤဒုးအတဘံၣ်လီခီအရဲၣ်လီၤသးလၢတၢ်မဲာ်ညါလၢစပွဲခိၣ်အမတၤခိၣ်န့ၣ်ဖျိးလံနၤ. ပှၤနီၢ်ပၤမုၣ်နၤဒုးတဟ့ၣ်ဆိဘၣ်တဘျီညါန့ၣ်ဒုး, နီၢ်ပၤမုၣ်နၤဒုးဒီးဖီထီၣ်ထံမုၣ်ထံခွါမတၤဒုးန့ၣ်တၢၢ်လီၤထံဂီၢ်န့ၣ် တဲဝဲဒၣ်သီၣ်ပြိပာ်ဝဲဒၣ်လၢကစီၤပၤနူၢ်ပူၤစီပူၤန့ၣ်, ပှၤကစီၤပၤပျဲၢ်အိၣ်တဂၤယဲနၤ တဘျီညါန့ၣ်ဒုး အပျဲၢ်ခိၣ်ဆၢၣ်အပျဲၢ်ဖိအပျဲၢ်လံၤအကျါန့ၣ်ဒုး ဟဲက့ၤစံၣ်ဖှိၣ်အီၤပှီၤပှီၤန့ၣ် ဟဲက့ၤတဲလံ, ကစၢ်စီၤပၤဧၢ သုဒၣ်အံၤဒုးညီဘၣ်လဲၣ်နၤ, မၤအံၤန့ၣ်တဂ့ၤဘၣ်, သုကဲလၢကစၢ်စီၤပၤန့ၣ်, ဒီးသုထံဖိကီၢ်ဖိနာ်က့ဒုးအိၣ်ဒီဒူၣ်ဒီထၢအဃိန့ၣ်ဒီး ခဲကဒီးပှၤထံဖိကီၢ်ဖိဒီးကကွၢ်လိကွၢ်ဒီးနၤ, အဃိဒုးန့ၣ်မၤယါန့ၣ်တဂ့ၤနၤ. ကစီၤပၤပျဲၢ်ဖိကျါန့ၣ် ဟဲက့ၤတဲဝဲဒၣ်ကစၢ်စီၤပၤဒီး ကစၢ်စီၤပၤမါန့ၣ် လၢလီၢ်ခံဘျီဒီး ကစၢ်စီၤပၤန့ၣ်ဒွးဒီး တၢ်အံၤဒုး အဲၣ်ဘၣ်လိာ်သးဒီးမၤတဘၣ်ဘၣ်နၤ, တုၤမ့ၢ်လၢအဲၣ်ဘၣ်လိာ်သးတ့ၢ်လံယါဘျီဒီး မၤတဘၣ်လၢၤဘၣ်, ဖိဒိၣ်လံၤတအိၣ်နာ်က့ဒီး မၤတဘၣ်လၢၤဘၣ်တၢ်အံၤဘျီညါအံၤဒုး, ဒီးဖဲန့ၣ်န့ၣ်နီၤ ကစၢ်စီၤပၤဆိကမိၣ်ကီးယဲနၤ တ့ဖိတ့လံၤဒီးတၢ်အံၤဒီး ဘၣ်လဲၤဘၣ်ဃ့န့ၢ်ကီးတၢ်ဆူ တၢ်ထံတၢ်တီကစၢ် သ့ၣ်ခိၣ်မုၢ်ဃါအိၣ်ယၢ်သု တၢ်အံၤဒုး, ပှၤစးထီၣ်ဖဲလီၤနီၤ ကစၢ်စီၤပၤဒီးအမါခံဂၤန့ၣ်န့ၣ် ပိာ်ထီၣ်လိာ်သးခံနီၤ, ဒီးအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ပိာ်ထီၣ်အခံပြးပြးန့ၣ် လဲၤဝဲဒၣ်လီၤနၤ, လဲၤဝဲဒၣ်လၢ တဲဝဲဒၣ်တၢ်လီၢ်တတီၤနၤ ကွၢ်ဒီး တၢ်လီၢ်တတီၤဒုးမုာ်မးနၤဧၢ, ကလံၤဖိမတၤဖိန့ၣ် ဟဲထီၣ်ခုၣ်ယုာ်ကလာ်, ဒီးသ့ၣ်လၢဝၣ်အူန့ၣ်သီၣ်စွံစွါစွါ တၢ်ကပိာ်ကပၤန့ၣ်န့ၣ် ဘၣ်ဃးလၢကလံၤဖိဟဲအူထီၣ်န့ၣ် ဖဲဘျီန့ၣ်နီၤ ကစၢ်စီၤပၤဒီးအမါခံဂၤန့ၣ် ဆ့ၣ်နီၤ တဲဝဲဒၣ်, ဃ့သကွံၢ်ကညးတၢ်ဆူ တဲဝဲဒၣ် တၢ်ထံတၢ်တီကစၢ် ဘၣ်ဃးဝဲဒၣ်လၢ တဲဝဲဒၣ် သ့ၣ်ခိၣ်မုၢ်ဃါအိၣ်န့ၣ်လီၤနၤ. တုၤမ့ၢ်လၢကစၢ်စီၤပၤဃ့တၢ်ဘျီန့ၣ်နီၤ ဒီးနီၢ်ဒိမိၢ်ဝၤခံဂၤန့ၣ် ဃ့တၢ်လၢတၢ်သူၣ်အိၣ်သးအိၣ်သပှၢ်ကတၢၢ် ဖဲန့ၣ်ဘျီဒီး အဝဲသ့ၣ်န့ၣ်နီၤ ဟဲက့ၤလီၤ, ဃ့တၢ်လဲၤဃ့ဝဲဒၣ်လၢအလီၤကီန့ၢ်ဝဲဒၣ်အဖိတဂၤ, ဖဲန့ၣ်ဘျီန့ၣ် ဟဲက့ၤလီၤနၤ တၢ်ဒီမိၢ်ဝၤခံဂၤန့ၣ် တုၤမ့ၢ်လၢလဲၤဃ့န့ၢ်တၢ်ဟါကန့ၣ်ဝံၤဘျီန့ၣ် ဟဲက့ၤဆူအဟံၣ်ဘျီန့ၣ်နီၤ, လၢမုၢ်နၤခီန့ၣ် ပှၤဘၣ်ဃးလၢကစၢ်စီၤပၤမုၢ်ဂ့ၤဒီးမါခံဂၤန့ၣ် မံမီၢ်တၢ်ဒ်သိးသိးတဲဝဲ, မံမီၢ်ဝဲဒၣ်ဒ်နၤ, သ့ၣ်ခိၣ်မုၢ်ဃါမုၣ်ဖိန့ၣ်, ဘၣ်ဃးလၢသ့ၣ်ခိၣ်မုၢ်ဃါကစၢ်စီၤပၤမုၢ်ဂ့ၤ, သ့ၣ်ခိၣ်မုၢ်ဃါကစၢ်သ့ၣ်တဖၣ်န့ၣ်န့ၣ် တဲအီၤဒ်နၤ ကစၢ်စီၤပၤဧၢ, နဲဒၣ်န့ၣ်ဒုး နကန့ၢ်ဘၣ်နဖိခွါတဂၤနၤ, အဃိန့ၣ်ဒုးတယံာ်ဘၣ်န့ၣ် နမါကဒၢထီၣ်လီၤနၤ, အဃိန့ၣ်ဒုးနဖိခွါကအိၣ်တဂၤနၤ. ဖဲန့ၣ်ဘျီန့ၣ် ပှၤကစၢ်စီၤပၤန့ၣ်ဒုး မံနီၣ်သးလၢမုၢ်နၤခီလီၤနီၤ, ကွၢ်ဃီၤအမါမဲာ်တဲဝဲဒၣ် နမံမီၢ်ယၤနၤ နီၢ်ပၤမုၣ်ဧၢ, မံမီၢ်ဝဲဒၣ်လၢ အဝဲဒၣ်ပဖိန့ၣ်ဒုးကအိၣ်တဂၤနၤ လၢအပိာ်ခွါ မံမီၢ်ဝဲဒၣ်လၢသ့ၣ်ခိၣ်မုၢ်ဃါသ့ၣ်တဖၣ်န့ၣ် တဲပှၤလီၤနၤ, တမ့ၢ်သ့ၣ်ခိၣ်မုၢ်ဃါတဂၤဘၣ်, သ့ၣ်ခိၣ်မုၢ်ဃါကစၢ်စီၤပၤဒၣ်လဲာ်န့ၣ် တဲပှၤလီၤနၤ, ပကန့ၢ်သါဘၣ်ပဖိအပိာ်ခွါတဂၤနၤ. စးထီၣ်ဖဲန့ၣ်ဘျီန့ၣ်နီၤ, ပှၤနီၢ်ဒိမိၢ်ဝၤကစၢ်စီၤပၤဒီးမါခံဂၤန့ၣ်ဒုး အဝဲသ့ၣ်တဖၣ်န့ၣ်ဒုးနီၤ, ပှၤသူၣ်ခုသးခုတပှၢ်လီၤ တဘျီညါအံၤန့ၣ်, သူၣ်ခုသးခုထဲလဲၣ်ဒုး နလိၣ်နတဲလၢၤဘၣ်နၤ. ပှၤတဂၤလၢအလီၢ်တဂၤလၢအကျဲန့ၣ်ဒုး စံးဘျုးစံးဖှိၣ်ဝဲဒၣ်တၢ်ထံတၢ်တီကစၢ်သ့ၣ်ခိၣ်မုၢ်ဃါကစၢ်ကျါန့ၣ်လီၤဧၢနၤ. ပှၤတုၤမ့ၢ်လၢတဲဝဲတယံာ်တမီၢ်န့ၣ် အမါန့ၣ် ဒၢထီၣ်ဝဲဒၣ်တပှၢ်ကတၢၢ်လီၤ နီၢ်ပၤမုၣ်န့ၣ်. ဒၢထီၣ်တယီ ကယီကယီကယီ ဒိၣ်ထီၣ်တလါ သၢလါ လွံၢ်လါ ဃုလါ နွံလါ ဃိးလါ ဒီးဒၢဝဲဒၣ်တုၤလၢဘၣ်ဆံးဆၣ်န့ၢ်အဖိခွါအဖိန့ၣ်လီၤနၤ. ဒီးအိၣ်ဖျဲၣ်လီၤငါ တဲဝဲဒၣ်တဘျီညါန့ၣ်ဒီး အဖိန့ၣ်ဒုန့ၣ် ပှၤဖိခွါတၢ်ဒုန့ၣ် ဖးတလဲဒ်လၢ ဆးဆးကျ့ၤကျ့ၤ ဖိခွါတၢ်န့ၣ်ဒု ဒိၣ်ပိာ်ခွါဒုန့ၣ် အိၣ်ဖျဲၣ်လီၤဒုဘၣ်ဖိသၣ်တဂၤနၤ. ဒီးတုၤမ့ၢ်လၢတဲဝဲဒၣ် ကစၢ်စီၤပၤန့ၣ် အဖိခွါအိၣ်ဘျီန့ၣ်နီၤ, အဝဲဒၣ်န့ၣ်ဒုပှၤသူၣ်ခုသးခု ကိးဖှိၣ်ကိးတံၢ် ကိးဖှိၣ်ကိးဘိးဘၣ်သ့ၣ်ညါလီၤညါလၢ အထံဖိကီၢ်ဖိပူၤန့ၣ်တဲဝဲ, ပှၤတၢ်တဘျီညါဒု ယဖိခွါတဂၤအံၤ အဒ့မ့ၢ်တဲဘျီန့ၣ်နီၤ, ယလီၤကီလၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်နီၤ, ဘၣ်ဃးလၢယကယဲၢ်မ့ၢ်ယခ့ယပှၤယသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ, ဝဲန့ၣ်ဒု ပကဖီ ပကမၤန့ၢ်ဝဲဒၣ်ဖိဆံၣ်သၣ်တယီဘီလီၤနၤ. ကယဲၢ်မ့ၢ်ယထံယကီၢ် ကယဲၢ်မ့ၢ်ယထံဖိကီၢ်ဖိသ့ၣ်တဖၣ်န့ၣ် ဟဲလီၤဘၣ်လၢယနူၢ်ပူၤစီပူၤလၢ ပတၢ်လီၢ်တၢ်ကျဲသ့ၣ်တဖၣ်အံၤနီၤ, အဟဲအဃိန့ၣ်ဒုဒီး ပလိၣ်ဘၣ်စ့ၢ်ကီးထံဖိကီၢ်ဖိသ့ၣ်တဖၣ်ကဟဲကိးဂၤကိးဂၤ, ဒီးဖုသူၣ်က့သးပှၢ် ပှၤဖိဒံဖိသၣ်သ့ၣ်တဖၣ်န့ၣ်နီၤ မ့ၢ်သ့မ့ၢ်ညီဟဲခဲလၢာ်. ကစၢ်စီၤပၤန့ၣ် ဘိးဘၣ်သ့ၣ်ညါလီၤယါန့ၣ်ဘျီန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်ဒု တဲလိာ်သးတဂၤလၢအလီၢ် တဂၤလၢအကျဲ, တဂၤလၢအသနၢၣ်န့ၣ်ဒုနီၤ, ပှၤခိးလံနၤ, ဘၣ်ဃးလၢကစၢ်စီၤပၤပျဲၢ်ဖိထံဖိကီၢ်ဖိရၢၢ်န့ၣ်ဒုခိးလံ. ပှၤ ကစီၤပၤဖိခွါတၢ်ဒ့တတဲနီတဘျီလဲၣ်နၤ, ဘျီညါဒုဒ့မ့ၢ်တဲဒုန့ၣ် ပကလဲၤလီၤနၤ, ကလဲၤအီၣ်ပျီၤဘှဲဧါ ကလဲၤအီၣ်မနုၤဒုန့ၣ် ပှၤနၤ ကစၢ်စီၤပၤဒုကတဲာ်ကတီၤထီၣ်မၢဃာ်ဝဲဒၣ်ထံဖိကီၢ်ဖိမ့ၢ်ဂ့ၤ အဖိအလံၤမ့ၢ်ဂ့ၤ အပျဲၢ်အဘီၣ်မ့ၢ်ဂ့ၤနီၤ, ကတဲာ်ကတီၤထီၣ်သးပြးပြး ဘၣ်ဃးလၢအဖိဒ့မ့ၢ်တဲန့ၣ်နီၤ, အဝဲန့ၣ်ဒုကမၤန့ၢ်ဝဲဒၣ်တၢ်အီၣ်တၢ်အီဘူၣ်ပှဲၤဖးဒိၣ်ဖဲန့ၣ်တပှဲၤလီၤနၤ. ဖဲန့ၣ်ဒီးသ့သ့ဘၣ်ဘၣ်နီၤ, ဘၣ်ဃးဝဲဒၣ်တယံာ်တမီၢ်ယဘၣ်ဒီး ကစၢ်စီၤပၤဖိခွါန့ၣ်ဒ့တဲလီၤနၤ. တုၤလၢဒ့တဲဝံၤန့ၣ်နီၤ ဘိးဘၣ်သ့ၣ်ညါလီၤလံ တဘျီညါအံၤဒု ယထံဖိကီၢ်ဖိသ့ၣ်ဧၢနီၤ, ကယဲၢ်မ့ၢ်ယထံဖိကီၢ်ဖိသ့ၣ်ဧၢ, ဝဲဒုန့ၣ် ဟဲလီၤဟီ, ခဲမုၢ်ဆ့ၣ်န့ၣ်ဒု ပကတဲာ်ကတီၤထီၣ်ဘၣ်ဃးလၢတၢ်အီၣ်တၢ်အီမ့ၢ်ဂ့ၤ, တဲာ်ကတီၤထီၣ်ဘၣ်ဃးလၢ ဖိဆံၣ်သၣ်တယီဘီသ့ၣ်တဖၣ်န့ၣ်ဒု ဟဲပှ့ၤက့ၤသုခိၣ်သုနၢ် တဲဝဲဒၣ်. ကစၢ်စီၤပၤတဂၤန့ၣ် တၢ်ယူးယီၣ်ပာ်ကဲအိၣ်ယဲနၤ, ဘၣ်ဃးလၢယူးယီၣ်ပာ်ကဲအထံဖိကီၢ်ဖိန့ၣ် အိၣ်ဂ့ၤဒိၣ်မးလီၤနၤ. ဒီးဖဲန့ၣ်ဘျီဒီး တုၤမ့ၢ်လၢမုၢ်ဆ့ၣ်ထီၣ်လီၤန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဟဲဝဲဒၣ်ပှီၤပှီၤန့ၣ်, ပှၤနကွၢ်ဖးညါလၢန့ၣ် ပှၤကညီလၢန့ၣ် ပှၤကညီနၤ, ဒီးပှၤမၤဒီးအဝဲသ့ၣ်ဒ့ဖိဂၤဒ့ဂၤဒ့န့ၣ် ပှၤပှ့ၤပှၤခိၣ်ပှၤဖီ ပှၤမၤဝဲဒၣ်ပှၤခိၣ်ဒီးဖိဆံၣ်သၣ်တယီဘီန့ၣ် ပြီပြီနၤ. ဒီးဖဲန့ၣ်န့ၣ်နီၤ တၢ်တနံၤညါန့ၣ်န့ၣ် ပှၤဘၣ်ဃးဝဲဒၣ်လၢကစၢ်စီၤပၤပျဲၢ်န့ၣ် အိၣ်တဂၤနၤဧၢ, ဖဲန့ၣ်န့ၣ် ကစၢ်စီၤပၤပျဲၢ်တဂၤန့ၣ်ဒုး ကွၢ်က့ၤဝဲဒၣ်လၢကစၢ်စီၤပၤမါနၤဧၢနၤ. ပှၤဘၣ်ဃးလၢကစၢ်စီၤပၤပျဲၢ်တဂၤန့ၣ်ဒုးန့ၣ် အဝဲဒၣ်န့ၣ်ဒုး တုၤမ့ၢ်လၢကွၢ်က့ၤဝဲဒၣ်ကစၢ်စီၤပၤမါဘျီန့ၣ်နီၤ အသးတမုာ်လၢၤဘၣ်. ဘၣ်ဃးလၢကစၢ်စီၤပၤတဂၤအဖိအိၣ်တဂၤအဃိန့ၣ်နီၤ ပှၤဘၣ်ဃးလၢကစၢ်စီၤပၤပျဲၢ်တဂၤန့ၣ်ဒုး ကွၢ်ဝဲဒၣ်ကစၢ်စီၤပၤဒီးအဖိခွါတဂၤန့ၣ် တမုာ်နီတစဲးလၢၤဘၣ်. ဘၣ်မနုၤဃိလဲၣ်န့ၣ် ဘၣ်ဃးလၢကစီၤပၤပျဲၢ်တဂၤန့ၣ် ကွၢ်က့ၤဝဲဒၣ်လၢကနီၢ်ပၤမုၣ်အဃိန့ၣ်န့ၣ်နီၤ. ဒီးဖဲန့ၣ်ဘျီန့ၣ်နီၤ ယံာ်ထီၣ်ယံာ်ထီၣ်ဘျီန့ၣ် ဘၣ်ဃးလၢတဲဝဲဒၣ် ကစီၤပၤပျဲၢ်တဂၤနာ်က့သ့ၣ်န့ၣ်နီၤ ပှၤဒ်သိးအဝဲနာ်က့မၤတၢ်ဂ့ၤယံာ် လၢကျီလၢကျါဒီးလီၢ်လၤထီၣ်ကယီကယီဘျီန့ၣ်နီၤ ကဲထီၣ်ဘၣ်ဒၣ်လၢကစၢ်စီၤပၤပျဲၢ်ခိၣ်ဆၢၣ်နၤဧၢ. ဖဲန့ၣ်ဘျီန့ၣ် တုၤမ့ၢ်လၢကဲထီၣ်ဘၣ်လၢကစၢ်စီၤပၤပျဲၢ်ခိၣ်ဆၢၣ်ဘျီန့ၣ်နီၤ ပှၤကစၢ်စီၤပၤမ့ၢ်တဲအီၤဒၣ်ဒ်လဲၣ်ဒ်လဲၣ်န့ၣ် မၤဝဲတခဲလၢာ် မၤလီၤနၢ်သးဒိၣ်မးလီၤနၤ. ဒီးကစၢ်စီၤပၤနာ်က့နီၤ မ့ၢ်ဘၣ်တဲန့ၣ် အမါနာ်က့န့ၣ် တဘျီညါန့ၣ်န့ၣ် ကွၢ်က့ၤဝဲဒၣ်လၢကစီၤပၤပျဲၢ်ခိၣ်ဆၢၣ်တဂၤလီၤ. အညါဘီၣ်တစဲးဒ်နၤန့ၣ်ဂၤဒုး ဘၣ်ဃးလၢကစၢ်စီၤပၤဒုးညါပှၢ်တစဲး ဘၣ်ဃးလၢကစၢ်စီၤပၤမါန့ၣ်နီၤ တမ့ၢ်ပှၤလၢအညါပှၢ်ဘၣ်နၤ, မ့ၢ်ပှၤလၢဒိၣ်ထီၣ်သီ ဒီးမ့ၢ်တဲန့ၣ်နီၤ ဒိၣ်တၢ်ဂ့ၤဒိၣ်တၢ်ဝါဒိၣ်မးလီၤနၤ. ဒီးကစီၤပၤပျဲၢ်ခိၣ်ဆၢၣ်တဂၤန့ၣ် ကွၢ်က့ၤဝဲဒၣ်လၢကစၢ်စီၤပၤမါဘျီန့ၣ်နီၤ ပှၤကစၢ်စီၤပၤနာ်က့ဒုးတသ့ၣ်ညါနီတမံၤဘၣ်နၤ. ဘၣ်တနံၤနၤဧၢ တဲဝဲဒၣ် ကစၢ်စီၤပၤန့ၣ် ကွၢ်လီၤဝဲဒၣ်ပျဲၢ်ခိၣ်ဆၢၣ်တဂၤန့ၣ် မ့ၢ်တဲဝဲဒၣ်ဒ်အံၤနၤ, ပျဲၢ်ဖိဧၢ, ဝဲဒုး ပကပိာ်ထီၣ်လိာ်သးခံဒီး ပကလဲၤဟးဆှၣ်ထံဆှၣ်ကီၢ် ပကဟးဆှၣ်ခူဆှၣ်ဝ့ၢ်လီၤ တၢ်တဘျီညါအံၤ. ဒီးတုၤမ့ၢ်လၢကစၢ်စီၤပၤန့ၣ် တဲဘၣ်ပျဲၢ်ခိၣ်ဆၢၣ်ဘျီန့ၣ်နီၤ ပျဲၢ်ခိၣ်ဆၢၣ်နၤဒုး ဒ်မ့ၢ်ကစၢ်စီၤပၤတဂၤအသိးန့ၣ်ဒုးဒီး တဲဝဲဒၣ်ကစၢ်စီၤပၤန့ၣ် မ့ၢ်ကစၢ်စီၤပၤ ဒ်သိးနတၢ်မုၢ်လၢ် ဒ်သိးနတၢ်တီနတၢ်မုၢ်လၢ်အသိးန့ၣ်ဒုး ပကလဲၤလီၤနၤ. ဒီးဖဲန့ၣ်န့ၣ်နီၤ ဘၣ်ဃးလၢကစၢ်စီၤပၤပျဲၢ်ခိၣ်ဆၢၣ်န့ၣ်ဒုး ကၠီထီၣ်ဒီးဘီတဘ့ၣ်နၤ, ဒီးဒီဖးထီလၢယီၢ်ဒ့လိၤတဘ့ၣ်ဒီးဒီးကသ့ၣ်န့ၣ် လဲၤဝဲဒၣ်ဒီးကစၢ်စီၤပၤသ့ၣ်တဖၣ်လီၤ. ဒီးဝဲဒၣ်ထံဖိကီၢ်ဖိဒီးသုးမုၢ်သံၣ်ဘိန့ၣ် ပြးပြးနၤ, လဲၤ လဲၤဆှၣ်ထံလဲၤဆှၣ်ကီၢ် လဲၤဆှၣ်တၢ်လီၢ်တၢ်ကျဲတဖၣ်န့ၣ် တတီၤတတီၤနၤ ဘၣ်ဃးလၢကစၢ်စီၤပၤန့ၣ်နီၤ အပျဲၢ်ခိၣ်ဆၢၣ်တဂၤန့ၣ်ဒုး ကွၢ်ဒုးတၢ်နံၤညါဒုးမ့ၢ်မၤသံဒုး ညီကၣ်က့ၤလီၤနၤဝဲဒုးန့ၣ်, အိၣ်န့ၣ်ထ့ပျဲၢ်ဖိပျဲၢ်လံၤ ဘၣ်ဃးလၢပသုးမုၢ်သံၣ်ဘိတဖၣ်ညါအံၤဒုးန့ၣ်, အိၣ်န့ၣ်ထ့ယပှၤလဲၤလဲၤလီၤလိၣ်ဘၣ်နၤ, ယပျဲၢ်ဖိလဲၤလဲၤလီၤ ပှၤရဲၣ်ဒုး ယသိၣ်လိမၤယိၤဒၣ်လဲၤလဲၤလီၤအဃိန့ၣ်ဒုး ယမ့ၢ်မၤသံကစၢ်စီၤပၤတၢ်နံၤညါဒုးန့ၣ်, ပှၤ အ့စ့ယၤဝဲဒုးန့ၣ် ဖဲန့ၣ်ဘျီန့ၣ်နီၤ ကစၢ်စီၤပၤဒုးန့ၣ် တၢ်နံၤညါန့ၣ်ဒုး ပလီၢ်သးကယီကယီဟ့နၤ, ဟးလီၤအဟးဘၣ်လၢတၢ်လီၢ်တၢ်ကျဲဒ်သိးလၢတၢ်လီၢ်လၢဒ်သိးတလဲၤညီနုၢ်ဘၣ်လီၢ်ဘျီန့ၣ်နီၤ, ကစၢ်စီၤပၤနာ်က့ဒီးအဒီတဘ့ၣ်န့ၣ်လၢအလိၤန့ၣ် ဖီၣ်ဃာ်ဒီးအဒီတဘ့ၣ်န့ၣ်လၢအစုလိၤန့ၣ် ဂၢၢ်ဂၢၢ်ဖိယ့ၣ်လီၤနၤ, သူၣ်တဒ့ဝံၤသးတဒ့ဝီၤနီတစဲးဘၣ်ဝဲန့ၣ်ဒုး, ပှၤကစၢ်စီၤပၤနာ်က့ဒုး မဲာ်လဲၣ်သးချ့တၢ်နံၤညါန့ၣ်ဒုး ပာ်သးကစီၤဒီအဃိန့ၣ်န့ၣ်နီၤ, အပျဲၢ်ခိၣ်ဆၢၣ်တဂၤန့ၣ် ကမၤအဂီၢ်န့ၣ်န့ၣ်နီၤ ကဲတၢ်ကီတၢ်ခဲယ့ၣ်နၤ, ဘၣ်မနုၤဃိလဲၣ် ကစီၤပၤနာ်က့န့ၣ် သးပှၢ်နၤတမ့ၢ်လၢသးပှၢ်လၢခိၣ်ဆူၣ်ဝါတၢ်ဝါညါတလၢယ့ၣ်ဘၣ်နၤ, သးပှၢ်ဖဲဒၣ်ဖဲနကျီတခီရၤဒုး နကျီတနၢၤဒံးဘၣ် ကစီၤပၤတဂၤန့ၣ် ကျီတပၤန့ၣ်ဒုးကျီဖျဲးလီၤနၤ, ဖဲန့ၣ်ဒီးပှၤ ဘၣ်ဃးလၢကစၢ်စီၤပၤပျဲၢ်ခိၣ်ဆၢၣ်န့ၣ် ဒွးတၢ်နံၤညါဒုးတပဲဘၣ်နၤ က့ၤဒီးလီၤ ဘၣ်ဃးလၢကစၢ်စီၤပၤန့ၣ်ဒုးက့ၤ တုၤမ့ၢ်လၢဟးဆှၣ်ထံဆှၣ်ကီၢ် ဟးဆှၣ်ခူဆှၣ်ဝ့ၢ် ဟးဆှၣ်တၢ်လီၢ်တၢ်ကျဲဝံၤလီၤဒီး က့ၤကဒါဆူအတၢ်လီၢ်တၢ်ကျဲလီၤနၤ, က့ၤကဒါဆူအကစၢ်နူၢ်ပူၤစီၤပူၤလၢအတၢ်လီၢ်တၢ်ကျဲန့ၣ်, ဒီးပှၤဖဲမနီၤနီၤ တနံၤဘၣ်တနံၤ တသီဘၣ်တသီဘျီန့ၣ် ကစၢ်စီၤပၤအမါန့ၣ် နီၢ်ပၤမုၣ်န့ၣ်, ပှၤဒီးအဝဲဘၣ်ဃးလၢကစၢ်စီၤပၤပျဲၢ်ခိၣ်ဆၢၣ်န့ၣ်ဒုးနီၤ တၢ်ခံဂၤန့ၣ်ဒုး မ့ၢ်ဘၣ်တဲန့ၣ် ဘုးလိာ်သး ကးလိာ်သး ဖီလိာ်သး ကးလိာ်သး ရုရုလံ ဘျီညါန့ၣ် အဲၣ်လိာ်သးကွံလိာ်သးလံ တဂၤဒီးတဂၤန့ၣ်နီၤ. လၢလီၢ်ခံလီၤန့ၣ် ကစၢ်စီၤပၤန့ၣ်ဒုးတသ့ၣ်ညါဘၣ်နီၤ, ဘၣ်ဃးလၢကစၢ်စီၤပၤန့ၣ်ဒုး တပာ်သူၣ်ပာ်သးဘၣ်. ဒီးတၢ်ကစၢ်စီၤပၤန့ၣ်သ့ၣ် တၢ်ဖံးအါတၢ်မၤအါအံၤနီၤ လၢကျီလၢကျါန့ၣ်ဒုးနီၤ, ဘၣ်လဲၤဖဲန့ၣ် ဘၣ်ထံၣ်လိာ်သးဒီး မတၤဒုမတၤဒုန့ၣ် လၢကျီလၢကျါန့ၣ်ဒုး တချုးတဒါအံၤဘၣ်နီၤ. ဘၣ်ဃးလၢတဲဝဲဒၣ် ကစၢ်စီၤပၤအမါဟီန့ၣ်နီၤ, ပှၤကွၢ်က့ၤဝဲဒၣ်ဘၣ်ဃးလၢ တဲဝဲကစၢ်စီၤပၤပျဲၢ်ခိၣ်ဆၢၣ်တဂၤန့ၣ်နီၤ. ဒီးဖဲန့ၣ်ဒီးတၢ်ခံဂၤန့ၣ် အဲၣ်ဘၣ်လိာ်သးနီၤ, ဘၣ်ဃးလၢ ကစီၤပၤပျဲၢ်ခိၣ်ဆၢၣ်ဒီးအဝဲကစီၤပၤအမါန့ၣ် အဲၣ်ဘၣ်လိာ်သးဃဲဃဲလံတဘျီညါန့ၣ်န့ၣ် လၢလီၢ်ခံဘျီန့ၣ်နီၤ ပှၤကစၢ်စီၤပၤန့ၣ်န့ၣ် ဘၣ်ဟးဒီးတၢ်လီၢ်တတီၤနီၤ. ဘၣ်လဲၤဒီးတၢ်လီၢ်တတီၤန့ၣ်ဘျီန့ၣ်နီၤ, ဘၣ်ဃးဝဲဒၣ်လၢ ကစီၤပၤပျဲၢ်ခိၣ်ဆၢၣ်တဂၤန့ၣ်ဒုး ကွၢ်ထီၣ်ဝဲဒၣ်အဝဲကစီၤပၤမဲာ်တဲဝဲဒၣ်ဒ်နီၤ, တၢ်တဝီညါဒုး ပမ့ၢ်လဲၤန့ၣ် တလိၣ်လၢပခ့ပပှၤလဲၤအါဘၣ်နီၤ. ဘၣ်ဃးလၢတၢ်လီၢ်တၢ်ကျဲတရၢအံၤန့ၣ်နီၤ တၢ်ကိၢ်တၢ်ဂီၤတအိၣ်ဘၣ်အဃိန့ၣ်ဒုးန့ၣ် ပကလဲၤလီၤ. ဖဲန့ၣ်န့ၣ်နီၤ ဘၣ်ဃးလၢကစၢ်စီၤပၤပျဲၢ်ခိၣ်ဆၢၣ်န့ၣ်ဒုး ရဲၣ်လီၤကျဲၤလီၤဃာ် ဘၣ်ပာ်စၢၤအပျဲၢ်ဖိပျဲၢ်လံၤဝံၤကၠီလံနီၤ. လၢကစီၤပၤမ့ၢ်ဃ့အီထံ မ့ၢ်ဃ့အီၣ်တၢ်အီၣ်ဒ်သိးလၢ မ့ၢ်စံၣ်လီၤတချုးလၢစံၣ်လီၤလၢကသ့ၣ်ခိၣ်န့ၣ် ဆဲးသံကျီသံဝဲန့ၣ် တဲဝဲဒၣ် ဘၣ်ဃးလၢကစီၤပၤပျဲၢ်ခိၣ်ဆၢၣ်န့ၣ်ဒုး တဲဃာ်ဝဲဒၣ်အပျဲၢ်ဖိပျဲၢ်လံၤတဒူၣ်န့ၣ် ပှီၢ်ပှီၢ်လံနီၤ. ဘၣ်ဃးလၢကစၢ်စီၤပၤဒုးန့ၣ် တသ့ၣ်ညါထွဲတၢ်ဂ့ၢ်တၢ်ကျိၤလၢအပျဲၢ်ခိၣ်ဆၢၣ်ကမၤသံအီၤန့ၣ် တသ့ၣ်ညါထွဲဝဲတၢ်ဂ့ၢ်တၢ်ကျိၤနီတမံၤဘၣ်နီၤ. ဒီးတၢ်နံၤညါန့ၣ်နီၤ တချုးလၢကစၢ်စီၤပၤဟးထီၣ်ဒံးဘၣ်န့ၣ် တၢ်လဲၤနၢမူဝဲဒၣ်အဖိခွါန့ၣ်လီၤနီၤ. နၢမူဒံးဒိးနၢမူခံခိၣ်ကၠီဝဲဒၣ်အဖိခွါတန့ၣ်နီၤ အဲၣ်ဝဲကွံဝဲဒိၣ်မးလီၤ. အဖိခွါတၢ်နတၢ်အိၣ်တဂၤယလဲၣ်နီၤ. ဒီးတမ့ၢ်လၢအိၣ်အါလါအါဖီဒီး ကိးဒံးလီၤတလါခံလါသၢလါလွံၢ်လါလါသုကန့ၣ်လီၤ. ဖဲန့ၣ်ဘျီဒီးကစၢ်စီၤပၤနာ်က့နီၤ အဲၣ်ဘၣ်ဝဲဒၣ်အဖိခွါတၢ်န့ၣ်ဒုးလၢသးအီၣ်သူလီၤနီၤ. မ့ၢ်ဘၣ်တဲန့ၣ်နီၤ တုၤမ့ၢ်လၢနၢမူနၢခဲအဖိခွါဝံၤလီၤန့ၣ် အဝဲလဲၤလီၤကစီၤပၤန့ၣ် လဲၤလီၤန့ၣ် တၢ်နံၤညါန့ၣ်န့ၣ် လဲၤတုၤလၢပှၢ်ဖးယီၤတဘ့ၣ်အပူၤလီၤန့ၣ် လၢသဝီဒီးအဝဲသဝီခံဖျၢၣ်ဘၢၣ်စၢၤဖဲန့ၣ်ဘျီန့ၣ်နီၤ ပှၢ်ဘၣ်ဃးလၢကစၢ်စီၤပၤပျဲၢ်ခိၣ်ဆၢၣ်တဂၤန့ၣ်ဒုးန့ၣ် ကွၢ်လီၤဒီးပျဲၢ်ဖိပျဲၢ်လံၤဒူၣ်န့ၣ် တုၤမ့ၢ်လၢကစၢ်စီၤပၤစံၣ်လီၤလၢကသ့ၣ်ခိၣ်ဒီး တချုးတုၤလီၤလၢအဝဲ ဟီၣ်ခိၣ်လိၤဒံးဘၣ်န့ၣ်နီၤ လၢကခါလီၤန့ၣ်န့ၣ် ဘၣ်ဃးဝဲဒၣ်လၢကစီၤပၤပျဲၢ်ခိၣ်ဆၢၣ်ဒီးပျဲၢ်ဖိပျဲၢ်လံၤန့ၣ် ဝၣ်ဃီၤဖှိၣ်န့ၣ် ဆဲးဖှိၣ်ဒီးဒီန့ၣ် ဆဲးဖှိၣ်ဒီးဘီနီၤ ဆဲးဖှိၣ်ဒီးဒီတနီၤဖဲန့ၣ်ဒီး ကျီသံဝဲဒၣ်ကစၢ်စီၤပၤန့ၣ် ဆူၣ်မဲာ်ကဲၤမဲာ်လီၤနီၤ. တုၤမ့ၢ်လၢကစၢ်စီၤပၤသံဘျီန့ၣ်နီၤ ပှၢ်ဖဲန့ၣ်ဘျီန့ၣ် ကစီၤပၤပျဲၢ်ခိၣ်ဆၢၣ်တဂၤန့ၣ်ဒုးဒၣ် ကတဲာ်ကတီၤဃာ်ဖဲဒီးတၢ်ရဲၣ်တၢ်ကျဲၤဃာ်န့ၣ် ဃဲဃဲလံ. ဘၣ်ဃးလၢနီၢ်ပၤမုၣ်နာ်က့ဒီး အဲၣ်ဃာ်ဘၣ်ဝဲဒၣ်လၢ တဲဝဲကစီၤပၤပျဲၢ်ခိၣ်ဆၢၣ်တဂၤန့ၣ် ဖးယံာ်လံနီၤ. ဖဲနီၢ်ပၤမုၣ်နာ်က့သ့ၣ်ဒီး ကတဲာ်ကတီၤဃာ်လၢတၢ်ဂ့ၢ်ဒ်သိးကတဲာ်ကတီၤဃာ်တၢ်ဂ့ၢ်တၢ်ကျိၤယါန့ၣ်အဃိန့ၣ်န့ၣ်နီၤ တုၤမ့ၢ်လၢကစၢ်စီၤပၤသံနာ်က့သ့ၣ်န့ၣ် ပှၤသီၣ်တဘူၣ်နီတဂၤဘၣ် နီၢ်ပၤမုၣ်တဲလီၤဒ်အံၤလီၤနီၤ. ဒီးသံဒၣ်ဝဲတဘၣ်နီတမံၤဘၣ်. ဒီးပှၤကထီၣ်က့ၤကစၢ်စီၤပၤအလီၢ်န့ၣ်အိၣ်ဝဲဒၣ်လံနီၤ. ကဲဝဲဒၣ်လၢ ယပျဲၢ်ခိၣ်ဆၢၣ်န့ၣ် တဲဝဲဒၣ်အဃိန့ၣ်ဒုးခဲခဲန့ၣ် ကဘၣ်ထီၣ်ဝဲဒၣ်ဆူကစၢ်စီၤပၤလီၤနီၤ. ပှၢ်တုၤမ့ၢ်လၢကစၢ်စီၤပၤတအိၣ်လၢၤဘၣ်ဘျီန့ၣ် အမါနာ်က့သူၣ်ခုသးခုရၣ်နီၤ. ဃုထၢထီၣ်ဝဲဒၣ်အဝၤဒၣ်ရဲၣ်လီၤနီၤ. ဃုထၢထီၣ်ဝဲဒၣ်လၢကစီၤပၤပျဲၢ်ခိၣ်ဆၢၣ်န့ၣ်လီၤနီၤ. ဖဲဘျီဒီး ပှၤတုၤမ့ၢ်လၢကစီၤပၤပျဲခိၣ်ဆၢၣ်ခဲခဲဒုးက့ၤထီၣ်ဒၣ်ဆူကစၢ်စီၤပၤဘျီန့ၣ်နီၤ, ထံဖိကီၢ်ဖိဒီတဝ့ၢ်န့ၣ်န့ၣ် ပှၤသူၣ်တမုာ်ပှၤသးတမုာ်, ပှၤသူၣ်ဘၣ်ဒိပှၤသးဘၣ်ဒိမးလၢ ကစၢ်စီၤပၤတဂၤန့ၣ် အသံလၢမတၤလဲၣ်နၤ, မတၤမၤသံအီၤလဲၣ်န့ၣ် ပှၤတသ့ၣ်ညါနီတဂၤဘၣ်အဃိန့ၣ်န့ၣ် ပှၤသူၣ်တမုာ်ပှၤသးတမုာ်ဘၣ်နၤ. ဖဲဘျီန့ၣ်နီၤ, လၢအဝဲဒၣ်ထံဖိကီၢ်ဖိကမျၢၢ်အကျါန့ၣ် ဖုသးပှၢ်လၢအဒွးတၢ်သ့အိၣ်တဂၤက့ၤ တဲဝဲဒၣ်ဖဲန့ၣ်န့ၣ်, ပှၤထံဖိကီၢ်ဖိဖိတဖၣ်န့ၣ်ဒုး သူၣ်တမုာ်သးတမုာ်ဘၣ်လၢကစၢ်စီၤပၤသံခီလီၤ ကအဃိန့ၣ်န့ၣ်, ပှၤသးဘၣ်ဒိပှၤသးတမုာ်နီတဂၤဘၣ်အဃိန့ၣ် ပှၤလဲၤဝဲဒၣ်ဆူဖုသးပှၢ်တဂၤအိၣ်နၤဧၢ, ဖုသးပှၢ်နၤန့ၣ် ဒွးန့ၢ်ဝဲဒၣ်နၤ ဖုသးပှၢ်တဲဝဲဒၣ်ဒ်နၤ, ဘၣ်ဃးဝဲဒၣ်လၢပှၤမၤသံကစၢ်စီၤပၤန့ၣ် မ့ၢ်ဝဲဒၣ်ကစီၤပၤပျဲခိၣ်ဆၢၣ် လၢထီၣ်ဝဲဒၣ်လၢကစၢ်စီၤပၤလီၢ်တဂၤအံၤလီၤ. ပှၤစးထီၣ်ဝဲလၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်ဒုးကိးညီကွၢ် ဝါနၤ, ပှၤတဘျီညါဒုးမၤတဘၣ်လၢၤယံၤဘၣ်. နီၢ်ပၤမုၣ်အိၣ်ဒံးအဃိန့ၣ်ဒီး နီၢ်ပၤမုၣ်ဃုထၢထီၣ်ဝဲဒၣ်လၢကစၢ်စီၤပၤဒီး အဝဲဖျီကဒါဝဲဒၣ်ဒီး အဝဲနီၢ်ပၤမုၣ်တဂၤအံၤန့ၣ် ဘၣ်ဃးလၢကစီၤပၤပျဲခိၣ်ဆၢၣ်န့ၣ်, ဖဲန့ၣ်ဝံၤဘျီန့ၣ်နီၤ, အီဒီပုၢ်ဒီဝဲၢ်နီၤ သးပနီၣ်ကိးဝဲဒၣ်လၢကစၢ်စီၤပၤဖိခွါတဂၤအံၤအမံၤနၤဧၢနီၤ, သးပနီၣ်ကိးစဲးဒီပုၢ်ဒီဝဲၢ်သ့ၣ်နီၤ, ကစၢ်စီၤပၤဖိခွါတဂၤန့ၣ် ဘၣ်တၢ်ယုၢ်န့ၢ်ဝဲဒၣ်မံၤလၢမုၢ်ဃါဟ့ၣ်, မုၢ်ဃါဟ့ၣ်, ဘၣ်မနုၤဃိလၢ အဝဲဒၣ်ကစီၤပၤလၢတချုးလၢအသံတဘၣ်အခါန့ၣ် ယုၢ်န့ၢ်ဝဲဒၣ်ဖိခွါမံၤလၢမုၢ်ဃါဟ့ၣ်ဘၣ်လဲၣ်န့ၣ်, လၢညါကၢန့ၣ်နီၤ အဝဲဒၣ်လဲၤဃ့န့ၢ်ဝဲဒၣ်ဒီးနီၢ်ဒီမါဝၤခံဂၤန့ၣ် လဲၤဃ့န့ၢ်ဝဲဒၣ်ဆူ မုၢ်သ့ၣ်ခိၣ်မုၢ်ဃါအဃိန့ၣ်ဒီး, မုၢ်ဃါန့ၣ် ခီဖျိလၢမုၢ်ဃါဟ့ၣ်အီၤဝဲဒၣ်ဖိခွါတဂၤအဃိန့ၣ်နီၤ, အဝဲဒၣ်န့ၣ်ဒုး ယုၢ်န့ၢ်ဝဲဒၣ်ဖိခွါတဂၤမံၤလၢ မုၢ်ဃါဟ့ၣ်လီၤနီၤ. ဒီးတုၤမ့ၢ်လၢတဲဝဲဒၣ်အပၢ်တအိၣ်လၢၤဘၣ်လီၤန့ၣ်နီၤ, ဘၣ်ဃးလၢကစၢ်စီၤနီၢ်ပၤမုၣ်န့ၣ်ဒီးန့ၢ်ဘၣ်က့ၤအဝၤလၢသီ, ဒီးဘၣ်ဃးလၢကစီၤပၤထီၣ်သီတဂၤအံၤနီၤ ပှၤအဝဲဒၣ်န့ၣ်ဒုးသူၣ်တဂ့ၤသးတဝါဘၣ်. မ့ၢ်ပှၤတဂၤလၢသူၣ်က့ၣ်သးက့ၣ် မ့ၢ်ပှၤလၢသူၣ်အၢသးအၢပၢတၢ်န့ၣ်နီၤ ပၢဆူၣ်ပၢစိးတၢ်လီၤနၤ. ထံဖိကီၢ်ဖိမ့ၢ်ကမျၢၢ်န့ၣ် မၤတၢ်မ့ၢ်တဘၣ်ဘၣ်တမံၤဂ့ၤတမံၤဂ့ၤမ့ၢ်ဂ့ၤ, ပှၤသူၣ်က့ၣ်သးပှၢ်မ့ၢ်ဂ့ၤ, မၤတၢ်မ့ၢ်တပ့ၢ်မ့ၢ်တပီဘၣ်မ့ၢ်ဂ့ၤ, ဒီးတၢ်တမံၤဂ့ၤတမံၤဂ့ၤလၢ မ့ၢ်တဘၣ်သူၣ်ဘၣ်သးဘၣ်န့ၣ် တဲဝဲဒၣ် ဘၣ်ဃးလၢကစီၤပၤပျဲၢ်ခိၣ်ဆၢၣ်လၢအထီၣ်က့ၤကစီၤပၤခဲခဲတဂၤန့ၣ်နီၤ မၤသံထုးထုးလီၤတဲဝဲဒၣ်. ကွၢ်လီၤဘၣ်ဃးလၢပှၤကညီမ့ၢ်ဂ့ၤ, ပှၤမ့ၢ်တမၤဘၣ်တၢ်နီတမံၤဘၣ်မ့ၢ်ဂ့ၤ, ပှၤတပိၢ်ပှၤတတဲအီၤတၢ်နီတမံၤဘၣ်တဂ့ၤန့ၣ် မ့ၢ်ဘၣ်ဃးလၢမ့ၢ်သူၣ်ပှံၢ်ထီၣ်သးပှံၢ်ထီၣ်န့ၣ်န့ၣ် ထိအပျဲၢ်မၤသံအပျဲၢ်ကျီသံအပျဲၢ်ထုးထုးလီၤနၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢအဝဲထီၣ်လၢကစၢ်စီၤပၤဘျီန့ၣ်နီၤ ကွၢ်ဒၣ်လၢမုၢ်ဃါဟ့ၣ်တဂၤန့ၣ်တမုာ်ဘၣ်, ဘၣ်ဃးဝဲဒၣ်လၢကစၢ်စီၤပၤဖိခွါတဂၤန့ၣ်န့ၣ်, ဒီးနီၢ်ပၤမုၣ်နာ်က့ တုၤမ့ၢ်လၢန့ၢ်ထီၣ်အဝၤဖိသၣ်ဘျီနာ်က့ဒုး အဝၤဖိသၣ်တဂၤနာ်က့ တၢ်ထိအီၤတၢ်ဒဲအီၤတၢ်လၤအီၤဒုးကျၢၤသးယ့လီၤဝဲန့ၣ် မဲာ်ညိးခိၣ်ညိးခၣ်ညိးနာ်က့သီၣ်တဘူၣ်ဘၣ်, တဘျီညါန့ၣ်ဒုးန့ၣ် ကွၢ်ဘူၣ်ဘၣ်, တဘျီညါဒုးန့ၣ် ခိၣ်ညိးခၣ်ညိးမဲာ်လုာ်နၢ်လုာ်, အဝၤလၢညါကၢတဂၤန့ၣ်ဒုး တၢ်တမၤနီတမံၤဘၣ်နၤ, နာ်က့ဒုးန့ၢ်ထီၣ်ဝဲဒၣ်လၢအဝၤဖိသၣ်ကစီၤပၤခဲတဂၤဒ်န့ၣ် တၢ်န့ၢ်အီၤဒုးကွၢ်လၢကွၢ်ဂ့ၤလီၤဝဲန့ၣ်ဒုး ခိၣ်နွံခၣ်ဘဲ, မဲာ်လီၤဆူ မဲာ်ပီတၢ်ပီ တကးဒံးဘၣ်န့ၣ် ပှၢ်ဘၣ်ဃးလၢကစီၤပၤထီၣ်သီခဲတဂၤအံၤန့ၣ် ဃုထၢထီၣ်ဝဲဒၣ်အမါရုၢ်ရုၢ်နၤ, အမါဒုးန့ၣ် မါတဲန့ၣ် တဂၤဝံၤတဂၤ, တဂၤဝံၤတဂၤ တမ့ၢ်န့ၣ်ထံၣ်နီၢ်ပၤမုၣ်တဂၤဘၣ်. ဖဲဘျီန့ၣ်နီၤ ဘၣ်တနံၤ တဲဝဲဒၣ် ဘၣ်ဃးလၢမုၢ်ဃါဟ့ၣ်န့ၣ်နီၤ, အမိၢ်န့ၣ်ဒုးဒွးဒုး တယ့ဘၣ်ဒုးန့ၣ်ဝဲဒုးန့ၣ် အဝၤဖိသၣ်ဒုးကမၤသံဝဲဒၣ်ဘၣ်ဃးဝဲဒၣ်လၢမုၢ်ဃါဟ့ၣ်တဂၤလီၤ, အဖိခွါတဂၤလီၤနၤ. ဖဲန့ၣ်န့ၣ် နီၢ်ပၤမုၣ်ဖိန့ၣ်နီၤ ဒွးတၢ်တဝီညါဒုး ကဘၣ်လဲၤထိၣ်ထွံလီၤဝဲယဖိခွါတဂၤအံၤလီၤ, ယဖိခွါတဂၤဒုး ယကထိၣ်ထွံလီၤလီၤနၤ. ဒီးတဲဝဲဒၣ်လၢနူၢ်ပူၤစီၤပူၤကစီၤပၤ နူၢ်ပူၤစီၤပူၤဖဲန့ၣ်န့ၣ်နီၤ အိၣ်စ့ၢ်ကီးဒီးထံကျိဖိတဘိနၤ ဆှံဂ့ၤမး ထံကျိဖိတဘိန့ၣ်န့ၣ် ဖဲန့ၣ်ဘျီန့ၣ်နီၤ ဘၣ်ဃးလၢနီၢ်ပၤမုၣ်န့ၣ်ဒုးန့ၣ် ဘိၣ်ဘံထီၣ်အဖိခွါတဂၤန့ၣ်နီၤ အဖိခွါဒုးဟီၣ်ညါအီၣ်ငွဲ အီၣ်ငွဲ အီၣ်ငွဲ အီၣ်ငွဲန့ၣ် ဘိၣ်ဘံထီၣ်အဖိခွါဘျီန့ၣ်နီၤ တဲထွဲဒၣ်ဖိခွါခံဒံးနၤ, ဖိခွါဧၢ, ကွၢ်လၢပှၤမ့ၢ်ထံၣ်ဘၣ်နၤတဂၤဂၤမ့ၢ်ဂ့ၤ, ကွၢ်လၢပှၤဖီၣ်ချုးနၤမ့ၢ်ချုးတဂၤဂၤမ့ၢ်ဂ့ၤန့ၣ်, မ်ကွၢ်ထွဲဒၣ်ဝဲနၤဂ့ၤဂ့ၤဒီး ကမ့ၢ်ဒၣ်အဝဲ ကမ့ၢ်ဒၣ်နတံၤသကိးလီၤဝဲန့ၣ်န့ၣ်. ပှၢ်တုၤလၢမုၢ်ဃါဟ့ၣ်နီၤနီၤ တၢ်ဖိသၣ်ဖိတဂၤန့ၣ် မံၤလၢမုၢ်ဃါဟ့ၣ်မးနီၤ, အမိၢ်နီၢ်ပၤမုၣ်ပာ်လီၤဝဲဒၣ်လၢ တဲဝဲဒၣ် ထံခွးဖးဒိၣ်တဖျၢၣ်အပူၤ တဲဝဲဒၣ်, ထံခွးတဖျၢၣ်န့ၣ်ဒုး တမ့ၢ်လၢထံခွးယိယိဖိဘၣ်, ထံခွးဖးဒိၣ်တဖျၢၣ် တဲဝဲ. ဖဲဘျီန့ၣ်နီၤ ဘိၣ်ဘံထီၣ်ကဲတံၢ်ထီၣ်န့ၣ်ဂ့ၤဒိၣ်မးနၤ. ဖဲဘျီန့ၣ် ဘၣ်ဃးလၢနီၢ်ပၤမုၣ်န့ၣ် ထိၣ်ထွံလီၤဝဲဒၣ်ဖိခွါမုၢ်ဃါဟ့ၣ်တဂၤန့ၣ်လီၤနၤ. ထိၣ်ထွံလီၤလီၤန့ၣ်နီၤ ဘၣ်ဃးလၢမုၢ်ဃါဟ့ၣ်တဂၤန့ၣ် ဟီၣ်ညါအီၣ်ငွဲ အီၣ်ငွဲ အီၣ်ငွဲ အီၣ်ငွဲန့ၣ် ဟီၣ်မးဟီၣ်န့ၣ် တဲဝဲဒၣ် ပှၤထိၣ်ထွံလီၤန့ၣ် ဘၣ်ဃးဝဲဒၣ်လၢအဝဲလီၤထွံရုၢ်ရုၢ်လီၤ. လီၤထွံနာ်က့န့ၣ်နီၤ ဘၣ်ဃးလၢတပတုာ်တပတၢ်တကဲဘူးကဲထီကနီတီဝဲနၤ ဘၣ်ဃးဖဲကစီၤပၤတဝ့ၢ်န့ၣ် အကပိာ်ကပၤဖဲန့ၣ်ဒုး ဒီးတုၤမ့ၢ်လၢတဲဝဲဒၣ် နီၢ်ပၤမုၣ်ထိၣ်ထွံလီၤဝဲဒၣ်ဖိခွါဖဲန့ၣ်ဝံၤဘျီန့ၣ်နီၤ အဝဲဒုးဒွးလီၤဒီး ယဖိခွါတဂၤဒုးသ့ၣ်ညါလၢၤဘၣ်. တုၤမ့ၢ်လၢလဲၤတမ့ၢ်လီၤအုးသံလၢထံဧါ လီၤစုၣ်သံဝဲလၢထံကျိပှၤဒီး ဖိသၣ်လီၤဒီး တမ့ၢ်ပီၢ်ထံသ့ဒံးဘၣ်. အဃိဒွးလီၤဒီးသံလီၤ. ဒွးဒီးပှၤဖီၣ်တချုးနီတဂၤလၢၤဘၣ်. အဃိန့ၣ်ဒုး ပှၤနီၢ်ပၤမုၣ်န့ၣ်လၢတၢ်သူၣ်တမုာ်သးတမုာ်ဘၣ်ပူၤနာ်က့ဒီးက့ၤထီၣ်ဝဲဒၣ်လၢနူၢ်ပူၤစီပူၤန့ၣ် ပှၤစးထီၣ်ဖဲဘျီန့ၣ်နီၤ ပှၤဘၣ်ဃးလၢကစၢ်စီၤပၤထီၣ်သီတဂၤအံၤဒုးန့ၣ် အ့န့ဖံတဲဝဲ တၢ်ကွၢ်ဃီၤဝဲဒၣ်အဝဲအမါနီၢ်ပၤမုၣ်မဲာ်န့ၣ် တဲဝဲဒၣ်ဒ် နဖိခွါတၢ်န့ၣ်မး နဖိခွါတၢ်န့ၣ် နလဲၤပဲဖဲလဲၣ်နၤ. နီၢ်ပၤမုၣ်န့ၣ် ကွၢ်ထီၣ်ဝဲဒၣ်ဘၣ်ဃးလၢအဝၤဖိသၣ်တၢ်န့ၣ် တဲဝဲဒၣ်ဒ်နၤ ယလဲၤမၤသံဝဲလံ ယဖိခွါတၢ်ဒုး ပှၤ ယကွၢ်ဒီးအိၣ်ဒီးနၤဒီးတၢ်ဘၣ်နၤတမုာ်တယုၢ်ဘၣ်နၤ. အဃိန့ၣ်ဒီးယကွၢ်ဒီး ပှၤလၢနဂီၢ်ဒီးကဲထီၣ်တၢ်သူၣ်တ့တၢ် တၢ်သးတ့တၢ် တၢ်သူၣ်တမုာ်သးတမုာ် တၢ်နီၤတၢ်ဘျးဘၣ်နမဲာ်သၣ်အဃိန့ၣ်ဒီး ယလဲၤမၤသံဝဲဝံၤလံနၤ. ပှၤ ဘၣ်ဃးလၢကစီၤပၤ ဘၣ်ဃးလၢ နီၢ်ပၤမုၣ်အဝၤယၢ်ကစီၤပၤတဂၤအံၤဒုးန့ၣ် ဒဲကုပှီၢ်ခီၣ်ညါတဖၣ်ညါဒုးန့ၣ် တဲဝဲဒၣ်အီမူအီဘှီးသးလၢသ့န့ၣ် မူတၢ်ဒုး ပှၤဒဲကုပှီၢ်ခီၣ်ညါလဲၤလိၤန့ၣ် ထံဆးလီၤ တဲဝဲဒၣ် ယမါဒုးဘၣ်မ့ၢ်ယၤယဲ ယမါဒုးဘၣ်မ့ၢ်ယၤယဲနၤ ဖိမးမၤသံဒုး ထံဆးလီၤဝဲဒုးန့ၣ် လိၣ်ကိၢ်ဘၣ် ကဲးလံ တွဲကဲးလံနၤ ဘျီညါဒုးန့ၣ် ပှၤလဲၤဖီဟုဖီလဲၤနၢမူဒံးဒိးဝဲဒၣ်နီၢ်ပၤမုၣ်တဂၤန့ၣ်နၤ ပှၤမ့ၢ်ဘၣ်ဃးလၢတဲဝဲဒၣ်မုၢ်ဃါဟ့ၣ်န့ၣ်န့ၣ်နီၤ လီၤထွံလံ တဲဝဲဒၣ်လၢထံကျိမ့ၢ်လၢလၢကဆိးလ့ကဆိးလၢတပိၢ်မုၢ်တပိၢ်ကျါ လီၤလၢဂ့ၢ်မုၢ်ဂ့ၢ်ထံမုၢ်ကျါန့ၣ် လီၤထွံထီရီထီရီလီၤ ဖးယံၤဖးစၢလံနၤ လီၤထွံ လီၤထွံဘၣ်ဃးလၢမုၢ်ဃါဟ့ၣ်န့ၣ် ဒီးဘၣ်တဲတီတီန့ၣ်နီၤ အလီၤထွံန့ၣ်ကဲဘူးလၢလၢၢ်တဖျၢၣ်ကပၤဖဲန့ၣ်န့ၣ် လီၤထွံလီၤတီကးလးကဲဘူးလၢလၢၢ်တဖျၢၣ်န့ၣ် ကဆိးဘျီန့ၣ် ပှၤတၢ်တဟါန့ၣ်န့ၣ်နီၤ ဖါတံၢ်အိၣ်တဂၤယဲနၤ သ့သ့ဘၣ်ဘၣ်န့ၣ် ပှၤဟုးအီၣ်ပှၢ်ဖိပှၤမၤအီၣ်ညၣ်ဖိန့ၣ်အိၣ်တဂၤယဲ ဖါတံၢ်အိၣ်တဂၤနၤ လဲၤထံၣ်ဝဲဒၣ်လၢတၢ်ဖိသၣ်ဟီၣ်တဂၤဒုး ဟီၣ်လီၤသူၣ်ကညီၤလီၤသးကညီၤ ဟီၣ်မးဟီၣ် ဟီၣ်မးဟီၣ်ဘျီန့ၣ်နီၤ ပှၤဘၣ်ဃးလၢပှၤဟုး ပှၤဟုး ပှၤမၤအီၣ်ညၣ်ဖိဖါတံၢ်တဂၤန့ၣ်ဒုး ပှၤတၢ်တဘျီညါဒုး မတၤဖိသၣ်ဟီၣ်လၢထံကျိရပူၤတဂၤလဲၣ် မ့ၢ်တၢ်ဂဲၤတၢ်ဟီၣ်နၤ ကွၢ်ဝဲကယီကယီဒီး အ့ဒီးထံၣ်ဒီး ထံၣ်လၢဝဲဒၣ်လီခီၣ်ဖးဒိၣ်တဘ့ၣ်နၤ ဖဲဘျီန့ၣ် ပှၤဖးန့ၣ်ဒုးတၢ်လီၤဝဲဒၣ်အဝဲအပှၢ်န့ၣ် လဲၤပီၢ်ဃီလံနၤ တူၢ်ကျူတူၢ်ကျူတူၢ်ကျူ လဲၤစံၣ်ဃီလံ တူၢ်ကျူတူၢ်ကျူတူၢ်ကျူ အီ ကွၢ်ဒၣ်အ့ဒီးတၢ်ဖိသၣ်တဂၤဒုးတၢ် ဖးဒိၣ်ဖိလံဒီး ပှၤယဲၢ်လါဃုလါလံဒီး အ့ဒီးတၢ်ဖိသၣ်တဂၤတၢ် အ့ဟီၣ်တၢ်ဒုး မဲာ်ထီၣ်ဘှဲၣ်မဲာ်ထီၣ်လါလံဒီး ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖါတံၢ်တဂၤန့ၣ်နီၤ အမံၤဝဲဒၣ်လၢဖါတံၢ်ဖါမ့ၤသူတဝဲ တုၤမ့ၢ်လၢဖါတံၢ်ဖါမ့ၤသူန့ၣ်နီၤ ထံၣ်ထီၣ်ဝဲဒၣ်တၢ်ဖိသၣ်န့ၣ်ဘျီန့ၣ်နီၤ အဝဲဒၣ်န့ၣ်ဒုး တအိၣ်ယံၤအိၣ်နီၢ်သးလၢၤဘၣ် ကၠီထီၣ်ဒၣ်အဝဲအပှၢ်တဘ့ၣ်န့ၣ်န့ၣ် ဆွံနၢတစဲးကိၣ်လိဒီး ဆွံနၢဒၣ်ဆူအထၢၣ်ပူၤလီၤဒီးက့ၤလီၤနၤ က့ၤ တဲဝဲဒၣ်က့ၤကၠီဝဲဒၣ်မုၢ်ဃါဟ့ၣ်န့ၣ် က့ၤကၠီဝဲဒၣ်ကစီၤပၤဖိခွါမုၢ်ဃါဟ့ၣ်န့ၣ် က့ၤကၠီဝဲဒၣ်က့ၤကၠီဝဲဒၣ်လၢအဒၢးလီၤန့ၣ် ဘၣ်ဃးလၢဖါတံၢ်ဖါမ့ၤသူန့ၣ်နီၤ အဝဲဒၣ်နာ်က့အမါတအိၣ်ဘၣ်နၤ ဖါတံၢ်တဂၤန့ၣ်န့ၣ် အိၣ်ကၠီပှၢ်အိၣ်တဂၤလီၤနၤ ဘၣ်ဃးလၢဖါတံၢ်ဖါမ့ၤသူန့ၣ်နီၤ ကွၢ်က့ၤဝဲဒၣ်ဖါဘၣ်ဃးလၢမုၢ်ဃါဟ့ၣ်န့ၣ်လီၤနၤ ဖဲန့ၣ်န့ၣ်နီၤ ဖါတံၢ်ဖါမ့ၤသူန့ၣ်ဒုး ဒ်သိးတၢ်ဖိသၣ်န့ၣ် ကနဲၤအဂီၢ်န့ၣ် ပှၢ်ဟးလူၤဃ့န့ၢ်ဝဲဒၣ်ဘၣ်ဃးလၢပှၤမုၢ်လံၤမုၢ်ပှၢ်နုၢ်မ့ၢ်ဂ့ၤ, ဒီးမ့ၤထံမ့ၤကၠီၤန့ၣ် တဲဝဲဒၣ်ဒုးအီၣ်ဒုးအီဝဲဒၣ်အဝဲမုၢ်ဃါဟ့ၣ်န့ၣ်, ဒီးမ့ၢ်ဘၣ်တဲန့ၣ်မုၢ်ဃါဟ့ၣ်န့ၣ်နီၤ တုၤမ့ၢ်လၢဖါတံၢ်ဖါမ့ၤသူထံၣ်အီၤဘျီန့ၣ်နီၤ, ပှၢ်တၢ်ဒုးအီၣ်ဒုးအီဝဲဒၣ်ဘျီန့ၣ် ဘၣ်ဃးလၢမုၢ်ဃါဟ့ၣ်န့ၣ် မူဝဲဒၣ်လီၤ. မူနာ်က့နီၤ ဘၣ်ဃးလၢဖါတံၢ်ဖါမ့ၤသူန့ၣ်နီၤ, အဝဲအိၣ်လၢအတၢ်အအိၣ်ဒၢးတၢ်လီၢ်တတီၤန့ၣ် တမ့ၢ်ဝဲဒၣ်လၢဘူးဒီးပှၤကူပှၤကညီဒီဒူၣ်ဒီထၢလီၢ်ဘၣ်နၤ. အဝဲန့ၣ်ဒုးအိၣ်တဂၤပှၤလီၤနၤ ဘၣ်ဃးလၢဖါတံၢ်ဖါမ့ၤသူန့ၣ်နီၤ, အဝဲအိၣ်လၢပှၢ်ဖးယီၤပူၤညါနၤ. နာ်က့န့ၣ်နီၤ ဘၣ်ဃးလၢဖါတံၢ်ဖါမ့ၤသူန့ၣ် မ့ၢ်က့ၤဆူတဝီပူၤနာ်က့သ့ၣ်န့ၣ် က့ၤသ့လီၤ. နာ်က့သ့ၣ်န့ၣ် ဘၣ်က့ၤဖးယံၤနၤ ဘၣ်က့ၤတနံၤမုၢ်ကျဲမး တိၤကီၢ်ဒီးပှၤကညီသဝီနၤ. အဃိန့ၣ် ဖါတံၢ်ဖါမ့ၤသူန့ၣ် အဝဲဒၣ်န့ၣ် အိၣ်ဘၣ်ဃးလၢပှၢ်ပူၤန့ၣ် တမီၢ်လံဘၣ် ဘၣ်ဃးလၢပှၤဖးန့ၣ်ဒုးနီၤ. ဒီးကွၢ်လုၢ်ဒိၣ်ဝဲဒၣ်မုၢ်ဃါဟ့ၣ်န့ၣ်န့ၣ် ဖဲန့ၣ်န့ၣ် ပာ်ဝဲဒၣ်ဒံးအဖိအလံၤလီၤ. ဖဲန့ၣ်န့ၣ် ပှၢ်ဖါတံၢ်ဖါမ့ၤသူန့ၣ် ကွၢ်ဝဲဒၣ်မုၢ်ဃါဟ့ၣ်န့ၣ် တနံၤဘၣ်တနံၤ တသီဘၣ်တသီ လုၢ်အီၣ်လုၢ်ဒိၣ်ထီၣ်ဝဲကယီကယီကယီဒီး မ့ၢ်တဲန့ၣ်မုၢ်ဃါဟ့ၣ်န့ၣ် ဒိၣ်ထီၣ်လံ တဘျီညါန့ၣ် ဒိၣ်ထီၣ်ကဒ်သိးပှၤအိၣ်လၢ 12, 13 ဘျီန့ၣ်နီၤ. ဘၣ်ဃးလၢဖါတံၢ်ဖါမ့ၤသူန့ၣ်ဒုး တဲတတဲယီၤဘၣ်ဃးလၢအဝဲထံၣ်ဝဲဒၣ်လၢ မုၢ်ဃါဟ့ၣ်လီၤထွံယါန့ၣ်န့ၣ် တတဲကၢဝဲနီတစဲးဘၣ် ကိးဒၣ်ဝဲလၢဖိခွါ ဖိခွါလီၤ. ဖါတံၢ်ဖါမ့ၤသူန့ၣ် ကိးဒၣ်တၢ်မုၢ်ဃါဟ့ၣ်လၢဖိခွါ ဖိခွါဒီး မုၢ်ဃါဟ့ၣ်န့ၣ်ဒုး တၢ်ဖိသၣ်ဒီး တမ့ၢ်သ့ၣ်ညါသ့ၣ်ခီတၢ် အဝဲကွၢ်ကိးဝဲဒၣ်လီၤဖါတံၢ်ဖါမ့ၤသူလၢပၢ် ပၢ်အံၤလီၤနၤ. ပှၤစးထီၣ်ဒီး ကိးလိာ်သးလၢပၢ်ဖိခွါ ပၢ်ဖိခွါလီၤနၤ. ဒီးဘၣ်ဃးလၢဖါတံၢ်ဖးမ့ၤသူန့ၣ် အဝဲဒၣ်န့ၣ်ဒုးသိၣ်လိဝဲဒၣ်ဘၣ်ဃးလၢမုၢ်ဃါဟံၣ်န့ၣ်နီၤ. အဖိခွါန့ၣ်န့ၣ် သိၣ်လိဝဲဒၣ်မုၢ်ဃါဟံၣ်န့ၣ် ဘၣ်ဃးလၢတၢ်ဃုခးအီၣ်ဒၣ်မ့ၢ်ဂ့ၤ, တၢ်ခးချံခးဘီမ့ၢ်ဂ့ၤ, တၢ်မၤလိသးဘၣ်ဃးလၢတၢ်ထိတၢ်လဲၤနာ်က့သ့ၣ်န့ၣ်နီၤ ဖါတံၢ်ဖးမ့ၤသူန့ၣ်ကျၢၤလီၤနၤ. ဖါတံၢ်ဖးမ့ၤသူဒုးစံးလိဝဲဒၣ်လၢမုၢ်ဃါဟံၣ်န့ၣ် ကယီကယီတဲဝဲဒၣ်, မုၢ်ဃါဟံၣ်န့ၣ် မၤလိတၢ်ဘၣ်ဃးလၢ တဲဝဲဒၣ်ဖါတံၢ်ဖးမ့ၤသူန့ၣ် ကိးဝဲဒၣ်လၢပၢ်လီၤနၤ. ဖးမ့ၤသူနာ်က့ ဖါတံၢ်ဖးမ့ၤသူန့ၣ် ကိးဝဲဒၣ်ဖိခွါမုၢ်ဃါဟံၣ်လၢဖိခွါလီၤနၤ. ဖဲန့ၣ်န့ၣ် တၢ်ဒီဖိပၢ်မ့ၢ်တဲလၢဒီဖိပၢ်သ့လီၤမးအံၤ, တၢ်ဒီဖိပၢ်ခံဂၤန့ၣ်န့ၣ်နီၤ အဝဲသ့ၣ်တဖၣ်န့ၣ်ဒုး လၢကျီလၢကျါန့ၣ်ဒုးန့ၣ် စံးလိသးကယီကယီ စံၣ်ထီၣ်ကတၢၢ်စံၣ်လီၤကလိၣ်, တီၢ်ခွ့လၢလၢကျါလ့ကျါလၢသူလၢဂီၤ အဝဲဒၣ်တၢ်ကပိာ်တၢ်ကပၤ ဟးစံးလိသးန့ၣ်နီၤ ဘၣ်ဃးလၢမုၢ်ဃါဟံၣ်န့ၣ်န့ၣ် ပ့ၢ်ဒိၣ်မး ဘၣ်ဃးလၢဒိၣ်ပိာ်ခွါပှၤဖးန့ၣ်န့ၣ် ဖျဲးဖျဲးဆှါဆှါလီၤ ဘၣ်ဃးလၢမုၢ်ဃါဟံၣ်န့ၣ် တမ့ၢ်ဒ်သိးပှၤကညီကရၢကရၢမၤသး ထုရူၤထုရူၤငီမုၢ်ငီငါအံၤန့ၣ် တမ့ၢ်ဘၣ်နၤ. မုၢ်ဃါဟံၣ်န့ၣ် ဒိၣ်ပိာ်ခွါန့ၣ် မၤသးဖျဲးဖျဲးဆှါဆှါန့ၣ် ပှၤဘၣ်ဃးလၢဖါတံၢ်ဖးမ့ၤသူသိၣ်လိဒၣ်န့ၣ် အဝဲဒၣ်န့ၣ်ဒုးမၤဝဲန့ၢ်လၢာ်ကၠီနၤ. ဒီးယံာ်ထီၣ်ယံာ်ထီၣ်ဘျီန့ၣ်နီၤ ပှၤမုၢ်ဃါဟံၣ်န့ၣ်န့ၣ် အဝဲဒၣ်န့ၣ်ဒုး တုၤမ့ၢ်လၢအဝဲဒိၣ်ထီၣ်ဒီးအဝဲ အိၣ်လၢပှၢ်ပူၤဒီး တလဲၤဘၣ်လၢပှၤကူပှၤကညီအကျါဘၣ်ဘျီန့ၣ်နီၤ တၢ်သံကွၢ်အိၣ်ထီၣ်လီၤ. ဘၣ်ဘျီန့ၣ် မုၢ်ဃါဟံၣ်န့ၣ် သံကွၢ်ဒၣ်အဝဲဘၣ်ဃးလၢ ဖါတံၢ်ဖးမ့ၤသူန့ၣ် တဲဝဲဒၣ်ဒ်နၤ ပၢ်ဧၢနၤ ဒီးပအိၣ်လၢပှၢ်ပူၤဒီး မ့ၢ်ပှၤကူပှၤကညီဒ်သိးပှၤမ့ၢ်တအိၣ်ယၤနၤ အိၣ်ဝဲသ့နၤ ပၢ်တဲ, ပှၤကညီဒုးတၢ်ဒီဒူၣ်ဒီထၢ နအဲၣ်ဒိးလဲၤဟးနၤ နမ့ၢ်အဲၣ်ဒိးလဲၤဟးဒီး ပၢ်ကလဲၤဟးယနၤသ့နၤ လိၣ်ဝဲလဲၣ်. ဒီးတုၤမ့ၢ်လၢမုၢ်ဃါဟံၣ်န့ၣ်နီၤ ဘၣ်တနံၤန့ၣ် တဲဝဲဒၣ်ဖါတံၢ်ဖးမ့ၤသူန့ၣ်ကွဲးထီၣ်ဘျီန့ၣ် တဲဝဲဒၣ် ခံဂၤန့ၣ်လဲၤဝဲဒၣ်လီၤ. လဲၤဝဲဒၣ်ဆူပှၤကူပှၤကညီအသဝီန့ၣ် လဲၤတုၤလၢပှၤကူပှၤသဝီဘျီန့ၣ်နီၤ ဘၣ်ဃးလၢဝဲဒၣ် မုၢ်ဃါဟံၣ်န့ၣ် ထံၣ်ဒီးပှၤကညီဒီဒူၣ်ဒီထၢန့ၣ် အဝဲန့ၣ်အဖုးပျံၤတၢ်နၤဧၢနီၤ. ပှၤတထံၣ်ညီနုၢ်ပှၤကညီဒီဒူၣ်ဒီထၢဘၣ်ဒီး တထံၣ်ထွံၣ်တထံၣ်ထိးတထံၣ်ညီနုၢ်တၢ်ဆၣ်ဖိကီၢ်ဖိဒ်သိးလၢ သဝီပူၤပှၤဘုၣ်ဝဲယၤန့ၣ်ဘၣ်ဘျီန့ၣ်နီၤ မုၢ်ဃါဟံၣ်န့ၣ် အဝဲကၠီၣ်ထံသးနၤ, လဲၤတုၤပှၤသဝီလီၤန့ၣ် ကအံၣ်လီၤနၤ ဟဲက့ၤစံၣ်ဆူပှၢ်ပူၤလၢဒၣ်ရဲၣ် လဲၤဝဲနုာ်ဆူပှၤသဝီကျါတဘူၣ်ဘၣ်နၤ. ဘၣ်ဃးလၢဖါတံၢ်ဖးမ့ၤသူန့ၣ် လူၤကိးအံၤလီၤနၤ ဖိခွါ, ဖိခွါဟဲက့ၤဟဲလီၤလၢပှၤသဝီကျါလံသု, ဟဲဟဲလံနၤ. ယံာ်ထီၣ်ယံာ်ထီၣ်လီၤ ဖးမုၢ်ဘၣ်ဃးလၢမုၢ်ဃါဟံၣ်နာ်က့နီၤ, ဟဲက့ၤပိာ်ဝဲဒၣ်ပၢ်အဝဲဖါတံၢ်ဖးမ့ၤသူခံန့ၣ်, တုၤမ့ၢ်လၢဟဲက့ၤထံၣ်သကိးတဲသကိးဒၣ်အိၣ်သကိးအီၣ်သကိး ပိၢ်သကိးတဲသကိးဒၣ်အီၣ်သကိးအီသကိးဖဲန့ၣ်ဘျီန့ၣ်နီၤ, မုၢ်ဘိကဟါလီၤကယီကယီလံနၤ. ဖးမ့ၤသူန့ၣ်ကွၢ်ထီၣ်ဒၣ်ဖိခွါမုၢ်ဃါဟံၣ်ဒၣ်န့ၣ်မ့ၢ်တဲဝဲဒၣ်ဒ်နၤ, ဖိခွါဧၢ ပက့ၤယၤနၤ, ဒီးမုၢ်ဟါလံလဲၣ်နၤ တၢ်တဘျီညါဒီးပက့ၤယၤနၤ. မုၢ်ဃါဟံၣ်တဲဝဲဒၣ်က့ၤလီၤ ပၢ်မ့ၢ်ကန့ၣ်က့ၤနၤ. ဒီးတၢ်ခံဂၤန့ၣ် ပီၢ်လီၤသးခံခံဂၤန့ၣ် ဟဲက့ၤလၢအသဝီဘၣ်ဃးလၢအကစၢ်ဒၢးကစၢ်လီၢ်လၢပှၢ်ကျါန့ၣ်လီၤနၤ. ဟဲက့ၤနီၤ, ဟဲက့ၤလၢကျဲန့ၣ် တဲဝဲဒၣ် ပှၤထံၣ်ပာ်သ့ဝဲဒၣ်လၢဘီၣ်သိၣ်ဖးဒိၣ်ဟဲခိးလီၤဒၣ်ဖဲလၢကျဲတဒုန့ၣ်ဒုး တပြဲဘီၣ်သိၣ်တဒုဘၣ်နၤ. ဖဲန့ၣ်န့ၣ်နီၤ ဖးမ့ၢ်သူဒုးတဘျီညါဒုးကွၢ်ဒွးလံနၤ, တဘျီညါဒုးသံလီၤ. ဒီးဖိခွါ ဒီးဖိပၢ်ခံဂၤဒုးသံလီၤသုနၤ. ဘၣ်ဃးလၢမုၢ်ဃါဟ့ၣ်န့ၣ်နီၤ ကွၢ်ထီၣ်ပၢ်မဲာ်တဲဝဲဒၣ်ဒ် ပၢ် ပျဲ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  ဘၣ်နီတမံၤဘၣ်. နဖိခွါကယၤဒ် တဲဝဲ. ပှၤဒီးဘၣ်ဃးလၢတဲဝဲ ဖးမ့ၢ်သူန့ၣ် ကၠီၣ်ထံဝဲဒၣ်ဖိခွါကယီကယီနၤ, တုၤမ့ၢ်လၢအဖိခွါတဲထီၣ်ဒၣ်ယၤဘျီန့ၣ် ဖးမ့ၢ်သူန့ၣ် သူၣ်လီၤကတုၤသးလီၤကတုၤဒၣ်ရဲၣ်လီၤနၤ. ဖဲန့ၣ်န့ၣ် မုၢ်ဃါဟ့ၣ်န့ၣ် လၢအပၢ်မဲာ်ညါန့ၣ် ဖျဲးယုၢ်နၤ လီၤဂာ်ညီလၢတဲဝဲ လီၤလၢနကွၢ်ဖျါဘျါန့ၣ် အဝဲမုၢ်ဃါဟ့ၣ်န့ၣ် ဖျိဒၣ်ရဲၣ်လၢအပၢ်မဲာ်ညါလံနၤ. တုၤမ့ၢ်လၢဟဲဖျိထီၣ်လၢအပၢ်မဲာ်ညါဒၣ်ရဲၣ် အပၢ်န့ၣ် ကယူၢ်အီၤန့ၣ် အပၢ်ယူၢ်အီၤတသ့လၢၤဘၣ်တဘျီညါန့ၣ် မုၢ်ဃါဟ့ၣ်န့ၣ် လဲၤဃီၤညါတိၤတိၤတိၤတုၤဝဲဒၣ်လၢ ဘီၣ်သိၣ်တဒုန့ၣ်အိၣ်ဘျီန့ၣ်နီၤ ကွၢ်ထီၣ်ဘီၣ်သိၣ်တဒုန့ၣ် အမဲာ်ပၢပၢန့ၣ် တဲဝဲဒၣ် ဘၣ်ဃးလၢမုၢ်ဃါဟ့ၣ်န့ၣ် မုၢ်ဃါဟ့ၣ်န့ၣ် ထိပာ်သ့ဝဲဒၣ်ဘၣ်ဃးလၢဘီၣ်သိၣ်ဖးဒိၣ်တဒုန့ၣ် ရ့းလီၤထၢၣ်န့ၣ် ဘီၣ်သိၣ်ဖးဒိၣ်တဒုန့ၣ်န့ၣ် ရ့းလီၤထၢၣ်ဘျီန့ၣ်နီၤ ပှၤမုၢ်ဃါဟ့ၣ်ကွၢ်ထီၣ်အပၢ်မဲာ်တဲဝဲဒၣ် ပၢ်ဧၢ ပက့ၤအီၤ မၤဘိးရ့ၣ် ထိမံဝဲအီၤတၢ်လီၤနၤ. ထိမံဝဲဒၣ်ဘီၣ်သိၣ်တဒုဘျီန့ၣ်ဒီး ကွၢ်လၢကနီၣ်ထီၣ်က့ၤအသး ကွၢ်လၢကလဲၤကဒါဝဲန့ၣ် လိၣ်ဝဲနၤ. ဝ့ၢ် ဘၣ်ဃးလၢဖါတံၢ်ဖးမ့ၢ်သူဒုးကၠီၣ်ထံဝဲဒၣ်ဖိခွါ မုၢ်ဃါဟ့ၣ်ဒၣ်ရဲၣ်နၤ ဘျီညါန့ၣ်ဒုး တၢ်ဖိသၣ်တၢ်ဆိကမိၣ်လၢသး တၢ်ဖိသၣ်တၢ်ဒုးဖျဲးရၤလံနၤ, တၢ်ဖိသၣ်တၢ်ဒုးကျၢၤရၤလံ, ကဲးလံ ကဲးလံ ဘျီညါဒုးထံဆါနၤ. ဖဲဘျီန့ၣ်နီၤ ဖါတံၢ်ဖးမ့ၢ်သူန့ၣ် က့ၤပီၢ်လီၤသးခံဒီး မုၢ်ဃါဟ့ၣ်န့ၣ် ပီၢ်လီၤသးဒီးအဖိခွါန့ၣ် ပာ်ဝဲဒၣ်ဒ်အဖိခွါလီၤဒီး က့ၤဟ့ၣ်ဝဲဒၣ်န့ၣ် က့ၤဝဲဒၣ်ဆူပှၢ်ပူၤန့ၣ် လၢအအိၣ်ဒဲဆိးတၢ်လီၢ်တၢ်ကျဲဘျီန့ၣ်နီၤ ပှၤဘၣ်ဃးလၢမုၢ်ဃါဟ့ၣ်န့ၣ်ဒုး အိၣ်လၢပှၢ်ပူၤဒီးသမူသကိးတအိၣ်အါဘၣ်ဘျီန့ၣ်နီၤ အဝဲဒၣ်န့ၣ်ဒုး အဲၣ်ဒိးလဲၤအိၣ်လၢသဝီပူၤက့ၤ ဘၣ်မၤကစၢ်လဲၣ် တၢ်တဘျီညါဒုး အဲၣ်ဒိးလဲၤဟးအိၣ်လၢသဝီပူၤက့ၤနၤ. ယံာ်ထီၣ်ယံာ်ထီၣ်ဘျီန့ၣ် ကွၢ်တၢ်ပၢ်မဲာ်တဲ ပၢ်ဧၢ, ပလဲၤအိၣ်ဂ့ၤလၢသဝီပူၤယါ, အဲၣ်ဒိးလဲၤဟးအိၣ်လၢသဝီလဲၣ်နၤ, အိၣ်လၢသဝီပူၤမုာ်က့ၤ, လဲၤအိၣ်ပအိၣ်ဒီးသမူသကိးပှၤကညီဒီဒူၣ်ဒီထၢဒီးမုာ်တကဲး, ပကလဲၤအိၣ်လၢသဝီပူၤယါနၤ. ဖါတံၢ်ဖးမ့ၢ်သူဒုးဒွးလံနၤ ပှၤတဂၤအံၤဒုး ယမ့ၢ်လဲၤအိၣ်လၢသဝီဒုးခဲကၢၢ်န့ၣ်, ယံာ်ထီၣ်ယံာ်ထီၣ်န့ၣ် ပှၤကသ့ၣ်ညါဘၣ်ဖုးလၢ အဝဲဒၣ်န့ၣ်ဒုး ခဲကၢၢ်န့ၣ် ပှၤကသ့ၣ်ညါဘၣ်ဖုးလၢ တၢ်ဖိသၣ်တဂၤန့ၣ် ယကွၢ်လုၢ်ဒိၣ်အီၤထီၣ်မ့ၢ်ဂ့ၤ, မ့ၢ်ယဟးဟုၣ်န့ၢ်ပှၤဖိမ့ၢ်ဂ့ၤတခါခါန့ၣ်နီၤ, ဘၣ်ယိၣ်လၢပှၤကတဲဘၣ်ဖုးအီၤယါန့ၣ်အဃိန့ၣ်နီၤ ဖါတံၢ်ဖးမ့ၢ်သူန့ၣ် တလဲၤအိၣ်ဘၣ် တဲဝဲဖဲန့ၣ်န့ၣ်. တုၤမ့ၢ်ဖဲယံာ်ထီၣ်ယံာ်ထီၣ်ဘျီန့ၣ် မုၢ်ဃါဟံၣ်န့ၣ် ကွၢ်ထီၣ်လၢ အဝဲဖါတံၢ်ဖးမ့ၢ်သူမဲာ်တဲဝဲဒၣ်ဒ်နၤ ပၢ်ဧၢ, မ့ၢ်ကၢ်န့ၣ်န့ၣ် နမ့ၢ်တအဲၣ်ဒိးလဲၤအိၣ်လၢ အဝဲပှၤကညီကျါဘၣ်န့ၣ် ယအဲၣ်ဒိးယကလဲၤဟးနီၤ, ယၤန့ၣ်ဒီးဖိသၣ်ခွါလိၣ်ဘိဖိထီၣ်ကီလံအဃိန့ၣ်ဒီး နဲနအိၣ်ဖဲဒီး အိၣ်နၤဖဲန့ၣ်နီၤ, ယကအဲၣ်ဒိးလဲၤဟး ယကလဲၤဟးလိာ်ကွဲနၤ. ဖဲဘျီန့ၣ်နီၤ ဘၣ်ဃးလၢဖါတံၢ်ဖးမ့ၢ်သူဒုးတဲဒီး ဒီးဖိခွါနမ့ၢ်အဲၣ်ဒိးလဲၤဒီးလဲၤဟးသ့လီၤ ဘၣ်နီတမံၤဘၣ်နၤလဲၤ. မုၢ်ဃါဟံၣ်န့ၣ်လဲၤလီၤနၤ. မုၢ်ဃါဟံၣ်န့ၣ်လဲၤလၢကျဲဘျီန့ၣ်, လဲၤလဲၤလဲၤလၢကျဲဘျီန့ၣ် တဲဝဲဒၣ်ချၢၣ်ဖးဒိၣ်လၢကျဲတထူၣ်နၤဧၢ, ချၢၣ်တထူၣ်န့ၣ်ဒုးတပြဲချၢၣ်ဘၣ်နၤ. ဖဲဘျီန့ၣ်နီၤ မုၢ်ဃါဟံၣ်န့ၣ်လဲၤတုၤဝဲဒၣ်လၢချၢၣ်တထူၣ်န့ၣ်ခီၣ်ထံးဘျီန့ၣ် တၢ်ကလုၢ်သီၣ်ထီၣ်ဒ်အံၤနၤဧၢ တဲဝဲဒၣ်, လံၤခွါဧၢ, ဟးန့ၣ် ပလီၢ်နသးအီၤ ကတဲာ်ကတီၤနသး, လံၤခွါဧၢ, ဟးအီၤ ပလီၢ်နသး ကတဲာ်ကတီၤနသး တဲဝဲ. ပှၤ ဘၣ်ဃးလၢမုၢ်ဃါဟံၣ်ကနၣ်တၢ်တခါဒီး မတၤတဲဒၣ်လဲၣ်, တၢ်တဲလၢလံၤခွါဧၢ, ဟးန့ၣ် ပလီၢ်နသး ကတဲာ်ကတီၤနသး. ကန့ၣ်ဘျီဒီး ပှၤ မုၢ်ဃါဟံၣ်န့ၣ် စံးဆၢဝဲဒၣ်လၢအသးပူၤန့ၣ် တဲဝဲဒၣ်, တဘၣ်နီတမံၤဘၣ် ဖုနၤ, အဲလဲၣ် လၢအသးပူၤန့ၣ် မုၢ်ဃါဟံၣ်န့ၣ် တဲဆၢဝဲဒၣ်လၢ ဒ်သိးလၢတတဲလၢထးခိၣ်ဘၣ်နၤ လၢအသးပူၤန့ၣ် စံးဆၢဝဲဒၣ်ဒ်အံၤနၤ, တဘၣ်နီတမံၤဘၣ်ဖု, မၤလၢအဂ့ၤကတၢၢ်လီၤနၤ. ဖဲဘျီနီၤ မုၢ်ဃါဟံၣ်န့ၣ်လဲၤလီၤနၤ, တဲဝဲလဲၤတုၤလၢသဝီဘျီန့ၣ်ဒီး ပှၤ တုၤမ့ၢ်လဲၤတုၤဖဲသဝီတဖျၢၣ်န့ၣ်အပူၤဘျီန့ၣ် ဘၣ်ဃးလၢတဲဝဲဒၣ်ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်နီၤ, ဟဲလီၤညါဒီဒူၣ်ဒီထၢ ဟးမၤအၢမၤသီ ဟးမၤသံမၤဝီ ဟးတီၢ်ပှၤဒူပှၤသဝီ ဟးတီၢ်ပှၤဖိပှၤလံၤ, ဟးမၤသံမၤဝီတၢ်ကါရၢ်နၤ ဘၣ်ဃးလၢကစီၤပၤပျဲၢ်ဒူၣ်န့ၣ်ဒုး, ပှၤမုၢ်ဃါဟံၣ်ကွၢ်ကၠူၣ်တၢ်လၢတၢ်ကဆိးန့ၣ် အ့ၣ်အ့ၣ်ဒီးမတၤတဒူၣ်လီၤနၤ ဒီးကျိဒီးဝၣ်ဒီးဃဲဒီးဘီဒီးချံၣ်ဒီးနး ဟးမၤနၢၤမၤသီ ဟးမၤအၢမၤသီထံဖိကီၢ်ဖိရၤလံ တၢ်အံၤဒုး, ပှၤစးထီၣ်ဖဲလီၤနီၤ မုၢ်ဃါဟံၣ်န့ၣ် ဆိကမိၣ်တၢ်တဝီယါဒုးတပ့ၢ်ဘၣ်နၤ, ဟဲထံၣ်ဘၣ်တၢ်လၢညါ ဟဲလၢညါဒီး တိကီၢ်ဒီးပှၤကညီဒီး ပှၤသူၣ်က့သးပှၢ်မ့ၢ်ဂ့ၤ ပှၤဖိဒံဖိသၣ်မ့ၢ်ဂ့ၤဒီး ပှၤရ့ ပှၤလၢအရဲၣ်ဘၣ်လီၤသးဒီးယၤသ့ၣ်တဖၣ်ဒီး မုာ်ဒီးယၤပြးပြးဒီး သဝီတဖျၢၣ်ဒီး အါတက့ၢ်လၢပှၤမုာ်ပှၤခုၣ်လဲၣ်လဲၣ်ဒီး ဒီးမတၤတဒူၣ်ဂ့ၤလီၤ ဟဲလီၤဒီးဃဲဒီးဘီဒီးနးဒီးဖီဒီးချံၣ်ဒီးကွၢ်, ဟဲလီၤမၤနၢၤမၤဃၣ်မၤသံမၤဝီဝဲသ့ ပှၤထံဖိကီၢ်ဖိကမျၢၢ်ကဒုးမၤပ့ၢ်ဝဲလဲၣ်နၤ. ဖဲလီၤန့ၣ် မုၢ်ဃါဟံၣ်နီၤ တုၤမ့ၢ်လၢသ့ၣ်နီၣ်ထီၣ်ဘၣ်ဝဲတဲဝဲ, ပှၤဟဲလၢကျဲဖဲချၢၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ် ချၢၣ်ဖးဒိၣ်တဲအီၤလံၤခွါဧၢ, လဲၤန့ၣ်ပလီၢ်နသးအီၤ ကွၢ်ခိၣ်ကွၢ်ဃၢၤ, အဝဲနီၣ်ထီၣ်ဘျီန့ၣ်နီၤ လီၤဂာ်လၢတၢ်ဒုးသ့ၣ်ညါအီၤနၤဧၢ ဖဲန့ၣ်န့ၣ်, မုၢ်ဃါဟံၣ်ကွၢ်ကၠူၣ်တၢ် ကွၢ်ကၠူၣ်ကွၢ်ကၠူၣ်တၢ်ဖဲန့ၣ်တပျၢ်လီၤနီၤ, ပှၤဘၣ်ဃးလၢကစၢ်စီၤပၤပျဲၢ်ဖိပျဲၢ်လံၤရၢၢ်န့ၣ် ဟဲမၤအၢမၤသီမၤသံမၤဝီမၤတီၢ်ဆူးတီၢ်ဆါပှၤထံဖိကီၢ်ဖိပှၤဒူပှၤသဝီဖိဖဲန့ၣ်တဖျၢၣ်န့ၣ်ဝံၤဘျီန့ၣ် က့ၤလီၤနၤ. လၢပှၤက့ၤပူၤဘျီန့ၣ် မုၢ်ဃါဟံၣ်န့ၣ် လဲၤတုၤဝဲဒၣ်လၢပှၤသဝီန့ၣ်, တုၤမ့ၢ်လၢလဲၤတုၤလၢသဝီဘျီန့ၣ်နီၤ လဲၤကွၢ်လီၤအ့ၣ် ဒီးပှၤဒူၣ်ဒီးသံတဂၤတဂၤ, ဒီးတနီၤနီၤဒီးစုတိခီၣ်ကၢ်ဒီးဟီၣ်ကိးပှၤသူတၢ်ဒုးနၤ. ဘၣ်ဃးဝဲလၢမုၢ်ဃါဟံၣ်န့ၣ်နီၤ အဝဲဒၣ်န့ၣ်န့ၣ် မ့ၢ်ဘၣ်တဲတီတီန့ၣ် ဒ်သိးလၢ တၢ်ဟ့ၣ်သါလီၤနၤ. လီၤဂာ်လၢတဲဝဲဒၣ်အိၣ်ဒီးအတၢ်သ့တၢ်ဘၣ်တၢ်စိတၢ်ကမီၤအိၣ်က့ၤ လၢကျီလၢကျါန့ၣ် တစဲးတမှဲန့ၣ်, မုၢ်ဃါဟံၣ်န့ၣ် လဲၤဖီၣ်လီၤဝဲဒၣ်ဘၣ်ဃးလၢပှၤသွံၣ်ယွၤပရူၤရူၤန့ၣ် တဲဝဲဒၣ်, မုၢ်ဃါဟံၣ်လဲၤဖီၣ်လီၤဒီးတထံၣ်ဃီန့ၣ် တဲဝဲဒၣ်ပှၤသွံၣ်တရၢၢ်န့ၣ် တၢၤဝဲဒၣ်ပြးပြးလီၤနၤ. ဘၣ်ဃးဝဲဒၣ်လၢ ပှၤကညီသ့ၣ်တဖၣ်လၢအစုကၢ်ခီၣ်ကၢ်န့ၣ်နီၤ မုၢ်ဃါဟံၣ်လဲၤဖီၣ်လီၤဒၣ်န့ၣ် တဲဝဲဒၣ် ပှၤစုကၢ်ခီၣ်ကၢ်တရၢၢ်န့ၣ် ဟဲက့ၤလိၤထီၣ်ဟဲက့ၤဘၣ်ဂီၢ်ထီၣ်က့ၤလၢာ်လီၤဖဲန့ၣ်. ဝ့ၢ်စးထီၣ်ဖဲန့ၣ် ပှၤထံဖိကီၢ်ဖိဘၣ်ဃးလၢသဝီတဖျၢၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဒုးကၠီၣ်ထံဝဲဒၣ်လၢမုၢ်ဃါဟံၣ်တဂၤအံၤလီၤနၤ. ဒီးပှၤထံၣ်ဘၣ်တဘျီလီၤနၤ ပှၤဒွးဒီး ဖါတံၢ်ဖးမ့ၢ်သူဖိခွါဒီး ကဘၣ်မ့ၢ်တၢ်ဂၤအံၤနၤဧၢ, ဒီးကဘၣ်မ့ၢ်ကအံၤ, ပှၤကညီဒ်န့ၣ် ကဘၣ်မ့ၢ်ကအံၤနၤဧၢ, ပှၤရၤဒုးပှၤသ့တၢ်လဲၣ်နၤ. ပှၤတဲဝဲဒၣ်ဖဲန့ၣ်ဘျီန့ၣ်နီၤ တဝီသးပှၢ်အိၣ်တဂၤနၤ ဟဲလီၤဝဲဒၣ်ဆူ တဲဝဲဒၣ်မုၢ်ဃါဟံၣ်အိၣ်န့ၣ် တဲဝဲဒၣ်ဒ်နၤ, ပှၤတၢ်လံၤဖိ နၤရၤဒုး နကျၢနခီတၢ်လဲၣ်နၤ, ဘၣ်ဃးလၢတၢ်အူတၢ်ပီမ့ၢ်နကျၢယၤနၤ, ဘၣ်ဃးလၢမုၢ်ဃါဟံၣ်န့ၣ် ကွၢ်ထီၣ်ဝဲဒၣ်ဘၣ်ဃးလၢတဝီသးပှၢ်မ့ၢ်တဲဝဲဒၣ်ဖုဧၢ, တၢ်အူဧါ တၢ်ပီဧါ တၢ်လၢမတၤလဲၣ်န့ၣ် တသ့ၣ်ညါဘၣ်, တၢ်အူတၢ်ပီတအိၣ်ဒီးယၤဘၣ်, တၢ်ကလူၤတၢ်ကလၤတၢ်ဂ့ၤတၢ်ဝါဒ်သိးမတၤလဲၣ်န့ၣ် တသ့ၣ်ညါဘၣ်နၤ. ဘၣ်ဃးလၢယၤဒုး ယတသ့ၣ်ညါဘၣ်, ဒီးယဟဲဒီးယကွၢ်ဒီးယသူၣ်ကညီၤသးကညီၤဒီး ယမၤစၢၤလီၤနၤ. ပှၢ်တဝီသးပှၢ်န့ၣ် ကးထံၣ်အီၤဒၣ်လဲာ်လၢတၢ်စိတၢ်ကမီၤနၤဧၢ, ကး ကးထံၣ်ဝဲဒၣ်ရဲၣ်လီၤနီၤ. ဘၣ်ဃးလၢတဝီသးပှၢ်ထံၣ်လီၤဒၣ်ရဲၣ်လၢမုၢ်ဃါဟ့ၣ်မၤစၢၤဝဲဒၣ် ပှၤစုတိၤခီၣ်ကါယါန့ၣ်ဘျီန့ၣ်နီၤ. ပှၢ်တဝီသးပှၢ်ဒုးကၠီၣ်ထံဝဲဒၣ်မုၢ်ဃါဟ့ၣ်န့ၣ် ကယီကယီနာ်က့န့ၣ်နီၤ တကးထီဝဲအါလၢၤဘၣ်. မုၢ်ဃါဟ့ၣ်န့ၣ် တမ့ၢ်လၢဟဲမၤစၢၤဘၣ်ပှၤထံဖိကီၢ်ဖိ ပှၤသဝီတဖျၢၣ်န့ၣ်ဝံၤဘျီန့ၣ်နီၤ အဝဲဒၣ်န့ၣ်ဒုး ဒွးဒုးဘၣ်က့ၤလီၤ မုၢ်ကဟါလီၤဒီး ပှၢ်ပှၤတဲအီၤဒီး ဖိဒိၣ်ခွါဧၢ မံတ့ၢ်ဖဲမီၢ်နၤ မုၢ်ကဟါလီၤဒီး နက့ၤကတုၤလၢၤနၤ က့ၤတုၤတဲဝဲ ဘၣ်နီတမံၤဘၣ်. ပက့ၤလီၤတၢ် ပက့ၤစံၣ်လဲၣ်တဲဝဲ က့ၤတုၤလီၤနၤ. ဘၣ်ဃးဘၣ် တၢ်လၢမုၢ်ဃါဟ့ၣ်န့ၣ်နီၤ ဟဲက့ၤဃီၤဒၣ်ရဲၣ်န့ၣ် အဝဲဒၣ်န့ၣ်န့ၣ် သုးဟီၣ်ခိၣ်ဒၣ်ရဲၣ်လီၤ. တဲဝဲဒၣ်န့ၣ် တၢ်သ့တၢ်ဘၣ်အိၣ်ဒီးကလဲၣ်န့ၣ်နီၤ မ့ၢ်မတၤတဂၤမးတသ့ၣ်ညါဘၣ် တဲဝဲဒၣ်. ဘၣ်ဃးလၢမုၢ်ဃါဟ့ၣ်န့ၣ် လၢအိၣ်ဖျဲၣ်လီၤန့ၢ်ပၢ်ဃုလီၤ တၢ်ရဲၣ်န့ၣ် မုၢ်ဃါဟ့ၣ်န့ၣ် သုးဝဲဒၣ်ဟီၣ်ခိၣ်န့ၣ်နီၤ ပှၤကစၢၢ်တလူၢ်န့ၣ်နီၤ ကဘၣ်သုးဝဲဒၣ်ဟီၣ်ခိၣ်ဒ်လဲၣ်န့ၣ် သုးဝဲပြးပြးဒၣ်ရဲၣ်န့ၣ် က့ၤတုၤလၢအပၢ်အိၣ်န့ၣ် မုၢ်တဟါဒံးဘၣ်. တၢ်ကွၢ်ထီၣ်ပၢ်မဲာ်ဒီး ပၢ်ဧၢနၤ အါလၢဟဲက့ၤတုၤလံ တၢ်ဝဲဒုး ဟဲက့ၤတုၤလံနၤ. ပှၢ်တုၤမ့ၢ်လၢတဲဝဲမုၢ်ဃါဟ့ၣ်ဟဲက့ၤတုၤလၢအဝဲအပၢ်ဖါတံၢ်ဖါမ့ၤသူဘျီန့ၣ် ဖါတံၢ်ဖါမ့ၤသူန့ၣ် ဖီန့ၢ်အဖိခွါမ့ၤမးတမံၤဒံး ဒွးဒၣ် ပှၤတဂၤဒုးလဲၤညါလၢသဝီပူၤဒုး ဒီကၢ်ညါဟဲက့ၤကတုၤဒုးတတုၤဒံးဘၣ် တၢ်နံၤညါဒုးဒွးဒ်န့ၣ် ဟဲက့ၤဝဲတတုၤဒံးဘၣ်. ဒီးဖဲန့ၣ်ဘျီဒီး ဖါတံၢ်ဖါမ့ၤသူန့ၣ်ဒုး ကွၢ်ဒီးအဖိခွါဒီး ဟဲက့ၤတုၤညီနီၢ်ကီၢ်ဒီး တဲဖိခွါဧၢ ဒီးနဟဲက့ၤဆိရလဲၣ်နၤ ဟဲက့ၤတုၤဆိကီးလဲၣ်နၤ နနၢ်လိၤကီးလဲၣ်နၤ. မုၢ်ဃါဟ့ၣ်ကွၢ်ထီၣ်ပၢ် အဝဲဖါတံၢ်ဖါမ့ၤသူမဲာ်တဲဝဲဒၣ်န့ၣ်နၤ ဘၣ်နီတမံၤဘၣ် တၢ်ဟးကဒီး ဘၣ်ဟဲက့ၤကီးမ့ၢ်ဆိကဲနၤ ဟဲက့ၤလၢမုၢ်ခံးဒၣ်ဟးထံၣ်ကျဲလၢၤဘၣ်နၤဝဲဒုး ဒီးဒီဖိပၢ်ခံဂၤန့ၣ် အီၣ်သကိးသကိးလီၤ ဖီတ့ၢ်အီၣ်ဝံၤဘျီန့ၣ် ပှၢ်ဘၣ်ဃးလၢမုၢ်ဃါဟ့ၣ်န့ၣ်ဒုးသးတမုာ်ဘၣ်နၤ ပှၢ်တၢ်ကိးတၢ်မံတန့ၢ်ဘၣ်နၤ တၢ်ကိးညီဖှါဖှါနၤ. ဖဲလီၤန့ၣ် ဖါတံၢ်ဖါမ့ၤသူဒွးလံနၤ ယဖိခွါတဂၤဒုး ပှၤတဂၤဒုး ကဘၣ်တိၢ်ကီၢ်တၢ်မံၤမံၤ ဟဲက့ၤတၢ်မၤသးကနီၢ်ခဲနီၢ်ခီၣ်မံတန့ၢ်ဃိ ဃၣ်လံလူသးကဒုး ကဘၣ်တိၢ်ကီၢ်တၢ်မံၤမံၤနၤဧၢ. ဖါတံၢ်ဖါမ့ၤသူန့ၣ် လဲၤဃီၤဆူ တဲဝဲဒၣ်ဖိခွါမုၢ်ဃါဟ့ၣ်အိၣ်န့ၣ် လဲၤဃီၤဆူမုၢ်ဃါဟ့ၣ်အိၣ်ဘျီန့ၣ် တဲဝဲဒၣ်ဒ်နၤ ကိးဝဲလၢဖိခွါလီၤနၤ ဖိခွါ တဲဒီးနဘၣ်မနုၤလဲၣ် နဟဲက့ၤတၢ်နံၤညါဒီး နဟဲက့ၤကိးပသ့ဖှါဖှါကအခါ ပၢ်ဧၢ တဲညီနၤတီတီလီၤနၤ မဟါကန့ၣ် လဲၤတိၢ်ကီၢ်ပသ့မတၤတဒူၣ်လံနၤ အိၣ်ဒီးဃဲ အိၣ်ဒီးဘီ အိၣ်ဒီးချံ အိၣ်ဒီးကွါ အိၣ်ဒီးမတၤဒီဖှဲးနၤ ဟဲလီၤမၤဒၢၣ်မၤလီၤ ဟဲကျီသံကျီတိၢ် ဟဲကျီကၢ် မၤဒၢၣ်မၤလီၤပသ့ ပှၤသဝီဖိဖဲန့ၣ်န့ၣ် ဒီဖှဲးနၤဧၢ ဟဲပၠးဒီးကသ့ၣ် ဟဲပၠးဒီးကဆီန့ၣ် ဒီဒူၣ်န့ၣ်တဝဲ မ့ၢ်မတၤတဖှဲးလဲၣ် တသ့ၣ်ညါဘၣ်ပၢ်ဧၢနၤ ဒီးယကွၢ်ကၠူၣ်ကွၢ်ကၠူၣ်တုၤလၢအဝဲသ့ၣ်က့ၤတလၢလီၤဒီး ယလဲၤလီၤဝဲဒၣ်လၢသဝီပူၤန့ၣ် ဒီးယလဲၤလီၤဒီးယမၤစၢၤဘၣ်ဃီပှၤကညီဖဲန့ၣ် ယဲၢ်ဂၤဃုဂၤနွံဂၤဃိးဂၤ 10 ဝဲသ့နၤ လၢအစုကၢ်ခီၣ်ကးစုတိၢ်ခးဝ့ၤထီၣ်န့ၣ် ယမၤစၢၤဘၣ်တဘျုးဂၤညါ ဒီးပှၤနၤနီၤ ဖဲန့ၣ်န့ၣ် ဘၣ်ဃးဝဲလၢဖါတံၢ်ဖါမ့ၤသူန့ၣ် ဆိကမိၣ်ထီၣ်လံနၤ ပှၤဟဲယါန့ၣ်ဒုး ပှၤအါတက့ၢ်လၢညါကပှၤမ့ၢ်ဟဲယါန့ၣ်န့ၣ် အါတက့ၢ်လၢကစၢ်စီၤပၤပှၤနၤဧၢနီၤ တကးဒံးဘၣ်န့ၣ် ကစၢ်စီၤပၤနၢ်ကါဟီဒၣ်အံၤ ပှၤဖါမ့ၤသူန့ၣ် ဆိဖါတံၢ်ဖါမ့ၤသူန့ၣ် ကွၢ်လီၤဝဲဒၣ်ဘၣ်ဃးလၢအဖိခွါမုၢ်ဃါဟ့ၣ်န့ၣ် တဲဝဲဒၣ်ဒ်နၤ ခဲမုၢ်ဆ့ၣ်မး မ့ၢ်ကန့ၣ်န့ၣ် ခဲမုၢ်ဆ့ၣ်န့ၣ် ပကလဲၤဝဲဒၣ်ဆူသဝီပူၤနၤ ပကလဲၤဆူသဝီပူၤဒီး ပကသံကွၢ်ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလီၤနၤ ဒီးတုၤမ့ၢ်လၢတဲဝဲဒၣ် ဖါတံၢ်ဖါမ့ၤသူဒီးမုၢ်ဃါဟ့ၣ်ဒီဖိပၢ်ခံဂၤန့ၣ် ပာ်လီၤသးလၢဒီဖိပၢ်ခံဂၤန့ၣ်ဘျီန့ၣ် လဲၤဝဲဒၣ်လီၤ မုၢ်ဆ့ၣ်ထီၣ်န့ၣ် လဲၤဆူသဝီဘျီန့ၣ်နီၤ တုၤမ့ၢ်လၢလဲၤတုၤလၢသဝီဘျီန့ၣ် သဝီဖိသ့ၣ်တဖၣ်န့ၣ်တဲဒ်နၤ ပှၤကစၢ်စီၤပၤလၢညါရၤဒီးသူၣ်ဂ့ၤသးဝါနၤဧၢ ခဲခဲတဂၤဒုးသူၣ်အၢသးခံးဒိၣ်မး ဒီးမၤသံမၤဝီဟဲမၤသံအပျဲၢ်သ့ၣ်တဖၣ်န့ၣ် ဟဲမၤသံမၤဝီဟဲဃ့တၢ် ဟဲဃ့အီၣ်ဃ့အီတၢ်မ့ၢ်န့ၢ်ဘၣ်ဘျီန့ၣ် မၤသံမၤဝီတၢ် တီတပျၢၤတီတပျီၤထူတံၢ်ယီၢ်တံၢ်ပှၤထံဖိကီၢ်ဖိတဘၢဘၢနၤ ပှၤတူၢ်တန့ၢ်လၢၤဘၣ် ဘျီညါဒုး ဘၣ်ဃးလၢဖါတံၢ်ဖါမ့ၤသူန့ၣ် ဆိကမိၣ်နၤ ကစၢ်စီၤပၤလၢညါကရၤန့ၣ်နီၤ အဖိခွါအိၣ်တဂၤမ့ၢ်ယၤ ပှၤတဲ ဖါတံၢ်ဖါမ့ၤသူန့ၣ်သံကွၢ်ဘၣ်ဃးလၢ ပှၤသူၣ်က့သးပှၢ်သ့ၣ်တဖၣ်န့ၣ်လီၤ. ပှၤသူၣ်က့သးပှၢ်သ့ၣ်တဖၣ်န့ၣ် တဲဝဲဒၣ်မ့ၢ်ဝဲသ့ ဘၣ်ဃးလၢကစၢ်စီၤပၤန့ၣ် ကစၢ်စီၤပၤလၢအသံတၢ်န့ၣ် အဖိခွါအိၣ်တဂၤနၤ အဖိခွါန့ၣ်လဲၤက့ၤဖဲလဲၣ်ဖဲလဲၣ်န့ၣ် ပှၤတထံၣ်ပှၤတသ့ၣ်ညါလၢၤဘၣ် တဘျီညါန့ၣ် ပှၤဖါတံၢ်ဖါမ့ၤသူဆိကမိၣ်လၢအသးပူၤဒီး ကဘၣ်မ့ၢ်ပှၤဖးလီၤသ့ တၢ်အံၤဒုး ကဘၣ်မ့ၢ်မုၢ်ဃါဟ့ၣ်လီၤသ့ တၢ်အံၤဒုး ဒီးဖဲန့ၣ်ဘျီန့ၣ်နီၤ ဖါတံၢ်ဖါမ့ၤသူန့ၣ် တသံကွၢ်သံဒိးတၢ်နီတမံၤလၢၤဘၣ်. ဒီးပှၤထံဖိပှၤဒူဖိသဝီဖိသ့ၣ်တဖၣ်န့ၣ် တုၤမ့ၢ်လၢထံၣ်ဒီးမုၢ်ဃါဟ့ၣ်န့ၣ် ပှၤတဲအီၤ ဖိဒိၣ်ခွါဧၢ ဟဲထီၣ်လၢဟံၣ်ပူၤ ဟဲထီၣ်လၢဟံၣ်ပူၤ ဟဲအီၣ်ဟဲအီနၤ ပှၤတၢ်နၤဒီး ဖါတံၢ်ဖါမ့ၤသူဒီးမုၢ်ဃါဟ့ၣ်ခံဂၤနာ်က့ ဒီဖိပၢ်ခံဂၤနီၤ ပှၤအီၣ်ကးကးအံၤလီၤနၤ ဖဲသဝီတဖျၢၣ်န့ၣ်ပူၤဒုးန့ၣ် မ့ၢ်ဘၣ်တဲန့ၣ်နီၤ အဝဲသ့ၣ်တဖၣ်န့ၣ်ဒုးအီၣ်သကိးအီသကိး ပိၢ်သကိးတဲသကိးနံၤဝဲပျီကဒီးပှီၤပှီၤ တုၤလၢမုၢ်ဆ့ၣ်ထီၣ်ဘျီန့ၣ်နီၤ ဖါတံၢ်ဖါမ့ၤသူဒီးအဝဲ မုၢ်ဃါဟ့ၣ်န့ၣ် ဟဲက့ၤလီၤတဲဝဲ ဟဲက့ၤဆူအဝဲသ့ၣ်အိၣ်တၢ်လီၢ်တၢ်ကျဲဘျီန့ၣ်နီၤ ဘၣ်ဃးလၢဖါတံၢ်ဖါမ့ၤသူန့ၣ်ဒုး ဟဲက့ၤလၢကျဲတၢ်တဘျီန့ၣ် ကွၢ်လီၤဝဲဒၣ်ဘၣ်ဃးလၢမုၢ်ဃါဟ့ၣ်န့ၣ် တဲဝဲဒၣ်ဖိခွါဧၢနီၤ, အဝဲတချုးလၢ ပၢ်ကဟးဒံးဆူတၢ်လီၢ်ဂၤဘၣ်န့ၣ်နီၤ, ပၢ်အဲၣ်ဒိးတဲနၤတၢ်တမံၤနီၤ, ဒီးနအဲၣ်ဒိးပိာ်ပၢ်ခံဧါ, နအဲၣ်ဒိးပိာ်ပၢ်ခံဘၣ်နီၤ. မုၢ်ဃါဟ့ၣ်န့ၣ်နီၤ, ပှၢ်အဝဲဒၣ်န့ၣ်ဒုးန့ၣ် ကွၢ်ထီၣ်ဝဲဒၣ်အဝဲဖါတံၢ်ဖါမ့ၤသူမဲာ်တဲဝဲဒၣ် ပၢ်ဧၢ နကလဲၤပလဲၤပအိၣ်ဒီဖိပၢ်ခံဂၤလီၤဒီး နမ့ၢ်ဟးဒီးပဟးပိာ်ဝဲနခံန့ၣ် နကမၢပအိၣ်ဖဲတဂၤမ့ၢ်ပကအိၣ်မၤမတၤလဲၣ်နီၤ. မ့ၢ်ကန့ၣ်ဒုးဖိခွါဧၢ နမ့ၢ်အဲၣ်ဒိးပိာ်ပၢ်ခံဒီးပကဟးလီၤတဲဝဲ, ဒီးတၢ်တယံာ်လၢၤဘၣ်အဃိန့ၣ်ဒုး ဒီးပအိၣ်တၢ်လီၢ်တၢ်ကျဲတတီၤနၤဒုး မ့ၢ်နၤကါလၢတပူၤဖျဲးလၢၤဘၣ်, အဃိန့ၣ်ဒီးပကဟးလီၤနီၤ. ဖဲနီၤ ဖါတံၢ်ဖါမ့ၤသူန့ၣ် ဝံထီၣ်ဝဲဒၣ်ဒီးလီၢ်အကျဲ ဝံထီၣ်ဒီးဃဲၤဒီးအဘီလီၤန့ၣ်, ကွဲထီၣ်ဒီးအဘၣ်ဃးလၢမုၢ်ဃါဟ့ၣ်န့ၣ်ဘျီန့ၣ် လဲၤလီၤနီၤ. ဆဲးလဲၤဆူပှၢ်ဖးယီၤပူၤလီၤတဘျီညါ, တမ့ၢ်လၢလဲၤဘူးဘူးလဲၤတံၤတံၤဝဲဒၣ်ဆူပှၤသဝီအိၣ်ပာ်လၢၤဘၣ်, ဆဲးလဲၤဆူပှၢ်ဖးယီၤပှၢ်လၢအယီၤထီၣ်ယီၤထီၣ်တၢ်လီၢ်တၢ်ကျဲလီၤနီၤ. တုၤမ့ၢ်လၢမုၢ်ဃါဟ့ၣ်ဒီးဖါတံၢ်ဖါမ့ၤသူန့ၣ် ပိာ်ထီၣ်လိာ်သးခံယံာ်ထီၣ်ယံာ်ထီၣ်လဲၤတုၤလၢပှၢ်ယီၤထီၣ်ယီၤထီၣ်ယီၤထီၣ်ဘျီန့ၣ်နီၤ, ဖါတံၢ်ဖါမ့ၤသူဒွးဒုးတၢ်တဘျီညါဒုး မုၢ်ဃါဟ့ၣ်န့ၣ်မ့ၢ်က့ၤဆူသဝီပူၤနာ်က့ဒုး က့ၤဝဲတပ့ၢ်လၢၤဘၣ်လဲၣ် တၢ်တဘျီညါဒုး, လဲၤဖဲလဲၣ်လဲၤနာ်က့ဒုး လဲၤဝဲတမုာ်လၢၤဘၣ်, ဆိကမိၣ်တၢ်ယံၤတၢ်စၢဒုး လဲၤဝဲတပ့ၢ်တပီလၢၤဘၣ်လဲၣ် တၢ်အံၤဒုး တုၤမ့ၢ်လၢဖါတံၢ်ဖါမ့ၤသူနီၤ ဒွးတၢ်လီၢ်တၢ်ကျဲတီၤဒုးယံာ်လံနီၤ. နာ်က့န့ၣ်နီၤ ဘၣ်ဃးဝဲဒၣ်လၢမုၢ်ဃါဟ့ၣ်န့ၣ်ဒုး ဘၣ်ဃးလၢဖါတံၢ်ဖါမ့ၤသူအိၣ်ဖးယံၤဖးယံၤနာ်က့နီၤ မုၢ်ဃါဟ့ၣ်န့ၣ် တပာ်နီတမံၤဘၣ်လၢအဂီၢ်န့ၣ်, မုၢ်ဃါဟ့ၣ်န့ၣ်နီၤ အဝဲဒၣ်န့ၣ်ဒုး တဲဝဲဒၣ်ပၢ်န့ၣ် တဲဝဲဒၣ် ပၢ်ဧၢ ကလဲၤဟးဆူသဝီပူၤန့ၣ်နီၤ, လဲၤဒီးအဝဲသုးဟီၣ်ခိၣ်သ့ဒီးတၢ်လၢမုၢ်ဃါဟ့ၣ်န့ၣ် သုးဝဲဒၣ်ဟီၣ်ခိၣ်န့ၣ်ပြဲကနၤန့ၣ် တုၤလၢပှၤသဝီကပၤန့ၣ် ဖုနီၤ ပှၤန့ၣ်န့ၣ် ဖးသ့ဖးဘၣ်ညါ ဘၣ်ဃးလၢမုၢ်ဃါဟ့ၣ်န့ၣ်ဒုး ကမ့ၢ်လၢမုၢ်ဃါဟ့ၣ်နီၢ်ကီၢ်ကီၢ်လီၤဒၣ်ဝဲန့ၣ်ဒုး တၢ်သ့တၢ်ဘၣ်ထီၣ်န့ၣ်ဒုး, ဒီးလဲၤတုၤလၢသဝီပူၤန့ၣ် ဒီးမုၢ်ကဟါလဲၣ် ပှၤတဲလၢမုၢ်ကဟါန့ၣ် အဝဲကဟဲက့ၤန့ၣ်နီၤ, ပှၤတဲလံ ဖိဒိၣ်ခွါဧၢ နက့ၤတတုၤလၢၤဘၣ်နာ်က့န့ၣ် တုၤတဝဲ ဘၣ်ကိၢ်ဘၣ်ဂီၤတဂ့ၤလၢယဂီၢ်န့ၣ် ဟဲက့ၤတဒၣ်မုၢ်လီၤယဲၢ်ဘီလံ ဂုာ်သုးဒီးဟီၣ်ခိၣ်ဖဲန့ၣ် ဖရဲကနၤန့ၣ် ဟဲက့ၤတုၤဒီးဝဲဒၣ်လၢအဝဲ အအိၣ်တၢ်လီၢ်လၢအဝဲဖါတံၢ်ဖါမ့ၤသူလဲၤတ့ထီၣ်တၢ်လီၢ်လၢအယံၤလၢပှၢ်လၢအယံၤတီၤန့ၣ်လီၤနီၤ. ပှၢ်ဘၣ်ဃးလၢဖါတံၢ်ဖါမ့ၤသူဒုး ဒွးဒုးပှၤတဂၤဒုး တၢ်ကီလံနီၤ ဟးအိၣ်ဖးယံၤဖးစၢၤနၤဒီး လဲၤတုၤဟဲက့ၤတုၤလီၤနီၤပှၤတဂၤ အဃိန့ၣ်နီၤ ဖါတံၢ်ဖါမ့ၤသူန့ၣ် ဘၣ်တနံၤနီၤ ကွၢ်ဟုၣ်ဝဲဒၣ်ဘၣ်ဃးလၢအဖိခွါမုၢ်ဃါဟ့ၣ်န့ၣ် ကွၢ်ဟုၣ်ဝဲဒၣ်ဘၣ်ဃးလၢမုၢ်ဃါဟ့ၣ်န့ၣ်, ပှၢ်ဘၣ်တနံၤန့ၣ် မုၢ်ဃါဟ့ၣ်နၤတပာ်သူၣ်ပာ်သးအံၤဘၣ်နီၤ, ဒီးတၢ်လဲၤနီၤ ဘၣ်ဃးလၢတဲဝဲဒၣ်ကလဲၤဟးဆူသဝီဘျီန့ၣ်နီၤ မုၢ်ဃါဟ့ၣ်န့ၣ် လဲၤသုးဟီၣ်ခိၣ်နၤဧၢ တဲဝဲဒၣ်, လၢဂုၤဟီၣ်ခိၣ်ရူၤကဒါဒဲးန့ၣ်နီၤ, ပှၢ်ဖါတံၢ်ဖါမ့ၤသူဒုးကွၢ်န့ၣ် အၢဒီးတၢ်ဖိသၣ်ရၤ လၢ်လံနီၤ တၢ်ဖိသၣ်ရၤဖျဲးရၤလံနီၤ, သုးပသ့ဟီၣ်ခိၣ်ဒီးအရူၤနၤဒီးကဒၢပ့ၤလီၤမၢ်ဆွ့ဒီး ဖါတံၢ်ဖါမ့ၤသူဒုးလၢအသးပူၤဒုး တၢ်သူၣ်မုာ်သးမုာ် တၢ်သူၣ်ခုသးခု တၢ်ထံၣ်ဘၣ်ဝဲဒၣ်လၢတၢ်စိတၢ်ကမီၤန့ၣ် ထံၣ်ဘၣ်ဝဲဒၣ်လၢဘၣ်ဃးလၢမုၢ်ဃါဟ့ၣ်အိၣ်ဘျီန့ၣ်နီၤ, ဖါတံၢ်ဖါမ့ၤသူဒုးတဘျီညါဒုး ဒွးဒုးတပျံၤတခဲလၢၤတၢ်နီတမံၤလၢၤဘၣ်နီၤ တဘျီညါဒုး ပှၢ်တုၤမ့ၢ်လၢဟါလီၤခီနီၤ, အဝဲဒုးဖီၣ်ဃာ်န့ၢ်ဝဲဒၣ်အဖိခွါမ့ၤဘၣ်ဃးလၢ မ့ၤသ့ၣ်တၢ်အီၣ်တၢ်အီဝံၣ်ဝံၣ်ဆၢဆၢဘျီန့ၣ်နီၤ, မုၢ်ဃါဟ့ၣ်ဟဲက့ၤတုၤန့ၣ်နီၤ လုၢ်ထံလုၢ်နိဝဲလၢအီၣ်မ့ၤဒီးအဝဲဒၣ်အပၢ်န့ၣ်လီၤနီၤ, မၤတဲလၢအပၢ်လီၤမး, ဘၣ်ဃးလၢဖါတံၢ်ဖါမ့ၤသူကွၢ်လုၢ်ဒိၣ်ထီၣ်က့ၤအီၤလၢဖိသၣ်ခါလံဒီး မ့ၢ်ဧါ ကိးဝဲလၢပၢ်လီၤ. ဖဲဘျီန့ၣ်နီၤ အီၣ်မ့ၤခံဂၤန့ၣ် တဲသကိးတဲသကိး ပှၢ်နီၤ ဖါတံၢ်ဖါမ့ၤသူဒုးကိးနံၤကိးနံၤန့ၣ် တမုာ်ဝဲဒၣ်ဒီးအဖိခွါအဝဲမုၢ်ဃါဟ့ၣ်ယၤနီတနံၤဘၣ်နီၤ စးထီၣ်မ့ၢ်လၢလဲၤထံၣ်ညီဝဲဒၣ်ဘၣ်ဃးလၢမုၢ်ဃါဟ့ၣ်ဂုၤဟီၣ်ခိၣ် သုးဟီၣ်ခိၣ်ယါန့ၣ်ဝံၤတဘျီန့ၣ်နီၤ, ပှၢ်ဖါတံၢ်ဖါမ့ၤသူန့ၣ်ဒုး တဘျီညါန့ၣ်ဒုး တၢ်သူၣ်မုာ်သးမုာ် တၢ်သူၣ်ခုသးခု တၢ်သူၣ်ဒူသးဒူ တၢ်လၢအတူၢ်ဘၣ်ဒ်သိးလၢအအဲၣ်ဒိးပျံၤတၢ်န့ၣ် တပျံၤဝဲလၢၤဘၣ်တဘျီညါန့ၣ်, ပှၢ်တဲဒၣ်ဒီးအဖိခွါဘၣ်ဃးလၢတဲဒၣ်ဒီးမုၢ်ဃါဟ့ၣ်န့ၣ် တဲဝဲဒၣ်ဝဲမုာ်မး ပှၢ်တဲဝဲဒ်လဲၣ်ဒ်လီၢ်ကွၢ်လိာ်သးမဲာ်ခံဂၤန့ၣ် အဲၣ်လိာ်သးကွံလိာ်သးဒိၣ်မး မုၢ်ဃါဟ့ၣ်န့ၣ်ဆိကမိၣ်လၢသးပူၤန့ၣ် ဒီးယပၢ်ဒၣ်တၢ်နံၤညါဒီး မုာ်ယၤဒိၣ်လဲၣ်နီၤ ဖဲဘျီဒီး မုၢ်ဆ့ၣ်ထီၣ်သီနံၤဘျီန့ၣ်နီၤ ဘၣ်ဃးလၢမုၢ်ဃါဟ့ၣ်ဒီးဖါတံၢ်ဖါမ့ၤသူန့ၣ်ဒုး ပိာ်လိာ်သးခံဒီးဝဲဒၣ်ဒ်နီၤ, ပကဖျီလီၤ ဖိခွါဧၢ ပိာ်ပၢ်ခံနီၤ, ပိာ်ခွါလီၤမ့ၢ်ဧါ အဲၣ်လဲၤပိာ်ခွါသု ခံဂၤန့ၣ်ဒုးဒီးမုၢ်ဃါဟ့ၣ်နာ်က့ဒုး ပှၤကညီလၢတမ့ၢ် ပှၤယိယိဖိအံၤ ပှၤပ့ၢ်လံၤက့ၤယ့ၣ်လီၤနီၤ လၢကျီလၢကျါန့ၣ် ပ့ၢ်ယ့ၣ်လီၤ လၢကျီလၢကျါန့ၣ် တၢ်ဖိသၣ်ခွါအံၤဒီး 17လံဒီး ပှၢ်ဒ်သိးကွၢ်မုၣ်ကနီၤဂ့ၤထီၣ်လံတဘျီညါန့ၣ်န့ၣ် ဖျီသွါနီၤ ဖါတံၢ်ဖါမ့ၤသူကွဲထီၣ်ဝဲဒၣ်မုၢ်ဃါဟ့ၣ်န့ၣ် လဲၤဆူ ဘၣ်ဃးလၢပှၤသဝီတမ့ၢ်တဖျၢၣ်လၢၤဘၣ် လဲၤသဝီခံဖျၢၣ်သၢဖျၢၣ်လဲၤလၢကျဲန့ၣ်နီၤ, ပှၢ်လဲၤဘၣ်လၢသဝီတဖျၢၣ်နၤဧၢ လဲၤထံၣ်ပှၤသ့ၣ်သဝီတဖျၢၣ်န့ၣ်ဒုး ပှၤမုၣ်ကနီၤဖိသၣ်ခွါပှၤအိၣ် ဒီဒူၣ်ဒီထၢတၢ်လီၢ်တတီၤဒုး နကွၢ်ဒုး နကွၢ်ဃီလၢန့ၣ်ပှၤကညီ နကွၢ်ဃီလၢန့ၣ်ပှၤကညီ နကွၢ်လၢန့ၣ်မုၣ်ကနီၤ နကွၢ်လၢန့ၣ်ဖိသၣ်ခွါနၤ မုၢ်ဃါဟ့ၣ်တုၤမ့ၢ်လၢလဲၤထံၣ်ထီၣ်ဖဲသဝီတဖျၢၣ်န့ၣ်ဘျီန့ၣ်နီၤ အဝဲဒၣ်န့ၣ်ဒုးတၢ်သူၣ်ခုသးခု တၢ်သူၣ်မုာ်သးမံ ဒ်သိးလၢတၢ်သူၣ်အိၣ်သးအိၣ်ဘၣ်ဘၣ်ဃးလၢ ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ်ဒုး အိၣ်ပှဲၤလၢအသးပူၤပှဲၤထုးလီၤတဘျီညါန့ၣ်, တကၠိဖိန့ၣ် မုၢ်ဃးဟံၣ်န့ၣ် ကွၢ်ထီၣ်ဝဲဒၣ်ပၢ်မဲာ်န့ၣ်ဝဲဒၣ် ပှၤ တၢ်လီၢ်တတီၤအံၤဒုး ပှၤဒူဖိသဝီဖိမုၣ်ကနီၤဖိသၣ်ခွါသ့ၣ်တဖၣ်ဒုးရၤဒိၣ်မးနၤ, ယအဲၣ်ဒိးဟဲအိၣ်မးလၢတၢ်လီၢ်တတီၤအံၤနၤဧၢနၤ, ဖါတံၢ်ဖါမ့ၢ်သူဒုးတဲဝဲဒၣ်အၢ ဒီးဖိခွါဒီး နမ့ၢ်အဲၣ်ဒိးဟဲအိၣ်ဒီးဟဲအိၣ်န့ၣ်လီၤမနုၤလဲၣ်, တဘၣ်လီၤ နဟဲအိၣ်တန့ၢ် ဟဲအိၣ်န့ၣ်လီၤသုနၤ ဘၣ်နီတမံၤဘၣ် နအဲၣ်ဒိးဟဲအိၣ်ဖဲယၤနၤ, ပှၤဘၣ်ဃးလၢမုၢ်ဃးဟံၣ်ဒုးတဲဝဲမ့ၢ်ဘၣ် အဲၣ်ဒိးဟဲအိၣ်ဖဲအံၤနၤပၢ်ဧၢ, ဒီးဖါတံၢ်ဖါမ့ၢ်သူနာ်က့ မ့ၢ်ဘၣ်တဲတတးအဝဲသ့ၣ်ဒၣ် တမ့ၢ်လၢ ကဲကီးတၢ်လုၢ်ဒိၣ်ပှ့ၤဆါဘၣ်ဃးလၢ ဒီးအလီၢ်လၢပှၢ်ပူၤရဲၣ်နာ်က့ တၢ်လုၢ်ဒိၣ်ပှ့ၤဆါတအိၣ်ယဲဒၣ်, အိၣ်လီၤလၢဒ်သိးကူကၤတဘ့ၣ်ခံဘ့ၣ်ယဲန့ၣ် ဒီးကမ့ၢ်ကပၢၤသ့ၣ်မနုၤသ့ၣ်ဒီးကန့ၣ်လီၤနၤ ဒီးဟဲအိၣ်ဝဲဒၣ်ဖဲသဝီဖျၢၣ်န့ၣ်လီၤ. မုၢ်ဃးဟံၣ်ဒီးဝဲဒၣ်ဖါတံၢ်ဖါမ့ၢ်သူန့ၣ် အိၣ်ဝဲဒၣ်ဖဲသဝီဖျၢၣ်န့ၣ်ပူၤဘျီန့ၣ်နီၤ ဘၣ်ဃးလၢသဝီတဖျၢၣ်န့ၣ်နာ်က့ဒုး ပှၤခိၣ်ပှၤနၢ်ဘၣ်ဃးလၢသဝီသူၣ်က့သးပှၢ်မ့ၢ်ဂ့ၤ တူၢ်လိာ်ဝဲဒၣ်ဖါတံၢ်ဖါမ့ၢ်သူမူနီၢ်လီၤနၤ. ပှၤတဲအဲၣ် ဟဲအိၣ်ဟီ ဘၣ်နီတမံၤဘၣ် အိၣ်သ့လီၤ တၢ်လီၢ်လဲၢ်တၢ်ပျီထီ ဟဲတ့ထီၣ်နဟံၣ်နဃီန့ၣ် နအိၣ်သ့လီၤနၤ. တုၤမ့ၢ်လၢတဲဝဲဖါတံၢ်ဖါမ့ၢ်သူလဲၤအိၣ်ဒီးဒီဖိပၢ်ဖဲန့ၣ်ဝံၤဘျီန့ၣ်နီၤ ဘၣ်ဃးလၢသဝီတဖျၢၣ်န့ၣ်အပူၤဒုန့ၣ် မ့ၢ်ဘၣ်တဲန့ၣ်ဒုး မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်ဒုးဒီဒူၣ် အိၣ်ဝဲဒၣ်ဒီးမုၣ်ကနီၤ 30 အခိၣ် ဖိသၣ်ခွါ 30 အခိၣ်တကးဒံးဘၣ်န့ၣ်နီၤ ပှၤသူၣ်က့သးပှၢ်နာ်က့သ့ၣ်န့ၣ် လၢသးပှၢ်သ့ၣ်တဖၣ်အခိၣ်အိၣ်ဝဲဒၣ်လီၤဖဲန့ၣ်န့ၣ် ပှၤသးပှၢ်နာ်က့သ့ၣ်န့ၣ် အိၣ်ဒီးအခိၣ်အနၢ်လီၤနၤ. ဘၣ်ဃးလၢမုၢ်ဃးဟံၣ်ဒုန့ၣ် ကွၢ်လံ တၢ်ဘျီညါဒုး မုာ်ဝဲတၢ်လီၢ်တတီၤအံၤဒုး ဟါလီၤခီန့ၣ် ပှၤလဲၤအိၣ်ကိးမုၣ်ကနီၤဖိသၣ်ခွါန့ၣ်နီၤ မ့ၢ်ဘၣ်တဲန့ၣ်ဒုး သူၣ်ဝံသးဆၢမၤလုၢ်အုၣ်ထါပှီၢ် ပှီၢ်ပှၤဟးအိၣ်ကိးလိာ်သးတဂၤလၢဖှဲးတဂၤလၢဖှဲးန့ၣ် ပှၤဘၣ်ဃးလၢမုၢ်ဃးဟံၣ်နာ်က့ဒုး ဟးပီလိာ်သးခံယံာ်ထီၣ်ယံာ်ထီၣ်ဘျီန့ၣ်နီၤ ဒီးပှၤဒူဖိသဝီဖိဒီးပှၤသူၣ်စၢ်သးဘီၣ်န့ၣ် တၢ်ဘၣ်မုာ်ထီၣ်လီၤဘျီညါန့ၣ် ဒီးတဲဝဲဒၣ်ဘၣ်တနံၤနၤ ဘၣ်ဝဲဒၣ်လၢပှၤမၤဘုမၤဟု ပှၤကိးဘုကိးဟုဝံၤ ပှၤအိၣ်ဘှံးအိၣ်သါဘျီန့ၣ်နီၤ ပှၤတဟးလၢဒ်သိး ပှၤတဟးဒ်သိးလၢတၢ်ဂုၤတၢ်ခိၣ်တၢ်ဃၢၤလၢၤဘၣ်. တၢ်တနံၤညါန့ၣ် ပှၤအိၣ်ညါလၢဟံၣ်ပူၤဒူပူၤသဝီပူၤဒီဖှဲးန့ၣ် တကၠိဖိလဲၣ် ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုး ဟဲဝၢ်လီၤလံ ဒီးကသံၣ်ဒီးကဆီဒီး ပှၤဒီးပျဲၢ်ဘီၣ်ရၢန့ၣ်ဒုး ဟဲနုာ်လီၤဒၣ်ရဲၣ်န့ၣ်နီၤ ပှၤသူၣ်ဂဲၤဖးခူကိးဘူၣ်ကိးဃ့ကိးဘူၣ်ကိးထိလီၤတၢ် ဟးတီပှၤသူၣ်က့သးပှၢ် တီပှၤဖိဒံဖိသၣ်ပှၢ်နၤ ကစီၤပၤပျဲၢ်ရၢန့ၣ်ဒုး တသူၣ်ဆးသးဆးနီတဂၤဘၣ်. ဟဲလီၤဒၣ်ရဲၣ်န့ၣ် ဖီၣ်ဆူၣ်ဖီၣ်ကၠီၤပှၤမုၣ်ကနီၤဖိဧါ ပှၤမုၣ်လံၤမုၣ်ပှၢ်န့ၣ် ကွၢ်မ့ၢ်ဂ့ၤန့ၣ် ဖီၣ်ဆူၣ်ဖီၣ်ကၠီၤကၠီနၤ. ပှၤဖဲဘၣ်ဃးလၢမုၢ်ဃးဟံၣ်ဒုးထံၣ်တၢ်ယၤန့ၣ်တန့ၢ်ဘၣ်နၤ. ဒီးဖဲန့ၣ်န့ၣ်နၤ မုၢ်ဃးဟံၣ်န့ၣ် ကွၢ်ဃီၤဒၣ်ပၢ်မဲာ်တဘျီ တဲဝဲဒၣ်ပၢ်ဧၢ, က့ၤထီၣ်ဆူဟံၣ်ပူၤန့ၣ် နၤဒုး က့ၤထီၣ် ဒီးဖါတံၢ်ဖါမ့ၢ်သူန့ၣ်နီၤ တုၤမ့ၢ်လၢမုၢ်ဃးဟံၣ်တဲဝဲဘျီန့ၣ်နီၤ, မုၢ်ဃးဟံၣ်န့ၣ်န့ၣ် ဘၣ်ဃးလၢဖါတံၢ်ဖါမ့ၢ်သူကွၢ်ထံဃီၤဒၣ်ဘၣ်ဃးလၢ မုၢ်ဃးဟံၣ်မဲာ်န့ၣ်ဒုးန့ၣ် မဲာ်သၣ်န့ၣ်ဒုးန့ၣ် တလီၤဘၣ်ပှၤကညီဒိၣ်ဒိၣ်လၢၤဘၣ်. ဖျါညါမၢယုၢ်နၤန့ၣ် ကဒုထီၣ်ပၠးဒီးမဲာ်န့ၣ်နီၤ, အိၣ်ညါမၢယုၢ်လၢဘျီန့ၣ် ဖါတံၢ်ဖါမ့ၢ်သူန့ၣ်ဒုး သ့ၣ်ညါလံပှၤတဂၤဒုးပှ့ၤထီၣ်လံ ယဖိခွါတဂၤ တၢ်ဖိသၣ်တဂၤဒုးပှ့ၤထီၣ်လံဝဲဒုး, ဖါတံၢ်ဖါမ့ၢ်သူန့ၣ် က့ၤစံၣ်ထီၣ်ညါလၢဟံၣ်ပူၤန့ၣ် ဃီသွါနွံသွါန့ၣ် တခွ့ထီၣ်လီၤတသွါဃီန့ၣ် တုၤဒၣ်ရဲၣ်လၢဃီတိာ်ခိၣ်န့ၣ်ဖျုနၤ, လၢဖုဒါကဆိးန့ၣ် ကွၢ်စူၣ်လီၤလံ, ဘၣ်ဃးလၢမုၢ်ဃးဟံၣ်န့ၣ် ဖုလီၤလံဝဲန့ၣ်ဒုးန့ၣ်, ပှၢ်နကွၢ်ဒုးဖျဲးဘၣ်ညါဒုးဒုးနလိၣ်နတဲလၢၤဘၣ်, ဖုလီၤဒၣ်ရဲၣ်န့ၣ်နီၤ, ပှၢ်ပှၤခိၣ်သၣ်ဃံန့ၣ်ဖျိးတဝဲ, ဒီးပှၤမဲန့ၣ်လီၤတဲာ် ပှၤခိၣ်သၣ်ဃံန့ၣ် အိၣ်ခၣ်ပှၤခိၣ်ပှၤခၣ်ဝ့ၤပှၤစုကါခီၣ်ကါဒၣ်ရဲၣ် ဘၣ်ဃးလၢမုၢ်ဃးဟံၣ်ထိန့ၣ်တဝဲ ဖုလီၤဒၣ်ရဲၣ်န့ၣ် ပှၢ်ဖီညါဝဲဒၣ်ကသ့ၣ်သ့ၣ်တဖၣ်န့ၣ်နီၤ အသူၣ်အသးအပှ့ၤအကဖုလီၤလဲၤလၢကၠီနၤ, စးထီၣ်ဖဲနီၤ ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးစံၣ်ကိးညီမိၢ်မိၢ်ပၢ်ပၢ်အ့ အ့ ဝ့ၢ် ပှၤပျံၤတၢ်ကလၢ်နၤ တုၤမ့ၢ်လၢမုၢ်ဃးဟံၣ်လီၤဘျီန့ၣ်နီၤ ဖဲန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး က့ၤစံၣ်ထီၣ်လၢပှၤဟံၣ်ပူၤဃီပူၤလၢာ်, ဘၣ်ဃးလၢကစၢ်စီၤပၤပျဲၢ်ဖိပျဲၢ်လံၤရၢနာ်က့န့ၣ် တဲဝဲဒၣ် က့ၤစံၣ်ချုးဝဲဒၣ်သၢဂၤလွံၢ်ဂၤလီၤ. ဘၣ်ဃးလၢအဂၤရၢန့ၣ်ဒုးသံတ့ၢ်ဝဲဒၣ်ဖဲသဝီပူၤလၢကၠီနၤ, ဘၣ်ဃးလၢတဲဝဲဒၣ်ကစၢ်စီၤပၤပျဲၢ်ဖိပျဲၢ်လံၤလၢက့ၤစံၣ်ပူၤသ့ၣ်တဖၣ်န့ၣ်န့ၣ်နီၤ, ပှၢ်အဝဲသ့ၣ်တဖၣ်န့ၣ်ဒုးန့ၣ် လၢတၢ်သူၣ်ပျံၤသးဖုးအပူၤန့ၣ်န့ၣ် တဲဝဲဒၣ်အဃဲၤအဘီအ စုဖံးခီၣ်ဖျီၣ်အအိၣ်တ့ၢ်လၢကၠီ, ဒိးထီၣ်ကသ့ၣ်တဒုတဒုလီၤန့ၣ် န့ၣ်ထံကစၢ်တဂၤဒီးကသ့ၣ်တဒုန့ၣ် အတၢတဖိလီၤနၤ က့ၤစံၣ်ပီပီန့ၣ် ပှၢ်တနံၤအံၤဒုး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ကွၢ်စူၣ်လၢလၢသဝီန့ၣ် တုၤမ့ၢ်လၢပှၤထံၣ်ဝဲဒၣ်လၢမုၢ်ဃးဟံၣ် ယါဝဲဒၣ်ဒီးကစီၤပၤပျဲၢ်ဘျီန့ၣ်နီၤ, ပှၢ်ဘၣ်ဃးလၢပှၤဒူဖိသဝီဖိစးထီၣ်မ့ၢ်လၢပှၤဖိဒံဖိသၣ်တုၤလၢပှၤသူၣ်က့သးပှၢ်သ့ၣ်တဖၣ်န့ၣ်န့ၣ်နီၤ, ပှၢ်ဒဲန့ၢ်ဝဲဒၣ်စံးဘျုးစံးဖှိၣ်ဒဲန့ၢ်ဝဲဒၣ်မုၢ်ဃးဟံၣ်အစုန့ၣ် ပှီၢ်ပှီၢ်နၤ, ဖဲဘျီန့ၣ် ဘၣ်ဃးလၢဖါတံၢ်ဖါမ့ၢ်သူဒ်န့ၣ်လၢအသးပူၤန့ၣ်န့ၣ် ပှၢ် တၢ်ဖိသၣ်တဂၤဒုး ယဖိခွါတဂၤဒုးထံဆးလီၤမးလဲၣ်နၤ ပှၤတဂၤဒုး ယတဆိကမိၣ်သးလၢကဖျဲးကချ့ ကကျၢကခီယၤဘၣ်ဟီနၤ, ပှၤ တုၤမ့ၢ်လၢယနါအီၤ တုၤမ့ၢ်စးထီၣ်မုၢ်တနံၤဝဲဒၣ်လၢယထံၣ်လၢအသုးဟီၣ်ခိၣ်ဒီး အဝဲ ယနါအီၤဘျီန့ၣ်နီၤ မၤသးဒ်သိးညီလၢ ဒ်သိး ယအဲၣ်အီၤအသိးန့ၣ်န့ၣ် အဝဲနာ်က့န့ၣ် ဒီသဒၢဒီးကွၢ်ထွဲက့ၤညီပှၤဒီး ကွၢ်ထွဲက့ၤညီဒီးဒူမုၢ်ဒူသဝီ ကွၢ်ထွဲက့ၤညီယၤမူနီၢ်လီၤမးလဲၣ်နၤ ပှၤတဂၤဒုး ပှၤတဲဝဲ ဖါတံၢ်ဖါမ့ၤသူနာ်က့ဒုး ဆဲးကဝါထီၣ်သးအံၤလီၤဒၣ်, လၢတဲဝဲဒၣ်လၢအဒၢးခိၣ်န့ၣ် တခွ့ထီၣ်လၢလၢ်ခိၣ်အီၤဒၣ်, တဖုလီၤကၠိဒၣ်ရဲၣ်လၢဟီၣ်ခိၣ်လိၤန့ၣ် ကၠိလဲၤစံၣ်ဖီၣ်ဟုဒၣ်ဖိခွါဘၣ်ဃးလၢမုၢ်ဃါဟ့ၣ်န့ၣ်, သုထံၣ်ဧါအံၤ တၢ်အံၤန့ၣ် ယဖိခွါမုၢ်ဃါဟ့ၣ်နီၤ တဲဝဲဒၣ်, ဖါတံၢ်ဖါမ့ၤသူအသွံၣ်အထံနီၤ မၤမူနီၢ်နီၤနၤ ယိးထီၣ်ဝဲဒၣ်ဖိခွါမုၢ်ဃါဟ့ၣ်စုန့ၣ်, ယိးထီၣ်နၤဝဲဝဲဒီးပှၤ ဒူဖိသဝီဖိသ့ၣ်တဖၣ်န့ၣ်ဒုး ဒဲညါစုပှီၢ်ခီၣ် ဒဲစုပှီၢ်ခီၣ်, ဒီးလၢပှၤသဝီဖိအကျါတဂၤန့ၣ်နီၤ ပှၤ အဝဲထုးထီၣ်ပသ့ၣ်အထီၣ်ကျိၤတဖျၢၣ်န့ၣ် ဒိညါကျိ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 အထီၣ်ကျိၤတဖျၢၣ်န့ၣ် သ့ၣ်ဖးကွၢ်တဝဲ, ပှၤ ဘၣ်ဃးလၢပှၤသဝီဖိသ့ၣ်တဖၣ်န့ၣ်ဒုး သးခုဝဲဒိၣ်မးနၤ, အဝဲသဝီသးပှၢ်ဟဲလီၤလံ သဝီသးပှၢ်တဲနၤ အဝဲကဘၣ်မ့ၢ်ကါအံၤ, ပသဝီဖိဒုး ပှၤမ့ၢ်အိၣ်ကါတဂၤဒုး ပှၤဟဲဘူၣ်ဝဲလဲၣ်လၢလီၢ်ခံဒုး ပှၤဘၣ်ကၠီၣ်ထံဝဲဒၣ်သဝီဝဲသုနၤ, သဝီဝဲဒုးမံၤကဘၣ်ဒိၣ်ထီၣ်ဒၣ်ရဲၣ် နခိးကွၢ်ဟီတဘျီညါဒုး ခိးကွၢ်ဆူမဲာ်ညါန့ၣ် သဝီတဖျၢၣ်ဒုးမံၤကဘၣ်ဒိၣ်ထီၣ်ဝဲသုနၤ သဝီသးပှၢ်န့ၣ် ဟဲနုာ်ဆဲးဝဲဒၣ်မုၢ်ဃါဟ့ၣ်ဒီးဝဲဒၣ်ဖါတံၢ်ဖါမ့ၤသူန့ၣ် ပြဲးပြဲး, ပှၤဖိဒိၣ်ခွါဧၢ, ဒီးအဝဲတၢ်လံၤခွါဧၢ, ဖိဒိၣ်ခွါဒီးတၢ်လံၤခွါဧၢနၤ, သုဒီဖိပၢ်ခံဂၤဒုး, ကဲးလံကဲးလံတဘျီညါဒုး, ဘၣ်မ့ၢ်ယၤအံၤနၤ, ပှၤစးထီၣ်ဖဲန့ၣ်ဘျီနီၤ ဘၣ်ဃးလၢကစၢ်စီၤပၤပျဲၢ်ဖိပျဲၢ်လံၤလၢအက့ၤစံၣ်ပူၤခံဂၤသၢဂၤန့ၣ်ဒုး က့ၤတုၤတၢ်လၢကစီၤပၤခူဝ့ၢ်လၢအတၢ်လီၢ်တၢ်ကျဲဘျီန့ၣ်နီၤ ပှၤက့ၤစံၣ်ဒီးတၢ်တဲဝဲဒၣ်ဘၣ်ဂၤဂၤန့ၣ် တၢ်ပျံၤတၢ်ပှၢ်တၢၢ်န့ၣ်န့ၣ် က့ၤတဲဒၣ်ထီၣ်ဖျဲးလၢာ်ဒီး က့ၤကွၢ်ထီၣ်ကစၢ်စီၤပၤမဲာ်န့ၣ် တဲဒၣ်ကလိကလိကထီၣ်န့ၣ်နီၤ ကစၢ်စီၤပၤဒဲဖဲအမဲာ်ဖဲန့ၣ် ထံၣ်ခံထံၣ်နၤ ဘၣ်ဂၤဂၤန့ၣ်, ပှၤလၢအကျါတဂၤန့ၣ်ဒုး တဲဒၣ်ထီၣ်ဖျဲးကယီကယီဒီး ပျံၤတၢ်တပှၢ်တၢၢ်န့ၣ် သူၣ်လီၤဘှံးသးလီၤတီၤဒီးတၢ်ဘှံးတၢ်တီၤဘၣ်အသးန့ၣ် တၢ်ကွၢ်ထီၣ်ကစၢ်စီၤပၤမဲာ်တဲဝဲဒၣ်နၤ ပှၤကစၢ်စီၤပၤဧၢနၤ, ပှၤသဝီတဖျၢၣ်န့ၣ်ဒုး ပှၤအိၣ်တဂၤနၤ ပှၤဖိသၣ်ခွါဖိအိၣ်တဂၤနၤ, ပှၤပှၤတဂၤန့ၣ်ဒုး ဖျဲးတပှၢ်နၤဧၢ, ပမၤတနၢၤဘၣ် ပလဲၤလီၤဂၤ 10 ဘျဲၣ်န့ၣ်, ပဟဲက့ၤကလီသၢဂၤလီၤထံၣ်ဘၣ် အဝဲနွံဂၤဃီဂၤန့ၣ် သံတ့ၢ်လၢသဝီန့ၣ်ဒီးကသ့ၣ်ကဆီန့ၣ်သံတ့ၢ်လၢနၤ တၢ်ဖိသၣ်တဂၤဒုး နမ့ၢ်လီၤကလံၤကလံၤနလိၣ်နစါဘၣ်, ယတမ့ၢ်တနာ်ယၤဘၣ်ဒီး နလဲၤစါကွၢ်နၤ, ပှၤကစၢ်စီၤပၤနၢ်ဟူထီၣ်ဝဲဒၣ်လၢတၢ်ဖိသၣ်တဂၤန့ၣ် အမံၤယၤလဲၣ်နၤ ပှၤသံကွၢ်နၤ, လီၢ်ခံန့ၣ်နီၤ ပှၤတတဲစၢၤအမံၤဘၣ် ပှၤတသ့ၣ်ညါအမံၤဘၣ်နၤ, တၢ်ဘၣ်ဃးလၢမုၢ်ဃါဟ့ၣ်န့ၣ်နီၤ အဝဲန့ၣ်တယုၢ်ဖျါလီၤအမံၤဘၣ် တကးဒံးဘၣ်န့ၣ် ဖါတံၢ်ဖါမ့ၤသူန့ၣ် တယုၢ်န့ၢ်ဝဲဒၣ်အဖိခွါမံၤလၢမုၢ်ဃါဟ့ၣ်ဒ်သိး တၢ်လၢမုၢ်ဃါဟ့ၣ်န့ၣ်န့ၣ် အဝဲဒၣ်န့ၣ်န့ၣ်နီၤ ဖါတံၢ်ဖါမ့ၤသူနာ်က့သ့ၣ်န့ၣ် အဝဲတယုၢ်ဖျါဝဲဒၣ်ဘၣ်ဃးလၢပှၤဒူဖိသဝီဖိသ့ၣ်တဖၣ်မံၤဘၣ်. မုၢ်ဃါဟ့ၣ်န့ၣ်နီၤ အဝဲအမံၤဒ်လဲၣ်ဒ်လဲၣ်နာ်က့ တသ့ၣ်ညါလီၤအမံၤဘၣ်နၤ, ပှၤတသ့ၣ်ညါအမံၤ, ဘၣ်ဃးလၢဖါတံၢ်ဖါမ့ၤသူကိးလီၤလၢဖိခွါ, ဒီးမုၢ်ဃါဟ့ၣ်န့ၣ် ကိးဝဲဒၣ်ဖါတံၢ်ဖါမ့ၤသူလၢပၢ်လီၤနၤ, အမံၤဒ်လဲၣ်ဒ်လဲၣ်န့ၣ် ပှၤတသ့ၣ်ညါနီတဂၤဘၣ်ဆၢကတီၢ်ခဲခဲန့ၣ်, ဒီးဖဲန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢမုၢ်ဃါဟ့ၣ်န့ၣ်န့ၣ် တုၤမ့ၢ်ဝဲဒၣ်လၢအယါဝဲဒၣ်ကစီၤပၤပျဲၢ်ယါန့ၣ်တဘျီဝံၤနီၤ, ဘၣ်ဃးလၢကစၢ်စီၤပၤပျဲၢ်ဖိလၢအက့ၤစံၣ်ပူၤရၢန့ၣ် က့ၤတဲဝဲဒၣ်ကစၢ်စီၤပၤယါန့ၣ်ဝံၤဘျီန့ၣ်, ပှၤဘၣ်ဃးလၢကစၢ်စီၤပၤတဂၤန့ၣ်ဒုးနီၤ သူၣ်ပှံၢ်ထီၣ်သးပှံၢ်ထီၣ် တဲဝဲဒၣ်ဒ်အံၤနၤ, မုၢ်ဆ့ၣ်ထီၣ်သီဒ်န့ၣ်ဒုး ပကလဲၤမၤသံဒူသဝီတဖျၢၣ်န့ၣ် ဒီသဝီထံၣ်နၤ, ယတလဲၤဘၣ်, ယကမၢသုလဲၤလဲၤဒီဒူၣ်ဒီထၢတစဲး လဲၤမၤအါတစဲး လဲၤဝၢ်လီၤလၢသဝီပူၤန့ၣ်, ပှၤလၢအထီဒါပှၤသ့ၣ်တဖၣ်န့ၣ်န့ၣ် မၤသံခဲလၢာ် စးထီၣ်လၢထံၣ်လၢထွံၣ်ဖိထိးဖိဆၣ်ဖိကီၢ်ဖိ ပှၤဖိဒံဖိသၣ်သူၣ်ပှၢ်သးပှၢ်မ့ၢ်ဂ့ၤ, ပှၤသဝီတဖျၢၣ်န့ၣ် လဲၤယါခဲလၢာ်နၤ ဘၣ်ဃးလၢတဲဝဲဒၣ်ကစီၤပၤပျဲၢ်ဖိပျဲၢ်လံၤရၢနာ်က့ဒုး ကတဲာ်ကတီၤထီၣ်သးဒီးကသ့ၣ်ဒီးကဆီဒီဒူၣ်ဒီထၢန့ၣ် ကတဲာ်ကတီၤထီၣ်သးပြးပြးနၤ, ဒီးဃဲဒီးဘီဒီးချံဒီးကွါန့ၣ် ပှၤလဲၤဒီဂီၢ် မ့ၢ်မုၢ်ဆ့ၣ်ထီၣ်အသီတနံၤဒုး, လဲၤဝဲဒၣ်ဆူမုၢ်ဃါဟ့ၣ်ဒီးဖါတံၢ်ဖါမ့ၤသူလဲၤအိၣ်သဝီတဖျၢၣ်န့ၣ်လီၤနၤ, ပှၤနာ်က့ဒုး ပှၤဒူဖိသဝီဖိနာ်က့ စးထီၣ်ဖဲန့ၣ်ဝံၤဘျီန့ၣ် အဝဲသ့ၣ်တဖၣ်နာ်က့ဒုး ကၠီၣ်ထံထီၣ်သးကတဲာ်ကတီၤထီၣ်လီၤ ကတဲာ်ကတီၤထီၣ်ကျဲ, တနီၤနီၤန့ၣ်ဒုး တဲဒီးအိၣ်ဖဲသဝီပူၤလၢၤဘၣ် ဘၣ်မနုၤဃိလဲၣ်န့ၣ် ကစီၤပၤထီၣ်သီတဂၤန့ၣ် အဝဲတမ့ၢ်ပှၤလၢအသူၣ်ဂ့ၤသးဝါဘၣ်အဃိန့ၣ် ပှၤသ့ၣ်ညါဝဲပှၤပျံၤဃာ်ဝဲဒၣ် ဘၣ်ဃးလၢကစၢ်စီၤပၤအဂ့ၢ်န့ၣ် ပှၤသ့ၣ်ညါဃာ်အဃိန့ၣ်န့ၣ် ပှၤဒူဖိသဝီဖိတနီၤနီၤန့ၣ် ကတဲာ်ကတီၤထီၣ်လီၢ်ကျဲအိၣ် သုတလၢ သုတဒၢဘၣ်ယၤသူၣ်အသးလံနၤ သုတဒၢဘၣ်ယၤသးလံနၤ, ဖဲန့ၣ်န့ၣ်နီၤ ဘၣ်ဃးလၢမုၢ်ဆ့ၣ်ထီၣ်သီန့ၣ် ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒီးဟဲဒီဒူၣ်, ဘၣ်ဃးဝဲဒၣ်လၢကစၢ်စီၤပၤန့ၣ်တဟဲဘၣ် တၢ်နံၤညါန့ၣ် တဟဲဒံးဘၣ်နၤ, နာ်က့န့ၣ် အပျဲၢ်သ့ၣ်တဖၣ်န့ၣ် ဟဲနုာ်လၢသဝီဒီးမၤဒီးတၢ်အံၤလီၤနၤ, မၤဆီၣ်ဘံၣ်မၤဆီၣ်ဘၢ ဟဲမၤသံ ဟဲမၤတရီတပါ ဟဲမၤသံဝံၣ်ဝီဒၣ်ဘျီန့ၣ်နၤ, မုၢ်ဃါဟ့ၣ်ယါဒီးလီၤတဝဲ တုၤမ့ၢ်လၢမုၢ်ဃါဟ့ၣ်ယါဝဲတၢ်တနံၤညါန့ၣ်န့ၣ်နီၤ, မ့ၢ်ဘၣ်တဲန့ၣ်န့ၣ် ပှၤကစီၤပၤပျဲၢ်သ့ၣ်တဖၣ်န့ၣ်ဒုးန့ၣ် တုၤမ့ၢ်လၢတဲဝဲဒၣ်ကစီၤပၤပျဲၢ်သ့ၣ်တဖၣ်န့ၣ် ထံၣ်ထီၣ်ဝဲဒၣ်မုၢ်ဃါဟ့ၣ်န့ၣ်နီၤ, ပှၤကၠီၣ်ထံသးကိးဂၤဒဲး ပှၤပျံၤ လၢပှၤကွၢ်လီၤဒၣ်ရဲၣ် မုၢ်ဃါဟံၣ်အမဲာ်သၣ်န့ၣ် ပှၤပျံၤဒၣ်ရဲၣ်လံ. မုၢ်ဃါဟံၣ်မၤသံဘၣ်ဖဲန့ၣ် ဝဲဒၣ်ပှၤကညီဖဲန့ၣ် အဂၤ 20 ဘျဲၣ်တဘျီဃီန့ၣ်နီၤ, ကစီၤပၤပျဲၢ်ဒူၣ်န့ၣ် က့ၤကဒါလၢကၠီနၤ. တုၤမ့ၢ်လၢကစီၤပၤသ့ၣ်တဖၣ်န့ၣ် က့ၤကဒါလၢကၠီဘျီန့ၣ်နီၤ, ဘၣ်ဃးလၢမုၢ်ဃါဟံၣ်ဒီးဟ့ၣ်ပလီၢ်လီၤလံ တဲဝဲဒၣ်ဒ်နၤ, ပှၤသဝီတဖျၢၣ်အပူၤဒီးဝံသးစူၤလီၤ, အိၣ်နီတဂၤလၢၤရ့ၣ်နၤ, သုမ့ၢ်တအိၣ်လၢၤဘၣ်န့ၣ် ဂ့ၤကတၢၢ်လီၤ. ဘၣ်မနုၤဃိလဲၣ်န့ၣ်, ယဲနာ်က့သ့ၣ်န့ၣ် ယတအဲၣ်ဒိးမၤသံတၢ်အါယံၤဘၣ်, ဒီးသဝီတဖျၢၣ်ပူၤနာ်က့ ယအိၣ်တမုာ်လၢၤဘၣ်. ဘၣ်မနုၤဃိလဲၣ်န့ၣ်, ခီဖျိလၢတၢ်အၢတၢ်သီတၢ်ကိၢ်တၢ်ဂီၤဟဲအါထီၣ်ရုၢ်ရုၢ်ယါအဃိန့ၣ် ပအိၣ်နာ်က့သ့ၣ်တဂ့ၤလၢပဂီၢ်လၢၤဘၣ်. စးထီၣ်မ့ၢ်လၢမုၢ်ဃါဟံၣ်တဲဒၣ်အံၤမ့ၢ်နီၤ, သဝီသးပှၢ်သ့ၣ်တဖၣ်နာ်က့ဒီးအဖိအလံၤဘၣ်ဃးလၢသဝီတဖျၢၣ်န့ၣ်အပူၤန့ၣ်, တဲဝဲဒၣ်ပှၤဆ့ၣ်ဖးဝးလဲပှၤဖျိလၢမုၢ်ထီၣ်တနီၤ လၢမုၢ်နုာ်တနီၤ ပှၤစံၣ်ခိးသူၣ်ပှၤစံၣ်ဝဲဒၣ်ဆူသဝီတဖျၢၣ်တနီၤတဖျၢၣ် ပှၤလဲၤအိၣ်အံၤန့ၣ် လၢတၢ်လီၢ်ဂၤပူၤဂၤတီၤနၤ. ဒီးဖဲန့ၣ်န့ၣ် သဝီတဖျၢၣ်န့ၣ်ပူၤန့ၣ် ပှၤတအိၣ်နီတဂၤလၢၤဘၣ်. ဘၣ်ဃးလၢမုၢ်ဃါဟံၣ်န့ၣ်ဒီးအဝဲ ဖါတံၢ်ဖးမ့ၤသူန့ၣ်ဒီး ပိာ်ထီၣ်လိာ်သးခံခံဂၤန့ၣ် ဃဲကနၣ်ဖျိးအံၤလီၤ တဲဝဲဘျီညါန့ၣ် လဲၤလီၤဝဲဒၣ်ဆူထံထၣ်တကပၤနၤ. တုၤမ့ၢ်လၢတဲဝဲဒၣ် ဖါတံၢ်ဖးမ့ၤသူဒီးမုၢ်ဃါဟံၣ်န့ၣ် ပိာ်လိာ်သးခံ ဒီဖိပၢ်လိာ်သးခံဂၤန့ၣ်ဘျီန့ၣ် လဲၤလီၤဝဲဒၣ်ဆူထံထၣ်တကပၤန့ၣ်, လဲၤလီၤန့ၣ်နီၤ, လဲၤလီၤတုၤလၢထံထၣ်တကပၤန့ၣ်န့ၣ် ပှၤလဲၤထံၣ်ဝဲဒၣ်သဝီဖဲန့ၣ်တဖျၢၣ်အံၤနၤ. သဝီဖဲန့ၣ်တဖျၢၣ်ဒုး တဲဝဲဒၣ် ဖုသးပှၢ်ဖဲန့ၣ်တဂၤအံၤနၤဧၢ အိၣ်ဒီးအလံၤမုၣ်တဂၤနၤ. လံၤမုၣ်တဂၤန့ၣ်ဒုး ဖိၣ်ဃဲလီၤဝဲန့ၣ်, လံၤမုၣ်တဂၤန့ၣ် ဖိၣ်ဃဲလီၤ. တကးဒံးဘၣ်န့ၣ် ဖုသးပှၢ်တဂၤနာ်က့ဒုး မၤယုၢ်နၤဧၢ. ဖုသးပှၢ်န့ၣ်ဒုး ခိၣ်ဆူၣ်ဝါခါဆူၣ်ဝါန့ၣ်န့ၣ် ပှၤ နတဲထီၣ်တထံၣ်တဲထီၣ်နၤတထံၣ်လီၤ. နတဲထီၣ်တခံထံၣ်ဒီးတဲနၤခံထံၣ်လီၤနၤ. ဘၣ်ဆၣ်သနာ်က့ မ့ၢ်ဘၣ်တဲလၢအလံၤမုၣ်တဂၤန့ၣ်ဒုး ဒိၣ်တၢ်ဂ့ၤခါန့ၣ်ဒုးန့ၣ် ဘၣ်ဃးလၢ ပှၤအိၣ်သဝီဖဲန့ၣ်တကျါန့ၣ် ပှၤဖိသၣ်ခွါဒိၣ်ထီၣ်သီမ့ၢ်ဂ့ၤ, ပှၤဖုလံၤဖုပှၢ်မ့ၢ်ဂ့ၤ တဲဝဲ, ပှၤသူၣ်က့သးပှၢ် ပှၤဖုလံၤဖုပှၢ် ဖုသးပှၢ်လၢတဲဝဲ ပျိၢ်တီကူၣ်လၢ ခိၣ်ဆိၣ်နၢ်ဆိၣ်နၢလီၤကံၢ်ကါဆိးထီၣ်န့ၣ်နာ်က့သ့ၣ်န့ၣ်နီၤ, မ့ၢ်ထံၣ်ထီၣ်ဝဲဒၣ်လၢ တဲဝဲဒၣ် ဖုသးပှၢ်လံၤမုၣ်မုၣ် အဝဲ ဖိၣ်ဃဲမုၣ်ဖိတဂၤန့ၣ်န့ၣ် ဖုသးပှၢ်ဒၣ်လဲာ်နာ်က့ ပျိၢ်တကူနာ်က့ ဝံၣ်ဘျၢထီၣ်ပျိၢ်ဒၣ်ရဲၣ်ဟုဟုဝဲနၤ, ကွၢ်ဝဲဂ့ၤဒၣ်ဒုး တဲဝဲဒၣ်. ဘၣ်ဃးလၢတဲဝဲဖိၣ်ဃဲမုၣ်ဖိတဂၤန့ၣ် ဒိၣ်တၢ်ဂ့ၤတပှၢ်တၢၢ်န့ၣ်နီၤ, နထံၣ်ထီၣ်ဒၣ်ရဲၣ်ဒုး မ့ၢ်လၢတဲအူတဲပြိဝဲန့ၣ်ဒုး ဒိၣ်တၢ်ဂ့ၤခါန့ၣ်ဒုး နမ့ၢ်ထံၣ်တဘျီန့ၣ် နအီၣ်မ့ၤလၢယဲၢ်ခွးဃုခွးညါ, ပှၤဘၣ်ဃးလၢမုၢ်ဃါဟံၣ်န့ၣ် လဲၤထံၣ်ကမၣ်ဘၣ်ဝဲနၤဧၢ, ဖဲန့ၣ်ဘျီန့ၣ် တုၤမ့ၢ်လၢမုၢ်ဃါဟံၣ်လဲၤထံၣ်ကမၣ်ဖုးဝဲဒၣ်လၢဖိၣ်ဃဲမုၣ်ဖိတဂၤန့ၣ်ဘျီန့ၣ်နီၤ ပှၤအဝဲန့ၣ်မုၢ်ဃါဟံၣ်ဟဲက့ၤမံတန့ၢ်လၢၤဘၣ် တၢ်နါန့ၣ်, ဟဲက့ၤကွၢ်ထီၣ်ဝဲဒၣ်ပၢ်မဲာ်ဒီးပၢ်ဧၢနၤ, ကိးဝဲဒၣ်ဖါတံၢ်ဖးမ့ၤသူလၢပၢ်န့ၣ် ပၢ်ဧၢနၤ, ပှၤ တၢ်ပိာ်မုၣ်ဖိဖဲန့ၣ်ဒီးအိၣ်ဒီးဖုရၤမၢယုၢ်နၤ, ယကွၢ်ဖုရၤဒ်ဒုးကွၢ်ဝဲယၤတထံၣ်ဃီန့ၣ်နီၤ ယပျံၤဘၣ်ညီသးယံနၤ, နာ်က့ဒုးမ့ၢ်ဘၣ်ဃးလၢအလံၤမုၣ်တဂၤဒုး ကစၢ်ဧၢ ဒိၣ်တၢ်ဂ့ၤတၢ်ခါဒုး တဲက့ၤသ့တဲက့ၤတဘၣ်လၢၤဘၣ် တၢ်ခါန့ၣ်ဒုး, ပှၤမုၢ်ဃါဟံၣ်န့ၣ် တစဲးကလီၤထးခိၣ်န့ၣ် ဒီယုၢ် ဒီနၤန့ၣ်, ပှၤ ဘၣ်ဃးလၢဖါတံၢ်ဖးမ့ၤသူဒီးကွၢ်လီၤဝဲဒၣ်မုၢ်ဃါဟံၣ်မဲာ်ဒီးဒၣ်ဖိခွါဧၢဒီးနၤအံၤဒုး ဒီးယတထံၣ်ကီးလၢနစဲးပှၤမုၣ်ကနီၤ နကွၢ်ဂ့ၤဒီးနသူၣ်အိၣ်သးအိၣ်ကါအံၤနီတဂၤယဘၣ်အဃိန့ၣ်ဒီး မၤယနၤတဘၣ်ယဘၣ်တၢ်ခါအံၤဒုးဒီး မ့ၢ်ဘၣ်ညီလၢနတၢ်ဟဲဝံဟဲကၠီဒီး နအဲၣ်ဘၣ်သ့ကီးလီၤဧါသု နတၢ်အံၤ. ဖဲန့ၣ်ဘျီန့ၣ်နီၤ ပှၤမုၢ်ဆ့ၣ်ထီၣ်သီတနံၤနၤ, မ့ၢ်ဘၣ်တဲလၢတဲဝဲဒၣ် ဖိၣ်ဃဲမုၣ်ဖိန့ၣ်ဒီးအဖုန့ၣ်နီၤ, ဘၣ်ဃးလၢဖုသးပှၢ်န့ၣ်ဒုးသိၣ်လိအလံၤမုၣ်ထံဆးလီၤ. ဘၣ်ဃးလၢတၢ်ထိသ့ၣ်တၢ်ကျီသ့ၣ်ကျၢၤထံဆးလီၤ ဖိၣ်ဃဲမုၣ်ဖိန့ၣ် တမ့ၢ်ပှၤယိယိဖိဘၣ်. ဖိၣ်ဃဲမုၣ်ဖိတဂၤန့ၣ် တမ့ၢ်ပှၤလၢအပျံၤတၢ်ဘၣ်တဲဝဲ. ဒီးမ့ၢ်ဘၣ်တဲန့ၣ်နီၤ ပှၤပိာ်ခွါတခီတဂၤန့ၣ် ပှၤပိာ်ခွါတမၤကြီဘၣ်နၤ. ပှၤပိာ်ခွါကဖီၣ်ဆူၣ်အီၤန့ၣ် တဲဝဲဘိးပှၤပိာ်ခွါစုန့ၣ် ကၢ်ပြးပြး ထိပှၤပိာ်ခွါမဲာ်လီၤဖျု ဘိးကၢ်ဒီးပျၢ်ဒီးပှၤစုဒ့ခီၣ်ဒ့နၤ. ဘၣ်ဃးလၢဖိၣ်ဃဲမုၣ်တဂၤန့ၣ် အမံၤအိၣ်ထီဃာ်လၢ တဲဝဲဒၣ်ပှၤဖးန့ၣ်ထိသ့နၤဧၢ. ခီပညီန့ၣ် အဖုန့ၣ်ထိသ့ လီၤလၢအလံၤမုၣ်နၤထိသ့နၤ. တကးဒံးဘၣ်န့ၣ် တဲဝဲဒၣ် ဖိၣ်ဃဲမုၣ်တဂၤန့ၣ် တပျံၤတၢ်ဘၣ်နၤ. မ့ၢ်ပှၤတဂၤလၢသူၣ်ဒူသးဒူန့ၣ်ဒိၣ်မးလီၤနၤ. ပှၤ ဘၣ်ဃးလၢ မုၢ်ဃါဟ့ၣ်ဒီးနၢ်ဟူထီၣ်ဘၣ်ဃးလၢ ဖိၣ်ဃဲမုၣ်ဖိတဂၤဂ့ၢ်ဒီးလၢထိဖျဲး ဘၣ်ဃးဒီးလၢတပျံၤတၢ်ဘၣ် သူၣ်ဒူသးဒူဒီးတကွဲးန့ၣ်ဒုး မုၢ်ဃါဟ့ၣ် သးလီညီသွါနၤ. တၢ်မုၣ်တဂၤဒုး အဲၣ်ဘၣ်ဘူၣ်လၢလဲၣ် တၢ်ဒုးတၢ်ဒံးကၢ်မျိုးဒုး ညီလၢၤဘၣ်လဲၣ်နၤ တၢ်ဒ်အံၤဒုး ဘၣ်ဃးဖဲန့ၣ်န့ၣ် တနံၤန့ၣ် မုၢ်ဃါဟ့ၣ်န့ၣ် လဲၤဟးယဲနၤ. တၢ်လဲၤဟးအိၣ်ဘၣ်ဖဲသဝီတဖျၢၣ်န့ၣ် လဲၤမံအိၣ်ခံသီသၢသီဒ်လီၤဒီး လဲၤဟးဝဲဒၣ်ဆူ တဲဝဲဒၣ် ဘၣ်ဃးလၢဖိၣ်ဃဲမုၣ်ဖိတဂၤန့ၣ်ဟံၣ်န့ၣ် လဲၤလံနၤ လဲၤတုၤလၢဒၢးခီၣ်ထံးကိးဝဲဖု ကိးဝဲဖုဖးဒိၣ် ဟဲဟးအိၣ်ကိးနလံၤမုၣ်တဘဲနၤ ဟဲဟးအိၣ်ကိးနၤ ဟဲအိၣ်ကိးလိာ်ဒီးနလံၤမုၣ်နီၤ ဟဲဟးလိာ်ကွဲအိၣ်ကိးနၤနၤ. ဘၣ်ဃးလၢမုၢ်ဃါဟ့ၣ်န့ၣ်နီၤ တဲဒၣ်န့ၣ်ကလုၢ်မုာ်ကထါဆၢဒိၣ်မးက့နၤ အဝဲဒၣ်န့ၣ်န့ၣ် ကွၢ်ထီၣ်ဖုသးပှၢ်ဖဲန့ၣ်ဘျီဒီး ဖုသးပှၢ်တဲအီၤဒီး ဖုဒီးလံၤခွါဧၢ ဖုလံၤ, ဟဲထီၣ်သု ဖုတဲ, ဟဲထီၣ်ဒီး ဟဲအိၣ်ကိးဖုလံၤမုၣ်ဒီး ဖုအဲၣ်လီၤမးလဲၣ်နၤ တဘၣ်နီတမံၤမးဒီး, တၢ်လၢမုၣ်ကနီၤဖိသၣ်ခွါဒီး တၢ်ဟးအိၣ်ကိးလိာ်သးသ့လီၤ တဘၣ်နီတမံၤဘၣ် ဖုတဲ ဟဲထီၣ် ဟဲထီၣ်, မုၢ်ဃးဟ့ၣ်လဲၤထီၣ်လီၤဘျီယါန့ၣ် မုၢ်ဃးဟ့ၣ်လဲၤထီၣ်လီၤန့ၣ် ကွၢ်ထံဝဲဒၣ်ဟံၣ်တဖျၢၣ်န့ၣ် တဘျီတဘျီကွၢ်ထံ လၢတၢ်ကပီၤကပၤဒီး တၢ်ဃဲၤအဘီအချံၣ်အကွါကျါဒုဒီး လီၤပျံၤလီၤကဲညီတဘ့ၣ်တဘ့ၣ်တဘ့ၣ်ဒီး, မုၢ်ဃးဟ့ၣ်ဒုးကွၢ်ထံကွၢ်ကျိၣ်ကွၢ်ကျိၣ်တၢ်ဃဲၤဃဲၤလၢတၢ်ကပီၤကပၤန့ၣ်, မၤညီညီဝဲလဲၣ်နၤ ဘၣ်ဃးလၢဖုဂၤဒုဒီး လံၤမုၣ်ခံဂၤဒု ခွံတလၢ်လီၤ ဝဲဒုညီတဂ့ၤ မၤတဂ့ၤ, နကတၢထီၣ်ဖုတထံၣ်ဒု ဝဲဒုနကပာ်ထူၣ်ဖျိဝဲ ညီဘၣ်နၤဝဲဒု, တၢ်ဒီဖုလံၤခံဂၤဒု မၤပ့ၢ်ဘၣ် ပှၤခံဂၤဒု, ဒီးဖဲန့ၣ်လီၤ မုၢ်ဃးဟ့ၣ်နာ်က့ဒုတဲတၢ်ဖဲန့ၣ်န့ၣ် အီၣ်တဘျုးတၢ်ယၤအံၤ လၢကျီလၢကျါန့ၣ်, အီၣ်ဒီးဖုသးပှၢ်န့ၣ်, တဲလိာ်သးတၢ်ဒီးဖုသးပှၢ်တပျၢ်လီၤနီၤ ဖုသးပှၢ်န့ၣ် ကွၢ်ဝဲဒၣ်မုၢ်ဃးဟ့ၣ်န့ၣ်လီၤဆီနၤ တၢ်လံၤဖိ နအိၣ်သဝီဖဲမ့ၢ် နအိၣ်လၢသဝီလၢအဂုၤအဂၤလဲၣ်နၤ, ပှၢ်မုၢ်ဃးဟ့ၣ်ကွၢ်ထီၣ်အဝဲဖိၣ်ဃဲမုၣ်ဖိအဖုဂၤန့ၣ် တဲဝဲဒၣ်န့ၣ်နၤ ဖုဧၢ, ယဒုယအိၣ်လၢတၢ်လီၢ်လၢကစၢၢ်ခံကလိကျါ အိၣ်လၢပှၢ်ပူၤညီဆါလဲၣ်နၤ, အဃိန့ၣ်ဒုဒီး ယဟဲဟးလိာ်ကွဲ, ယဟဲလီၤလၢတၢ်လီၢ်တၢ်ကျဲတတီၤဒု ယဆိကမိၣ်ယကအဲၣ်ဒိးဟဲအိၣ်ဖဲသဝီဖဲက့ၤ မ့ၢ်နက ပှၤဒူဖိသဝီဒီးပှၤသူၣ်က့သးပှၢ်သ့ၣ်တဖၣ်မ့ၢ်အဲၣ်ဒု ယကဟဲအိၣ်ညီဖဲသဝီဖျၢၣ်တပျၢ်အံၤနၤ ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ်, ဘၣ်ဃးလၢဖုသးပှၢ်လၢဖိၣ်ဃဲမုၣ်ဖိအဖုဂၤန့ၣ်န့ၣ် ကွၢ်ထီၣ်ဝဲဒၣ် မုၢ်ဃးဟ့ၣ်မဲာ်တဲဝဲဒၣ်လံၤခွါဧၢ, ဒီးသဝီဖဲဒု ပှၤတလိၣ်ပှ့ၤလိၣ်ငါအိၣ်မဟံၣ်မလဲၣ်, တၢ်တ့အိၣ်ဟံၣ်တ့အိၣ်ဃီ မုာ်မုာ်တဂၤ, တၢ်လီၢ်တၢ်ကျဲတၢ်တၢ်ပျီလဲၣ်ပျီထီလီၤ ကွၢ်လၢနအိၣ်တၢ်လီၢ်တၢ်ကျဲသ့ၣ်တဖၣ်ဖးလဲၢ်ဖးကွၢ်ကွၢ်လၢနအိၣ်မုာ်န့ၣ် ဘၣ်နီတမံၤဝဲလဲၣ်နၤ ဖဲဘျီနီၤ မုၢ်ဃးဟ့ၣ်ဒီးကွၢ်ထီၣ်ဖုဂၤန့ၣ် မ့ၢ်တဲဖု, ဒီးတၢ်နံၤညါဒုဟဲအိၣ်ကိးသုဒီး မုာ်သူၣ်မုာ်သးဒိၣ်မး, ဒီးထံၣ်ဘၣ်သုနာ်က့ဒီးသူၣ်ခုသးခုဒိၣ်မးလီၤ ဒီးကက့ၤကဒီးလီၤနီၤ. ပှၢ်ဘၣ်ဃးလၢမုၢ်ဃးဟ့ၣ်ဒီးက့ၤလီၤတလၢပှၤဟံၣ်ခီၣ်ထံးဒၣ်ရဲၣ်ဒီးလၢသးဘိန့ၣ်ခွံတလၢ်လီၤ. မ့ၢ်ဟံၣ်တဖျၢၣ်ဒုန့ၣ် ပှၤဖုတဂၤဒီးပှၤလံၤမုၣ်ခံဂၤဒီး ပှၤခံဂၤဒီးနလိၣ်လဲၤဟဲစါဝဲလဲၣ်နၤ. ဘီသ့ၣ်တဖၣ်ညါ ဒီသ့ၣ်တဖၣ်ညါ တဲလိာ်သးတဘ့ၣ်တဘ့ၣ်တဘ့ၣ်မရူလၢ်ဒီး နမၤဘူးဘူးဝဲလဲၣ်နဝဲဒုး, ပှၤပိာ်မုၣ်နာ်က့ဒုး တမ့ၢ်လၢ အိၣ်ဒီးအဖုယါဒီးအဖုသိၣ်လိအသီလိအမူနီၢ်ယါန့ၣ်ဒုး နလိၣ်နစါဘၣ်နၤ. ဖဲန့ၣ်န့ၣ်နီၤ ပှၢ်ဘၣ်တနံၤ တဲဝဲဒၣ်သဝီတဖျၢၣ်န့ၣ်အပူၤန့ၣ် တၢ်ဟူထီၣ်သါလီၤဝဲဒၣ်လၢ တဲဝဲဒၣ်ပှၤကမၤတၢ်တၢ်ပြၢဖးဒိၣ်တခါလီၤနၤ. ပှၤကမၤတၢ်တၢ်ပြၢဖးဒိၣ်တခါန့ၣ် တမ့ၢ်ဒံးအဂၤဘၣ်နၤ. တၢ်ပြၢဖးဒိၣ်တခါန့ၣ် ဘၣ်ဃးလၢတၢ်ကျီပြၢမ့ၢ်ဂ့ၤ တဲဝဲဒၣ်, တၢ်ခးပြၢပြၢမ့ၢ်ဂ့ၤ, တၢ်ခးပြၢချံမ့ၢ်ဂ့ၤ, ဒီးတၢ်ထိပြၢသ့ၣ်တဖၣ်န့ၣ်န့ၣ် ပှၤကစးထီၣ်ဝဲဒၣ်ဖဲသဝီတဖျၢၣ်န့ၣ်အပူၤလီၤနၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢမုၢ်ဃါဟ့ၣ်ဒီးအဝဲဖါတံၢ်ဖါမံၤသူဒုးခံဂၤန့ၣ်ဒုး ဒီဖိပၢ်ခံဂၤန့ၣ်ဒုး ပှၢ် တုၤမ့ၢ်ပှၤတဲလိာ်သးဖဲသဝီတဖျၢၣ်န့ၣ် သီၣ်ဟူးဖး ဟူးဖးဘျီန့ၣ် အဝဲခံဂၤန့ၣ်ဒုးကွၢ်လိာ်သးမ့ၢ်လံၤဝါလံၤဝါနၤ. ပှၢ်ဖါတံၢ်ဖါမံၤသူတဲဝဲဒ်နၤ, ဖိခွါဧၢ, နဲနၤဒုးခဲမုၢ်ဆ့ၣ်ဒီးနကွၢ်လၢနဆိမ့ၢ်ဘၣ်ဂီၢ်တဂၤ နဂဲၤပျီၣ်ဒီးဖဲန့ၣ်တပျၢ်ဝံၤလီၤ နာ်က့တလိၣ်မၤသံဘၣ်အီၤနၤ. နမ့ၢ်မၤသံဒ်သိးလၢနမၤသံကစၢ်စီၤပၤဖိခွါဒီး နမၤပ့ၢ်ဘၣ်နၤ. ဖဲန့ၣ်ဘျီန့ၣ်နီၤ မုၢ်ဃါဟ့ၣ်ကွၢ်လီၤဝဲဒၣ်အဝဲအပၢ်မဲာ်တဲဝဲဒၣ်ဒ်နၤ, ဘၣ်နီတမံၤလဲၣ်ပၢ်, ဒ်သိးပသ့ၣ်ညါလဲၣ် ပသးဆးလီၤ ဘၣ်နီတမံၤဘၣ်. ဘၣ်ဃးတၢ်လီၢ်တၢ်ကျဲရဲၣ်ဒုး တဘၣ်ကိၢ်ဘၣ်ဂီၤဘၣ် ယမၤဘၣ်လီၤနၤ. နာ်က့န့ၣ်နီၤ ပှၢ်စးထီၣ်မ့ၢ်တၢ်နံၤညါန့ၣ်ဒုး ပှၤဒူဖိသဝီဖိလၢ တဲဝဲဒၣ်ထံထၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤဟဲအါထီၣ်ရုၢ်ရုၢ်ရုၢ်ယံၤနၤ. ဒီးဖဲန့ၣ်နာ်က့န့ၣ် ကစၢ်စီၤပၤအပျဲၢ်ဖိလဲၤလီၤတဲဝဲ, ကစၢ်စီၤပၤအပျဲၢ်အခ့အပှၤနာ်က့လဲၤပၣ်ဃုာ်ဖဲန့ၣ်နၤဧၢ တဲဝဲလဲၤပၣ်ဃုာ်နၤ. တုၤမ့ၢ်လၢတဲဝဲဒၣ်ဖဲန့ၣ်ဘျီန့ၣ် မုၢ်ဃါဟ့ၣ်နာ်က့န့ၣ် ပှၢ်လဲၤကွၢ်ကၠူၣ်တၢ်လံၤဝါလံၤဝါ ဖါတံၢ်ဖါမံၤသူန့ၣ် ပိာ်လိာ်သးခံဒီးဒီဖိပၢ်ဒီးအဝဲဖါတံၢ်ဖါမံၤသူဒီးအဝဲမုၢ်ဃါဟ့ၣ်ခံဂၤန့ၣ် ပိာ်လိာ်သးခံဂၤန့ၣ် ဘုးတၢ်နၤ. ဘၣ်ဃးဝဲဒၣ်လၢ ဖိၣ်ဃဲမုၣ်ဖိဒီးအဖုခံဂၤန့ၣ်ဒီး တွဲတတွဲန့ၣ် ဘုးတၢ်အံၤလီၤတဲဝဲဖဲန့ၣ်န့ၣ် ပှၢ်ပှၤထိလံနၤဧၢ, တတွဲတတွဲတတွဲဘၣ်ဒၣ်လၢဖိၣ်ဃဲမုၣ်ဖိအတွဲနၤတဲဝဲ. ဖိၣ်ဃဲမုၣ်ဖိအတွဲန့ၣ်ဒုး တမ့ၢ်လၢထိယိယိဘၣ်နၤ, ထိယဲကျီယဲနၤတဲဝဲ. ဒီးတုၤမ့ၢ်လၢ မုၢ်ဃါဟ့ၣ်ထံၣ်ဝဲဒၣ်လၢဖိၣ်ဃဲမုၣ်ဖိထိဒီးကျီက့ၢ်ဃုဘျီန့ၣ်နီၤ, တဲဝဲဒၣ်န့ၣ် ပှၢ်ပှၤမ့ၢ်ကျီသံလိာ်သးဒုးတန့ၢ်ဘၣ်နၤ, ဘၣ်ဃးလၢတၢ်လီၢ်ဖဲန့ၣ်န့ၣ် ကျီသံလိာ်သးပတီၢ်ဒုး တဘၣ်ကျီသံတဂ့ၤမး လၢတၢ်ပြၢတၢ်ဂဲၤလိာ်ကွဲတဝီညါန့ၣ်, နာ်က့သ့ၣ်ကျီဘၣ်လိာ်သးန့ၣ်သ့, နာ်က့န့ၣ် ကျီမ့ၢ်တဘူၣ်ဘၣ်တဂၤန့ၣ် တဘၣ်ကျီတဂ့ၤနၤ. စးထီၣ်ဖဲန့ၣ် ဘၣ်ဃးလၢဖိၣ်ဃဲမုၣ်ဖိန့ၣ် ဒီးဒီဖးထီတဘ့ၣ်န့ၣ် လီၤသွါ ကျီညါန့ၣ် တဲဝဲဒၣ် ပှၢ်ပှၤကျီတနၢၤနီတစဲးဘၣ်နၤ, ဘၣ်ဃးလၢဖိၣ်ဃဲမုၣ်ဖိတဂၤန့ၣ်ဒုး ကျီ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 တဲဝဲဒၣ်ဖဲန့ၣ်န့ၣ် ပှၤကျီတနၢၤဘၣ်နၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢပှၤကျီတၢ်ခဲလၢာ်အကျါန့ၣ် ဖိၣ်ဃဲမုၣ်ဖိန့ၢ်တၢနၤ. ဘၣ်ဃးလၢမုၢ်ဃါဟ့ၣ်ဒုးကွၢ်တဘျီ, တအဲၣ်ဒိးလဲၤမၤဘၣ်, တအဲၣ်ဒိးလဲၤထိဘၣ်, တအဲၣ်ဒိးလဲၤကျီဘၣ်နၤ. နာ်က့န့ၣ်နီၤ ပှၢ်ကစီၤပၤပျဲၢ်ဟဲလီၤတဂၤနၤ, ဘၣ်ဃးဝဲဒၣ်လၢတၢ်ပြၢ ဘၣ်ဃးလၢတၢ်ကနိပြၢမ့ၢ်ဂ့ၤ တၢ်ထိပြၢမ့ၢ်ဂ့ၤ တၢ်ခးပြၢချံမ့ၢ်ဂ့ၤနီၤ, ဘၣ်ဃးလၢတၢ်ပြၢ ဘၣ်ဃးလၢပှၤတၢ်သ့တၢ်ဘၣ်ဒိၣ်ဒိၣ်မုၢ်မုၢ်မိၢ်တဂၤန့ၣ် ပှၤလဲၤပြၢဒီးန့ၢ်လီၤနၤ. ဖဲန့ၣ်နီၤ မုၢ်ဃါဟံၣ်ဒုး ကွၢ်လီၤဃဲနၤ တၢ်တဂၤဒုး ကစီၤပၤပျဲၢ်ဖိတဂၤဒုး ကစီၤပၤပျဲၢ်တဂၤဒုး ယကဘၣ်လဲၤစါဒီးအီၤတဘ့ၣ်ဧါသုဒၣ်အံၤဒုး ဖဲလီၤန့ၣ် ဖါတံၢ်ဖါမ့ၤသူန့ၣ် ခွဲးဃီၤဝဲဒၣ်ဘၣ်ဃးလၢ အဖိခွါမုၢ်ဃါဟံၣ်န့ၣ်, ခွဲးနၤဖိခွါ, ပှၤဒုးပှၤထီၣ်ပြၢတဘူၣ်နီတဂၤဘၣ်နၤ, ဘၣ်ဃးလၢပှၤခးပြၢချံပှၤတဂၤ, ခးချံမ့ၢ်ဂ့ၤ ထိပြၢမ့ၢ်ဂ့ၤ ကျီပြၢဝဲ ပှၤကျီတဘူၣ်နီတဂၤဘၣ်, ပှၤခးပြၢဒီးချံဒီးတဘူၣ်နီတဂၤဘၣ်. အဃိန့ၣ် နကစၢ်ဝဲနၤ ပှၤမုၢ်ဃါဟံၣ်ဒုး ဒုးယၤပၢ်တဲအီၤယဲန့ၣ်သိးန့ၣ် အဝဲနာ်က့ဒုးဘ့ၣ်လီၤဆ့ကၤသွးဝါလီၤလံ. ပှၤတုၤမ့ၢ်လၢမုၢ်ဃါဟံၣ်လဲၤလီၤဘျီန့ၣ်နီၤ, ပှၤထံဖိကီၢ်ဖိ ပှၤဒူဖိသဝီဖိမ့ၢ်ဂ့ၤ လၢပှၤလၢအဟဲမ့ၢ်ဂ့ၤ တဲဝဲဒၣ် ကစီၤပၤပျဲၢ်သ့ၣ်တဖၣ်နာ်က့ဒုးန့ၣ် ထံၣ်ထီၣ်ဝဲဒၣ်လၢမုၢ်ဃါဟံၣ်လဲၤလီၤဘျီန့ၣ်နီၤ, ပှၤကၠီၣ်ထံထီၣ်သးပှီၤပှီၤန့ၣ်, ပှၤတဲန့ၣ် လဲၤလီၤရ့ၣ် တၢ်ဖိဒိၣ်ဧၢ, နလဲၤလၢနသံ, မၤကစီၤပၤပျဲၢ်တဂၤဒုးန့ၣ် ကျၢခီဒိၣ်မးလီၤ. လဲၤလီၤနီၤ ကဲရ့ၣ်လဲၤမၤဘူးတဂ့ၤ, ကစီၤပၤပျဲၢ်တဂၤန့ၣ် သူၣ်တဆးသးတဆးဘၣ်, မ့ၢ်ဘၣ်ကျီသံနၤကျီသံနၤ, မ့ၢ်ဘၣ်မၤသံနၤမၤသံနၤလီၤ, မၤတဂ့ၤ လဲၤလီၤရ့ၣ်နၤ. မုၢ်ဃါဟံၣ်ဒုး အဒိခဲမ့ၢ်ဧါ လဲၤလီၤလံဒီး လဲၤလီၤလီၤ. လဲၤလီၤဘျီန့ၣ်နီၤ ပှၤဟ့ၣ်ထီၣ်ချံတဂၤတခိၣ်တဝဲ ဒီးချံဆၣ်တဂၤတပြၢန့ၣ်, ပှၤဖဲဘျီန့ၣ်နီၤ ဘၣ်တဲန့ၣ် ပှၤပျဲလီၤဝဲဒၣ်ထိၣ်ဖိသ့ၣ်တဖၣ်န့ၣ်, ထိၣ်ကးကဲၣ်ဖိသ့ၣ်တဖၣ်န့ၣ် ဃုဘ့ၣ်လၢပှၤပျဲယိၤထီၣ်န့ၣ်, ပှၤတဲဝဲထိၣ်ကးကဲၣ်ဖိသ့ၣ်တဖၣ်န့ၣ် ဒီးယိၤလၢပှၤပျဲလီၤတၢ်ယိၤဘၣ်ညါန့ၣ် နကွၢ်မး တချုးဘၣ်န့ၣ် ယိၤကဒၢပံး ပှၤဖဲန့ၣ်ဘျီန့ၣ်နီၤ ဘၣ်ဃးလၢမုၢ်ဃါဟံၣ်န့ၣ် ဖီထီၣ်ချံန့ၣ် ခးတထံၣ် ခးခံထံၣ် ခးသၢထံၣ် ခးထီၣ်လွံၢ်ထံၣ် ယဲၢ်ထံၣ် ခးဃုထံၣ်န့ၣ် တဲဝဲဒၣ် ထိၣ်ကးကဲၣ်ဖိလၢပှၤပျဲယိၤထီၣ်သ့ၣ်တဖၣ်န့ၣ် လီၤတဲာ်ညါဖီ ဖီ ဖီ ဖီဃုဘ့ၣ်ဒၣ်ရဲၣ်တဘျီဃီဝဲဒၣ်ဖဲပှၤမဲာ်ညါန့ၣ်နီၤ. တုၤမ့ၢ်လၢထိၣ်သ့ၣ်တဖၣ်န့ၣ် ဘၣ်ဝဲဒၣ်ဒီးချံန့ၣ်နီၤ တမ့ၢ်လၢဘၣ်ယိယိဖိဘၣ်. မုၢ်ဃါဟံၣ်ခးန့ၣ် ဘၣ်တီတီဝဲဒၣ်ထိၣ်သ့ၣ်တဖၣ်န့ၣ် အသးန့ၣ် အသးအီထူ အသးဒီးအီထူအသးန့ၣ် ကိးဘ့ၣ်ဒဲးပြးလီၤတဲာ်ညါဖီဖီဖီဖဲန့ၣ်, ပှၤဒဲန့ၢ်ဝဲဒၣ်မုၢ်ဃါဟံၣ်စုန့ၣ် ပှီၤပှီၤနၤ. ဘၣ်ဃးလၢဖိၣ်ဃဲမုၣ်ဖိအဖုန့ၣ်ဒုးကွၢ်ထံထီၣ်ဝဲလံနၤ. ပှၤဘၣ်ဃးလၢဖိၣ်ဃဲမုၣ်ဖိအဖုဒီး ဖိၣ်ဃဲမုၣ်ဖိန့ၣ်ဒုး ကွၢ်လိာ်သးမ့ၢ်ဒီဖုလံၤခံဂၤန့ၣ် တဲသကိးတၢ်လံနၤ. လံၤမုၣ်ဧၢ, အဝဲတၢ်လံၤခွါဖိတဂၤအံၤဒုး တမ့ၢ်ပှၤယိယိဖိဘၣ်. ခးချံတခါဒုး ဖုမးဖုခးတန့ၢ်ဘၣ် တၢ်ကါအံၤဒုး ထိၣ်မးနီၤကွၢ်မးနထံၣ်လၢၤဒီး ခးဒီးအသးဒီးအသးကိးဘ့ၣ်ဒဲးလီၤ. အဃိန့ၣ်ဒုးဒီး ဖုမးဖုခးတန့ၢ်ဘၣ် လံၤမုၣ်ဧၢ, ပှၤတဂၤဒုးပှၤဖးဖျဲးနၤ. ပှၤဖိၣ်ဃဲမုၣ်ဖိန့ၣ်ဒုးလၢသးပူၤဒုး စဲးဝဲဒၣ်လၢ ကွၢ်ဂ့ၤထီၣ်ဝဲဒၣ်လၢ မုၢ်ဃါဟ့ၣ်ကယီကယီလံဧါသု လၢသးပူၤနာ်က့ဒုး ပှၤဟဲဒုးထံဆးနၤ. ဘၣ်ဃးလၢ ဖိၣ်ဃဲမုၣ်ဖိအဖုန့ၣ် တဲဝဲဒၣ် ကွၢ်လီၤဝဲဒၣ်လံၤမုၣ်မဲ တဲဝဲဒၣ် ပှၤ တၢ်လံၤခွါဖိတဂၤဒုးထံဆး တဂၤဃီလဲၤဟးအိၣ်ကိးပှၤလၢဟံၣ်မၤဃုာ်တၢ်န့ၣ်မး အဲလဲၣ် ဒီဖုလံၤခံဂၤန့ၣ် တဲသကိးဒၣ်ခွဲးလိာ်သးထဲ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  တဲလိာ်သးတၢ်နံၤနူနံၤနူဖဲန့ၣ် ဖဲလီၤန့ၣ် တၢ်ပြၢအီၤကဒါ ဘၣ်ဃးလၢပှၤခးချံန့ၣ်ဒုး မုၢ်ဃါဟ့ၣ်န့ၢ်တၢ်ဝဲန့ၣ် ဖဲန့ၣ် ဒီးမ့မ့ၢ်လၢကစီၤပၤပျဲၢ်တဂၤန့ၣ်နီၤ ပှၤ ပှံၤထီၣ်ဝဲဒၣ်လၢမုၢ်ဃါဟ့ၣ်န့ၣ်ဒုးတဆံးဘၣ်နၤ. ပှၤတဲဝဲဒၣ်မ့ၢ်ကၢ်န့ၣ်န့ၣ် ပကကျီလၢဒီနၤ ကျီလၢဒီ ကျီတုၤလၢသံလီၤတဝဲ မ့ၢ်တသံဘၣ်ဒုး စံၣ်တန့ၢ်ဘၣ်တဝဲ. အဃိန့ၣ်ဒုး မ့ၢ်ဟ့ၣ်ဆိဒုးန့ၣ် နာ်က့ဒုး မ့ၢ်တဟ့ၣ်ဆိဘၣ်တၢ်ဒုး ကျီတုၤလၢသံလီၤနၤ. ပှၤပှၤကွံာ်ဃီၤန့ၢ်ညါဝဲဒၣ်မုၢ်ဃါဟ့ၣ်ဒီတဘ့ၣ်န့ၣ် ဒီဖးထီနးဖးထီတဘ့ၣ်န့ၣ် ဆှံနၤန့ၣ် မုၢ်ဃါဟ့ၣ်ဖီၣ်ညါလၢဒီခိၣ်တပၤလဲၣ် တဲဝဲကၠီကနၤတဘျီဃီလဲၣ်. ပှၤ ပှၤဖုးဒီးလံနၤ ပှၤကွံာ်ဃီၤန့ၢ်အီၤဒီး ပှၤဝဲဖီၣ်ညါလၢဒီကနၣ်ကၠီထံဃီ ပှၤကၠီထံလၢဘီခိၣ်ပၤန့ၣ် ပၢ်ဒဲးတဲဝဲ ဖီၣ်ညါကၠီထံ ပှၤကၠီထံသးနၤ. ဖဲန့ၣ်ဘျီန့ၣ်နီၤ မုၢ်ဃါဟ့ၣ်တဲဝဲန့ၣ်လီၤ မ့ၢ်ဘၣ်ဃးလၢကျီသ့ၣ်နာ်က့န့ၣ် တဘၣ်နီတမံၤဘၣ်. ဖဲန့ၣ်ပှၤဒဲကၠူဒဲခီၣ်နီၤကနၣ်ဖးညါဒီး ဒီးတဘံၣ်လီခီၣ်ဒီးကပၢၤန့ၣ်ဒီးနီၤနီၤ ဟဲကၠီဒီးကပၢၤန့ၣ် ကျီညါတပၢၤန့ၣ် သီၣ်ညါကျိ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 ဒီးလီခီၣ်န့ၣ် သီၣ်ညါကျ့ကျါ ကျ့ကျါဒီးပှၤဟဲကၠီဒီးမ့ၤပှၤအီၣ်လၢကျိးပူၤ ပှၤသးပှၢ်လၢညါန့ၣ် အီၣ်မ့ၤလၢကျိးပူၤနၤဧၢ ဒိၣ်တကျီညါ ဒိၣ်တကျီညါကျိးန့ၣ် သီၣ်ညါကျိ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 တကးဒံးဘၣ်န့ၣ် တဲဝဲဒၣ် ဘၣ်ဃးလၢထိးကျိးမ့ၢ်ဂ့ၤ ထွံၣ်ကျိးမ့ၢ်ဂ့ၤ မတၤဒုကျိးမ့ၢ်ဂ့ၤ ပှၤဒိကျီသီၣ်ကလါနၤ ဘျီညါန့ၣ်ဒုး ကစီၤပၤပျဲၢ် ကစီၤပၤပျဲၢ်လံန့ၣ် တဖှဲးဒုး လၢအဝဲတဖှဲးန့ၣ်ဒုး ပှၤတသီၣ်ဘၣ်နၤ. ဘၣ်ဃးလၢဖါတံၢ်ဖါမ့ၤသူဒုး ကွၢ်နၤ ဖိခွါမၤမ့ၢ်ဂ့ၤနီၤနၤ. ဘၣ်ဃးလၢမုၢ်ဃါဟ့ၣ်ဒုး ပှၤတသ့ၣ်ညါမံၤဒံးဘၣ်ဖဲန့ၣ်န့ၣ် ပှၤတကိးဝဲဒၣ်မံၤနီတစဲးဒံးဘၣ်. ဘၣ်ဃးလီၤလၢဖါတံၢ်ဖါမ့ၤသူဒုးကိးလီၤလၢဖိခွါ ဖိခွါအံၤနီၤနၤ. စးထီၣ်ဖဲလီၤန့ၣ်နီၤ ဖါတံၢ်ဖါမ့ၤသူဒုးကိးလံဖိခွါ ယါမုၢ်နီၢ်နီၤ ယါမုၢ်မုၢ်နီၢ်နီၤ ပၢ်တဲ ဒီးမုၢ်ဃါဟ့ၣ်နၤကွၢ်ထီၣ်ဝဲဒၣ်ပၢ်မဲာ်န့ၣ် တဲဝဲဒၣ် ဘၣ်နီတမံၤဘၣ်ပၢ် လိၣ်ကိၢ်ရ့ၣ် အ့စ့လီၤတၢ်ရဲၣ်န့ၣ် ပြဲး နဖိခွါကယါပြဲးနၤ. ဘၣ်ဃးလၢဖါတံၢ်ဖါမံၤသူန့ၣ် နာ်အီၤဖိခွါလီၤတဘျီညါအံၤန့ၣ်, ပှၤကလီလံ ကစီၤပၤပျဲၢ်န့ၣ်, ကလီပာ်သ့ဝဲဒၣ်မုၢ်ဃါဟ့ၣ်န့ၣ် ဖီဖါ, ဖီဖါန့ၣ်, မုၢ်ဃါဟ့ၣ်န့ၣ်နီၤ ဖီထီၣ်ဝဲဒၣ်ဒီးဒီပနးဖးထီန့ၣ် ဒြီလံနၤ, ကျ့ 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 ဒြီညါထးနၤ ပှၤကလီလဲၤလိၤနၤ, ဘၣ်နီတမံၤဘၣ်နၤ, ဒီးတဘၣ်ဝဲဒၣ်မုၢ်ဃါဟ့ၣ်နီတထံၣ်ဘၣ် မုၢ်ဃါဟ့ၣ်န့ၣ် ဒြီန့ၣ် တဲဝဲဒၣ်ကလီန့ၣ် ဒြီညါဝဲဒၣ်န့ၣ် န့ၢ်ကိးထံၣ်ဒဲးနၤ, ဒီးဖဲန့ၣ်န့ၣ်နီၤ ဘၣ်ဃးလၢကစီၤပၤပျဲၢ်န့ၣ် ဒုးသူၣ်ပှံဒီးသးပှံဒီးတပှၢ်လၢတၢ်သူၣ်ဒိၣ်သးဖျိးအပူၤန့ၣ်နီၤ ကလီတပျုာ် ကီကလီတပျီၤတၢ်ဖဲန့ၣ် ပျဲလီၤန့ၣ် မုၢ်ဃါဟ့ၣ်န့ၣ်နီၤ, ဒွးဝဲအၢ ပှၤတဂၤဒီးသူၣ်ပှံဒီးသးပှံဒီးတဘၢဘၢဟီနၤ ကဘၣ်စၢ်ဝဲတထံၣ်နၤ, မုၢ်ဃါဟ့ၣ်န့ၣ် ပလဲၤသးဖရဲကနၤန့ၣ် ဒီတဘ့ၣ်န့ၣ်နီၤ, ဆဲးနဲၣ်ဃီညါလိၤလိၤကဆဲးညါဝဲပၢပၢလဲၣ်လၢသးပူၤန့ၣ် ဒွးလၢကမၤသံလၢ ကစီၤပၤပျဲၢ်လၢသံလဲၣ်နၤ, နာ်က့န့ၣ်နီၤ ပှၤအသးပူၤဒုး တၢ်အံၤဒုးသူၣ်ပှံထီၣ်သးပှံထီၣ်ယၤဒုး ဘၣ်ပၢၤသးတကဲနၤ မၤသံဒုးတဂ့ၤဘၣ်နၤတၢ်အံၤဒုး, အဝဲဒၣ်ဒီတဘ့ၣ်န့ၣ် ပလဲၤသးဃဲဘျီန့ၣ် ဖီၣ်ထီၣ်ညါဒီတဘ့ၣ်န့ၣ် လိၤလိၤဝဲဒၣ်လၢ တဲဝဲဒၣ်ကစီၤပၤတဂၤန့ၣ် အပျဲၢ်ဖိတဂၤန့ၣ် အကိာ်ဘိန့ၣ်ဒီး ဒီတဘ့ၣ်န့ၣ်ဒီး ဘီဒီဖးထီတဘ့ၣ်န့ၣ်ဒီး ကစီၤပၤကိာ်ဘိန့ၣ် ကစီၤပၤပျဲၢ်ဖိတဂၤန့ၣ် အကိာ်ဘိန့ၣ် လိၤလိၤန့ၣ် ပှၤဘိကတုၤလၢ ကစီၤပၤပျဲၢ်ဖိတဂၤန့ၣ် အကိာ်ယူၢ်ဂီၤနၤ, လိၣ်က့ၤလီၤပသဲသၣ်တကဘျံးမးတအိၣ်လၢၤဘၣ်နၤ တဲဝဲနုာ်ပၢၢ်သွံၣ်လီၤတစဲးလံနၤဖဲန့ၣ် ပှၤကစီၤပၤပျဲၢ်ဖိတဂၤဒုးပာ်လီၤဝဲဒၣ် နးဖးထီတဘ့ၣ်န့ၣ် ကျ့နၤ ဟ့ၣ်စိလံ တဲဝဲ, ပှၤတဂၤဒုးယကျီတနၢၤဘၣ် ယမ့ၢ်ကျီဒီးတပျၢ်ဒုး ယကိာ်ဘိထီၣ်တဲတၢ်ဟီအဃိန့ၣ် ယကျီတဘူၣ်လၢၤဘၣ်, ပှၤဖဲန့ၣ်ဒုးန့ၣ် ဘၣ်ဃးလၢမုၢ်ဃါဟ့ၣ်န့ၣ်ဒုးမံၤဒိၣ်ထီၣ်သွါ ဘၣ်ဃးလၢသဝီတဖျၢၣ်န့ၣ်အပူၤဒုး, တကးဒံးဘၣ်နာ်က့န့ၣ် ကစီၤပၤပျဲၢ်ဖိပျဲၢ်လံၤတဒူၣ်န့ၣ်ဒုးန့ၣ် သူၣ်ပှံထီၣ်သးပှံထီၣ်ဘၣ်ညါန့ၣ်ဒုး နကွၢ်ဘူၣ်လၢၤဝဲလဲၣ်နၤ, ပှၤစးထီၣ်ဖဲန့ၣ်မ့ၢ်ဖဲန့ၣ်ဘျီန့ၣ်နီၤ ကစီၤပၤပျဲၢ်ဖိပျဲၢ်လံၤရၢၢ်န့ၣ်ဒုးန့ၣ် တုၤမ့ၢ်လၢတၢ်ပြၢတဝီညါန့ၣ်ဝံၤဘျီန့ၣ်, ပှၤကစီၤပၤပျဲၢ်ဖိပျဲၢ်လံၤရၢၢ်န့ၣ်ဒုးက့ၤဝဲဒၣ်ဆူ အကစၢ်စီၤပၤအိၣ်ဒီးလံနၤ တဲဒီးလံနၤ, ပှၤပှၤအိၣ်တဂၤဒီးလံနၤ ပှၤတဂၤဒုး ထိဒီးန့ၢ်ခးချံဒီးဘျၢ ပှၤမၤတနၢၤနီတဂၤဘၣ် ပှၤလဲၤဒီဒူၣ်ဒီထၢနာ်က့ ပှၤမၤတနၢၤဘၣ်ကစၢ်စီၤပၤဧၢ ပှၤတဂၤအံၤဒုး မ့ၢ်မတၤတဂၤလဲၣ် သ့ၣ်ညါဘၣ်နၤ, တထံၣ်ဘၣ်နီတဘျီဘၣ်ဒီးအမံၤန့ၣ် ပှၤတသ့ၣ်ညါဘၣ်နၤ ပှၤတဂၤအမံၤဒ်လဲၣ် ပှၤတသ့ၣ်ညါဘၣ် ကျၢတၢ်ဒုး ပှၤတဂၤန့ၣ် ဆံးအၢဆံးသီညါလဲၣ်နၤနာ်က့န့ၣ် တမၤသံတၢ်နါစိၤဘၣ်နာ်က့ နမ့ၢ်ဘၣ်ဃးလၢအဖျဲးတကပၤန့ၣ်ဒုးန့ၣ် နမၤတနၢၤဘၣ် ကစၢ်စီၤပၤဧၢ, ပှၤကစၢ်စီၤပၤဒုးတူၢ်တန့ၢ်လၢၤဘၣ် တဘျီညါအံၤန့ၣ် မ့ၢ်ဘၣ်ဃးလၢတဲဝဲဒၣ်ဖိၣ်ဃဲမုၣ်ဖိဒၣ်ဖုနာ်က့သ့ၣ်နီၤ, ဖိၣ်ဃဲမုၣ်ဖိဒၣ်ဖုနာ်က့န့ၣ် ပှၤ ဒီဖုလံၤခံဂၤန့ၣ်ဒုးက့ၤတုၤလၢဟံၣ်ဘျီန့ၣ်န့ၣ် က့ၤပြိခံဂၤဒဲးလီၤနၤ, ပှၤဘၣ်ဃးလၢဖိၣ်ဃဲမုၣ်ဖိအဖုန့ၣ်ဒုး ကွၢ်လီၤလၢအလံၤမုၣ်မဲာ်တဲဝဲဒၣ်နၤ, ပှၤလံၤမုၣ်ဧၢ မ့ၢ်လၢတၢ်လံၤခွါတဂၤန့ၣ်ဒုး မ့ၢ်လၢဖုတဲအူတဲကးလံၣ်တဲကးပြိနၤဘၣ်နၤ, မ့ၢ်ကဲထီၣ်ဘၣ်ညီလၢ နဟံၣ်ကစီၤပၤဒုး နဟံၣ်ခိၣ်ဃီခိၣ်ဒုး ဆိကမိၣ်သးနၤဒီး အဝဲတၢ်လံၤခွါခံဂၤန့ၣ်ဒုး လဲၤညီမူနီၢ်နၤဖုတဲ ပှၤတၢ်လံၤခွါတဂၤနာ်က့သူၣ်ဂ့ၤသးဝါလီၤ နကွၢ်န့ၣ်, ပှၤလၢမ့ၢ်တသူၣ်ဂ့ၤသးဝါဘၣ်န့ၣ် မၤသံဝဲဒၣ်လၢထးလံ, နကွၢ်န့ၣ် ပှၤမၤသးကစုကစု ပှၤမၤသးဖျးဖျးလးလးက့ ကစုကစု မၤသးယိယိဖိကန့ၣ်တရၢၢ်န့ၣ် သူၣ်ဂ့ၤသးဝါဒိၣ်မး တၢ်လံၤမုၣ်ဧၢ, ဖုတဲ, ဘၣ်သ့ၣ်ဒုးနဟီၣ်ခိၣ်ချၢတဘ့ၣ်န့ၣ် ဟးဃုပှၤပိာ်ခွါန့ၣ် ခံဂၤနဃုတဘၣ်လၢၤဘၣ်, ဒီးပှၤပိာ်ခွါလၢအဖျဲးယါနာ်က့န့ၣ် ဖုတဲ, ပှၤပိာ်ခွါန့ၣ် နဟးဃုခံဂၤဒုး ဆူမဲာ်ညါတအိၣ်လၢၤဘၣ် အဃိန့ၣ်ဒုးဒီး နမ့ၢ်ပာ်ဒိၣ်ပာ်ထီနသး, နမ့ၢ်သ့ၣ်ညါလၢယဘၣ် တၢ်ပှၤဒုး ဖုတဲဒုးဘူ ဖုတဲဒိဘူထီၣ်န့ၢ်နၤကန့ၣ်တကဲးဒီး နမ့ၢ်ပာ်သူၣ်ပာ်သးဒီး နပာ်သူၣ်ပာ်သးန့ၣ် နမ့ၢ်တပာ်သူၣ်ပာ်သးဘၣ်ဒီး ဖုတဲနၤတဘၣ်လၢၤဘၣ်နၤ, ဖဲန့ၣ်နီၤ ဘၣ်ဃးလၢဖိၣ်ဃဲမုၣ်ဖိန့ၣ် ကွၢ်ထီၣ်ဖုမဲာ်တဲဝဲဒၣ်နၤ ဖု ဟးတဲကြီတၢ်တဂ့ၤဖု, ပှၤပိာ်ခွါန့ၣ် အိၣ်ဒီဒူၣ်ဒီထၢဒုးမ့ၢ်မး နာ်က့ဒုး ဒ်သိးနတဲန့ၣ်မ့ၢ် ဘၣ်ဃုဘၣ်ဃုကွၢ်နၤ, နာ်က့န့ၣ်ဖုဧၢ, တချုးလၢအဝဲတမံၤတမံၤဒုး ဘၣ်စါဝဲဒီးတဘဲယၤသုနၤ, စါသုလံၤမုၣ်, လိၣ်ဝဲလဲၣ် နမ့ၢ်နာ်လီၤသးဆံးဒိၣ်လဲၣ် နအဲၣ်ဒိးနာ်လီၤသးဆံးထီလဲၣ်, ဖုဒုးတအိၣ်ဃူနၤဘၣ်ဒုးတမ့ၢ်ဘၣ်နၤ, ဖုကွၢ်လီၤလၢတၢ်လံၤခွါတဂၤန့ၣ်ဒုး မၤသးဒုးပှၢ်အဝဲန့ၣ်ဒုးဖျဲးဒိၣ်တကဲးနၤ, နာ်က့ဒုးလံၤမုၣ်, ယဆိကမိၣ်သးဒုးလံၤမုၣ်လိၣ်မၤတဂ့ၤနၤ, အဝဲနမ့ၢ်မၤလီၤခဲကၢဒီး အမ့ၢ် ခဲကၢဒီးသုကဲထီၣ်လၢဒီတၢ်မုၢ်တၢ်အဲၣ်တီခဲကၢတန့ၢ်တသ့လၢၤဘၣ်နၤ, ဘၣ်ဃးလၢဖိၣ်ဃဲမုၣ်ဖိဒုးကွၢ်ထီၣ်ဖုမဲာ်တဲဝဲဒၣ်နၤဖု မၤယါန့ၣ်ဝဲလဲၣ်နၤ, ပှၤတဂၤလၢမ့ၢ်အဲၣ်ဒုးဘၣ်မၤလၢ အမၤဝဲမ့ၢ်နၢၤယံမးဒုး ပအဲၣ်ကဲယံလီၤသုနၤ, မၤလၢပမၤနၢၤတခီတၢၤခဲကၢ ပမ့ၢ်မၤနၢၤဘၣ်ဖုဒီး ခဲကၢဒီးလၢအဝဲ ပှၤကတဲဒီးလၢပမၤနၢၤဒီးပှၤပိာ်တံၢ်ပိာ်ခွါန့ၣ် စံးပံၤဘၣ်, အဃိန့ၣ်ဒုး ပကဘၣ်စါယံသု ပှၤတၢ်ကူၣ်ဘၣ်ကူၣ်သ့ဒီးနလံၤမုၣ်တၢ်ကူၣ်ဘၣ်ကူၣ်သ့ဒုး အဝဲနလံၤမုၣ်နာ်က့သ့ၣ် ကဘၣ်စါဝဲသုနၤ, န့ၢ်ဝဲသုနလံၤမုၣ်ဖုတဲ ဘၣ်ကိၢ်ဘၣ်ဂီၤရ့နၤ, ဖဲန့ၣ်ဘျီန့ၣ်နီၤ ဒီးဒီဖုလံၤခံဂၤန့ၣ် ဖိၣ်ဃဲမုၣ်ဖိဒီးဖုခံဂၤန့ၣ် တဲသကိးတၢ်နံၣ်နူနံၣ်နူဘျီန့ၣ်, မ့မ့ၢ်လၢမုၢ်ဃါဟ့ၣ်ဒီး အဝဲဖါတံၢ်ဖါမ့ၤသူခံဂၤန့ၣ်ဒုး နာ်က့ဒုးပှၢ် တုၤမ့ၢ်လၢမုၢ်ဃါဟ့ၣ်နၢၤဘျီနီၤ, ပှၢ်ဘၣ်ဃးလၢဖါတံၢ်ဖါမ့ၤသူန့ၣ်ဒုး သူၣ်ခုသးခုဒိၣ်မးနၤ, ဖိခွါနၢၤဝဲနၤမ့ၢ်ဧါ, ပှၤသူၣ်ခုသးခုဝဲသု, မ့ၢ်ဘၣ်တဲန့ၣ်နီၤ ဖါတံၢ်ဖါမ့ၤသူဒုးဒွးဒုး ယဖိခွါတဂၤဒုး တယံာ်ဘၣ်ဒုး မံၤကဒိၣ်ထီၣ်လၢကစၢ်စီၤပၤမဲာ်ညါတကးဘၣ်ဒုး ပှၤတဂၤဒုးကထီၣ်ဘၣ်လၢ အဝဲတၢ်ပြၢလၢကစီၤပၤတၢ်ပြၢညါ ပှၤတဂၤဒုးဆိကမိၣ်သးဒုး စးထီၣ်ဖဲန့ၣ်ဘျီန့ၣ်နီၤ ဘၣ်ဃးလၢမုၢ်ဃါဟ့ၣ်ဒုး အဝဲန့ၣ်ဒုးအိၣ်ယိယိဖိလီၤနၤ, ဘၣ်တနံၤနၤ ဘၣ်ဃးလၢဖိၣ်ဃဲမုၣ်ဖိတဂၤန့ၣ်ဒုး မုၢ်ဃါဟ့ၣ်ဒုး လၢအသးဘူးဒုးတလီၤမၢ်ဘၣ်နီတစဲးဘၣ် ဘၣ်သးလဲၤနၤ, အ့ဟ့ ဖဲန့ၣ်ဘျီမုၢ်ဃါဟ့ၣ်လဲၤလီၤတၢ်နံၤညါန့ၣ် လဲၤဟးဒီးလံနၤ လၢဖုသးပှၢ်လၢဖိၣ်ဃဲမုၣ်ဖိအအိၣ်အဟံၣ်န့ၣ်, လဲၤတၢ်နံၤညါဒုးလီၤဆီနၤ တဲဝဲဒၣ်ဒ်နၤ ဖုဧၢ လဲၤဟဲဟးလၢနဟံၣ်နအဲၣ်ဒံးဧါနၤ တၢ်ဘျီအံၤမ့ၢ်သုကွၢ်ယၤတမုာ်လၢၤဘၣ်လဲၣ် တၢ်ဘျီညါဒုး, အလၢဖုတဲဟဲထီၣ်ဟဲထီၣ်လံခွါ, ဘၣ်ဃးလၢတဲဝဲဒၣ် ဖိၣ်ဃဲမုၣ်ဖိအဖုန့ၣ်နီၤ, စဲးဝဲဒၣ်အဝဲမုၢ်ဃါဟ့ၣ်န့ၣ်ဃဲဃဲလံ, ဟဲထီၣ် ဖုတဲ ဟဲထီၣ်ဟဲထီၣ်ဟဲထီၣ်လၢဟံၣ်ပူၤနၤဧၢ ဖုတဲ ဟဲထီၣ်ဟဲထီၣ်ဟဲထီၣ်, ဟဲထီၣ်မုၢ်ချ့ဟီနၤ, ဃီသွါန့ၣ် တခွ့ထီၣ်လိာ်လၢဒၢးပူၤန့ၣ်လီၤ ဟဲထီၣ်ဖုတဲ ဘၣ်ဃးလၢဖုသးပှၢ်န့ၣ် လဲၤမူၤထီၣ်ဝဲဒၣ်မုၢ်ဃါဟ့ၣ်န့ၣ် တဲဝဲဒၣ်, အါ လံၤခွါဧၢ ဖုစဲးလံနၤ ဘၣ်ဃးလၢနၤတဂၤဒုးနီၤ, ဖုတမ့ၢ်လၢဖုတဲအူတဲပြိဘၣ်နၤ မ့ၢ်မၤနၤတဂၤဒုးန့ၣ်ထံၣ်ဆးလီၤနၤ, ပှၤပာ်ကဲလၢလံၤခွါသ့နၤ, အ့ဟ့ မုၢ်ဃါဟ့ၣ်နံၤထီၣ်ညီမိၢ်လံ မိၢ်လံ ကွၢ်ဃီဒီးပှၤလံၤမုၣ်ဖဲန့ၣ် မဲာ်နံၤမိၢ်လံမိၢ်လံ, ဒီးဖိၣ်ဃဲမုၣ်ဖိနာ်က့ဒုး နံၤမိၢ်လံမိၢ်လံနာ်က့နီၤ, ဖိၣ်ဃဲမုၣ်ဖိန့ၣ် မၤသးခါတံၢ်တံၢ်လီၤနၤ, မ့ၢ်ယနံၤနာ်က့နံၤခုၣ်မွဲလီၤနၤ, ကွၢ်ထံကွၢ်မၤဝဲဒၣ်မုၢ်ဃါဟ့ၣ်မဲာ်နၤ မ့ၢ်ယနၤ, ဖဲန့ၣ်ဘျီန့ၣ် မုၢ်ဃါဟ့ၣ်ဒုးနံၤ မိၢ်လံမိၢ်လံ ပာ်သးဒ်သိးပှၤတကျၢၤပှၤတခီ မၤသးဒ်သိးပှၤ မၤသးယိယိဖိအ့ရှံယါန့ၣ်မး, ဘျီန့ၣ်ကွၢ်လီၤဝဲဒၣ်ဖု အဝဲ ဖိၣ်ဃဲမုၣ်ဖိအဖုမဲာ်တဲဖုဧၢ, ပှၤန့ၣ်လံၤမုၣ်ဂၤဒုးဒူရၤလံ ပမၤဘူးဘူးကိးဂၤနၤ, တၢ်ခါဒုး ပပိာ်မုၣ်မးမ့ၢ်ဒူမ့ၢ်မကွၢ်ပှၤမုာ်တဘိဘၢဒုး အါ မၤလၢပှၤဖု တၢ်ဘျီဘၣ်က့ၤလီၤသုနၤ, ဖဲဘျီန့ၣ်နီၤ ဖဲန့ၣ်န့ၣ် ဘၣ်ဃးလၢဖိၣ်ဃဲမုၣ်ဖိန့ၣ် ကွၢ်ဝဲဒၣ်မုၢ်ဃါဟ့ၣ်မဲာ်တဲဝဲဒၣ်ဒ်နၤ, တချုးလၢအဝဲ ကအၢၣ်လီၤနၤဒုးဘၣ်ဒုး ကဘၣ်စါဝဲတဘဲသုတဲဝဲ, အဟ့ န့ၢ်ဝဲသုနၤ ယမ့ၢ်နၢၤမး, မုၢ်ဃါဟ့ၣ်တဲဝဲ ယမ့ၢ်နၢၤမး, ဒီးနမ့ၢ်နၢၤဒုး လၢနဂီၢ်ဒုး တကီတခဲ နမ့ၢ်နၢၤဘျီဒီး ယဖုနာ်က့ မ့ၢ်အဲၣ်ဘျီဒီးဝံၤလီၤန့ၣ်, အါလါ ကဲလံ, မုၢ်ဃါဟ့ၣ်ဒုး ကဲလံ, ကဲလံ လၢအသးပူၤန့ၣ်န့ၣ်, ထံဆး တၢ်လီၤအဲၣ်လီၤကွံနမီၢ်ညါဝါကပၢလၢဖိလီၤအဲၣ်လီၤကွံနမီၢ်ဒုး ကဲလံ, ကဲလံ, ဖဲန့ၣ်နီၤ ဘၣ်ဃးလၢတဲဝဲဒၣ်, ဖဲန့ၣ်န့ၣ် လၢဟံၣ်လီၢ်ခံန့ၣ် အိၣ်ဒီးစံၣ်ပျီဖးလဲၢ်တဘ့ၣ်နၤ မုၢ်ဃါဟ့ၣ်ဒီးအဝဲဖု ဖိၣ်ဃဲမုၣ်ဖိအဖုန့ၣ်ဒုးလဲၤလီၤလံနၤ, ဖဲဘၣ်ဃးလၢဖိၣ်ဃဲမုၣ်ဖိန့ၣ်ဒုး ကတီၤထီၣ်သးယဲၢ်, ဒီးနးဖးထီတဘ့ၣ်ဃဲကနၤန့ၣ်, ပှၤဖုလီၤကၠီအူကနၤလၢတၢ်ကပၤန့ၣ်, ဘၣ်ဃးလၢမုၢ်ဃါဟ့ၣ်ဒုးတဲဝဲဖု, ယဲယတမၤဒီဘၣ်ဧါ, နမ့ၢ်လံၤမုၣ်ကျီသံကွံာ်ယၤန့ၣ် မုၢ်ကျီယၤမ့ၢ်သံဒီးကျီဒၣ်ဝဲ, ဒီးယဲယတမၤဒီဘၣ်နီၤ, ပှၤ ကွၢ်လၢနၤလံ လံၤခွါ, ဘၣ်ဃးလၢတဲဝဲဖိၣ်ဃဲအဖုန့ၣ် အဝဲဖိၣ်ဃဲမုၣ်ဖိအဖုန့ၣ်, ကွၢ်လၢနၤန့ၣ်လံၤခွါ ကွၢ်ဝဲဒၣ်မုၢ်ဃါဟ့ၣ်မဲာ်ဒီး ကွၢ်လၢနၤန့ၣ်လံၤခွါ ကွၢ်လၢနကမၤဘၣ်ခါခါန့ၣ်, ဒီးကွၢ်လၢနစါန့ၣ် သုစါဝဲခံဂၤန့ၣ်ဒီး အဝဲမ့ၢ်ဟ့ၣ်စိတဂၤဒီး အဝဲနဒွးဘၣ်လီၤယၤဝဲန့ၣ်, ဒီးတၢ်အၢၣ်လီၤဒုး နနၢ်ဟူလီၤယၤဖဲမုၢ်က ယလံၤမုၣ်တဲဒုး, အါ ပြဲးပြဲး, တကၠိဖိလဲၣ်, ဘၣ်ဃးလၢတဲဝဲ ဖိၣ်ဃဲမုၣ်ဖိနၤဒီး ဒီးတဘ့ၣ်န့ၣ် ကျီဝ့ၢ်ကျီဝီၤပာ်သ့ဝဲဒၣ်မုၢ်ဃါဟ့ၣ်န့ၣ်, မုၢ်ဃါဟ့ၣ်န့ၣ် စီၣ်ညါန့ၣ် ဆွံဆွါ ဆွံဆွါ ပှၤကျီလဲၤလိၤန့ၣ်, ပှၢ် ဖိၣ်ဃဲမုၣ်ဖိကျီတပှၢ်တၢၢ်န့ၣ် ဖိၣ်ဃဲမုၣ်ဖိလီၤဘှံးလၢကၠီတဲဝဲဒၣ်, ယၤထီၣ်က့ၤဘီဒီဖးထီတဘ့ၣ်န့ၣ်မး တန့ၢ်နီတစဲးလၢၤဘၣ်, ဆ့ၣ်နီၤထၢနၤ, ပှၢ်မုၢ်ဃါဟ့ၣ်ကွၢ်ထီၣ်ဝဲဒၣ်ဘၣ်ဃးလၢ ဖုသးပှၢ်မဲာ်တဲဝဲဒၣ်ဖု, အံၤ ဘၣ်မၤယါလီၤအံၤ, ဘၣ်လဲၤနၢမူထံၣ်ဝဲနၤ, နၢမူထံၣ်ညီဖုတဲ, လဲၤနၢမူညီတထံၣ်န့ၣ်, ဖုအဲၣ်ဒိးထံၣ်ညီထံၣ်နၤ, ပှၢ် တုၤမ့ၢ်လၢတဲဝဲဒၣ် ဖိၣ်ဃဲမုၣ်ဖိအဖုမးဟ့ၣ်တၢ်ခွဲးတၢ်ယာ်ဘျီန့ၣ်နီၤ, မုၢ်ဃါဟ့ၣ်နၤလဲၤဃီၤညီရီၤရီၤရီၤ နၢမူဃီၤညီဝဲဒၣ်အဝဲ ဖိၣ်ဃဲမုၣ်ဖိန့ၣ် ခိၣ်တိသၣ်န့ၣ်တထံၣ်ဃဲကနၤန့ၣ် လၢနၢမူဃီၤတထံၣ်ဃဲဒီး ပှၢ်ဖိၣ်ဃဲမုၣ်ဖိနၤနံၤလီၤလီၤ ဘျီညါန့ၣ်, ပှၢ်ကျီလဲၤလိၤဒီး ကျီပသ့မုၢ်ဃါဟ့ၣ်တၢ်န့ၣ် ကျီဝဲတဘၣ်ဘၣ်အဃိန့ၣ် လၢန့ၣ်ဂၤစီၣ်လဲၤလိၤလီၤဒီး တမၤဆၢဝဲနီတမံၤ, တုၤမ့ၢ်လၢကျီတုၤလၢလီၤဘှံးလီၤတီၤဝဲဘျီဒီး ဒွးဘၣ်တၢ်ဒုး ထံဆးလီၤအဃိန့ၣ်ဒုး ပှၢ် ဘၣ်ဃးလၢဖိၣ်ဃဲမုၣ်ဖိအဖုန့ၣ်ဒုးဒီး ဖိၣ်ဃဲမုၣ်ဖိနာ်က့ဒုး အၢၣ်လီၤလိာ်သးလီၤ ဘျီညါဒုး လၢဖုဖးဒိၣ်မဲာ်ညါန့ၣ် အၢၣ်ဝဲလီၤလီၤနၤ, မုၢ်ဃါဟ့ၣ်နၤ တုၤမ့ၢ်လၢအဝဲမုၢ်ဃါမုၣ် အဝဲဖိၣ်ဃဲမုၣ်ဖိ အၢၣ်လီၤယါဘျီနီၤ, ပှၢ်အဝဲနၤဒုးသူၣ်ခုသးခုတၢ်နံၤညါန့ၣ် ဟဲက့ၤလၢဟံၣ်န့ၣ် တဲဝဲဒၣ်, ဟဲက့ၤတခွ့ထီၣ်လၢဟံၣ်ပူၤန့ၣ် တဲဝဲဒၣ် ဟဲက့ၤတခွ့ထီၣ်ဖီဟူညီပၢ်ဖဲန့ၣ် မၤလံကံၢ်န့ၣ်, အါ ပၢ်ဧၢ တၢ်နံၤညါဒုး တၢ်သူၣ်ခုသးခုဘၣ်ယၤထဲလဲၣ်ဒုး တဲနၤတသ့လၢၤဘၣ်, ယတတဲနၤလၢၤဘၣ် ဘျီညါဒုး, ကမၤဒၣ်ရဲၣ်လၢနဒဲမုၣ်အိၣ်လီၤ တဘျီဒုး ဘၣ်ဃးလၢဖါတံၢ်ဖါမ့ၤသူနာ်က့နီၤ ပှၤဒွးဒုး ယဖိခွါဒုး ကဲထီၣ်ဘၣ်သု တၢ်နံၤညါဒုး တုၤမ့ၢ်ညီလၢ ဟဲက့ၤဒီးသူၣ်ခုသးခုတမီၢ်ညါဒုး ကဘၣ်ကဲထီၣ်ဘၣ်သုနီၤ. ဒီးဖဲန့ၣ်န့ၣ်နီၤ မ့ၢ်ဘၣ်တဲန့ၣ် လၢကစၢ်စီၤပၤဘၣ်ဃးလၢ အဝဲမုၢ်ဃါဟ့ၣ်အပၢ်ယၢ်တၢ်န့ၣ်နီၤ ကစၢ်စီၤပၤထီၣ်သီတၢ်န့ၣ်ဒုး ပှၤစးထီၣ်ဝဲဒၣ်တုၤမ့ၢ်လၢ အနၢ်ဟူဝဲဒၣ်လၢတၢ်ပိာ်ခွါတဂၤလၢအဝဲ အကျီသ့ကျီဖျဲးမုၢ်ဃါဟ့ၣ်န့ၣ်န့ၣ် နာ်က့ပှၤတသ့ၣ်ညါမံၤဘၣ်တၢ်န့ၣ်န့ၣ်နီၤ ကစၢ်စီၤပၤန့ၣ် ကၠီၣ်ထံထီၣ်လံတဲဝဲဒၣ်. စးထီၣ်ဖဲန့ၣ်န့ၣ် လူၤဃုမၤသံတဲဝဲ လဲၤဃုမၤသံ တၢ်ဖိသၣ်ပိာ်ခွါလၢအကျီသ့ကျီဖျဲးတၢ်လၢအဖျဲးတၢ်န့ၣ်န့ၣ် ယပျဲၢ်ဖိ တဘျီလဲၤဃုမၤသံ တကးဒံးဘၣ်နာ်က့ ကစၢ်စီၤပၤနာ်က့ ဟဲဃုာ်ဒီးကစၢ်လီၤနၤဖဲန့ၣ်န့ၣ် ဘၣ်ဃးဝဲဒၣ်လၢမုၢ်ဃါဟ့ၣ်အပၢ်ယၢ်တၢ်န့ၣ် ဟဲယလီၤနၤ ကစီၤပၤန့ၣ် ဟဲလူၤဃုဒၣ်မုၢ်ဃါဟ့ၣ်လီၤနၤ တဘျီညါန့ၣ်ဒုး ဟဲလံ ဟဲတဘျီညါဒုးဒွးဒုး မ့ၢ်ဟဲတိၢ်ကီၢ်ဒုးကမၤသံလၢပြးလီၤဝဲဒုး ဒ်လဲၣ်ဂ့ၤဒ်လဲၣ်ဂ့ၤဒုးကမၤသံဝဲဒၣ် ဘၣ်ဃးလၢတၢ်ပိာ်ခွါဖိတဂၤအံၤလီၤနၤ. ဘၣ်ဃးလၢမုၢ်ဃါဟ့ၣ်န့ၣ်န့ၣ် အဝဲန့ၣ်ဒုးကစၢ်စီၤပၤမ့ၢ်ဂ့ၤဒီး ကစၢ်စီၤပၤပျဲၢ်မ့ၢ်ဂ့ၤဒီး ဟဲမ့ၢ်ကဟဲလူၤမၤသံအီၤလီၤ ဖဲန့ၣ်န့ၣ် ကစီၤပၤဒုးန့ၣ် ကွဲထီၣ်ညါဒီးအပျဲၢ်အဘီၣ်ဒီဒူၣ်ဒီထၢဒီးထွံၣ်ဒီးထိးဒီးကသ့ၣ်ဒီးကဆီ ဒီးခ့ဒီးပှၤဒီဒူၣ်ဒီထၢန့ၣ် ကတဲာ်ကတီၤထီၣ်သးပြးပြးတကးဒံးဘၣ်န့ၣ် ဟဲကွဲဘၣ်ဒီးကစၢ်နီၢ်ပၤမုၣ်ကၠီနၤ တဲဝဲဒၣ် ဟဲလီၤန့ၣ် ဟဲကွဲဒီဒူၣ် ဟဲလီၤဒါဒီဖှဲး ဟဲလီၤဝဲဒၣ်ဆူမုၢ်ဃါဟ့ၣ်အိၣ်တၢ်လီၢ်ဖဲဒၣ်ဖဲ ထံထၣ်သဝီပူၤဖဲန့ၣ်လီၤနၤ. ပှၤကစီၤပၤတဂၤန့ၣ်ဒုးသူၣ်ပှံၢ်ထီၣ်သးပှံၢ်ထီၣ်လံ တဘျီညါဒုးန့ၣ်ဟဲလီၤလံနၤ. ဒီးခ့ဒီးပှၤဒီး ဒီးထွံၣ်ဒီးထိးဒီးကျီဒီးပနၢ်ဒီးကသ့ၣ်ဒီးကဆီဒီးပျဲၢ်ဒီးဘီၣ်ဒီဒူၣ်ဒီထၢန့ၣ် ဟဲလီၤဝဲဒၣ်လံ ပှီၤပှီၤ ဟဲလီၤဝဲဒၣ်ဆူထံထၣ်သဝီန့ၣ်လီၤနီၤ. တုၤမ့ၢ်လၢဟဲလီၤဆူထံထၣ်သဝီဘျီန့ၣ် ကစီၤပၤဒုးနဒွးဘၣ်လီၤမ့ၢ်ဧါ, ကစီၤပၤဒုးဒီးပျဲၢ်ဒီးဘီၣ်အဲၣ်ဒီဒူၣ်နၤ, ဟဲလီၤဃုဝဲဒၣ်ဘၣ်ဃးလၢတၢ်ဖိသၣ် တၢ်ပိာ်ခွါတဂၤဃီလၢအထိပှၤညီလၢပှၤမၤတနၢၤဘၣ်တဂၤန့ၣ်န့ၣ်နီၤ, ဟဲလီၤလံနၤ, ပှၤပှၤတဲတၢ်တဂၤန့ၣ်ဒုး အအိၣ်ဟံၣ်လၢတၢ်ကပၤန့ၣ်, အိၣ်ဒီးပၢ်တဂၤနၤ, အဃိန့ၣ်ဒုး လဲၤလီၤဟီ, ပှၤတုၤမ့ၢ်လၢကစီၤပၤန့ၣ် ဟဲလီၤဒီးပျဲၢ်အဘီၣ်ဒီဒူၣ်ဒီထၢလီၤန့ၣ် ဟဲလီၤတုၤဝဲဒၣ်လၢသဝီဖဲထံထၣ်သဝီန့ၣ်ဘျီန့ၣ်နီၤ, ပှၤဘၣ်ဃးလၢမုၢ်ဃါဟ့ၣ်န့ၣ်ဒုး, တၢ်နံၤညါန့ၣ်ဒုး တပာ်သူၣ်ပာ်သးအံၤဘၣ်နၤ, တုၤမ့ၢ်လၢကစၢ်စီၤပၤဟဲတုၤလၢအဝဲအပၢ်ယၢ်တဂၤန့ၣ် ဟဲတုၤဘျီန့ၣ်နီၤ, ပှၤလဲၤဖီၣ်လီၤနၤ, ပှၤလဲၤဖီၣ်ပှၤလဲၤတုၤလၢမုၢ်ဃါဟ့ၣ်ဟံၣ်ဘျီန့ၣ်, ပှၤလဲၤယူၢ်ထုးလီၤဝဲဒၣ်အဝဲ မုၢ်ဃါဟ့ၣ်အပၢ်ဖါတံၢ်ဖါမ့ၤသူဒီးအကစၢ်န့ၣ် ပှၤယူၢ်ထုးလီၤလံနၤ, ပှၤဖါတံၢ်ဖါမ့ၤသူဒုးဒွးဒုးတၢ်တဘျီညါဒုးကဘၣ်လံအသး, မတၤဂ့ၢ်မတၤကျိၤဂ့ၤလဲၣ်နၤ, ဒီးတုၤမ့ၢ်လၢကစၢ်စီၤပၤတဂၤန့ၣ်နီၤ, အဝဲဒၣ်တုၤမ့ၢ်လၢဟဲဖီၣ်န့ၢ်ဝဲဒၣ်မုၢ်ဃါဟ့ၣ်ဒီးအဝဲဖါတံၢ်ဖါမ့ၤသူလီၤန့ၣ်, ပှၤမၤဒၢးမၤလီၤဝဲလီၤနၤ, ဘၣ်ဃးလၢမုၢ်ဃါဟ့ၣ်ဒုးန့ၣ်နီၤ ပှၤအဝဲဒၣ်န့ၣ်ဒုးတပာ်သူၣ်ပာ်သးနီတမံၤဘၣ်နၤ တုၤမ့ၢ်လၢကစၢ်စီၤပၤဟဲလီၤတုၤဒီးပှၤကဝီၤထီၣ်ဒီးပှၤဖီၣ်ထီၣ်ဘျီန့ၣ်နီၤ, ပှၤကစီၤပၤက့ၤကၠီဝဲဒၣ်ဆူအခူအဝ့ၢ်လီၤနၤ, ကစီၤပၤက့ၤကၠီဝဲဒၣ်မုၢ်ဃါဟ့ၣ်န့ၣ်ဒီးဖါတံၢ်ဖါမ့ၤသူန့ၣ်ဆူအခူအဝ့ၢ်ဘျီန့ၣ်နီၤ, မ့မ့ၢ်လၢဖါတံၢ်ဖါမ့ၤသူန့ၣ်န့ၣ်, ဘၣ်ဃးလၢမုၢ်ဃါဟ့ၣ်န့ၣ်ဒုး ကွၢ်ထီၣ်ဝဲဒၣ်န့ၣ်ကိးဝဲလၢပၢ်လီၤနၤ, ဒီးဒ်သိးလၢတၢ်လုၢ်ဒိၣ်ထီၣ်လၢဖိသၣ်ခါအဃိန့ၣ်ဒီးကိးဝဲဒၣ်လၢပၢ်န့ၣ် တဲဝဲပၢ်ဧၢနၤ ဒီးနသ့ၣ်ညါထွဲတၢ်ဂ့ၢ်တၢ်ကျိၤယါနၤ တၢ်အံၤဒုး ဒီးပှၤဟဲပသ့ၣ်ဒီးကစီၤမုၣ်ကစီၤပၤဒီးအခ့ဒီးပှၤဒီးပျဲၢ်အဘီၣ်ဒီဒူၣ်ဒီဒူၣ်ဒီထၢဒီး မ့ၢ်ကမၤဂ့ၤပှၤဒ်လဲၣ်နၤ, စးထီၣ်ဖဲဘျီန့ၣ် ဘၣ်ဃးဝဲဒၣ်လၢဖါတံၢ်ဖါမ့ၤသူဒုးကွၢ်လီၤဝဲဒၣ် မုၢ်ဃါဟ့ၣ်မဲာ်န့ၣ်ဒီး ကိးဖိခွါနၤဧၢ, ဖိခွါဧၢ, တသ့ၣ်ညါသ့ၣ်ခီလၢၤဘၣ်နၤ တၢ်ဂ့ၢ်တၢ်ကျိၤတခါဒုး ပမၤဂ့ၤဒ်လဲၣ်ဒုး ပယၤတဘၣ်ယွၤဘၣ်မနုၤဃိလဲၣ်ဒီး ပှၤကစီၤပၤတဂၤဒီး ဘၣ်ဟဲဖီၣ်ညီပှၤယါဒုး နာ်က့န့ၣ် မုၢ်ဃါဟ့ၣ်ကွၢ်ထီၣ်ဝဲဒၣ် အဝဲဖါတံၢ်ဖါမ့ၤသူမဲာ်တဲဝဲဒၣ် ပၢ်ဧၢ, လီၤတံၢ်လံ, ကဘၣ်မ့ၢ်လၢကစီၤပၤတဂၤဒုး သူၣ်တမုာ်သးတမုာ်ဝဲလၢညါကလၢပမၤသံအပျဲၢ်ဖိသ့ၣ်တဖၣ်န့ၣ် အါအါဂီၢ်ဂီၢ်တီၤန့ၣ်လံနၤ, စးထီၣ်ဖဲန့ၣ်ဘျီန့ၣ် တုၤမ့ၢ်လၢမုၢ်ဃါဟ့ၣ်တဲန့ၣ်ဘျီန့ၣ် ဖါတံၢ်ဖါမ့ၤသူတဲအီၤ, ဖိခွါ, တၢ်ကတိၤဝဲန့ၣ် တဲလၢနီတထံၣ်လၢၤတဂ့ၤ, တဲလၢနီတစဲးလၢၤတဂ့ၤ, ပှၤမ့ၢ်သံကွၢ်နမံၤန့ၣ် နမံၤလၢဖိခွါလီၤ, နမံၤလၢအဂုၤအဂၤန့ၣ် တအိၣ်နီတတိၢ်ဘၣ်နၢ်ဟူကီး, ဖဲန့ၣ်န့ၣ်နီၤ, ဘၣ်ဃးလၢမုၢ်ဃါဟ့ၣ်န့ၣ်နီၤ အဝဲအမံၤလၢအဂၤန့ၣ် အတသ့ၣ်ညါလီၤအမံၤယဲၢ်ဘၣ်နၤ ဒီးဖါတံၢ်ဖါမ့ၤသူန့ၣ် ကိးလီၤလၢဖိခွါလီၤနၤ, ဒီးအါတက့ၢ်လၢပှၤကိးလၢဖိခွါကိးအဒဲးပြး, ပှၤဖိဒံဖိသၣ် ပှၤဖုသူၣ်က့သးပှၢ် မတၤဒုးအပှၤကိးလၢလံၤခွါဖိခွါအံၤလီၤနၤ, အမံၤနီၢ်ကီၢ်န့ၣ် မံၤလၢမုၢ်ဃါဟ့ၣ်နီၤ, နာ်က့န့ၣ် တၢ်လၢမုၢ်ဃါဟ့ၣ်န့ၣ် ကစီၤပၤ ဘၣ်ဃးလၢနီၢ်ပၤမုၣ်န့ၣ် သ့ၣ်ညါဝဲနၤ, ဘၣ်ဃးလၢမုၢ်ဃါဟ့ၣ်န့ၣ်နီၤ လၢအစုဒ့လိၤန့ၣ် အိၣ်စ့ၢ်ကီးဒီးတၢ်ပနီၣ်တပဲာ်နၤတဲဝဲ, တၢ်ပနီၣ်ဒ်သိးလၢပှၤအိၣ်ဖျဲၣ်လီၤန့ၢ်ဃုန့ၣ် သူသူဖိတပဲၢ်န့ၣ်, သူသူဖိတပဲၢ်နာ်က့န့ၣ် လီၤဆီနၤ တၢ်လၢမုၢ်ဃါဟ့ၣ်န့ၣ်, အဝဲအစုဒ့လိၤ အအိၣ်ဖျဲၣ်လီၤန့ၢ်ဃုဒီးတၢ်ပနီၣ်န့ၣ် အသူသူဖိတပဲၢ်န့ၣ် လီၤဂာ်ဒၣ်လၢသ့ၣ်လၣ်ဖိတက့ၢ်နၤတဲဝဲ, လီၤဂာ်လၢသ့ၣ်လၣ်ဖိတဘ့ၣ်န့ၣ် အဃိန့ၣ်န့ၣ်နီၤ တုၤမ့ၢ်လၢတဲဝဲဒၣ် ဘၣ်ဃးလၢကစၢ်စီၤပၤတဂၤန့ၣ် က့ၤဖီၣ်န့ၢ်ဝဲဒၣ်မုၢ်ဃါဟ့ၣ်ဘျီန့ၣ် က့ၤပာ်ဒၣ်လၢအနူၢ်ပူၤစီၤပူၤန့ၣ်, နူၢ်ပူၤစီၤပူၤန့ၣ်, ပှၤပာ်ဝဲဒၣ်လၢအနူၢ်ပူၤစီၤပူၤနာ်က့သ့ၣ်န့ၣ်နီၤ, ပှၤပာ်ဝဲဒၣ်လၢတၢ်ဒုးဃါလီၢ်န့ၣ်, ဖဲန့ၣ်န့ၣ်နီၤ, ဘၣ်ဃးလၢကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဒုးထိအီၤမၤဒၢၣ်အီၤ မၤဆူးမၤဆါအီၤဆါဒိၣ်မးလီၤနၤ. ပှၤဘၣ်ဝဲဒၣ်လၢမုၢ်တနံၤန့ၣ်နီၤ, ပှၤယူၢ်ထီၣ် ပှၤဟဲထီၣ်ကဒီးဝဲဒၣ်မုၢ်ဃါဟ့ၣ်န့ၣ်လၢတၢ်မဲာ်ညါဒီးဖါတံၢ်ဖးမ့ၤသူလီၤနၤ. ပှၤထံဖိကီၢ်ဖိကစီၤပၤထံဖိကီၢ်ဖိပျဲၢ်ဖိပျဲၢ်လံၤ ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် ဒုးကွၢ်ထီၣ်ညါတၢ်ပှီၤပှီၤန့ၣ်, ဝါ ပှၤတဲလံနၤ, တၢ်ဖိသၣ်ခွါတၢ်န့ၣ်ဒုး ဒိၣ်ပိာ်ခွါဒုးဘၣ်တံာ်ဘၣ်ခွါယါန့ၣ်ဒုးန့ၣ် ပှၤအဲၣ်ဒိးထံၣ်လၢကထိကကျီကယါဒံးနၤ, မတၤလၢဘူၣ်ဒီးလဲၣ်နၤ, ထံဖိကီၢ်ဖိသ့ၣ်တဖၣ်န့ၣ်ဒုးဆၢထီၣ်ညါပှီၤပှီၤအဲၣ်ဒိးထံၣ်ဝဲဒၣ်လၢပှၤမုၢ်ဃါဟ့ၣ်န့ၣ် ကကျီကထိ ကယါဒီးပှၤကညီတဂၤဂၤလီၤ ဖဲန့ၣ်န့ၣ်. ဒီးဖဲန့ၣ်ဘျီန့ၣ်နီၤ ပှၤကစီၤပၤတဂၤန့ၣ်ဒုး အဝဲန့ၣ်ဒုးတမ့ၢ်ပှၤလၢအသူၣ်ဂ့ၤသးဝါဘၣ်နၤ, ယူထီၣ်ဝဲဒၣ်မုၢ်ဃါဟ့ၣ်န့ၣ်န့ၣ် ထိတအံၣ်ဝဲယီၢ်တအံၣ်ဝဲမၤဒၢၣ်ဝဲဆါဆါလီၤနၤ. ကစီၤပၤတဂၤန့ၣ်တမ့ၢ်လၢသူၣ်ပှၢ်သးပှၢ်ဒိၣ်ဒိၣ်အံၤဘၣ်, အိၣ်ဒီးဂံၢ်အိၣ်ဒီးဘါဒံးလီၤနၤ. ဘၣ်ဃးလၢမုၢ်ဃါဟ့ၣ်အပာ်ယၢ်ကစီၤပၤတဂၤန့ၣ်န့ၣ် တကၠိဖိလဲၣ် တဲဝဲဒၣ်နီၢ်ပၤမုၣ်ဟဲလီၤလံ တဘျီန့ၣ်, ကစီၤဘၣ်ဃးလၢမုၢ်ဃါဟ့ၣ်အမိၢ်လၢအကစၢ်မိၢ်တံၢ်နီၢ်လၢနီၢ်ပၤမုၣ်တဂၤန့ၣ် ဟဲလီၤလံနၤ. တုၤမ့ၢ်လၢနီၢ်ပၤမုၣ်ဟဲလီၤန့ၣ်နီၤ, ထံဖိကီၢ်ဖိဘၣ်ဃးလၢ တဲဝဲဒၣ် ကစီၤပၤထံဖိကီၢ်ဖိသ့ၣ်တဖၣ်န့ၣ်နီၤ, ပှၤယူးယီၣ်ပာ်ကဲဝဲဒိၣ်မး ဘၣ်ဃးလၢနီၢ်ပၤမုၣ်န့ၣ်န့ၣ် မ့ၢ်ပှၤလၢအသူၣ်ဂ့ၤသးဝါအံၤလီၤနၤ. ဒီးနီၢ်ပၤမုၣ်န့ၣ် ဟဲလီၤဝဲဒၣ်ဖဲန့ၣ်လီၤနၤ. တုၤမ့ၢ်ဝဲဒၣ်လၢ အဝဲကစၢ်စီၤပၤထူတံၢ်ယီၢ်တံၢ်မၤဒၢၣ်ဝဲဒၣ်မုၢ်ဃါဟ့ၣ်ဆါဆါကျဲကျဲလၢ ခိၣ်သွံၣ်လီၤခါသွံၣ်လီၤမဲလီၤဆှုတၢ်လီၤဆှု မ့ၢ်တဲနၤမဲနံၤလီၤ တဲဖဲန့ၣ်တဘ့ၣ်ခံဘ့ၣ်ညါနၤ. ဒီးအကပိာ်ကပၤသ့ၣ်တဖၣ်န့ၣ် ပှၤကစီၤပၤယါအီၤန့ၣ်ဒုး တဲဝဲဒၣ်ထီၣ်လၢထီၣ်လၢဂုာ်ဃံကၢ်မတၤကၢ် စုဒ့နာ်က့ဒုး သွံၣ်လီၤပီၤယုၤမဲာ်သၣ်လီၤသွံၣ်လီၤပီၤယုၤကဲန့ၣ် ထံတၢ်သွံၣ်တၢ်ကၠီၤဒီတဂၤဖဲန့ၣ်ဘျီန့ၣ်နီၤ. နီၢ်ပၤမုၣ်ဟဲလီၤကွၢ်ဒၣ်န့ၣ်နီၤ, ဟဲကွၢ်န့ၣ် တကွၢ်လၢအမဲာ်သူမဲာ်သၣ်ဆိဘၣ်နၤ, ဟဲထံၣ်ဝဲဒၣ်လၢ တဲဝဲဒၣ်အစုဒ့လိၤန့ၣ် အိၣ်ဝဲဒၣ်ဒ်သိး အိၣ်ဖျဲၣ်လီၤတၢ်ပနီၣ်လၢအဖိသၣ်ခါန့ၣ် အိၣ်ဝဲဒၣ်ဒီးသ့ၣ်လၣ်တဘ့ၣ်န့ၣ်လၢ အစုဒ့လိၤန့ၣ် အိၣ်ညါသူကြ့ကနၤလီၤညါလီၤဂာ်ညီလၢသ့ၣ်လၣ်ကဲန့ၣ် တဲဝဲဒၣ်ဖဲန့ၣ်န့ၣ်. ပှၤတုၤမ့ၢ်လၢနီၢ်ပၤမုၣ်န့ၣ်နီၤ ထံၣ်ထီၣ်ဝဲဒၣ်လၢ အဝဲတၢ်ပိာ်ခွါတဂၤအံၤလၢ အစုဒ့လိၤအိၣ်ဝဲဒၣ်လၢတၢ်ပနီၣ်လၢ တဲဝဲဒၣ်လီၤဂာ်လၢသ့ၣ်လၣ်တဘ့ၣ်ဘျီန့ၣ်နီၤ. ပှၤ ဘၣ်ဃးလၢနီၢ်ပၤမုၣ်န့ၣ်ဒုးနီၤ ဆိကမိၣ်လီၤနၤ, ယဖိခွါမုၢ်ဃါဟ့ၣ်လၢညါကၢန့ၣ် အိၣ်ဖျဲၣ်လီၤန့ၣ် အစုဒ့တၢ်ပနီၣ်လီၤဂာ်ညီတခါဃီကဲတၢ်တနံၤညါဒုး ဒီးသ့ၣ်လၣ်တဘ့ၣ်န့ၣ်ဒုး နီၣ်ဘၣ်ညီလၢအဖိခွါမုၢ်ဃါဟ့ၣ်န့ၣ်လီၤနၤ. ပှၤ ဒီးမုၢ်ဃါဟ့ၣ်နာ်က့နီၤ အစုဒ့တၢ်ပနီၣ်ခါန့ၣ်န့ၣ် ဘၣ်ဃးလၢပှၤကညီန့ၣ် တၢ်ပနီၣ်အံၤန့ၣ် တအိၣ်ကြီကြီဘၣ်. ဘၣ်မနုၤဃိလဲၣ် နီၢ်ပၤမုၣ်န့ၣ်သ့ၣ်ညါဝဲနၤ, လဲၤကွၢ်ထံဝဲကယီကယီ ဖဲမုၢ်ဃါဟ့ၣ်အမိၢ်နီၢ်ပၤမုၣ်တဂၤန့ၣ် လဲၤဃီၤဆူအအိၣ်ဘျီန့ၣ် လဲၤဖီၣ်ထီၣ်ဝဲအစုကွၢ်ထံဝဲဃဲ ဃဲကွၢ်ဝဲဒၣ်မဲာ်သၣ်ကယီကယီန့ၣ် လီၤဂာ်ညီလၢ အပၢ်ကစီၤပၤလၢညါကၢန့ၣ်ကဲတဲဝဲ စးထီၣ်ဖဲဘျီန့ၣ် ဘၣ်ဃးလၢနီၢ်ပၤမုၣ်န့ၣ်နီၤ သ့ၣ်ညါဝဲဒၣ်တၢ်တဂၤဒုးကမ့ၢ်ဒၣ်ဖိခွါလီၤနၤ. ပှၤ နာ်က့လၢအသးဘိဒုးန့ၣ် တတဲတၢ်နီတမံၤဘၣ်န့ၣ် ကွၢ်န့ၣ်လီၤဂာ်ကဲသ့ၣ်ညါဝဲ, ဘၣ်မနုၤဃိလဲၣ်န့ၣ် အိၣ်ဖျဲၣ်လီၤဝဲဒီး အိၣ်ဖျဲၣ်လီၤဝဲဒၣ်ဖဲန့ၣ်န့ၣ် အိၣ်ယဲၢ်လါဃုလါကွၢ်ဝဲဒၣ်ယဲၢ်လါဃုလါညါအဃိန့ၣ်န့ၣ် ဒ်သိးလၢအတၢ်ပနီၣ်မ့ၢ်ဂ့ၤ အမိၢ်ပှၢ်က့ၢ်ဂီၤလၢအအိၣ်လၢအလိၤရဲၣ်န့ၣ် ဒ်သိး မတၤဒုးအိၣ်မတၤအိၣ်ဒုးအိၣ်လဲၣ်န့ၣ် အဝဲသ့ၣ်ညါဝဲလီၤနၤ. ဒီးတုၤမ့ၢ်လၢ တဲဝဲဒၣ်တုၤမ့ၢ်လၢထံၣ်ထီၣ်အဖိခွါညါန့ၣ်ဘျီန့ၣ်နီၤ သ့ၣ်ညါဝဲဒၣ်လၢအဖိခွါလီၤ. တကးဒံးဘၣ်န့ၣ် ကွၢ်ထံလီၤဝဲန့ၣ် လီၤဂာ်ညီလၢ အပၢ်လၢညါကစီၤပၤတဂၤန့ၣ် လီၤဂာ်ကဲအဃိန့ၣ်န့ၣ် နီၢ်ပၤမုၣ်န့ၣ် ဆိကမိၣ်တၢ်တဘၣ်လၢၤဘၣ် တဘျီညါအံၤဒုးန့ၣ် တၢ်ဂၤဒုးယဖိခွါလီၤတံၢ်လံ, ယဖိခွါလီၤတံၢ်လံ, ဆိကမိၣ်လၢသးနာ်က့န့ၣ် တတဲတၢ်နီတမံၤဘၣ်လီၤန့ၣ်နီၤ. တုၤမ့ၢ်လၢနီၢ်ပၤမုၣ်ဆှၣ်တရံးကွၢ်ဝဲဒၣ် ကွၢ်ထံဝဲဒၣ်မုၢ်ဃါဟ့ၣ်တဝီ ခံဝီ သၢဝီ လွံၢ်ဝီ ဆှၣ်ညါဝဲနွံဝီပှဲၤထီၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢထံဖိကီၢ်ဖိသ့ၣ်တဖၣ်န့ၣ်ဒုး ကၠီၣ်ထံထီၣ်သးပှီၤပှီၤတဲဝဲ, ပှၤတသီၣ်တသဲနီတဂၤလၢၤဘၣ်နၤ ပှၤဘှ့ၣ်ညီယုၢ်နၤ. ပှၤစးထီၣ်န့ၣ် ကစၢ်စီၤပၤနၤအံၤဒုး ဘၣ်ဃးဝဲဒၣ်လၢမုၢ်ဃါဟ့ၣ်အပၢ်ယၢ်ကစၢ်စီၤပၤတဂၤနၤအံၤဒုး ကၠီၣ်ထံထီၣ်သးက့နၤ, နီၢ်ပၤမုၣ်ရၤဒီး ယဟဲက့ၤကိးဘျီကိးဘျီ ပှၤပိာ်ခွါမ့ၢ်ဂ့ၤ ပှၤလၢဘၣ်တၢ်ကမၣ်မ့ၢ်ဂ့ၤ ကိးဂၤကိးဂၤန့ၣ် တဟဲဆှၣ်ညီဝဲကါနီတဂၤဘၣ်နၤ. ဒီးတၢ်ပိာ်ခွါတဂၤဒီးဟဲဆှၣ်ဒီး နီၢ်ပၤမုၣ်ရၤဒီးဆှၣ်ပသ့ဝဲနွံဝီတခါဒံးကလဲၣ်နၤ. ဖဲန့ၣ်ဘျီန့ၣ်နီၤ ကစၢ်စီၤပၤန့ၣ် လဲၤဃီၤညါဆူ တဲဝဲဒၣ်အမါနီၢ်ပၤမုၣ်န့ၣ် လဲၤဃီၤညါထီးရီထီးရီဒီး ဒီတဘ့ၣ်န့ၣ် မီၤယၢ်နၤန့ၣ်, လဲၤဃီၤဘျီန့ၣ် သံကွၢ်ဒီး သံကွၢ်နၤနၤ, နီၢ်ပၤမုၣ်ဧၢ, ဒီးတၢ်ပိာ်ခွါတဂၤန့ၣ် ဆှၣ်ပသ့အီၤနွံဝီ နကွၢ်ဂ့ၤဧါနၤ. နီၢ်ပၤမုၣ်တဲဝဲဒၣ် တမ့ၢ်ဒံးအဂၤဘၣ်နၤ, တမ့ၢ်လၢယကွၢ်ဂ့ၤဘၣ်. ဒီးယကွၢ်န့ၣ်ဒီးပှၤတဂၤဒီး သွံၣ်လီၤပှီၤယူၤဒီဂၤဒီး ယကွၢ်တဝီခံဝီဒီး ယကွၢ်ဒီးအ့ဒီး မ့ၢ်ပှၤတဂၤမ့ၢ် အပိာ်မုၣ်မ့ၢ်အပိာ်ခွါမ့ၢ်ယၤတဘၣ်နၤ. ဒီးအဃိန့ၣ်ဒုဒီးပှၤ ယကွၢ်ထံယါန့ၣ်တၢ်လီၤ, တမ့ၢ်ဒံးဆိကမိၣ်ဒံးအဂုၤအဂၤ, တမ့ၢ်လၢအဒိၣ်တၢ်ဂ့ၤဒိၣ်တၢ်ဝါ ယကွၢ်ဂ့ၤယါန့ၣ်တမ့ၢ်ဘၣ်နၤ. ဒီးကစၢ်စီၤပၤန့ၣ်ဒုတဲလံနၤ, မ့ၢ်ကၢ်န့ၣ်န့ၣ် လဲၤတွံၢ်ဃီၤလၢအပၢ်တဂၤန့ၣ်န့ၣ်, လဲၤတွံၢ်ဃီၤလၢအပၢ်တဂၤန့ၣ်တဲဝဲ. ပှၤဖဲလီၤန့ၣ် ဘၣ်ဃးလၢမုၢ်ဃါဟံၣ်န့ၣ်န့ၣ်နီၤ ကွၢ်ထံဃီၤဝဲဒၣ်လံနၤ. ကွၢ်ထံဝဲဒၣ်ဖါတံၢ်ဖါမ့ၤသူန့ၣ် ပှၤဟဲတွံၢ်ဃီၤလံ တဘျီညါဒုန့ၣ် ပှၤဟဲတွံၢ်ဃီၤဖါတံၢ်ဖါမ့ၤသူဘျီန့ၣ်နီၤ, ပှၤကဲထီၣ်ဝဲဒၣ်လၢ တဲဝဲဒၣ်သ့ၣ်ထူၣ်ဖးဒိၣ်, သ့ၣ်ဖးဒိၣ် ဘၣ်ဃးဝဲဒၣ်လၢသ့ၣ်ဖူဖးဒိၣ်ဖဲန့ၣ်တကၢးနၤ. တၢ်လီၢ်တတီၤန့ၣ်န့ၣ်နီၤ ဘၣ်ဃးဝဲဒၣ်လၢပှၤမ့ၢ်မၤတၢ်ကမၣ်မ့ၢ်ဂ့ၤ, ဒီးပှၤစံၣ်ညီၣ်သံပှၤညီန့ၣ် ပှၤစံၣ်ညီၣ်သံဝဲဒၣ်ဖဲသ့ၣ်ဖးဒိၣ်အဝဲဒၣ်ဘၣ်ဃးလၢသ့ၣ်ထူၣ်တကၢးန့ၣ်အလိၤလီၤနၤ. ဖဲလီၤန့ၣ် ပှၤလဲၤတွံၢ်ဃီၤဝဲဒၣ်ဖါတံၢ်ဖါမ့ၤသူန့ၣ်လၢသ့ၣ်ဖးဒိၣ်တထူၣ်န့ၣ်အလိၤန့ၣ် ဒီးသ့ၣ်ဖးဒိၣ်တထူၣ်န့ၣ်န့ၣ်နီၤ ပှၤ ဘၣ်ဃးလၢပှၤကညီမ့ၢ်ဂ့ၤ, ပှၤလၢအမၤကမၣ်တၢ်ဒိၣ်ဒိၣ်မုၢ်မုၢ်မ့ၢ်ဂ့ၤ, အသံ ပှၤလဲၤမၤသံ ပှၤဆဲးသံမ့ၢ်ဂ့ၤ, ပှၤကျီသံမ့ၢ်ဂ့ၤ, ပှၤတီသံဝဲဒၣ်ဖဲသ့ၣ်ထူၣ်တကၢးန့ၣ်အလိၤလီၤ. အဃိန့ၣ် ဖါတံၢ်ဖါမ့ၤသူန့ၣ် ကစီၤပၤလဲၤတွံၢ်ဃီၤလံ တဘျီညါန့ၣ်, ပှၤမုၢ်ဃါဟံၣ်ဒုန့ၣ် ကၠီၣ်ထီၣ်မဲတန့ၢ်န့ၢ်တန့ၢ်လၢၤဘၣ်နၤ, မဲန့ၣ်သွံၣ်လီၤ ခိၣ်န့ၣ်သွံၣ်လီၤ ခါန့ၣ်သွံၣ်လီၤတဲဝဲ, ဒီးစုဒ့န့ၣ်နီၤ သွံၣ်လီၤပှီၤယူၤဒီတဂၤညါ, ဒီးကပိာ်ကပၤန့ၣ် ဂုာ်ဃ့ကၢ်မတၤကၢ် ဆါဒီဂၤလီၤ မုၢ်ဃါဟံၣ်န့ၣ်. စးထီၣ်ဖဲဘျီန့ၣ် ဘၣ်ဃးလၢပှၤဟဲတွံၢ်ဃီၤဝဲဒၣ်ဖါတံၢ်ဖါမ့ၤသူလီၤန့ၣ် မုၢ်ဃါဟံၣ်န့ၣ်နီၤ ပှၤကွၢ်ဒုးတၢ်အံၤဒုး ပှၤကမၤသံယပၢ်လီၤအသးနၤ. နီၢ်နီၢ်ကီၢ်ကီၢ်န့ၣ် မုၢ်ဃါဟံၣ်န့ၣ် ကိးဝဲဒၣ်ဖါတံၢ်ဖါမ့ၤသူလၢပၢ်လီၤ. ဘၣ်မနုၤဃိလဲၣ် ဖါတံၢ်ဖါမ့ၤသူန့ၣ် ကွၢ်လုၢ်ဒိၣ်ထီၣ်ဝဲဒၣ်မုၢ်ဃါဟံၣ်လၢ အဖိသၣ်ခါလၢ အိၣ်ဃုလါ လွံၢ်လါယဲၢ်လါဃုလါဆၢကတီၢ်လံအဃိန့ၣ်န့ၣ် ပှၤဖါတံၢ်ဖါမ့ၤသူန့ၣ် ကိးထီၣ်ညီဖိခွါ တဘျီညါဒုး ပပၢ်သံလီၤအသး. ဒီးတုၤမ့ၢ်လၢဖါမ့ၤသူ ဖါတံၢ်ဖါမ့ၤသူကိးသူထီၣ်ဖိခွါ တဘျီညါဒုး ပပၢ်သံလီၤအသး. ခံထံၣ်သၢထံၣ်ဘျီန့ၣ် အကစၢ်စီၤပၤတဲနီၤ ဖိမုၣ်ဖိခွါရ့နၤ ဟဲဃီၤတွံၢ်ဃီၤပျဲၢ်ဖိပျဲၢ်လံၤ တွံၢ်ဃီၤ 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 တွံၢ်ထီၣ်လၢသ့ၣ်ထူၣ်တလူၢ်ထူၣ်ယါလိၤန့ၣ် ကဲတအံၣ်ထီၣ်နၤ. ပှၤကဲတအံၣ်ထီၣ် စုဒ့ခီၣ်ဒ့ ယီၢ်ဒ့မတၤဒု ပှၤကဲတအံၣ်ထီၣ် ပှၤပျဲဆၢထၢၣ်ဖဲဘျီန့ၣ်နီၤ ပှၤထူတအံၣ် ပှၤယီၢ်တအံၣ် ပှၤတကျါတအံၣ်အီၤဖဲန့ၣ်န့ၣ် တဲဝဲဒၣ် ပှၤထံဖိကီၢ်ဖိမျၢၢ်သ့ၣ်တဖၣ်န့ၣ်ဒုန့ၣ် က့ၤလၢဟံၣ်တန့ၢ်နီတဂၤဘၣ် ကဘၣ်ကွၢ်ဝဲဒၣ်ဘၣ်ဃးလၢကစီၤပၤ မ့ၢ်မၤသံထံဖိကီၢ်ဖိတဂၤဂ့ၤတဂၤဂ့ၤ မ့ၢ်မၤသံပှၤကညီတဂၤဂ့ၤတဂၤဂ့ၤန့ၣ် ထံဖိကီၢ်ဖိကဘၣ်ကွၢ်ဝဲကိးဂၤဒဲး က့ၤလၢဟံၣ်တန့ၢ်နီတဂၤဘၣ် မ့ၢ်က့ၤတဂၤန့ၣ် ပှၤမၤသံလီၤနၤ အဃိန့ၣ်န့ၣ် ပှၤက့ၤတဘူၣ်ဘၣ်နၤ. ဒီးတၢ်နံၤညါန့ၣ် ပှၤမၤတၢ်ကမၣ်ဒိၣ်ဒိၣ်မုၢ်မုၢ်အိၣ်ခံဂၤ ကစၢ်စီၤပၤတဲဝဲ ပှၤခံဂၤန့ၣ် မ့ၢ်ပှၤခံဂၤလၢထီဒုၣ်ထီဒါထံကီၢ်တၢ်သိၣ်တၢ်သီ, မ့ၢ်ပှၤခံဂၤလၢမၤသံမၤဝီ ယပှၤယခ့ယပှၤအဃိန့ၣ်န့ၣ် တၢ်နံၤညါဒုးကဘၣ်မၤသံလီၤတဲဝဲ. ဖဲမ့ၢ်ဒီးပှၤတွံၢ်ထီၣ်ဖါတံၢ်ဖါမ့ၤသူ ပှၤကဲတံၢ်ထီၣ်ဘၣ်ဂီၢ်ဘၣ်ဂီၢ်လီၤ ပှၤလၤတံၢ်ဝဲန့ၣ် ပှၤဖျ့တံၢ်အီၤဒီးထးဆှုၣ်ဧါ ပှၤဖျ့တံၢ်အီၤဒီးအဝဲ ဂ့ၢ်ခၣ်ဆှုၣ်ဧါ ကဟီဆှုၣ်ဧါ ဂ့ၢ်သူဆှုၣ်ဧါတဲဝဲ ပှၤဖျ့တံၢ်ညီဆူးဆါ ဆူးဆါန့ၣ် ပှၤဖါတံၢ်ဖါမ့ၤသူဒုးကိးပသူလံ သံလီၤ သံလီၤ မၤပ့ၢ်လၢၤဘၣ် သံလီၤ သံလီၤ. ဘၣ်ဃးလၢမုၢ်ဃါဟ့ၣ်ဒီးကွၢ်လီၤန့ၣ် ကၠီၣ်ထီၣ်မဲာ်ကယီကယီကွၢ်ဘၣ်ပၢ်န့ၣ်နီၤ ဖဲဒၣ်ကပၤန့ၣ် ကွၢ်ပၢ်န့ၣ် ပှၤ အဲၣ်ဒိးမၤစၢၤအပၢ်နာ်က့န့ၣ် ဂံၢ်ဖိဘါဖိတအိၣ်လၢၤဘၣ်နၤ မုၢ်ဃါဟ့ၣ်ဒီးပှၤလၤတံၢ်အီၤပှၢ်တၢၢ်န့ၣ်န့ၣ် သွံၣ်လီၤပှီၤယူၤဒီတဂၤအဃိန့ၣ် မၤတပ့ၢ်လၢၤဘၣ်နၤ. ဒီးမုၢ်ဃါဟ့ၣ်န့ၣ်ကွၢ်လံနၤ မုၢ်ဃါဟ့ၣ်ကွၢ်ညါပၢ်န့ၣ်နီၤ ပှၤတုၤလၢ ပှၤမၤဝဲဒၣ်ပၢ်ဆါထီၣ်ဆါထီၣ်ဆါထီၣ်ဘျီန့ၣ်နီၤ ပှၤကျီကၢ်ဝဲဒၣ် ပှၤကျီကၢ်ဒၣ်ခီၣ်ဒ့လီၤနၤ. ပှၤကျီတိၢ်ဝဲခီၣ်ဒ့တကပၤခံကပၤဒီး ပှၤကျီတိၢ်အစုဒ့တကပၤဝံၤတကပၤ ဒီးပှၤတသံတဘၣ်နီၤ ကမၤယါန့ၣ်ဒုး ဘၣ်နးဝဲသုနၤ. ကစၢ်စီၤပၤန့ၣ်နီၤ ဖဲန့ၣ်ဘျီန့ၣ် ကစၢ်စီၤပၤန့ၣ် ကျီထီၣ်တဲာ်ဝဲဒၣ်ဖါတံၢ်ဖါမ့ၤသူကီၢ်ဝဲန့ၣ်လီၤနၤ. ခိၣ်သၣ်ဃံဖျၢၣ်န့ၣ် လီၤတဲာ်သီၣ်ညီကျီ နၤဖဲဒၣ်ဖဲတၢ်ဖၢခိၣ်ဖဲန့ၣ်န့ၣ် ပှၤဘၣ်ဃးလၢမုၢ်ဃါဟ့ၣ်ဒုးကွၢ်တဘျီညါဒုး တဘျီညါဒုး သံဂ့ၤမူဂ့ၤဒုး တလိၣ်ဘၣ်နၤ ကစီၤပၤတဝ့ၢ်ဒုး ယမ့ၢ်တသံဒံးဘၣ်ဒီး ယမ့ၢ်ပူၤဖျဲးတဘျီဒီး နကွၢ်ဂ့ၤလီၤ ကစၢ်စီၤပၤဧၢ, နၤအံၤဒုး နသူၣ်အၢသးခံးညီတဘၢဘၢအံၤဒုးန့ၣ်နီၤ, မုၢ်တနံၤဒုးနကဘျါနၤ. ပှၢ်ဖဲန့ၣ်ဘျီန့ၣ်နီၤ ကစၢ်စီၤပၤဒွးဒ်ကဘၣ်မၤသံခံဂၤဒဲးလီၤနၤ, ဘၣ်ဃးလၢပှၤခံဂၤဒုးကဘၣ်မၤသံခံဂၤလၢလီၤ. ဘၣ်မနုၤဃိလဲၣ်န့ၣ် တၢ်ဒီဖိပၢ်ယဲဒုးန့ၣ် တသွံၣ်ဃီတညၣ်ဃီလီၤနၤ, ဘၣ်မၤသံခံဂၤဒဲးလီၤနၤ. ဖဲန့ၣ်န့ၣ်နီၤ ကစၢ်စီၤပၤကိးပသူထီၣ်လီၤလံနၤ, ဟဲတွံၢ်ဃီဒီးလၢအဖိခွါတၢ်န့ၣ်နၤ. ပှၢ်စးလၢကစၢ်စီၤပၤကိးပသူထီၣ် ဟဲတွံၢ်ဃီလၢအဖိခွါတၢ်ဘျီန့ၣ်နီၤ, ပှၢ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်ဒုးကိးပသူထီၣ်လံနၤ, မၤတဂ့ၤ အဖိခွါတၢ်ဒုးမၤသံတဂ့ၤ, မၤသံအပၢ်တဂၤဘၣ်လံ. ဒီးအဖိခွါတဂၤဒုးဒီးတမ့ၢ်လၢအဝဲတၢ်ကမူၤကမၣ်ဒိၣ်ဒိၣ်မုၢ်မုၢ်ယဘၣ်လဲၣ်, မၤသံတဂၤဘၣ်လံနၤ, ထံဖိကီၢ်ဖိကိးပသူထီၣ်လံနၤ ပှီၤပှီၤ. ဖဲန့ၣ်နာ်က့နီၤ နီၢ်ပၤမုၣ်နာ်က့န့ၣ် ဟဲဃီၤကယီကယီဆူကစၢ်စီၤပၤအအိၣ်န့ၣ် တဲဝဲဒၣ်ဒ် အတဲဒၣ်အဝၤကစၢ်စီၤပၤတဂၤန့ၣ် တဲဝဲဒၣ်ဒ်နၤ, ကစၢ်စီၤပၤဧၢ, အဝဲဒၣ်တၢ်ပိာ်ခွါဖိတဂၤဒီး နမ့ၢ်ပျဲမူဒံးအီၤခါဆူညါန့ၣ်နီၤ, ကအိၣ်မူအိၣ်ဂဲၤဘၣ်ဒံး, ဒီးနသူအီၤကသ့ နကါတမံၤမံၤလၢနထံနကီၢ်ပူၤဒံး, နမ့ၢ်မၤသံအီၤခဲဒီးကသံကလီလီၤ. အဃိန့ၣ်ဒီး အဝဲန့ၣ်မ့ၢ်ပှၤညါဘီၣ်ညါစၢ်လီၤ. အဃိန့ၣ်န့ၣ် ကစီၤပၤဧၢ, မၤဒံးမၤသံအီၤတဂ့ၤမးနၤ. တုၤမ့ၢ်လၢနီၢ်ပၤမုၣ်တဲဝဲဒၣ်ဘၣ်ဃးလၢ ကစီၤပၤဘၣ်ဃးလၢ ကစီၤပၤဘၣ်ဃးလၢမုၢ်ဃါဟ့ၣ်အပၢ်ယၢ်တဂၤအံၤန့ၣ်န့ၣ်, ကစီၤပၤတဂၤန့ၣ်ဘျီန့ၣ်နီၤ, ဘၣ်ဃးလၢမုၢ်ဃါဟ့ၣ်အမိၢ် အဝၤဖိသၣ်တဂၤန့ၣ်န့ၣ်, မုၢ်ဃါဟ့ၣ်အမိၢ်တဲယၤန့ၣ်ဝံၤဘျီန့ၣ်နီၤ အသးလီၤယလီၤနၤ လၢကျီလၢကျါဒီးထံဖိကီၢ်ဖိကမျၢၢ်နၤဒုး ကိးပသူထီၣ်ညါနၤ မၤသံတဂ့ၤ အဖိခွါတဂၤဒုး နမၤသံအပၢ်တဂၤန့ၣ်ဘၣ်လံ. စးထီၣ်ဖဲန့ၣ်ဝံၤဘျီန့ၣ်နီၤ ကစၢ်စီၤပၤန့ၣ်ဒုး ဒ်သိးသူၣ်လီၤသးလီၤယနာ်က့န့ၣ်နီၤ ကစီၤပၤန့ၣ်ဖီၣ်ထီၣ်ဒီတဘ့ၣ်နၤ, ဖီၣ်ထီၣ်ဒီတဘ့ၣ်န့ၣ် တဲဝဲဒၣ်, ထုးဃီၤညါသ့ၣ်ကုာ်ဖဲန့ၣ်တကုာ်နၤ, သုအဲၣ်ဒိးထံၣ်ဖျဲၣ်တခါလဲၣ် ကျီၢ်ဒီးဒီမ့ၢ် တီၢ်လၢသ့ၣ်ကုာ်လဲၣ်နၤ, ပှၤတဲတီၢ်လၢသ့ၣ်ကုာ်န့ၣ်ဘၣ်လီၤ ကျီၢ်လၢဒီတဂ့ၤ. ပှၢ်ဖဲန့ၣ် ကစီၤပၤန့ၣ်ဖီၣ်ထီၣ်သ့ၣ်ကုာ်တကုာ်န့ၣ် တီၢ်တံၢ်ဃီၤညါဝဲဒၣ်သးနါပှၢ်န့ၣ် ပပဒုန့ၣ် ဘၣ်နၤတထံၣ်န့ၣ်, တိၢ်နီၣ်နီၤ တိၢ်နီၣ်တုၤလၢနသံ လီၢ်ခံန့ၣ် နမၤတၢထီၣ်တၢလီၤဒၣ်ဘၣ်ဃး နမၤကတၢထီၣ်ကတၢလီၤဒၣ်လၢထံယထံယကီၢ်ပမ့ၢ်ဘူၣ်ဒီးတဘျီဒုန့ၣ် နကီၢ်ဖံးဒုန့ၣ် ကထီၣ်တဲာ်သၢကဒါန့ၣ်, ဒွးဘၣ်တိၢ်နီၣ်ဃာ်နီၤအံၤ. ပှၢ်ဖဲန့ၣ်ဒုန့ၣ် မုၢ်ဃါဟ့ၣ်ပှၤစၢၤလီၤပၢ်နၤ, မုၢ်ဃါဟ့ၣ်နၤဒု သးပအိၣ်အသးဆါ, ခိၣ်ဆါ နၢ်ဆါ မဲဆါ ကပၤဆါ ဆါဒီဂၤ. တဘျီန့ၣ် မုၢ်ဃါဟ့ၣ်န့ၣ် ပှၤစၢၤဃီၤဝဲဒၣ်ဖဲဒၣ်ကပၤန့ၣ် ပှၤတကွၢ်ဘူးကွၢ် ပှၤတကွၢ်ဂဲၤလၢၤဘၣ်. ဘၣ်ဃးလၢမုၢ်ဃါဟ့ၣ်န့ၣ်ဒုန့ၣ် တဘျီညါဒုဒွးဒုပူၤတဂ့ၤ, ပူၤဒုန့ၣ် နၤအံၤဒုန့ၣ်ကဘျါနၤ. ဖဲန့ၣ်ဘျီနီၤ ဖဲဝဲဒၣ်ကစီၤပၤပျဲၢ်ဖိအကျါတဂၤနာ်က့န့ၣ် ပှၤလၢအသူၣ်ဂ့ၤသးဝါထီၣ်ယဲနၤ, လဲၤဃီၤဝဲဒၣ်ဆူ တဲဝဲဒၣ်မုၢ်ဃါဟ့ၣ်အိၣ်န့ၣ် တဲဝဲဒၣ်ဒ်နၤ, တၢ်ဖိဒိၣ်ခွါဧၢ, ပီၣ်တံၢ်ခံနၤ, ဖါတံၢ်က့ၤပုၢ်နၤ. ပှၢ်မုၢ်ဃါဟ့ၣ်နၤ ဒိၣ်ပိာ်ခွါဖးဒိၣ်ဖးထီဒၣ်, ဖါတံၢ်တဂၤန့ၣ် ပုၢ်အီၤန့ၢ်န့ၢ်တန့ၢ်န့ၢ်နၤ, တၢ်တဝံၣ်အီၤတကုာ်ကုာ် တၢ်ပုၢ်အီၤတကုာ်ကုာ် တၢ်တွံၢ်အီၤတကုာ်ကုာ် တၢ်ပုၢ်အီၤတကုာ်ကုာ်ဒီးတုၤဃီၤဝဲဒၣ်လၢ တဲဝဲဒၣ်ဘၣ်ဃးလၢကစီၤပၤအပျဲၢ်ဖိပျဲၢ်လံၤအကျါဘျီန့ၣ် မုၢ်ဃါဟ့ၣ်န့ၣ်နီၤ, ပှၢ်ဖါတံၢ်တဂၤန့ၣ်ဒုးကံၣ်ထီၣ်ဝဲ, မၤကဆှီဝဲဒၣ်ကယီကယီဘၣ်ဃးလၢမုၢ်ဃါဟ့ၣ်န့ၣ်နီၤ, အမိၢ်န့ၣ်သ့ၣ်ညါအီၤနၤ, အမိၢ်န့ၣ် ဘၣ်ဃးလၢနီၢ်ပၤမုၣ်န့ၣ် တနံၤတပျၢ်န့ၣ် နီၢ်ပၤမုၣ်န့ၣ် ဟဲဝဲဒၣ်ဆူ တဲဝဲဒၣ် မုၢ်ဃါဟ့ၣ်အိၣ်လီၤနၤ, ဟဲလီၤန့ၣ် တဲဒၣ်ယလဲၣ်န့ၣ်, တဲဝဲဒၣ်ပျဲၢ်ဖိဘၣ်ဃးလၢ အပျဲၢ်ဖိပျဲၢ်လံၤဒူၣ်န့ၣ်န့ၣ်, နီၢ်ပၤမုၣ်ဟဲလီၤတဲဝဲဒၣ်ဒ်နၤ ကွၢ်ထွဲန့ၢ်သးတၢ်တဂၤမ့ၢ်ဂ့ၤ, ဒ်သိးသုတသံတဂ့ၤ ကတဲာ်ကတီၤန့ၢ်တၢ်ပူၤလီၢ်သ့ၣ်တဖၣ်န့ၣ်န့ၣ် မူမူမူနီၤ, မၤဘျိးမၤဘျါက့ၤလၢအဂ့ၤကတၢၢ်နၤ. နီၢ်ပၤမုၣ်ဟဲတဲဒၣ်န့ၣ်ဝံၤန့ၣ်နီၤ, ဘၣ်ဃးဝဲဒၣ်လၢ ဘၣ်ဃးကယဲၢ်မ့ၢ်ကစီၤပၤပျဲၢ်ဖိရၢနာ်က့ဒုး သီၣ်တဘူၣ်နီတဂၤ ဘှ့ၣ်လၢကၠီ, တုၤမ့ၢ်လၢနီၢ်ပၤမုၣ်ဟဲမ့ၢ်ဟဲတဲယၤန့ၣ်န့ၣ်နီၤ, ပှၤသီၣ်တဘူၣ်နီတဂၤဘၣ်နၤ. နီၢ်ပၤမုၣ်န့ၣ် ပှၤအဲၣ်အီၤ ပှၤပာ်ကဲအီၤကိးဂၤဒဲးလီၤနၤ. ဒီးတၢ်ကဟုကယာ်ပှၤလၢပှၤဘၣ်ဆူးဘၣ်ဆါန့ၣ် တကဟုကယာ်ဝဲကန့ၣ်နီတဂၤဘၣ်အဃိန့ၣ် လၢတၢ်တဂၤလီၤဆီအဃိန့ၣ်န့ၣ်နီၤ, ပှၤ ဘၣ်ဃးလၢနီၢ်ပၤမုၣ်န့ၣ် ဟဲလီၤတနံၤတဘျီတနံၤတဘျီန့ၣ်နီၤ, မ့ၢ်ပှၤကွၢ်ထွဲန့ၢ်ဝဲဒၣ်မုၢ်ဃါဟ့ၣ်တဂၤန့ၣ်ဂ့ၤဂ့ၤလီၤနၤ. ယံာ်ထီၣ်ယံာ်ထီၣ် တဲဝဲဒၣ်မုၢ်ဃါဟ့ၣ်န့ၣ် အိၣ်ဝဲဒၣ်ဖဲကစီၤပၤနူၢ်ပူၤစီၤပူၤဖဲန့ၣ် ယံာ်ထီၣ်ယံာ်ထီၣ်လၢတၢ်ဆူးတၢ်ဆါဘျါဘျီန့ၣ်နီၤ, ပှၤဘၣ်တနံၤနၤဧၢ တဲဝဲဒၣ်, ဘၣ်တနံၤန့ၣ် နီၢ်ပၤမုၣ်န့ၣ်နီၤ, ဟဲဝဲဒၣ်ဆူ တဲဝဲဒၣ်မုၢ်ဃါဟ့ၣ်အိၣ်န့ၣ်, ဟဲဝဲဒၣ်ဆူမုၢ်ဃါဟ့ၣ်အိၣ်ဘျီန့ၣ်, တဲဒၣ်ဒီးမုၢ်ဃါဟ့ၣ်န့ၣ်, တဲဒၣ်နၤ, တၢ်ဖိဒိၣ်ခွါဧၢ, တဲ ပျဲၢ်ဖိဧၢနၤ, နမံၤယါလဲၣ်, ပှၤသ့ၣ်ညါနမံၤဧါ, နမံၤန့ၣ်, ဘၣ်တၢ်ကိးန့ၢ်နမံၤအိၣ်တမံၤမံၤ နမံၤအိၣ်တဖျၢၣ်ဖျၢၣ်ဧါနၤ. ဖဲန့ၣ်ဘျီန့ၣ်နီၤ မုၢ်ဃါဟ့ၣ်န့ၣ် ကွၢ်ထီၣ်ဝဲဒၣ်နီၢ်ပၤမုၣ်အမိၢ်မဲာ်န့ၣ် နီၢ်ကီၢ်န့ၣ် မုၢ်ဃါဟ့ၣ်အကစၢ်မိၢ်တံၢ်နီၢ်လီၤဝဲန့ၣ်, အဝဲနီၢ်ပၤမုၣ်န့ၣ်, ဖဲဘျီန့ၣ်နီၤ မုၢ်ဃါဟ့ၣ်တဲဝဲဒၣ်ယၤန့ၣ် ယမံၤတအိၣ်ဘၣ်, ယမံၤဝဲဒၣ်လၢဖိခွါလီၤ. ဒီးယပၢ်ဖါတံၢ်ဖါမံၤသူန့ၣ် အဝဲယအိၣ်ဒီးယပၢ်ခံဂၤလီၤ. အဝဲန့ၣ် ပှၤမၤသံဝံၤလံ, ကစီၤပၤမၤသံဝဲဝံၤလံ. ဒီးယၤန့ၣ် ဘၣ်တၢ်ကိးယမံၤလၢဖိခွါလီၤ, ယမံၤလၢအဂုၤအဂၤတအိၣ်ဘၣ်. စးထီၣ်ဖဲမလီၤနီၤ, ဘၣ်ဃးလၢမုၢ်ဃါဟ့ၣ်အမိၢ်နီၢ်ပၤမုၣ်န့ၣ် တဲအီၤဒ်နၤ, ခဲမုၢ်ဆါကၢန့ၣ် လဲၤအီၣ်မ့ၤဒီးယၤလၢနူၢ်ပူၤစီၤပူၤလၢ အဝဲကစီၤပၤဒီး အဝဲကစီၤပၤဖိအလံၤ, ဒီးယဖိအလံၤအီၣ်ဒၣ်အလီၢ်န့ၣ် လဲၤအီၣ်မ့ၤဒီးယၤဖဲန့ၣ်. ဖဲန့ၣ်ဘျီနီၤ, ဘၣ်ဝဲဒၣ်တၢ်နံၤန့ၣ် ကစီၤပၤန့ၣ်နီၤ, ဟးတလၢနၤဧၢ, လဲၤဆှၣ်ခူဆှၣ်ဝ့ၤ, ဘၣ်ဃးလၢတဲဝဲဒၣ်ကစီၤပၤန့ၣ် အိၣ်ဝဲဒၣ်လၢနီၢ်ပၤမုၣ်အလီၢ်အဃိန့ၣ်န့ၣ်နီၤ, နီၢ်ပၤမုၣ်မၢဝဲဒၣ်မုၢ်ဃါဟ့ၣ်န့ၣ် လဲၤလီၤဒီးမုၢ်ဃါဟ့ၣ်န့ၣ်လဲၤလီၤနၤ. မုၢ်ဃါဟ့ၣ်လဲၤအီၣ်မ့ၤအီထံဝဲဒၣ်လၢ ကတဲဝဲဒၣ်ကစီၤပၤနူၢ်ပူၤစီၤပူၤဖဲန့ၣ်ဘျီန့ၣ်, ဘၣ်တနံၤန့ၣ်န့ၣ် ပှၤမုၢ်ဃါဟ့ၣ်န့ၣ်ဒီးအမိၢ်နီၢ်ပၤမုၣ်န့ၣ် ကွၢ်ထံလီၤန့ၣ် တဲဝဲဒၣ်ဒ်အံၤနၤ, ကိးဝဲဒၣ်လၢဖိခွါနၤဧၢ, မ့ၢ်ဘၣ်တဲတီတီန့ၣ် မုၢ်ဃါဟ့ၣ်အမိၢ်န့ၣ်နီၤ, ကွၢ်လီၤဝဲဒၣ်မုၢ်ဃါဟ့ၣ်မဲာ်တဲဝဲဒၣ်ဖိခွါ, နၤဒုးလီၤဂာ်လၢယဖိခွါကဲလီၤနၤ, လၢညါကၢန့ၣ် နအိၣ်ဖျဲၣ်လီၤခါန့ၣ်န့ၣ်, နတၢ်ပနီၣ်န့ၣ် လၢနစုလိၤန့ၣ် အိၣ်ဝဲဒၣ်ဒ်သိးသ့ၣ်လၣ်တဘ့ၣ်, တၢ်ပနီၣ်အိၣ်ဖျဲၣ်လီၤ နအိၣ်ဖျဲၣ်လီၤန့ၢ်ဃုန့ၣ်, ယအိၣ်ဖျဲၣ်လီၤနၤခါန့ၣ် ယကွၢ်ထွဲ ယကွၢ်ထံနၤဂ့ၤဂ့ၤဘၣ်ဘၣ်လီၤ. ဒီးယကွၢ်လီၤဂာ်ညီလၢယဖိခွါကဲလီၤနၤ, မ့ၢ်နဟဲဒိၣ်ထီၣ်နအိၣ်လၢတၢ်လီၢ်တၢ်ကျဲဖဲလဲၣ်, ဒီးနတဲလီၤကွၢ်နဂ့ၢ်နကျိၤတကဲးနၤ. မုၢ်ဃါဟ့ၣ်ဒုးတဲဝဲတမ့ၢ်ဘၣ်, နဖိခွါလၢယၤတမ့ၢ်ဘၣ်. ယၤအံၤန့ၣ် ပှၤကစၢၢ်ခံကလိကျါလီၤ. ယအိၣ်လၢထံထၣ်တကပၤ, ပှၤမုၢ်ဃါဟ့ၣ်အမိၢ်န့ၣ်နီၤ, ဘၣ်ဃးလၢနီၢ်ပၤမုၣ်ဒုးဆိကမိၣ်လံ တၢ်ဘျီညါဒုးန့ၣ်, ထံထၣ်တကပၤဒုးလိၤဝဲသု, ဘၣ်မနုၤဃိလဲၣ်န့ၣ်, လၢနဖိသၣ်ခါန့ၣ် ယထိၣ်ထွံလီၤနၤဒုး ပှၤ မုၢ်ဃါဟ့ၣ်အမိၢ်နီၢ်ပၤမုၣ်န့ၣ် ဆိကမိၣ်ဃဲဃဲန့ၣ်လီၤတံၢ်လံ, တၢ်ဒုးဖိခွါလီၤတံၢ်တၢ်ဟီ. ဖဲဘျီန့ၣ်နီၤ, မ့ၢ်ဘၣ်တဲန့ၣ်နီၤ, ကစီၤနီၢ်ပၤမုၣ်န့ၣ် ကွၢ်လီၤဝဲဒၣ်အဖိခွါန့ၣ် ကိးဝဲဒၣ်မံၤလၢမုၢ်ဃါဟ့ၣ်, နမံၤလၢမုၢ်ဃါဟ့ၣ် ဖိခွါ, နမံၤတမ့ၢ်လၢဖိခွါယိယိဘၣ်, နမံၤဝဲဒၣ်နီၢ်ကီၢ်န့ၣ် နမံၤလၢမုၢ်ဃါဟ့ၣ်, နပၢ်လၢညါန့ၣ် ကဲကစီၤပၤ, နပၢ်န့ၣ် ကဲကစီၤပၤ, နပၢ်န့ၣ်နီၤ, လီၢ်ကီၢ်ညါနၤန့ၣ် ကလိကလိနကအိၣ် နကကဲထီၣ်ပှၤကညီတဂၤန့ၣ်, လဲၤဃ့န့ၢ်နမံၤလၢ လဲၤဃ့န့ၢ်ဝဲဒၣ်လၢမုၢ်ဃါအိၣ်အဃိန့ၣ်ဒီး, နပၢ်န့ၣ် ယုၢ်န့ၢ်ဝဲဒၣ်နမံၤလၢမုၢ်ဃါဟ့ၣ်လီၤ. နၤန့ၣ် နတမ့ၢ်ဖိခွါဘၣ်, နမံၤနီၢ်ကီၢ်န့ၣ် နမံၤဝဲဒၣ်လၢမုၢ်ဃါဟ့ၣ်လီၤ. နာ်က့န့ၣ် နမံၤလၢဖိခွါဒုးမ့ၢ်မး, ပှၤကိးနၤလၢဖိခွါ ဖိခွါအခီပညီန့ၣ် နကဲဖိ, အဃိန့ၣ် ပှၤကိးနၤလၢဖိခွါ, ဒီးနမံၤနီၢ်ကီၢ်ကီၢ်န့ၣ် မုၢ်ဃါဟ့ၣ် ဖိခွါဧၢ. အ့ဟ့ၣ်ဒီးမုၢ်ဃါဟ့ၣ်ဒီးဆိကမိၣ်ထံနၤ, အ့ဒီးနကိးယၤလၢဖိခွါ, ဒီးယပၢ်အိၣ်ဒီးလၢညါကၢ, ယပၢ်ကဲဒီးကစီၤပၤ, ကလဲၣ်နၤ မုၢ်ဃါဟ့ၣ်ဒုး တၢ်တဝီညါဒုး မုၢ်ဃါဟ့ၣ်န့ၣ် ဆိကမိၣ်တၢ်တဘၣ်ဒံးဘၣ်နၤ. နာ်က့န့ၣ်နီၤ တဆီတဆီဘျီန့ၣ်နီၤ, ဘၣ်ဃးလၢနီၢ်ပၤမုၣ်န့ၣ် ရှဲတဲပၠးစၢၤက့ၤဝဲဒၣ် ဘၣ်ဃးလၢမုၢ်ဃါဟ့ၣ်အဂ့ၢ်အကျိၤတဆီတဆီ နဖိသၣ်ခါန့ၣ် မိၢ်မိၢ်ထိၣ်ထွံလီၤဝဲနၤ. အဃိလၢနပၢ်ယၢ်တဂၤအဃိ အဲၣ်ကူၣ်မၤသံနၤအဃိန့ၣ်န့ၣ် ယထိၣ်ထွံလီၤဝဲနၤ. ဒီးယဆိကမိၣ်ဒီး တုၤလၢယထိၣ်ထွံလီၤနၤဝံၤဘျီဒီး တၢ်ဂ့ၤတၢ်ကွၢ်နၤဒီး နကတိၢ်ကီၢ်ဒီးဖါတံၢ်တဂၤဃီလၢ ပှၤမၤသံအီၤဂၤအံၤလီၤသု. အဃိန့ၣ်ဒီးကကွၢ်လုၢ်ဒိၣ်ထီၣ်က့ၤဝဲဒၣ်နၤန့ၣ် ယဆိကမိၣ်န့ၣ်ဒုး, ဒီးကွၢ်လုၢ်ဒိၣ်ထီၣ်က့ၤဝဲနၤ, ဒီးနကကဲထီၣ် နကဒိၣ်ထီၣ်ဝဲဒၣ်တဆီတဆီဒီးကကိးန့ၢ်ဝဲဒၣ်နမံၤလၢဖိခွါယါန့ၣ်လီၤနၤ. မုၢ်ဃါဟ့ၣ်ဒုးဆိကမိၣ်ဃဲးဃဲးနၤ မ့ၢ်ဧါသု တၢ်တခါအံၤဒုး, ဒီးယဒိၣ်စးလၢယဖိသၣ်ခါပၢၢ်လၢယဒိၣ်ထီၣ်ခဲန့ၣ် ယတထံၣ်ဘၣ်ယမိၢ်နီတဘျီဘၣ်နၤ, ယမိၢ်တအိၣ်ဘၣ် ယတသံကွၢ်ဃီယပၢ်လၢ အဝဲယမိၢ်အိၣ် ယမိၢ်အိၣ်က့ဧါနၤမ့ၢ်, ယမိၢ်လဲၤဖဲလဲၣ်နၤ, တသံကွၢ်နီတဘျီဘၣ်အဃိန့ၣ်ဒီး ယတၢ်ကမူးတၢ်ကမၣ်ဖးဒိၣ်တခါအံၤလီၤနၤ တၢ်အံၤဒုး. ဖဲဘျီနီၤ မုၢ်ဃါဟ့ၣ်န့ၣ်ဒုး မဲာ်ထံဘိၣ်ကလီၤညါယနၤ ဆိကမိၣ်လီၤအသးလၢ ပှၤမၤတဆီတဆီ ပှၤမၤသံက့ၤအပၢ်, ဒီးအမိၢ်ဒၣ်လဲာ်ဘၣ်ထိၣ်ထွံလီၤဘျီန့ၣ်နီၤ မုၢ်ဃါဟ့ၣ်န့ၣ် မဲာ်ထံထီၣ်တကးကယီကယီတီၢ် မဲာ်ထံတီၢ်တအၢထီၣ်လၢ အမဲာ်ထံ အမဲာ်ချံပူၤန့ၣ် ကယီကယီလီၤန့ၣ် အမဲာ်ထံလီၤကၠီၤညီတတိၢ်နၤဖဲန့ၣ်, လၢအမဲာ်ထံလီၤကၠီၤတတိၢ်န့ၣ် အမိၢ်တဂၤန့ၣ်ဒုး စံၣ်ဟီၣ်ဒၣ်ရဲၣ်လီၤနၤ, နီၢ်ပၤမုၣ်န့ၣ် စံၣ်ဟီၣ်ဒၣ်ရဲၣ်လီၤနၤ. စံၣ်ဟီၣ်ဘျီန့ၣ်နီၤ ဘၣ်ဃးလၢမုၢ်ဃါဟ့ၣ်ဒုး ပှၤမၤတဘၣ်လၢၤဘၣ်တၢ်ဘျီညါဒုး, ဘၣ်မၤက့ၤဒ်လဲၣ် ဘၣ်မၤက့ၤဒ်လဲၣ်ဒုး တသ့ၣ်ညါလၢၤဘၣ်နၤ. တကၠိၢ်ဖိန့ၣ်နီၤ နီၢ်ပၤမုၣ်အမိၢ်န့ၣ်နီၤ ဘၣ်ဃးလၢမုၢ်ဃါဟ့ၣ်အမိၢ်န့ၣ် ဟဲဃီၤဒီးတဝီ, ဟဲဃီၤဘျီန့ၣ် ကိးဝဲဒၣ်ဖိခွါဧၢ, နမံၤလၢမုၢ်ဃါဟ့ၣ် မိၢ်တဲ နမ့ၢ်သးဟ့မိၢ် နမ့ၢ်အဲၣ်ဒိးသးဟ့ အဝဲထံကီၢ်တဘ့ၣ်န့ၣ် နအဲၣ်ဒိးမၤသံက့ၤနမိၢ်ဒၣ်လဲာ် နမၤသံသ့လီၤ တလိၣ်ဘၣ်နၤ. နာ်က့န့ၣ်နီၤ တချုးလၢနမၤသံနမိၢ်ဒံးဘၣ်န့ၣ်နီၤ ဒ်သိးလၢမိၢ်ကဟ့ၣ်ကူၣ်နၤတၢ်တဘျုးမံၤညါ ဒ်သိးလၢနမၤကန့ၢ် နမၤသံနမိၢ် ဒီးနမၤသံဝဲဒၣ်ကစီၤပၤကန့ၢ်အဂီၢ်န့ၣ် မိၢ်ကဟ့ၣ်ကူၣ်နၤခဲလၢာ်ခဲဆ့လီၤနၤ. ဖဲန့ၣ်ဘျီန့ၣ်နီၤ မုၢ်ဃါဟ့ၣ်ကွၢ်ထီၣ်ဝဲဒၣ်အမိၢ်မဲာ်န့ၣ် ကိးဝဲဒၣ်လၢမိၢ်အံၤလီၤနၤ တဘျီညါဒုး, တဲမိၢ် တဘၣ်နီတမံၤဘၣ် နမ့ၢ်တဲယၤတၢ်ဂ့ၢ်တၢ်ကျိၤယၤန့ၣ်န့ၣ် ဘၣ်လီၤ, ဘၣ်ဃးလၢနၤဒုး ယကမၤသံနၤဒုး ယသးတလီၤဘၣ်, လၢယကမၤသံနၤယသးတလီၤဘၣ်ဘျီန့ၣ် တဲဝဲဒၣ်မုၢ်ဃါဟ့ၣ်အမိၢ်န့ၣ် နီၢ်ပၤမုၣ်န့ၣ် ဟဲဖီၣ်ဟုဃီၤဒၣ်ဖိခွါလီၤန့ၣ် ပှၤနၤဟီၣ်ယၤဟီၣ်လီၤလၢကျီလၢကျါန့ၣ်ဒုး, တဘျီမုၢ်ဃါဟ့ၣ်ဒီးဟီၣ် အမိၢ်ဒီးဟီၣ် နီၢ်ပၤမုၣ်ဒီးဟီၣ်လီၤနၤ, ဖဲဘျီန့ၣ်နီၤ, ပှၤဟါလီၤခီဘျီန့ၣ် မုၢ်ဃါဟ့ၣ်န့ၣ်က့ၤအိၣ်ဒီးလၢဒ်သိးလၢ အဝဲကစီၤပၤပျဲၢ်ဖိပျဲၢ်လံၤအကျါတၢ်လီၢ်ဘျီန့ၣ်နီၤ, ပှၤမုၢ်ဃါဟ့ၣ်ဒုးဒီနၤ မံတန့ၢ်လၢၤဘၣ်နၤ ဆိကမိၣ်က့ၤအဂ့ၢ်အကျိၤတဆီတဆီ, ဆိကမိၣ်ဝဲဒၣ်ဘၣ်ဃးလၢဒိၣ်ထီၣ်န့ၣ်နီၤ ဒီးဖါတံၢ်ဖါမ့ၤသူန့ၣ်, ဒီးဖါတံၢ်ဖါမ့ၤသူနာ်က့န့ၣ်နီၤ, ပှၤတၢ်အဲၣ်အီၤတၢ်ကွၢ်ထွဲအီၤဂ့ၤဒိၣ်မးလီၤ, ဒီးပၢ်ဝဲဒၣ်ဒ်သိးပၢ်ကိးဝဲဒၣ်လၢပၢ်လီၤအဃိန့ၣ်န့ၣ် တုၤမ့ၢ်လၢဖါတံၢ်ဖါမ့ၤသူသံဘျီနီၤ ပှၤမုၢ်ဃါဟ့ၣ်ဒုးသူၣ်တမုာ်သးတမုာ်လၢၤဘၣ်နၤ, တဘျီညါဒုးကဘၣ်မၤသံကစီၤပၤတဂၤအံၤနၤ, ယပၢ်ယၢ်တဂၤဒုး ယကမၤသံလၢသံတဘျီညါဒုးန့ၣ်, စးထီၣ်ဖဲန့ၣ်ဘျီန့ၣ်နီၤ မုၢ်ဃါဟ့ၣ်န့ၣ်န့ၣ်, ပှၤလၢမုၢ်နၤခီန့ၣ် မုၢ်ဃါဟ့ၣ်န့ၣ် ကၢထီၣ်ခံန့ၣ် က့ၤစံၣ်လီၤဝဲဒၣ်ဆူထံထၣ် က့ၤကဒါဝဲဒၣ်ဆူထံထၣ်လၢ အတၢ်အဲၣ်တီမုၣ်လၢဖိၣ်ဃဲမုၣ်ဖိဒီးအဖုသ့ၣ်တဖၣ်အိၣ်တၢ်လီၢ်န့ၣ်လီၤနၤ တုၤမ့ၢ်လၢက့ၤလီၤတုၤလၢထံထၣ်တၢ်လီၢ်သဝီန့ၣ်နီၤ, ဘၣ်ဃးလၢ ထံထၣ်သဝီဖဲန့ၣ်ဒုး ဘၣ်ဃးလၢဖိၣ်ဃဲမုၣ်ဖိနာ်က့ဒုးဒီးအဖုန့ၣ်ဒုး, ပှၤသူၣ်ကိၢ်သးဂီၤ သူၣ်ဘၣ်ဒိသးဘၣ်ဒိဟီၣ်ညါဟုဟုန့ၣ်, ဖိၣ်ဃဲမုၣ်ဖိန့ၣ်ဟီၣ်လီၤ တဲဝဲဒၣ်ဟီၣ်ညါန့ၣ်နီၤ, ပှၤ ပှၤမၤတနၢၤ ပှၤမၤတန့ၢ်နီတဂၤလၢၤဘၣ် သူၣ်ဘၣ်ဒိသးဘၣ်ဒိဝဲဒၣ်လၢ ကစီၤပၤက့ၤကွဲဒၣ်မုၢ်ဃါဟ့ၣ် ပှၤတဲလၢ တဲဝဲဒၣ် မုၢ်ဃါဟ့ၣ်န့ၣ် ပှၤမၤသံဝံၤလံန့ၣ်နီၤ ပှၤဖိၣ်ဃဲမုၣ်ဖိဒီးဟီၣ်အံၤနၤ ဖိၣ်ဃဲမုၣ်ဖိအဖုန့ၣ်ဟီၣ်အံၤလီၤ ဘျီညါန့ၣ်, ဒီးတုၤမ့ၢ်လၢမုၢ်ဃါဟ့ၣ်က့ၤတုၤလီၤန့ၣ် မုၢ်ဃါဟ့ၣ်လဲၤကိးလၢ အဝဲဖိၣ်ဃဲမုၣ်ဖိဒီးခီၣ်ထံးန့ၣ်, ဒ့မုၣ်, ဝဲဖု, ဝဲဒ့မုၣ် ဝဲဖု, အိၣ်ဧါနၤ, ဒီးဖဲန့ၣ်ဘျီန့ၣ်နီၤ ပှၤဘၣ်ဃးလၢဖိၣ်ဃဲမုၣ်ဖိနာ်က့ဒုး ပှၤဟဲကိးတဂၤဒုး ကလုၢ်လီၤဂာ်လၢ မုၢ်ဃါဟ့ၣ်ယဲနာ်က့ဒုး ဆိကမိၣ်ဒုးတမ့ၢ်လၢၤဘၣ် ပှၤမၤသံဝံၤလံနၤ, တကၠီၣ်ထီၣ်မဲာ်လၢၤဘၣ် ဟီၣ်လဲၤလိလီၤနၤ ဟုဟုနၤ, ပှၤတကၠိဖိမုၢ်ဃါဟ့ၣ်လဲၤထီၣ်လၢဟံၣ်ပူၤနၤဧၢ ဘျီညါန့ၣ်ဒုး, တုၤမ့ၢ်လၢမုၢ်ဃါဟ့ၣ်လဲၤထီၣ်န့ၣ်နီၤ ဖိၣ်ဃဲမုၣ်ဖိထံၣ်ထီၣ်ဒံးဂီၤန့ၣ် ဖိၣ်ဃဲမုၣ်ဖိန့ၣ် ဖိၣ်ဃဲမုၣ်ဖိန့ၣ် ဟဲစံၣ်ခိၣ်ညါ ထီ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 တဲဝဲ, ခီၣ်ဘၣ်တိၢ်ဒီးဖုဒါန့ၣ် ကျီပှီၤတခွ့လီၤပှီၤလီၤညါလၢ တဲဝဲဒၣ်မုၢ်ဃါဟ့ၣ်ခိၣ်န့ၣ် ကၠီနၤ, ပှၤမုၢ်ဃါဟ့ၣ်တဲဝဲဒ်နၤ ဒ့မုၣ် ကၠီတသံဘၣ်မးကၠီအိၣ်တ့ၢ်လီၤနၤဝဲဒုး ပှၤဘၣ်ဃးလၢတဲဝဲဒၣ်ဖိၣ်ဃဲမုၣ်ဖိအဖုန့ၣ်ဒုး ကၠီၣ်ထံသးလီၤတဘျီညါဒုးနၤ, ပှၤလံၤခွါဧၢ, ဖုဘၣ်ကိၢ်ဘၣ်ဂီၤဖုဒုး ဆိၣ်ဂ့ၤဆိၣ်ဝါနၤကၠီဒီလီၤနၤ, ဖုဆၢမုၢ်လၢ်ကီးလၢတၢ်ထံတၢ်တီကစၢ်န့ၣ် ကပာ်မူဒံးနၤနၤ တၢ်အံၤခါအံၤဒုး, ဖုနာ်က့ဒုး ဖုကၠီၣ်ထံသး ဆိကမိၣ်သးလၢမ့ၢ်နသံလံဧါ, မ့ၢ်ဆိကမိၣ်တဘျီညါဒုး မ့ၢ်ဖုဖုလံၤမုၣ်ဂၤဒုး အိၣ်လီၤဃီသံ အိၣ်တယုၢ်သံဝံၤလီၤသု, အဃိန့ၣ်ဒီး ပှၤဒီးဖုမ့ၢ်ဂ့ၤဟီၣ် လံၤမုၣ်မ့ၢ်ဂ့ၤဒီးဟီၣ်လီၤ ဘျီညါ, အါစးထီၣ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး ဘၣ်ဃးဝဲဒၣ်လၢမုၢ်ဃါဟ့ၣ်ဒုးကွၢ်ထီၣ်ဝဲဒၣ် ဖုသးပှၢ်မဲာ်ဒီး အဝဲတၢ်အဲၣ်တီမုၣ်ဖိၣ်ဃဲမုၣ်ဖိမဲာ်တဲဝဲဒၣ်ဒ်အံၤနၤ, တဘျီညါဒုး ယပၢ်ဒုးပှၤမၤသံဝံၤဝံၤလံ, ပှၤမၤသံကစီၤပၤမၤသံဝံၤလံ, နာ်က့န့ၣ် ပှၤပျဲမူဒံးယၤ အဃိဒီးယဟဲကစံၣ်ဖျိးနၤ ကစီၤပၤမ့ၢ်သ့ၣ်ညါဒုး ကစီၤပၤကလူၤမၤသံဒီးယၤလီၤဝဲဒုးတယံာ်ဘၣ်ဒုး, ပှၤစးထီၣ်ဖဲန့ၣ်လီၤန့ၣ် မုၢ်ဃါမုၣ်ဖိန့ၣ်ကွၢ်ထီၣ်ဝဲဒၣ်မုၢ်ဃါဟ့ၣ်မဲာ်တဲဝဲဒၣ်နၤ ကၠီဧၢ, သံဂ့ၤမူဂ့ၤဒုး ယကဒုးဃုာ်တၢ်ဒီးနၤလီၤ တဲဝဲ, သံဂ့ၤမူဂ့ၤဒုး ယကဒုးဃုာ်တၢ်ဒီးနၤလီၤ, ပမ့ၢ်သံဒီးပသံဒ်သိး ပမ့ၢ်မူဒီးပကမူဒ်သိးလီၤနၤ, ပှၤတကၠိဖိလဲၣ်, ဘၣ်ဃးလၢဖိၣ်ဃဲမုၣ်ဖိအဖုန့ၣ်ဒုး ဖုသးပှၢ်န့ၣ်ဒုး နၢ်ဟူထီၣ်ဒၣ်လၢအလံၤမုၣ်တဲဒၣ်ဘျီန့ၣ်နီၤ, ဖုသးပှၢ်န့ၣ်တဲလီၤနၤ, လံၤခွါဧၢ, ဒ်သိးအဝဲလံၤမုၣ်တဲလီၤ, နမ့ၢ်သံဒုးဖုကသံဃုာ်ဒီးသုကိးဂၤလဲၣ်, မ့ၢ်မူဒီးပကမူဃုာ်ဒီးသုလီၤနၤ, မ့ၢ်သံဒုးပကသံဃုာ်ဒ်သိးလီၤ. စးထီၣ်ဖဲန့ၣ် ပှၤဖိၣ်ဃဲမုၣ်ဖိ မုၢ်ဃါဟ့ၣ်ဒီး ဖိၣ်ဃဲမုၣ်ဖိအဖုဖးဒိၣ်န့ၣ်ဒုးနီၤ, ပိာ်ထီၣ်လိာ်သးခံသၢဂၤဘျီန့ၣ်နီၤ, ပှၤအဝဲသ့ၣ်န့ၣ်ဒုးဒွးလံနၤ ကဘၣ်လဲၤဆူကစီၤပၤခူကစီၤပၤဝ့ၢ်ဧါ မ့တမ့ၢ်ဘၣ်န့ၣ်, ကဘၣ်လဲၤတလိၣ်လိၣ်ဧါ ဆိကမိၣ်အဝဲသ့ၣ်န့ၣ်, နာ်က့န့ၣ်နီၤ ဘၣ်ဃးလၢဖုဖးဒိၣ်ဘၣ်ဃးလၢ ဖိၣ်ဃဲမုၣ်ဖိအဖုန့ၣ်န့ၣ်နီၤ, တဲဘၣ်ဝဲဒၣ်မုၢ်ဃါဟ့ၣ်ဒ်နၤ လံၤဖိဧၢ, နၤအံၤဒုးန့ၣ် ဖုနာ်နၤလီၤ နကျၢနခီတၢ်ဟီ, နာ်က့န့ၣ်နီၤ, တၢ်လၢနတသ့ၣ်ညါဆိဘၣ်ဒီးပှၤမ့ၢ်မၤဖုနၤယါန့ၣ်ဟီန့ၣ်နီၤ, နတၢ်ပလီၢ်တအိၣ်ဘၣ်အဃိန့ၣ်န့ၣ် ပှၤမၤနၤန့ၢ်တၢ်လီၤ, နတၢ်ပလီၢ်မိၢ် နတၢ်ပဒီမိၢ် နတၢ်ပလီၢ်မိၢ်န့ၣ်နီၤ, ဘၣ်ဃးလၢနၤအံၤဒုး ပှၤမၤနၤန့ၢ်ဘၣ် ဖုသ့ၣ်ညါဃာ်နဂ့ၢ်နကျိၤလီၤနၤ တုၤမ့ၢ်ဖဲလီၤနီၤ မုၢ်ဃါဟ့ၣ်နၤအံၤဒုးဆိကမိၣ်အံၤနၤ, အဝဲ ပြးလဲၣ် လိၣ်ဝဲလဲၣ်နၤ တဘၢဘၢန့ၣ် ပှၤကစီၤပၤတဂၤအံၤ ဆ့မၢာ်လဲၣ်နၤ, တုၤမ့ၢ်ဖဲန့ၣ်ဘျီန့ၣ်နီၤ, မုၢ်ဃါဟ့ၣ်န့ၣ် ကွၢ်လီၤဝဲဒၣ်အတၢ်အဲၣ်တီမုၣ်ဖိၣ်ဃဲမုၣ်ဖိမဲာ်ယ့ၤ, ကွၢ်လီၤဝဲဒၣ်ဒီးဖုဂၤန့ၣ်မဲာ်ယ့ၤနၤ, တဲဝဲဒၣ်ဒ့မုၣ်ဧၢ ဖုဧၢနၤ, အိၣ်ခိးပာ်စၢၤယၤဧၢ မုၢ်တနံၤန့ၣ် ယမ့ၢ်ဟဲက့ၤလီၤဝဲဒၣ်ဖဲထံထၣ်န့ၣ်န့ၣ်, ready ထီၣ်သုသးဒီးကတဲာ်ကတီၤထီၣ်သးလၢပကမၤကၣ်တၢ်လီၤနၤ. ဒီးဖဲန့ၣ်ဘျီန့ၣ်နီၤ မုၢ်ဃါဟ့ၣ်န့ၣ် ကွၢ်လီၤဝဲဒၣ် ဖိၣ်ဃဲမုၣ်ဖိမဲာ်တဲဝဲဒၣ် ဒ့မုၣ်ယကလဲၤလီၤ. ဖိၣ်ဃဲမုၣ်ဖိဒီးကတၢၢ်ထီၣ်လံနၤ လဲၤတဂ့ၤနၤ ကၠီ, နမ့ၢ်လဲၤဒုးယကပိာ်နခံ. အဟ့ လဲၤဒံးတဂ့ၤ လဲၤဒံးတဂ့ၤ အိၣ်ခိးဒံး အိၣ်ခိးဒံးနၤ. ဖဲန့ၣ်ဘျီန့ၣ်နီၤ ဖိၣ်ဃဲမုၣ်ဖိန့ၣ်ဒုး ပှၢ်သူၣ်တမုာ်သးတမုာ်လီၤဒီးဘၣ်နၤ. မုၢ်ဃါဟ့ၣ်န့ၣ်န့ၣ် လဲၤလီၤတဘျီညါ တမ့ၢ်လဲၤလၢအဂၤဘၣ်. ဘၣ်ဃးလၢမုၢ်ဃါဟ့ၣ်န့ၣ် ထီဆူကစၢၢ်ဒီခိၣ်လၢကစၢၢ်ခံကလိကျါ ယဲၢ်မ့ၢ်ပှၤသဝီလၢကစၢၢ်ခံကလိကျါထီၣ်န့ၣ်န့ၣ်နီၤ မုၢ်ဃါဟ့ၣ်လဲၤတသဝီ တသဝီန့ၣ် မုၢ်ဃါဟ့ၣ်ဖျဲးပြးလီၤနၤ. ဒူဖိသဝီဖိသ့ၣ်ဧၢ, ကစီၤပၤတဂၤဒုးပှၢ်နၤ မၤတၢ်တဘၣ်ဘၣ် မၤသံမၤဝီမၤအၢမၤသီထံဖိကီၢ်ဖိအါတလၢလံအဃိန့ၣ်ဒုး သုကဆိကမိၣ်ကလဲၣ်နၤ. တုၤမ့ၢ်လၢမုၢ်ဃါဟ့ၣ်လဲၤတဲဘၣ်ပှၤသဝီတဖျၢၣ်တဖျၢၣ်န့ၣ်နီၤ ပှၤသဝီတဖျၢၣ်န့ၣ်န့ၣ် ပှၢ်စးထီၣ်လၢဖိဒံဖိသၣ်မုၣ်လံၤမုၣ်ပှၢ်ဖုလံၤဖုပှၢ်သူၣ်ပှၢ်သးပှၢ်န့ၣ် ပှၢ်တဲဝဲ မုၢ်ဃါဟ့ၣ်လံၤခွါဧၢနၤ, နမ့ၢ်ဟးထီၣ်ဒုး ပဟးထီၣ်ပီနခံပြးလီၤဝဲဒုး လိၣ်စါဘၣ်နၤ. ကစီၤပၤတဂၤန့ၣ်ဒုး မ့ၢ်မၤကလံကလံဒုး ပမၤစၢၤနၤပြးလဲၣ်, ပကဒုးယနၤပြးလီၤ. ဝဲဒၣ်ဒုး ပကျိပဝၣ်ပချံၣ်ပပျၢ်နာ်က့ဒုးအိၣ်, ပကျိပဝၣ်မ့ၢ်အိၣ်နာ်က့ ဘၣ်ဃးလၢချံၣ်ဒုးတီပျိမတၤသ့ၣ်ဒုးအိၣ်ယဲလီၤနၤအဃိန့ၣ်ဒုးန့ၣ်, ဒီးချံၣ်သ့ၣ်မတၤသ့ၣ်ဒုးအိၣ်ဝဲ လိၣ်ကိၢ်ဝဲလဲၣ် ဒီးဃဲဒီးဘီန့ၣ် အိၣ်ဝဲ လိၣ်ကိၢ်ဝဲလဲၣ်နၤ. ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးန့ၣ် ပှၢ်ကတဲာ်ကတီၤထီၣ်သးပြးပြးယဲၢ် လၢကျီလၢကျါန့ၣ်ဒုး, မုၢ်ဃါဟ့ၣ်န့ၣ် လဲၤဒီးဆူမဲာ်ညါတသဝီလီၤနၤ. လဲၤဒီးလၢပှၤသဝီတသီတဖျၢၣ်နာ်က့န့ၣ် လဲၤဒၣ်ရဲၣ်လၢသဝီသးပှၢ်န့ၣ် လဲၤတဲလီၤနၤ. ပှၢ် အဝဲ ဖုသဝီသးပှၢ်ဧၢနၤ, ကစီၤပၤတဂၤဒုး ပှၢ်တပ့ၢ်ဘၣ်နၤ မၤအၢမၤသီထံဖိကီၢ်ဖိ မၤသံမၤဝီထံဖိကီၢ်ဖိဒီး ပျဲၢ်အဘီၣ်သ့ၣ်တဖၣ်န့ၣ် သူၣ်အၢသးခံးဒိၣ်မး. အဃိန့ၣ်ဒုး ပဝဲဒၣ်ဒုး ပကဘၣ်ထီဒါက့ၤအဝဲသ့ၣ်လီၤနၤ. အဃိန့ၣ်ဒုးန့ၣ် ပကဘၣ်ကတဲာ်ကတီၤထီၣ်ပသးနၤ. ပှၢ်စးထီၣ်မ့ၢ်လၢသဝီသးပှၢ်မ့ၢ်တဝီဖိနာ်က့န့ၣ် ကိးဂၤန့ၣ် နပြးအဝဲန့ၣ်ဒုး ပှၢ်ဘၣ်ဃးလၢမုၢ်ဃါဟ့ၣ်မ့ၢ်လဲၤသဝီတဖျၢၣ်န့ၣ်နီၤ, မ့ၢ်လဲၤတဲတၢ်ကတိၤတထံၣ်ဒၣ်လဲာ်န့ၣ် တဲဝဲဒၣ် ပှၢ်ပှၤအိၣ်ဃူအီၤပြးပြး, ဘၣ်ဃးလၢပှၤကစၢၢ်ခံကလိကျါ သဝီကစၢၢ်ခံကလိကျါဒၣ်န့ၣ်ဒုးန့ၣ်, ပှၢ်ဃီထီၣ်ဃါဃဲ ဃီတ့ပီထီၣ်ဃါဃဲ ဖးဒိၣ်ပီထီၣ်ဃါဃဲ, ဘၣ်ပီထီၣ်ဃါ ဘီဖးထီ ပီထီၣ်ဃါနးဖးထီ, တဂၤလၢကျီလၢကၢ်န့ၣ် သီၣ်ကျ့ကျ့ကျါကျါလၢသဝီပူၤန့ၣ် နကွၢ်န့ၣ်န့ၣ် တဂၤလၢသူၣ်ဆူၣ်သးဆူၣ်ပြး, ပှၤသူၣ်က့သးပှၢ်မ့ၢ်ဂ့ၤ ပှၤဖိဒံဖိသၣ်ဒိၣ်ထီၣ်သီ ဖိသၣ်ခွါဖိကျါန့ၣ်န့ၣ် ပှၢ်တဲဝဲဒၣ် တ့ဒီးချံၣ် တ့ဒီးဃဲ တ့ဒီးဘီ တ့ဒီးနးန့ၣ် ကလါနၤ. ဒီးဖဲန့ၣ်ဘျီန့ၣ် မုၢ်ဃါဟ့ၣ်န့ၣ် တဲဘၣ်ဝဲဒၣ်တဝီသးပှၢ်မ့ၢ်ဂ့ၤ ထံဖိကီၢ်ဖိသဝီသ့ၣ်တဖၣ်န့ၣ် တဲဒၣ်ဒ်နၤ, ယမ့ၢ်ဟဲက့ၤခွဲးထီၣ်သုဘျီန့ၣ်နီၤ, ပက ready ထီၣ်သးပြးပြးလီၤနၤ. တဲဝဲဒၣ်ကယဲၢ်မ့ၢ်စးထီၣ်လၢမုၢ်ဃါဟ့ၣ်န့ၣ် စးထီၣ်လၢထံထၣ်ပှၤသဝီန့ၣ်, သဝီတဖျၢၣ်တဖျၢၣ်န့ၣ် ထီၣ်လၢကစၢၢ်ခိၣ်ကလိကျါ ဘၣ်ဃးလၢမုၢ်ထီၣ်မုၢ်နုာ်ကလံၤထံးကလံၤကၠီၤန့ၣ်, ကယဲၢ်မ့ၢ်ကစၢၢ်ခံကလိကျါ ဘၣ်ဃးလၢအိၣ်ဝးတရံးဝဲဒၣ်ကစီၤပၤဝ့ၢ်တရၢၢ်န့ၣ်န့ၣ်နီၤ, ဘၣ်ဃးလၢမုၢ်ဃါဟ့ၣ်န့ၣ် ဟးဖျဲဝဲဒၣ်သဝီသ့ၣ်တဖၣ်န့ၣ်န့ၣ် ပှၤအိၣ်ဃူဝဲဒၣ်မုၢ်ဃါဟ့ၣ်ကိးဒံနီၢ်ဒဲးလီၤ တဲဝဲဒၣ်. ပှၤဒူဖိသဝီဖိမ့ၢ်ဂ့ၤ သဝီသးပှၢ်မ့ၢ်ဂ့ၤန့ၣ်နီၤ, ပှၤအဲၣ်ဒိးခိးကနၣ်လီၤလၢမုၢ်ဃါဟ့ၣ်တၢ်ကလုၢ်ကလီၤဆံးလဲၣ်, မုၢ်ဃါဟ့ၣ်တၢ်ကလုၢ်ကလီၤဆံးလဲၣ်လီၤနၤ. ပှၤခိးန့ၣ် ပှၤတလဲၤလၢဃုာ်လၢသံၣ် ပှၤတလဲၤလၢစံၣ်လၢပှဲၤ ပှၤတလဲၤနီတဘျီလၢၤဘၣ်နၤ. ပှၤအဲၣ်ဒိးယါကစီၤပၤဒီတဝ့ၢ်ဒီတဝ့ၢ်န့ၣ်နီၤ, ပှၤအဲၣ်ဒိးယါဒီးကစီၤပၤဒီးပျဲၢ်သ့ၣ်တဖၣ်န့ၣ်လီၤနၤ. ပှၤစးထီၣ်ဘျီ မုၢ်ဃါဟ့ၣ်ဟးဂီၤကျီတဝံၤဘျီန့ၣ်နီၤ, မုၢ်ဃါဟ့ၣ်တဲဝဲဒၣ်ဒ်နၤ, okay နီၤ, တယံာ်တမီၢ်ဒုးကတဲာ်ကတီၤသးတၢ်လၢမုၢ်ဃါဟ့ၣ်န့ၣ် အသုးဝဲဒၣ်ဟီၣ်ခိၣ်သ့နၤဘၣ်န့ၣ်, တသဝီန့ၣ်နီၤ မ့ၢ်သုးဟီၣ်ခိၣ်ပြးန့ၣ် အဝဲတုၤလၢပှၤသဝီအသီတဖျၢၣ်လီၤ. ဒီးမ့ၢ်သုးဒီးသီတထံၣ်န့ၣ်နီၤ လဲၤဖျိထီၣ်လၢပှၤသဝီအသီတဖျၢၣ်လီၤနၤ. တၢ်လၢမုၢ်ဃါဟ့ၣ်န့ၣ် တၢ်ဟ့ၣ်သါလၢအိၣ်ဖျဲၣ်လီၤန့ၢ်ပၣ်ဃုာ်လီၤ ယဆိကမိၣ်ဒၣ်ဝဲန့ၣ်န့ၣ်. အဃိန့ၣ်ဒီး မုၢ်ဃါဟ့ၣ်န့ၣ် တုၤမ့ၢ်လၢတဲဝဲဒၣ်ဟးကရၢကရိထီၣ် အဝဲဒၣ်ကစၢၢ်ခိၣ်သဝီသ့ၣ်တဖၣ်န့ၣ် ပြးပြးဘျီန့ၣ်နီၤ, ပှၤ အဝဲနာ်က့ဒုးဒွးဒီး ပှၤသဝီဖိသ့ၣ်တဖၣ်န့ၣ်ဒုး ကတဲာ်ကတီၤထီၣ်ပီၣ်ဃဲပီၣ်ဘီ ပီၣ်ဃဲပီၣ်နးဒုးဘၣ်ဂီၢ်ထီၣ်လံဧါသု, ဒီးချံၣ်ဒီးကွးဒီး ချံၣ်မုၢ်ချံၣ်ဆၣ်န့ၣ် ဆိကမိၣ်သးဒုးဘၣ်ဂီၢ်ထီၣ်လံဧါသု, တၢ်တဝီညါဒုးန့ၣ်န့ၣ် စးထီၣ်ဖဲဘျီန့ၣ် မုၢ်ဃါဟ့ၣ်န့ၣ်ဒုးလဲၤဝဲဒၣ်ဆူကစီၤပၤဝ့ၢ်န့ၣ်တဲဝဲ, လဲၤတဂၤလီၤနၤ, တၢ်တဝီညါလဲၤတဂၤလီၤ. လဲၤဘျီန့ၣ်နီၤ လဲၤဝဲဒၣ်ဆူကစၢ်စီၤပၤခံဂၤပှၤကျါန့ၣ် ပှၤသ့ၣ်ညါအီၤလံ ဘၣ်မနုၤဃိလဲၣ် တဲဝဲဒၣ်မုၢ်ဃါဟ့ၣ်န့ၣ် ပှၤတမၤသံမၤဝီ ပှၤတမၤဆိးမၤဆါလၢအီၤလၢၤဘၣ်နၤ. နာ်က့န့ၣ်နီၤ ကစၢ်စီၤပၤန့ၣ်ဒုးန့ၣ် ပှၤဘၣ်တနံၤနၤဧၢ, ကစၢ်စီၤပၤမၤဘူၣ်မၤပှဲၤနၤဧၢ, မၤဘူၣ်မၤပှဲၤဘျီန့ၣ်နီၤ ဖဲန့ၣ်န့ၣ်နၤ ပှၤကိးထီၣ်လံနၤ ပှၤညီတဂၤတဂၤတဂၤ ပှၤထံဖိကီၢ်ဖိ ပှၤကမျၢၢ်ဖိလၢ ပှၤမ့ၢ်ဘၣ်ဃးလၢပှၤကျီမ့ၢ်ဂ့ၤ ပှၤထိပြၢမ့ၢ်န့ၣ်ဂ့ၤန့ၣ် တဲဝဲဒၣ် ပှၤလၢမ့ၢ်ဘူၣ်ဒၣ်ကစၢ်စီၤပၤအပျဲၢ်ခိၣ်ဆၢၣ်တဂၤန့ၣ် မ့ၢ်အိၣ်တဂၤဂၤန့ၣ် ပှၤ ဝဲန့ၣ်ဒုးထံဆါလီၤ အဝဲသ့ၣ်န့ၣ်ဒုးကပာ်ဝဲဒၣ်လၢပှၤလၢအဖျဲး ပှၤလၢအသ့ ပှၤလၢအကျၢၤ ပှၤလၢအမၢး ပှၤလၢအဂ့ၤ ပှၤလၢအဝါလီၤနၤ. ပှၤကစၢ်စီၤပၤပျဲၢ်ခိၣ်ဆၢၣ်တဂၤန့ၣ်နီၤ ပှၤထိတဘူၣ်နီတဂၤဘၣ်နၤ, ပှၤကျီတဘူၣ်နီတဂၤဘၣ် ပှၤမၤတဘူၣ်နီတဂၤဘၣ်တဲဝဲ. ပှၤဖဲန့ၣ်ဘျီန့ၣ် မုၢ်ဃးဟ့ၣ်န့ၣ်ဒုးဒွးဒုးတလိၣ်ဘၣ်နၤ, ယၤဒုးပိာ်ခွါလီၤနၤ ယကထီဒ်ယဲ စးထီၣ်ဖဲန့ၣ်န့ၣ် ပှၤကိးပသူညါမတၤဘူၣ်ဝဲဒၣ်ကစၢ်စီၤပၤပျဲၢ်ခိၣ်ဆၢၣ်တဂၤလဲၣ်, မတၤဘူၣ်ဝဲဒၣ်ကစီၤပၤပျဲၢ်ခိၣ်ဆၢၣ်တဂၤလဲၣ်န့ၣ်, ပှၤတဘူၣ်နီတဂၤဘၣ် ပှၤဘှ့ၣ်လၢကၠီ ဖဲန့ၣ်ဘျီန့ၣ် မုၢ်ဃးဟ့ၣ်လဲၤထီၣ်လံတဘျီညါန့ၣ်, ပှၤပရံသးသ့ၣ်တဖၣ်န့ၣ် ဒီးကတၢၢ်ထီၣ်ညါ ဟၢဝါ ကဘၣ်မ့ၢ်လၢတၢ်တဂၤအံၤယၤသု, ကဘၣ်မ့ၢ်လၢပှၤဖးယံၤနၤ, ပှၤအဲၣ်ဒိးထံၣ်လၢညါကၢတဘျီလံ ပှၤအဲၣ်ဒိးထံၣ်လၢအယၤန့ၣ်, ပှၤအဲၣ်ဒိးထံၣ်လၢအဲၣ်ဒိးထိကျီလၢညါကၢတဘျီလံနၤ, ပှၤကစၢ်စီၤပၤတအဲၣ်ဒိး, ကစၢ်စီၤပၤတဟ့ၣ်ဝဲတၢ်ခွဲးတၢ်ယာ်ဘၣ်အဃိန့ၣ်န့ၣ်, တၢ်ဝီညါဒုးန့ၣ် ကစၢ်စီၤပၤဧၢ ဟ့ၣ်တၢ်ခွဲးတၢ်ယာ်န့ၣ် ဝံၤလီၤနၤ ပှၤတဖၣ်အံၤန့ၣ် မ့ၢ်ပျဲစးဝါထံၣ်, အဲၣ်ဒိးထံၣ်နၤ ဒိၣ်ပိာ်ခွါဖးဒိၣ်ဖးထီယါဒုး အဲၣ်ဒိးထံၣ်စးဝါတထံၣ်နၤ စးထီၣ်ဖဲဘျီနီၤ, မုၢ်ဃးဟ့ၣ်လဲၤထီၣ်ညါမးယၢ်, ကွၢ်ဟ့ၣ်ဃီၤဝဲဒၣ်ဆူကစီၤပၤအိၣ်န့ၣ်, ပှၤကစီၤပၤတဂၤန့ၣ်ဒုးန့ၣ် ကွၢ်ကျ့ၣ်ဃီၤဝဲဒၣ်ဆူမုၢ်ဃးဟ့ၣ်တဘျးတဘျး, ဒီးမုၢ်ဃးဟ့ၣ်န့ၣ် ကွၢ်ထံဝဲဒၣ်ကစီၤပၤန့ၣ် တဘျးတဘျးမးယၢ်န့ၣ် လီၤဂာ်ညီလၢတဲဝဲဒၣ်ကအဲၣ်ဒိးအီၣ်ညီကစီၤပၤန့ၣ် တဲဝဲဒၣ်မုၢ်ဃးဟ့ၣ်န့ၣ်, စးထီၣ်မုၢ်ဃးဟ့ၣ်အမဲာ်န့ၣ် တလီၤဂာ်ပှၤမဲာ်သၣ်ဒိၣ်ဒိၣ်မုၢ်မုၢ်လီၤ အမဲာ်သၣ်န့ၣ်ဒုးတဲဝဲဒၣ်မးယၢ်လၢ ကဒုးထီၣ်ဒီးမဲာ်န့ၣ် တဲဝဲဒၣ်အိၣ်ညါခဲယၢ်နကွၢ်န့ၣ်, ပှၤကစၢ်စီၤပၤန့ၣ်ဒီးပိာ်ဂံၢ်ထီၣ်လံ လၢသးပူၤဒုးန့ၣ် နကွၢ်ပသ့ၣ်ညါတဘၢဘၢန့ၣ်, စုတဂံၢ်စုတကံဟဲထီၣ်လံနၤ, အဲၣ်ဒိးမၤသံဝဲဒၣ်မုၢ်ဃးဟ့ၣ်လီၤတဘျီညါန့ၣ်ဒုး, ဖဲန့ၣ်ကစီၤပၤပျဲၢ်ခိၣ်ဆၢၣ်တဂၤန့ၣ် ကယၤလီၤနၤ, ကယၤဒီးမုၢ်ဃးဟ့ၣ်န့ၣ်, တဲဝဲဒၣ် ဟဲလီၤထိဒီးမုၢ်ဃးဟ့ၣ်န့ၣ် ထိညါမုၢ်ဃးဟ့ၣ်န့ၣ် ဖူဖး ဖူဖးန့ၣ်, ပှၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဒီးကိးညီဝ့ဝ့ ဝ့ဝ့ ဝ့ဝ့န့ၣ်, ပှၤနကနၣ်တၢ်ကပိာ်ကပၤဒုး နကနၣ်န့ၣ် တၢ်သီၣ်ကျူသီၣ်ကျးသီၣ်ပူသီၣ်ပာ်န့ၣ်, နနၢ်ဟူနီတမံၤလၢၤဘၣ်နၤ တၢ်သီၣ်ဒီးအါတလၢဘျီန့ၣ် နကတဲလိာ်သးတၢ်ဘူးဘူးတံၢ်တံၢ်တခီတဂၤန့ၣ် နတဲလိာ်သးတၢ်နၢ်တဟူလၢၤဘၣ် နဘၣ်ကိးပသူဖးဒိၣ်ဖးဒိၣ်ဘၣ် နနၢ်ဟူဂ့ၤလီၤနၤဖဲန့ၣ်ဒုး တုၤမ့ၢ်လၢမုၢ်ဃးဟ့ၣ်ထိဝဲဒၣ်ဒီး တဲဝဲကစီၤပၤပျဲၢ်ခိၣ်ဆၢၣ်တဂၤဘျီန့ၣ်နီၤ, ပှၤကစီၤပၤပျဲၢ်ခိၣ်ဆၢၣ်တဂၤန့ၣ် နာ်က့ဒုးန့ၣ် ထိတအံၤဝဲဒၣ်မုၢ်ဃးဟ့ၣ်န့ၣ်, ပှၤမုၢ်ဃးဟ့ၣ်ဒုးဆှီၣ်လံနၤဘျီညါဒုး, ပှၤထိန့ၣ် တဘၣ်ဘၣ်စဲးနၤ မုၢ်ဃးဟ့ၣ်န့ၣ်, ပှၤပလဲၤသးယဖြဲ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 , ပှၤကစီၤပၤပျဲၢ်ခိၣ်ဆၢၣ်န့ၣ် ပှၤလီၤဘှံးလီၤတီၤလၢာ်လံ, လီၤဘှံးလီၤတီၤလၢာ်လံနာ်က့န့ၣ် ထိဝဲဒၣ်မုၢ်ဃးဟ့ၣ်တဘၣ်နီတထံၣ်ဘၣ်နၤ, ဖဲန့ၣ်မုၢ်ဃးဟ့ၣ်ထိဝဲဒၣ်တထံၣ်နၤတဲဝဲ ပှၤမုၢ်ဃးဟ့ၣ်ထိဝဲဒၣ်ကစီၤပၤပျဲၢ်ခိၣ်ဆၢၣ်တထံၣ်န့ၣ်, မဲာ်လီၤဆှုဘၣ်တစှီၤတဲဝဲ, ပှၤခါလီၤထံၣ်ဂီၤန့ၣ် တဲဝဲဒၣ် မဲာ်လီၤဆှုဘၣ်တစှီၤတဲဝဲဒၣ် အမဲာ်ဖီခိၣ်မ့ၢ်ဂ့ၤ အမဲာ်ဖီလာ်မ့ၢ်ဂ့ၤ, အမဲာ်နံၤရၢၢ်န့ၣ်လီၤမၢ်လၢာ်, ပှၤပှံၢ်ထီၣ်တဲာ်ဘျီန့ၣ် ဃ့ဃီၤဝဲဒၣ်ဘီတဘ့ၣ်တဲဝဲ ဃ့ထီၣ်ဘီတဘ့ၣ်တကးဘၣ် ဃ့လီၤဝဲဒၣ်ဒီးဒီနးဖးထီတဘ့ၣ်လၢကစၢ်စီၤပၤအိၣ်န့ၣ် ကစၢ်စီၤပၤကွံာ်လီၤလီၤဘျီညါန့ၣ်, ကစၢ်စီၤပၤတဲဝဲ မၤသံကွံာ်ပျဲၢ်ခိၣ်ဆၢၣ် မၤသံဝဲဒၣ်တၢ်တဂၤအံၤန့ၣ်, ပှၤဖဲန့ၣ်ဘျီန့ၣ် ကစၢ်စီၤပၤဒီးကွံာ်ဃီၤဘီကွံာ်ဃီၤဝဲဒၣ်ဒီဆူ အဝဲဒၣ်အပျဲၢ်ခိၣ်ဆၢၣ်န့ၣ်, အပျဲၢ်ခိၣ်ဆၢၣ်န့ၣ် ဖီဒီးဘီတခီ ဒီးနးဖးထီတခီန့ၣ် ဒီဖးထီတခီန့ၣ်, ကျီဝဲဒၣ်မုၢ်ဃးဟ့ၣ်န့ၣ် မုၢ်ဃးဟ့ၣ်န့ၣ်ဒီးပလဲၤသးဖြဲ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  ပှၤကျီတဘၣ်ဘၣ် ပှၤဆဲးအီၤတဘၣ်လၢၤဘၣ် ဖဲန့ၣ်န့ၣ်, ဒီးမုၢ်ဃးဟ့ၣ်န့ၣ် ထိၣ်လီၤရံးအသးလီၤဘျီညါန့ၣ်, မုၢ်ဃးဟ့ၣ်ထိၣ်လီၤရံးအသးရံးဟီၤညါ ကူလူကူလူတုၤဝဲဒၣ်လၢတဲဝဲဒၣ် ကစီၤပၤပျဲၢ်ခိၣ်ဆၢၣ်န့ၣ်အခီၣ်ထံးဘျီန့ၣ်, ပှၤကစီၤပၤပျဲၢ်ခိၣ်ဆၢၣ်လၢကဆဲးလီၤဝဲဒၣ်မုၢ်ဃးဟ့ၣ်ဖဲန့ၣ်န့ၣ်လီၤ, မုၢ်ဃးဟ့ၣ်န့ၣ် ဖီၣ်ထီၣ်ညါစုဒ့န့ၣ် တဲဝဲဒၣ်လီၤလီၤဝဲဒၣ်လၢ ကစီၤပၤပျဲၢ်ခိၣ်ဆၢၣ်န့ၣ်အသးန့ၣ် သးဒီးသးလီၤဝဲန့ၣ်န့ၣ်, ဖဲန့ၣ်ဘျီန့ၣ် မုၢ်ဃးဟ့ၣ်န့ၣ် ဘၢထီၣ်ဝဲဒၣ်ဘၣ်ဃးလၢကစီၤပၤပျဲၢ်ခိၣ်ဆၢၣ်န့ၣ်အသးန့ၣ်, ထုးထီၣ်ဝဲဒၣ်သးတဖျၢၣ်န့ၣ် ပြီဝူနၤန့ၣ် ကွံာ်ထီၣ်ဝဲဒၣ်ဆူပှၤကမျၢၢ်သ့ၣ်တဖၣ်အကျါလီၤနၤ, ဝဲစးထီၣ်ဘျီ ကစီၤပၤဒ်န့ၣ် တဲဝဲဒၣ် ပျဲၢ်ဖိဧၢ မၤလူၤမၤသံနၤ, ပှၤဖဲန့ၣ်လီၤဒီးတၢ်ပြူၤထီၣ်ဖးဒိၣ်ကစီၤပၤမ့ၢ်ဂ့ၤ တဲဝဲဒၣ် ကစီၤပၤပျဲၢ်ဖိမ့ၢ်ဂ့ၤ လူၤကျီလူၤမၤသံဝဲဒၣ်မုၢ်ဃးဟ့ၣ်န့ၣ် မုၢ်ဃးဟ့ၣ်ဒီးတၢၢ်လီၤနၤ, ပှၤပရံးသးသ့ၣ်တဖၣ်န့ၣ်ဒုးန့ၣ် တဲဝဲဒၣ်စံၣ်ပ့စံၣ်ပၢ်တဲဝဲ, ပြါသးပြါကဒါနကွၢ်ဘၣ်ညါ ပှၤကတၢၢ်ဟီလံန့ၣ် သီၣ်ညါဟူး ဟူးနၤစံၣ်ယၤစံၣ်ဝဲ ဖိဒံဖိသၣ်သ့ၣ်တဖၣ်န့ၣ်ဒီး စံၣ်ဝ့ၢ်စံၣ်ဝီၤစံၣ်ယီၢ်သံလိာ်သးကလၢ်နၤ ကစီၤပၤပျဲၢ်ကျါန့ၣ်န့ၣ် ကစီၤပၤထံဖိကီၢ်ဖိဒီဝ့ၢ်နၤသ့ၣ်တကတၢၢ်ထီၣ်ကလၢ်ဒီး စံၣ်ဝ့ၢ်ဝီၤဝဲန့ၣ်န့ၣ်, ပှၤကစီၤပၤဒီးဟ့ၣ်လီၤတၢ်ကလုၢ်လၢ ဖီၣ်မၢချုးဒီးမၤသံတဝဲ ဟဲက့ၤကၠီန့ၢ်ယၤဒီးအကစၢ်န့ၣ်, မ့ၢ်မၤသံန့ၣ်မၤသံ မ့ၢ်တမၤသံဘၣ်န့ၣ် ဟဲက့ၤကၠီမူဒံး ယကဖီအီၣ်ထံၣ်တဝဲ ကီတကုာ်န့ၣ် ယကဒီၣ်သၢကဒါဘျီန့ၣ် ယကဖီအီၣ်ဒီဂၤလီၤနၤ, ပှၤကစီၤပၤဒုးန့ၣ် ဘၣ်ဃးလၢကစီၤပၤတဂၤဒုးမၤအံၤနၤ ဖဲန့ၣ်ဒုး ဖဲန့ၣ်ဘျီန့ၣ် မုၢ်ဃးဟ့ၣ်ဒုးတၢၢ်လီၤတဝဲ စးထီၣ်လၢမုၢ်ဃးဟ့ၣ်တခွ့လီၤတၢၢ်လီၤဘျီန့ၣ်နီၤ, ပှၤဘၣ်ဃးလၢမုၢ်ဃးဟ့ၣ်အမိၢ်န့ၣ်ဒုး ပှၤသူၣ်ဘၣ်ဒိသးဘၣ်ဖှီၣ်သူၣ်တမုာ်သးတမုာ်လၢၤဘၣ်, တဘျီညါဒုးယဖိခွါတဂၤဒုး ပှၤကမၤသံအီၤလီၤ, ဆိကမိၣ်လၢသးပူၤန့ၣ်, သံလီၤအသး, ယဖိခွါတဂၤဒုးသံတၢ်ဟီ, တဘျီညါဒုး ကစီၤယဝၤဖိသၣ်တဂၤဒုး တဘျီညါဒုးကမၤသံယဖိခွါလီၤတံၢ်လံနၤ. အါ ဘၣ်ဃးလၢနီၢ်ပၤမုၣ်ဖိန့ၣ်ဒုး သူၣ်ဘၣ်ဒိသးဘၣ်ဒိထီၣ်လံ, တဘျီညါန့ၣ် သူၣ်တမုာ်သးတမုာ်ဘၣ်ဒီး ဆ့ၣ်နီၤဟီၣ်လီၤနၤ. တုၤမ့ၢ်လၢဆ့ၣ်နီၤဟီၣ်ဘျီန့ၣ် ကစီၤပၤဟဲကထီၣ်ဆူအအိၣ်န့ၣ် ကစီၤပၤတဲအီၤဒ်နၤ, နီၢ်ပၤမုၣ်, နၤတဂၤအံၤန့ၣ် ခီဖျိလၢနၤအဃိန့ၣ်န့ၣ် နပၢ်မူဝဲဒၣ်ထွံၣ်တဒုန့ၣ်န့ၣ်အဃိန့ၣ်န့ၣ်နီၤ, ခဲခဲန့ၣ် ထွံၣ်တဒုန့ၣ် ဟဲမၤသံယပျဲၢ်ခိၣ်ဆၢၣ်လံ, နၤနာ်က့နကဘၣ်သံတဲဝဲ. အ့ စးထီၣ်နီၢ်ပၤမုၣ်ဒၣ်ဒုး စုတနီၤခီၣ်တနီၤပျံၤဝဲဒၣ်လၢာ်လံ, တဘျီညါန့ၣ်ဒုး ပှၢ်ကစီၤပၤနၤဒုး ကွၢ်လီၤဝဲဒၣ်အဝဲအမါနီၢ်ပၤမုၣ်မဲန့ၣ်, နၤန့ၣ် နကဘၣ်သံလီၤ. ဒ်လဲၣ်ဒ်လဲၣ်ဒီး ယတၢ်ကလုၢ်မ့ၢ်လီၤလၢနကဘၣ်သံ နကဘၣ်သံလီၤ. ဘၣ်မနုၤဃိလဲၣ်န့ၣ် နထွံၣ်တဒုလၢနပၢ်မူ နမၢယပၢ်မူတဒုန့ၣ်န့ၣ် မၤသံဝဲဒၣ်ယပျဲၢ်ခိၣ်ဆၢၣ်အဃိန့ၣ်န့ၣ် ခဲခဲအံၤန့ၣ် နၤန့ၣ် နကဘၣ်သံလီၤနၤ တယံာ်ဘၣ်ဒီး ပှၢ်ဖဲန့ၣ် ပှၤဘၣ်ဃးလၢကစၢ်စီၤပၤန့ၣ်ဒီး အပျဲၢ်ဖိပျဲၢ်လံၤသ့ၣ်တဖၣ်နာ်က့သ့ၣ်နီၤ, ပှၢ်နီၤ လူၤဖီၣ်လူၤဝဲဒၣ်ဘၣ်ဃးလၢအဝဲမုၢ်ဃါဟ့ၣ်လီၤနၤ, ပှၤလူၤလံနၤ ဒီးထွံၣ်ဒီးထိးဒီးကျီဒီးပနၢ်ဒီးကသ့ၣ်ဒီးကဆီနၤ ပှၤလူၤဒီဒူၣ်ဒီထၢနၤ, ပှၤလူၤလံ တဘျီညါန့ၣ်ဒုးန့ၣ် ဘၣ်ဃးလၢမုၢ်ဃါဟ့ၣ်နလူၤကချုးဝဲလဲၣ် တဲဝဲဒၣ်, တခွ့အီၤတုၤလၢကတဲဝဲဝ့ၢ်ချၢဃံလီၤ သုးဝဲဒၣ်ဟီၣ်ခိၣ်တထံၣ်ဃီန့ၣ် က့ၤဖျိဒၣ်ရဲၣ်လၢကစၢၢ်ခံကလိကျါဒၣ်ရဲၣ်လီၤနၤ, နလူၤပ့ၢ်ဝဲလဲၣ်နၤ ပှၤလူၤတဘၣ်လၢ ပှၤလူၤ ပှၤကွၢ်လၢမုၢ်ထီၣ်ဒီးပှၤတထံၣ် ပှၤလဲၤလူၤလၢမုၢ်နုာ်ပှၤတထံၣ် ပှၤလဲၤလူၤလၢထံထၣ်ဒီးပှၤတထံၣ်, ပှၢ်စးထီၣ်ဖဲလီၤဘၣ်ဃးလၢဖိၣ်ဃဲမုၣ်ဖိန့ၣ်နီၤ ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဟဲလီၤဝဲဒၣ်ဆူထံထၣ်သဝီန့ၣ် ဒီဒူၣ်ဒီထၢဘျီန့ၣ်နီၤ ပှၢ်ဘၣ်ဃးလၢဖိၣ်ဃဲမုၣ်ဖိန့ၣ်ဒုး သူၣ်ဘၣ်ဒိသးဘၣ်ဒိဒီးလံ တၢ်ဘျီညါဒုးမ့ၢ် တၢ်တဝီညါဒုးန့ၣ် မုၢ်ဃါဟ့ၣ်တၢ်မ့ၢ် ယကၠီတၢ်ဒုးသံလံဧါ မ့ၢ်တၢ်ဘျီဘၣ်ဃးလၢတဲဝဲဒၣ် ဖိၣ်ဃဲမုၣ်ဖိအဖုနာ်က့ နတဘျီညါဒုးန့ၣ် သူၣ်ဘၣ်ဒိသးဘၣ်ဒိဒီးလံနၤ တဘျီညါဒုး ယလံၤခွါတၢ်ဒုးသံဒီးလံဧါသု တၢ်ဘျီညါဒုး ပှၤဟဲလီၤဒီဒူၣ်ဒီထၢဒီးကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် လဲၤလီၤမၤဆိမၤဆါမၤသံမၤဝီဒၣ်ပှၤဒူဖိပှၤသဝီဖိဖဲန့ၣ်လီၤနၤ. ဘၣ်ဃးလၢဖိၣ်ဃဲမုၣ်ဖိဒီးအဖုနာ်က့ဒုးန့ၣ် ဖီၣ်ထီၣ်ဃဲဖီၣ်ထီၣ်ဒီလီၤန့ၣ်နီၤ စံၣ်ခူသူၣ်လီၤတဘျီညါန့ၣ် စံၣ်ခူသူၣ်လီၤနၤ လၢအသးပူၤန့ၣ်နီၤ ဘၣ်ဃးလၢဖိၣ်ဃဲမုၣ်ဖိန့ၣ်လၢအသးပူၤန့ၣ် ဆိကမိၣ်ဝဲဒ်နၤ ယကၠီတဂၤဒုးတဲယၤလၢ မုၢ်တနံၤဒုး သးကဟဲက့ၤကိးပှၤမး ပကဘၣ်မၤအဃိန့ၣ်ဒုး ကဘၣ်အိၣ်ခိးလီၤနၤ ပှၤတဂၤဒုး မ့ၢ်တခိးဘၣ်ဒုးတပ့ၢ်ဘၣ်နၤ နာ်က့န့ၣ်နီၤ လၢအသးပူၤဒုးမ့ၢ်သံလံဧါသု တၢ်ဘျီညါဒုးန့ၣ် ဖိၣ်ဃဲမုၣ်ဖိမ့ၢ်ဂ့ၤ ဖိၣ်ဃဲမုၣ်ဖိအဖုမ့ၢ်ဂ့ၤဒုး ပှၢ်ခိးစူၤသးလီၤဝဲဒုး ဒ်လဲၣ်ဂ့ၤဒ်လဲၣ်ဂ့ၤဒုးခိးလီၤနၤ. ဖဲန့ၣ်ဘျီန့ၣ် ကစၢ်စီၤပၤပျဲၢ်ရၢၢ်နာ်က့ဒုး သူၣ်တဂ့ၤသးတဝါနီတဂၤလၢၤဘၣ်နၤ ပှၢ်ပှၤမၤသံအသုးခိၣ်ဝဲနၤ အသုးခိၣ်ဖးဒိၣ်ကစီၤပၤပျဲၢ်ခိၣ်ဆၢၣ်ဝဲမ့ၢ်ဧါ သူၣ်ဘၣ်ဒိသးဘၣ်ဒိ သူၣ်ပှံၢ်ထီၣ်သးပှံၢ်ထီၣ်ဖဲန့ၣ်ဒုး တဲလိၣ်န့ၣ်တဲလၢၤဘၣ်တဝဲ ဝၢ်လီၤဆူပှၤသဝီန့ၣ် တိၢ်ပှၤသဝီဖိန့ၣ် မၤသံပှၤသဝီဖိ တိၢ်ပှၤမုၣ်ပှၢ်န့ၣ် မၤသံပှၤမုၣ်ပှၢ် တိၢ်ပှၤဖိသၣ်န့ၣ် မၤသံပှၤဖိသၣ် တိၢ်ပှၤသးပှၢ်န့ၣ် မၤသံပှၤသးပှၢ်လီၤ တဘျီညါအံၤန့ၣ် ကစီၤပၤပျဲၢ်တဒူၣ်န့ၣ်ဒၣ်လၢ original လၢနပျၢၤလၢကစၢၢ်န့ၣ်ဒၣ် တမ့ၢ်ပှၤသူၣ်ဂ့ၤသးဝါနီတဂၤဒီး အဃိန့ၣ်ဒၣ်တုၤမ့ၢ်ဒီးလၢပှၤမၤသံဒီးအဝဲအသရၣ်ဖးဒိၣ်အသုးခိၣ် ကစီၤပၤပျဲၢ်ခိၣ်ဆၢၣ်န့ၣ်ဘျီ တဘျီန့ၣ်လီၤဆီမ့ၢ်န့ၣ်လဲၤမၤကတၢၢ်ထီၣ်တၢၢ်ဒ့ဘၣ်တဘျီညါန့ၣ်ဒုး ပှၤဟးလူၤဃုပှၤသဝီဖိန့ၣ် တသဝီတသဝီ ဖဲန့ၣ်ဘျီန့ၣ်နီၤ ပှၤကစီၤပၤပျဲၢ်ဖိပျဲၢ်လံၤရၢၢ်န့ၣ်ဒုး စးထီၣ်တဘျီန့ၣ်ဒုး လူၤဃုဝဲဒၣ်ဘၣ်ဃးလၢမုၢ်ဃါဟ့ၣ်တဘၣ်ဘၣ်ဘျီန့ၣ်နီၤ က့ၤကဒါဆူကစီၤပၤအခူအဝ့ၢ်လီၤနၤ. က့ၤကဒါဆူကစီၤပၤအခူအဝ့ၢ်ဘျီန့ၣ်နီၤ ပှၤစးထီၣ်ကစီၤပၤန့ၣ် တၢ်တဘျီညါဒုး ကစီၤပၤန့ၣ်ဒုး သူၣ်ပှံၢ်ထီၣ်သးပှံၢ်ထီၣ်ဘျီန့ၣ်နီၤ ကစီၤပၤဘိးဘၣ်သ့ၣ်ညါလီၤဝဲဒၣ်ဒ်အံၤနၤဧၢ တဲဝဲဒၣ် နီၢ်ပၤမုၣ်လၢယမါနီၢ်ပၤမုၣ်အံၤန့ၣ် ခီဖျိလၢအဝဲဒၣ်န့ၣ် ထီဒါဝဲယၤတကးဒံးဘၣ်န့ၣ် ပာ်မူဝဲဒၣ်ထွံၣ်တဒုအဃိန့ၣ်န့ၣ် ပာ်မူဝဲဒၣ်ထွံၣ်ဖးဖိထွံၣ်ဖးဘီတဒုန့ၣ်အဃိန့ၣ်န့ၣ် အဝဲဒၣ်န့ၣ်ကဘၣ်သံကဒါဝဲဒၣ်လၢထွံၣ်တဒုန့ၣ်အလီၢ်လီၤနၤ. ပှၤကစီၤပၤတဂၤဒုန့ၣ် ကိးဝဲဒၣ်မုၢ်ဃါဟ့ၣ်မံၤလၢထွံၣ်နၤဧၢနၤ ပှၤ ဖဲန့ၣ်ဘျီဒုး ကစီၤပၤန့ၣ်ဒုးသူၣ်ပှံၢ်ထီၣ်သးပှံၢ်ထီၣ်နၤဧၢ တၢ်ဘျီညါဒုန့ၣ် ပှၤဘၣ်ဃးလၢနီၢ်ပၤမုၣ်ဒၣ်ဒုးဟီၣ်လီၤ တဘျီညါဒုးသံလီၤ တဘျီညါဒုးလိၣ်ဘၣ် ယမ့ၢ်သံဒီးသံဒၣ်ဝဲနၤ တဘၣ်နီတမံၤဘၣ် ဒီးယဖိခွါမ့ၢ်မူန့ၣ်ဘၣ်လီၤ နီၢ်ပၤမုၣ်န့ၣ် ဆိကမိၣ်လၢအသးပူၤလီၤနၤ မ့ၢ်သံဒီးသံဒၣ်ဝဲ ယဖိခွါမ့ၢ်မူန့ၣ်ဘၣ်လီၤ. စးထီၣ်ဖဲန့ၣ်ဘျီန့ၣ်နီၤ ဘၣ်ဃးလၢကစီၤပၤဒုး ဘိးဘၣ်လီၤသ့ၣ်ညါလီၤလံ ထံဖိကီၢ်ဖိသ့ၣ်ဧၢ ဟဲကွၢ်တကိး ပကမၤသံဝဲဒၣ်သုနီၢ်ပၤမုၣ်န့ၣ် ဟဲကွၢ်တကိး ပှၤမ့ၢ်တဟဲဘၣ်တဂၤန့ၣ်ဒုး မ့ၢ်ထံၣ်အိၣ်လၢဟံၣ်လၢဃီတဂၤဂၤဒုး ပကမၤသံလီၤနၤ. ပှၤစးထီၣ်မ့ၢ်လီၤန့ၣ် တဲဝဲဒၣ်ကစီၤပၤထံဖိကီၢ်ဖိဘၣ်ဃးလၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်ဒုး ပှၤခူဝ့ၢ်ဒီတဝါဒၣ်လဲာ်န့ၣ် တဲဝဲဒၣ်တဟဲဘၣ်နၤ. အိၣ်လၢဟံၣ်လဲၤလဲၤတဲဝဲ တဟဲဘၣ်. ဘၣ်မနုၤဃိလဲၣ်န့ၣ် တဲဝဲဒၣ်နီၢ်ပၤမုၣ်တဂၤန့ၣ် မ့ၢ်ပှၤလၢအသူၣ်ဂ့ၤသးဝါ မ့ၢ်ပှၤလၢအဲၣ်ထံဖိကီၢ်ဖိ ဒီးထံဖိကီၢ်ဖိန့ၣ်အဲၣ်အီၤလီၤနၤ. နာ်က့န့ၣ်နီၤ ကစီၤပၤန့ၣ်ဒုးန့ၣ် သူၣ်ပှံၢ်ထီၣ်သးပှံၢ်ထီၣ်တၢ်လီၤနၤ, တုၤမ့ၢ်လၢဘိးဘၣ်သ့ၣ်ညါလီၤတၢ်ကန့ၣ်ဝံၤ ပှၤတဟဲလၢၤဘၣ်ဘျီန့ၣ် ပှၤဟဲက့ၤလီၤထံဖိကီၢ်ဖိ ဟဲက့ၤလီၤတဝါယါန့ၣ်အဃိန့ၣ်န့ၣ်နီၤ ကစီၤပၤတၢ်ဒုးသူၣ်ပှံၢ်ထီၣ်သးပှံၢ်ထီၣ်ညါန့ၣ် တဲဝဲဒၣ် သုတဘၢဘၢန့ၣ်ဟီ ပှၤလၢအိၣ်လၢထံဖိကီၢ် ပှၤအိၣ် ပှၤလၢမ့ၢ်အဲၣ်ဒိးအိၣ်ဃူနီၣ်ပာ်မုၣ်သ့ၣ်တဖၣ်န့ၣ် သံဝဲလၢသံန့ၣ် ပှၤမၢလီၤပပျဲၢ်ပဘီၣ်လဲၤမၤသံသုနၤ ပှၤဘၣ်ဃးလၢနီၢ်ပာ်မုၣ်န့ၣ်နီၤ တဲဝဲဒ်အံၤနၤ, ထံဖိကီၢ်ဖိသ့ၣ်ဧၢ, နီၢ်ပာ်မုၣ်န့ၣ် ဘၣ်ဟ့ၣ်လီၤတၢ်ကလုၢ်နၤတဘျီညါ, ဟဲ သုမ့ၢ်တဟဲဘၣ်ဒုး သုကသံခီလီၤလီၤလီၤ သုအိၣ်လၢဟံၣ်လၢဃီန့ၣ်, ပှၤ ဖဲဘျီန့ၣ်ဒီး တုၤမ့ၢ်လၢနီၢ်ပာ်မုၣ်ဟ့ၣ်လီၤတၢ်ကလုၢ်ယါန့ၣ်ဘျီန့ၣ်, ပှၤထံဖိကီၢ်ဖိကမျၢၢ်န့ၣ် ဟဲ ဒီးဟီၣ်ဒီးယၢ ဟီၣ်သံယၢသံဟဲနၤ, တနီၤနီၤန့ၣ်နီၤ တဟဲဘၣ်နၤ, ဟံၣ်အိၣ်ဝဲဒၣ်ဖဲန့ၣ် ယဲၢ်ဖျၢၣ်ဃုဖျၢၣ်တဲဝဲ ပှၤလၢတဟဲဘၣ်တဖုန့ၣ်နီၤ, ပှၤကစီၤပၤန့ၣ်ဒုးတဲဝဲဒၣ်ဒ်နၤ, လဲၤမၤသံတဲဝဲ ထံဖိကီၢ်ဖိသ့ၣ် လဲၤမၤသံဘၣ်ဃးလၢပှၤအိၣ်တ့ၢ်ဝဲဒၣ်ယဲၢ်ဒၢးဃုဒၢးဖဲန့ၣ် ဟံၣ်ယဲၢ်ဖျၢၣ်ဃုဖျၢၣ်လၢတဟဲဘၣ်သ့ၣ်တဖၣ်န့ၣ်န့ၣ်, လဲၤမၤသံနၤတဲဝဲ ကစီၤပၤဒၣ်လဲာ်န့ၣ် လဲၤလီၤဖဲန့ၣ်ဘျီန့ၣ် ပှၤမ့ၢ်ဘၣ်ဃးလၢနီၢ်ပာ်မုၣ်န့ၣ်ဒုး ပှၤကဲတံၢ်ထီၣ်ဝဲဒၣ်လၢသ့ၣ်ဖျၢၣ်ထူၣ်ဖးဒိၣ်တထူၣ်န့ၣ်အလိၤန့ၣ်, ပှၤကဲတံၢ်ဒီးစုဒ့ခီၣ်ဒ့မးမးလံ ပှၤကမၤသံလီၤနၤ ဖဲန့ၣ်ဆၢကတီၢ်ဒုး, ဖဲန့ၣ်န့ၣ် တဲဝဲဒၣ်လၢဟံၣ်ယဲၢ်ဖျၢၣ်ဃုဖျၢၣ်ဖဲန့ၣ်နာ်က့န့ၣ်နီၤ အကျါန့ၣ်န့ၣ်, ပှၤလၢအိၣ်ဖဲန့ၣ်တဂၤအံၤ ဖုအိၣ်ဖဲန့ၣ်တဂၤအံၤနၤ, ဖုတဂၤန့ၣ်နီၤ မ့ၢ်ပှၤတဂၤလၢဒွးတၢ်ဘၣ်ဒိၣ်မး, မ့ၢ်ပှၤတဂၤလၢတဲဝဲဒၣ်ထံၣ်ကၠိဃာ်တၢ်သ့ယ့ၣ်လီၤ လၢကျီလၢကျါန့ၣ် ဒွးတၢ်ဃာ်တၢ်သ့နၤ, ဖုတဂၤန့ၣ်ဆိကမိၣ်လၢသးနၤ ကစီၤပၤတၢ်ရဲၣ်တၢ်ကျဲၤတဘျီညါဒုး ယမ့ၢ်တလဲၤဘၣ်နာ်က့တလိၣ်ဘၣ်, ဟဲမၤသံဒၣ်ဝဲ, ဟဲဒၣ်ဝဲ, ဟဲ, သုမ့ၢ်ဟဲတချုးလၢသုဟဲမၤသံဒီးယၤဘၣ်ဒုးန့ၣ်, ပှၤကဟဲတဖှဲးနၤ, ဘၣ်ဃးလၢဖုတဂၤန့ၣ် တဲဘၣ်ဝဲဒၣ်ဒူအဘၣ်ဃးလၢပှၤဟံၣ်ဖိဃီဖိအိၣ်ဝဲဒၣ်ဃုဒူၣ်နွံဒူၣ်ဖဲန့ၣ်ကျါန့ၣ် တဲဝဲဒၣ်, သုတလိၣ်ကိၢ်ရ့ၣ်လဲၤနီတဂၤရ့ၣ်, ဟဲဒၣ်ဝဲ ကစီၤပၤပျဲၢ်ဖိပျဲၢ်လံၤမ့ၢ်ဂ့ၤ ဟဲဒၣ်ဝဲ, တချုးလၢမၤသံတပှၤဘၣ်ဒုး တကၠိဖိဒုး ပှၤဟဲကတုၤတဖှဲးဝဲဒုးန့ၣ် အဃိန့ၣ်ဒီးတုၤမ့ၢ်လၢတဲဝဲဒၣ်ဖုသးပှၢ်န့ၣ် တဲယါတဲဃာ်ဒၣ်ဝဲဒၣ်ဘၣ်ဃးထံဖိကီၢ်ဖိကမျၢၢ်ဘၣ်ဃးသဝီဖဲန့ၣ်, အဝဲပှၤဒၢးဝဲန့ၣ် ယဲၢ်ဒၢးဃုဒၢးဖဲန့ၣ်ဘျီန့ၣ်နီၤ, ပှၢ်ကစီၤပၤဒီးပျဲၢ်ဘီၣ်သ့ၣ်တဖၣ်န့ၣ် တခွ့လီၤလံနၤ, ဘၣ်လဲၤဖးယံၤညါဒီးက့ဒီးတဲဝဲဒၣ်, ကဘၣ်လဲၤန့ၣ် ကဘၣ်မ့ၢ်န့ၣ် 10 20 ညါလဲၤဒီးကသ့ၣ်ကဆီန့ၣ်, ပှၢ်လဲၤလံတဲဝဲဒၣ် လဲၤလၢကျဲဘျီန့ၣ်နီၤ, ပှၢ် သူၣ်ပှံၢ်ထီၣ်သးပှံၢ်ထီၣ်လဲၤတုၤဝဲဒၣ်လၢ တဲဒၣ်ဖုဒီးအဝဲသဝီဖိဖဲန့ၣ် ယဲၢ်ဒၢးဃုဒၢးန့ၣ်န့ၣ်, လဲၤတုၤဖဲန့ၣ်ဘျီန့ၣ်နီၤ ဖုသးပှၢ်န့ၣ်နံၤထီၣ်လံနၤ, ဟဲ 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 ဟဲထံၣ်တဘၣ်နီတမံၤဘၣ်နၤ ဟဲထံၣ်နၤ ဖဲန့ၣ်ဘျီန့ၣ်နီၤ ဖုသးပှၢ်န့ၣ်န့ၣ် ပှၢ်ကွၢ်ရၣ်ဆူအဒၢးခီၣ်ထံးန့ၣ် တဘျးခံဘျး သၢဘျးပှဲၤထီၣ်ဘျီန့ၣ်နီၤ မ့ၢ်ဘၣ်တဲတီတီန့ၣ်ဒုး ကစီၤပၤဒီးပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် လဲၤတုၤဝဲဒၣ်ဆူအဟံၣ်ခီၣ်ထံးလီၤနၤ. ကစီၤပၤန့ၣ်တမၤသံတဘျီဃီနီတဂၤဘၣ်နၤ. ကစီၤပၤန့ၣ်ဒုးဒီးအပျဲၢ်အဘီၣ်သ့ၣ်တဖၣ်န့ၣ် ကစီၤပၤဟ့ၣ်လီၤတၢ်ကလုၢ်လၢမၤသံနီတဂၤတဂ့ၤ. ပကလဲၤမၤသံလၢပှၤဒူဖိသဝီဖိသ့ၣ်တဖၣ်အမဲာ်ညါလၢထံဖိကီၢ်ဖိအမဲာ်ညါလၢလီၢ်ခံလီၢ်လၤန့ၣ် တၢ်ကစီၤပၤမ့ၢ်ဂ့ၤ တၢ်ကလုၢ်မ့ၢ်လီၤတမံၤဂ့ၤတမံၤဂ့ၤန့ၣ် ပှၤလၢတလူၤပိာ်ထွဲဘၣ်သ့ၣ်တဖၣ်န့ၣ်အဂီၢ်န့ၣ် ကထံၣ်ဒီးကသ့ၣ်ညါကမၤလိန့ၢ်ဒၣ်ဝဲတၢ်ဒ်နၤ. လဲၤဖီၣ်ဒီးဖိဒီးအလံၤဒီးအဖိဒီးအမါသ့ၣ်တဖၣ်န့ၣ် တွံၢ်ထီၣ် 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 ပှၢ်ကစီၤပၤဒီးအပျဲၢ်ဖိပျဲၢ်လံၤဒူၣ်န့ၣ် ဒုးကဲထီၣ်ပျံၤဖးထီတဘိတဲဝဲဒၣ်, တွံၢ်ထီၣ်ပသ့ၣ်ပှၤဒူဖိသဝီဖိကျဲန့ၣ် ဒီဖှဲးန့ၣ် တွံၢ်ဒၣ်လၢကဆီန့ၣ် ဟဲက့ၤတွံၢ်လၢကဆီန့ၣ် ထီရီထီရီ, မ့ၢ်ဘၣ်ဃးလၢဖုသးပှၢ်ဒီးနံၤထီၣ်ညါန့ၣ် ဖုသးပှၢ်န့ၣ်ဒုးန့ၣ် နံၤဆါသးတၢ်ဒိၣ်မး, ကစီၤပၤဒုးန့ၣ် အိၣ်ဝဲတသ့တဘၣ်လၢၤဘၣ် ကစီၤပၤဒုးန့ၣ် နသးပှၢ်တဂၤဒုးန့ၣ် ဟ့ၣ်အံၤ ကမၤသံနၤမးနၤလၢပှၤမဲာ်ညါလၢ ကမၤသံနၤလၢကျၢၤသးကျၢၤသူၣ်ကျၢၤသးဘၣ်ယၤလၢ ကျၢၤသးမးတကျၢၤသးလၢၤဘၣ်န့ၣ် ယကယဲၢ်ဘဲးနၤဖဲပှၤမဲာ်ညါလဲၣ်နၤတဂၤအံၤဒုးန့ၣ်, ပှၢ်ဖုသးပှၢ်ဒီးနံၤထီၣ်ဒီးလံအသးပူၤန့ၣ် နံၤထီၣ်ဒီးလံနၤ ဟဲ နၤဒုးန့ၣ် တကၠိဖိဒုးန့ၣ် ပှၤဟဲတဖှဲးနၤ ဖုသးပှၢ်န့ၣ်ဒုးလၢအသးပူၤဒုးန့ၣ် ပှၤမ့ၢ်ဟဲလီၤတဝီညါဒုးန့ၣ် တမ့ၢ်ပှၤယိယိဖိဘၣ်တၢ်တဝီညါဒုးန့ၣ် ပှၤကဟဲလီၤတဝီညါလၢ ပှၤကဟဲမၤသံနၤယ့ၢ်လီၤ ကစၢ်စီၤပၤဧၢ နၤဒုးန့ၣ်ကလဲၤစံၣ်က့ၤဖဲလဲၣ် စးထီၣ်ဖဲန့ၣ်ဘျီနီၤ မ့ၢ်ဘၣ်တဲဝဲဒၣ်လၢတဲဝဲဒၣ် မ့မ့ၢ်လၢမုၢ်ဃးဟ့ၣ်န့ၣ်နီၤ ပှၤဟးကရၢကရိထီၣ်ထံဖိကီၢ်ဖိဘၣ်ဃးလၢပှၤကစၢၢ်ခံကလိကျါလံ တဘျီညါန့ၣ်န့ၣ် လွဲၢ်လီၤ ဖိသ့ၣ်လံၤသ့ၣ်ဧၢ, သုကတဲာ်ကတီၤထီၣ်ဒီးသုဃဲသုဘီသုချံသုကွါလၢာ်လံဧါ. ပှၤဘၣ်ဃးသဝီတဖျၢၣ်မုၢ်တဖျၢၣ်တဖျၢၣ်န့ၣ် ပှၤပာ်တ့ၢ်လီၤ ပှၤဖိသၣ်ပံအီၣ်ငဲလၢဟးတကဲဘၣ်ဒီး ပှၤမုၢ်ပှၢ်လၢအဖိဆံးအိၣ်သ့ၣ်တဖၣ်လီၤ. မ့ၢ်ဘၣ်ဃးလၢပှၤမုၢ်ပှၢ်လၢအဖိဆံးတအိၣ်ဘၣ်သ့ၣ်တဖၣ်န့ၣ်ဒုး ဒီးဃဲဒီးဘီဒီးဃဲဒီးကွါဒီးဃဲဒီးကျါဒီးထးမုၢ်ထးဂဲၤန့ၣ် ကၠီၤထီၣ်ပြးလွဲၢ်သွါ ပှၢ် ဖဲန့ၣ်ဘျီဒုး သဝီပှၤကစၢၢ်ခိၣ်သဝီသ့ၣ်တဖၣ်န့ၣ်ဒုးန့ၣ် ကတၢၢ်ထီၣ်ညါဒီကဝ့ၢ်ဒီလူၢ် နကွၢ်လၢမုၢ်ထီၣ် ဟဲလီၤလၢမုၢ်နုာ် ဟဲလီၤလၢထံထၣ်ဟဲထီၣ် ဖဲနာ်က့န့ၣ် ဘၣ်ဃးလၢမုၢ်ဃါဟ့ၣ်န့ၣ် က့ၤလီၤဝဲဒၣ် သုးဝဲဒၣ်ဟီၣ်ခိၣ်န့ၣ် တွံၢ်ဒၣ်ရဲၣ်တုၤဝဲဒၣ် ဂုၤအဟီၣ်ခိၣ်န့ၣ် သ့လီၤဘၣ်ဖဲန့ၣ် ဝံၤလီၤဒၣ်ရဲၣ် ဆူထံထၣ်သဝီန့ၣ် ထံဖိကီၢ်ဖိကတၢၢ်ထီၣ်ဘျီညါဒုးန့ၣ် ပှၢ် စးထီၣ်ဖဲဘျီန့ၣ် မုၢ်ဃါဟ့ၣ်က့ၤဝဲဒၣ်တုၤဝဲဒၣ်ဆူ အဖု ဖုလၢ ဖိၣ်ဃဲမုၣ်ဖိအဖုအိၣ်ဒီးဖိၣ်ဃဲမုၣ်ဖိလံ တဘျီညါန့ၣ် ပှၢ်ဖဲဘျီနီၤ ဖိၣ်ဃဲမုၣ်ဖိန့ၣ် ထံၣ်ထီၣ်ဒၣ်ရဲၣ်လၢမုၢ်ဃါဟ့ၣ်ဟဲက့ၤတုၤလၢအအိၣ်ဘျီန့ၣ်နီၤ ပှၢ်ဝဲဒၣ်န့ၣ်ဒုးတဘျီညါဒုး သးခုလံနၤ ဒီးထီၣ်ဒီး အဃဲအနးဖးထီတဘ့ၣ်နၤက့ၤဆှံလီၤနၤ ပှၢ်တဘၢဘၢန့ၣ် ဟီနၤ ကစီၤပၤတဂၤဒုးန့ၣ် ဆ့မၢလဲၣ်တဘျီညါဒုးန့ၣ် လဲၤလီၤနၤ ပှၢ်ဘၣ်ဃးလၢဖိၣ်ဃဲမုၣ်ဖိအဖုနာ်က့ဒုး ထီၣ်ဒီးနးဖးထီတဘ့ၣ်ယဲနၤ ပှၢ်ဖုလီၤကၠိနၤ ဖျိးလံတဘျီညါဒုး ဟဲထီၣ်ဝဲဒၣ်ဆူကစီၤပၤအခူအဝ့ၢ်တၢ်လီၢ်န့ၣ် ပှၢ် ဖဲန့ၣ်ဘျီန့ၣ် ကနၣ်ဝဲမး လၢမုၢ်ထီၣ်တဲဝဲဒၣ်တၢ်သီၣ်ဝံၤသီၣ်ကွၢ်သီၣ်ကျူသီၣ်ကျါနီၤ ကွၢ်လၢမုၢ်နုာ်အသီၣ်ကျူသီၣ်ကျါသီၣ်ကျ့သီၣ်ကျါနီၤ ကနၣ်လၢမုၢ်ထီၣ်အသီၣ်ကျ့သီၣ်ကျါ နီၤကွၢ်လၢထံခံအထံထၣ်တၢ်ကပီၤကပၤန့ၣ် ပှၤသီၣ်ညါန့ၣ် တဲဒၣ်ဝၢဝါဝၢဝါန့ၣ် မ့မ့ၢ်လၢကစီၤပၤန့ၣ်ဒုး က့ၤတွံၢ်ဒၣ်ဖုသးပှၢ်တၢ်န့ၣ် တုၤဝဲဒၣ်လၢ တဲဝဲဒၣ်တၢ်မဲာ်ညါလၢပှၤကစံၣ်ညီၣ်သံပှၤညီလီၢ်တတီၤန့ၣ်ဘျီန့ၣ်နီၤ ဘၣ်ဃးလၢပှၤသဝီဖိနွံဒၢးဖဲန့ၣ်အကျါတကျါန့ၣ်န့ၣ် ပှၤဆၢထၢၣ်ဝဲရဲၣ်လီၤတဂၤ တဂၤတဂၤ ပှၤကဲတံၢ်စုဒ့ခီၣ်ဒ့ ပှၤထူတံၢ်ယီၢ်တံၢ်ဝဲနးနးကျ့ၤကျ့ၤလီၤနၤ ပှၢ်မ့ၢ်ဘၣ်ဃးလၢဖုသးပှၢ်ဒီးနံၤဆါသးလဲၤလိၤလီၤနၤ အဝဲန့ၣ်ဒီးနံၤမးနံၤလီၤနၤ နံၤမးနံၤ နံၤမးနံၤ ပှၢ်မ့ၢ်ဘၣ်တဲလၢကစီၤပၤထံဖိကီၢ်ဖိကမျၢၢ်ဖဲန့ၣ်တကျါဒုးန့ၣ် ဖုသးပှၢ်ဒီးကသံဒီးနံၤဒီးယါလ့ၣ်ပှၤတဲ ဒီးနပျုၢ်ဝဲဒၣ်နသးပှၢ်ဒီးနကသံဒီးနနံၤ နမၤဂ့ၤကၢ်လီၤ ပှၤမ့ၢ်တဲဒ်လဲၣ်ဒ်လဲၣ်နာ်က့ ဖုသးပှၢ်န့ၣ်နံၤလီၤနၤ နံၤမးနံၤ နံၤမးနံၤဖဲန့ၣ်တပျၢ်ဘျီန့ၣ်နီၤ အၢနၤ ပှၤကနၣ်ထံကီၢ်ဒီးတၢ်သီၣ်အၢသီၣ်အါသီၣ်ဟုးသီၣ်ဟးထီၣ်တခါဒုးတၢ်လီၤဆီလံ တၢ်ဘျီညါဒုးန့ၣ် အါ ဖဲန့ၣ်နာ်က့န့ၣ် ပှၢ်ထံဖိကီၢ်ဖိကမျၢၢ်တဂၤန့ၣ်ဒီးဘှ့ၣ်လံနၤ နာ်က့န့ၣ် မ့ၢ်ဘၣ်ဃးလၢကစၢ်စီၤပၤန့ၣ်ဒုးန့ၣ် ကိးပသူလီၤလၢကလုၢ်ဖးဒိၣ်န့ၣ် တဲဝဲဒၣ်ဒ်နၤ ထံဖိကီၢ်ဖိလၢတကဒိကနၣ်ယကလုၢ်ဘၣ်သ့ၣ်တဖၣ်အံၤန့ၣ် နထံၣ်ဧါ တနံၤညါန့ၣ် ပကဘၣ်မၤသံဝဲဒၣ်လၢသုမဲာ်ညါဆူၣ်မဲာ်ကဲၤမဲာ်ဆူၣ်ဆူၣ်ဘှဲၣ်ဘှဲၣ်လီၤ. ပကဘၣ်မၤသံ အခီဖျိလၢပှၤတဒူၣ်အံၤန့ၣ် တကဒိကနၣ်တၢ်ဘၣ်. ခီဖျိလၢပှၤတဒူၣ်အံၤန့ၣ် တကနၣ်ယကလုၢ်ဘၣ်အဃိန့ၣ်န့ၣ် ပကမၤသံလၢသုမဲာ်ညါလီၤ. နီၢ်ပၤမုၣ်ဒၣ်လဲာ်န့ၣ် ပကဘၣ်မၤသံလီၤနၤ. ပှၤဖဲလီၤထံဖိကီၢ်ဖိသ့ၣ်တဖၣ်န့ၣ်ဒုး တဲဝဲဒၣ်ဆ့ၣ်နီၤညီပြၢကနၤန့ၣ် ဘှ့ၣ်ယုာ်ကနၤ တကၠိဖိလဲၣ် တၢ်သီၣ်ထီၣ်လံနၤ ဟုဟါဟုဟါ လၢကစၢၢ်ခံဂၤလၢသီၣ် လၢထံထၣ်အသီၣ် လၢမုၢ်နုာ်အသီၣ် လၢမုၢ်ထီၣ်အသီၣ် တၢ်သီၣ်ဝံၤသီၣ်ဝါဘျီန့ၣ်နီၤ ပှၤတပျၢ်ဖိလဲၣ် နကွၢ်ဟီပၢ်န့ၣ် အ့ အ့ တဲဝဲဒၣ် သ့ၣ်ဖိဝၣ်ဖိအနီၢ်ဖိမံၤဖိန့ၣ် နကွၢ်န့ၣ် ဘျ့ၣ်ကလၢ်နကွၢ်လၢန့ၣ် ဖဲန့ၣ်ဘျီဒုး ကစၢ်စီၤပၤတဂၤဒုး ကၠီၣ်ထံထီၣ်သးလံ မတၤက့ၤလ့ၣ်တၢ်တခါဒုး ဖဲန့ၣ်န့ၣ် တဲဝဲဒၣ် တကၠိဖိလဲၣ် ဟဲပၢၢ်ထီၣ်ဝဲဒၣ်လၢမုၢ်ဃါဟ့ၣ်ဒီး အဝဲဖိၣ်ဃဲမုၣ်ဖိဒီးဖုသၢဂၤနၤ ပှၤ ဖဲန့ၣ်န့ၣ်နီၤ ဘၣ်ဃးလၢမုၢ်ဃါဟ့ၣ်ဒီးပျဲၢ်သ့ၣ်တဖၣ်န့ၣ်ဒီး ဟဲလီၤဝးဂီၤကျီၤဝဲလီၤဝဲဒၣ် ဘၣ်ဃးလၢကစီၤပၤတၢ်လီၢ်တၢ်ကျဲဒီးဝးဂီၤကျီၤလၢာ်လံဒီး ကစီၤပၤန့ၣ်ဒီး အပျဲၢ်ဖိပျဲၢ်လံၤ ဘၣ်ဃးလၢအသုးမုၢ်သံၣ်ဘိ ဘၣ်ဃးလၢ အပျဲၢ်ခိးတြဲၤသ့ၣ်တဖၣ်နာ်က့တဒၣ် အဲၣ်ဒိးဟဲထံၣ်လၢကစီၤပၤမၤသံဝဲဒၣ်နီၢ်ပၤမုၣ်လဲၤလဲၤလီၤဒီး ဟဲအိၣ်ဝဲဒၣ်ဖဲပှၤကမျၢၢ်သ့ၣ်တဖၣ်အကျါဖဲန့ၣ်လီၤန့ၣ် တလဲၤခိးကျဲ တလဲၤခိးတၢ်ကပိာ်ကပၤနီတလိၣ်ဘၣ်နၤ. ဘၣ်ဃးလၢတဲဝဲမုၢ်ဃါဟ့ၣ်အပှၤ ပှၤကစၢၢ်ခံကလိကျါန့ၣ် ဟဲလီၤဒီဖှဲးဝဲဝးဂီၤကျီၤကစီၤပၤဝ့ၢ်လၢာ်လံဘျီညါဒုးန့ၣ် စးထီၣ်ဘျီန့ၣ် မုၢ်ဃါဟ့ၣ်န့ၣ် ကိးပသူထီၣ်န့ၣ် ဟ့ၣ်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  မၤယါန့ၣ်ရ့ၣ်သုကစၢ်စီၤပၤ ဟဲဒီးမၤသံန့ၣ် ဟဲမၤသံလၢယၤဟီအံၤ ဟဲမၤသံလၢယၤအံၤ ပှၤကစၢ်စီၤပၤဒီးနၤ ပအီၣ်အံၤလီၤနၤ ထုးထီၣ်ညါဒီစှဲကနၤဖဲန့ၣ် ဟဲထီၣ်ထွံၣ်ဘှဲၣ်မဲာ်ထွံၣ်ဘီမဲာ် ဟဲထီၣ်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  နဟဲဒီးသံဒီးယၤန့ၣ်န့ၣ် ဟဲထီၣ်လံနၤ. ပှၤဖိၣ်ဃဲမုၣ်ဖိန့ၣ်ဒီးထုးထီၣ်နးဖးထီတဘ့ၣ်န့ၣ် စှဲကနၤ ဖုသးပှၢ်န့ၣ်ထုးထီၣ်နးဖးထီန့ၣ် စှဲကနၤဖဲန့ၣ်န့ၣ် တဲဝဲဒၣ် တကၠိဖိလဲၣ် နကွၢ်ကွၢ်မး လၢတၢ်ကပၤန့ၣ် ပှၤကိးပသူဖိၣ်ဃဲမုၣ်ဖိန့ၣ် ကိးပသူထီၣ် မုၢ်ဃါဟ့ၣ်ကိးပသူထီၣ်လံနၤ ဖိလံၤဧၢ နုာ်လီၤယၤနၤ အ့ နကနၣ်ဝဲပှၤကစၢၢ်ခိၣ်သ့ၣ်တဖၣ်ညါဒီး ပှၤကစၢၢ်ခိၣ်နဘၣ်ဘၣ်လီၤနၤ ဒီးဃဲဒီးကွၢ်ဒီးချံၣ်ဒီးချံၣ်ဒီးကွၢ်ဒီးဘီဒီးနၤန့ၣ် ကိးပသူန့ၣ် ဟၢဝါ ဟၢဝါ ဟၢ နကနၣ်လၢမုၢ်ထီၣ်ဒီးသီၣ် ဟၢ နကွၢ်ဟီလၢလၢပၤဒီးဝါ နကွၢ်လၢနဒီး ဟၢ ပှၢ်ဝဲန့ၣ်နကွၢ်ဟီၣ်ခိၣ်ခုၣ်ပြိပာ်မုၢ်အၢ တၢ်မုၢ်ခိၣ်ခံးတၢ်အၢထီၣ်ခံးလီၤလၢာ်တဝဲ ပှၢ်ပှၤကစၢၢ်ခိၣ်ဝၢ်လီၤယါဒ်န့ၣ် တဲဝဲဒၣ်ဘၣ်ဃးလၢကစီၤပၤ အပျဲၢ်ဖိပျဲၢ်လံၤထံဖိကီၢ်ဖိကမျၢၢ်လၢဆၢထၢၣ်ဖဲန့ၣ် တကျးဒုးက့ၤစံၣ်လၢအလီၢ်အကျဲ က့ၤစံၣ်လၢအခူအဟံၣ်အဃီလၢာ်ကၠီ, အိၣ်တ့ၢ်န့ၣ်ထံလီၤလၢကစီၤပၤပျဲၢ်အဘီၣ်သ့ၣ်တဖၣ်လီၤနၤ ဖဲန့ၣ်ဒုးန့ၣ် ပှၢ်ဖဲန့ၣ်ကစၢ်စီၤပၤဒုးန့ၣ် တုၤမ့ၢ်လၢထံၣ်ထီၣ်ဝဲဒၣ်ပှၤဟဲနုာ်လီၤ ဒီးဟဲဒီးချံၣ်ဒီးကွါဒီးဘီဒီးနးဒီးဃဲဒီးဘီဒီဒူၣ်ဒီထၢလီၤန့ၣ် ကစၢ်စီၤပၤက့ၤထီၣ်စံၣ်ဆူ အဝဲဒၣ်နူၢ်ပူၤစီၤပူၤတဂၤလီၤနၤ. မၢဝဲဒၣ်ပျဲၢ်ဖိပျဲၢ်လံၤန့ၣ် ပဲာ်တံၢ်အခံမးမးန့ၣ်, ပှၢ်ဘၣ်ဃးလၢပျဲၢ်ဖိပျဲၢ်လံၤဒူၣ်န့ၣ်ဒုးန့ၣ် ပှၢ် မုၢ်ဃါဟ့ၣ်ယၤလံဒီးဖဲန့ၣ်နီၤ ကျီညါဝဲဒၣ်ကစီၤပၤပျဲၢ်ဒုးန့ၣ်နီၤ. ပှၢ်ဒီးပှၤကစၢၢ်ခိၣ်ဖိနာ်က့ဒုးတၢ်လိၣ်နစါဝဲလဲၣ် ပှၤပ့ၣ်လံၤက့ၤလဲၣ်လဲၣ် ပှၤကစၢၢ်ခိၣ်ဖိ ပှၤအီၣ်မူၣ်ဂ့ၢ်သၣ်ညၣ်အုၣ်ထံထီၣ်န့ၣ် ဘ့ၣ်မးကုမး ပှၤပှ့ၤလံက့ၤလဲၣ်လဲၣ်ဒီးမ့ၢ်ဧါ. ကျီပာ်သ့ဒၣ်ကစီၤပၤပျဲၢ်ဒုးန့ၣ်နီၤ. ပှၢ်ကစီၤပၤပျဲၢ်ဒုးန့ၣ်ဒုးသံဖးညါန့ၣ်န့ၣ် မ့ၢ်တဲတီတီသံလၢာ်လီၤလဲၣ် မ့ၢ်တဲလၢအအိၣ်ဖဲန့ၣ် နူၢ်ပူၤစီၤပူၤဖဲတၢ်ပီးတၢ်ကပၤဖဲန့ၣ်တရၢၢ်န့ၣ်န့ၣ် ကစီၤပၤပျဲၢ်ဒုးန့ၣ်သံလၢာ်. ဖဲဘျီန့ၣ် လၢတၢ်မဲာ်ညါန့ၣ် ပှၤကဲတံၢ်ဝဲဒၣ်နီၢ်ပၤမုၣ်န့ၣ် ပှၢ်နီၢ်ပၤမုၣ်ဒီးဘ့ၣ်ဘံၣ်ယၤမဲာ်လံ ဒွးတဘျီဒုး တလိၣ်ဘၣ်နၤ. သံဂ့ၤမူဂ့ၤဒုးတလိၣ်ဘၣ်. ဒီးဘၣ်ဃးလၢတဲဝဲပှၤကဲပှၤဘၣ်တၢ်ကမၣ်ဖိဖဲတၢ်မဲာ်ညါအိၣ်ဂၤ 10 20 ဖဲန့ၣ်ကျါန့ၣ်က့ဒုး ပှၢ်ကၠီၣ်ထီၣ်မဲာ်နီတဂၤလၢၤဘၣ်နၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢမုၢ်ဃါဟ့ၣ်န့ၣ် လဲၤထီၣ်ဝဲဒၣ်ဆူ အမိၢ်နီၢ်ပၤမုၣ်အိၣ်န့ၣ် ကိးဝဲဒၣ်မိၢ်, နဖိခွါဟဲက့ၤကဒါလၢနဂီၢ်လီၤတဝဲ. နဖိခွါဟဲက့ၤကဒါလၢနဂီၢ်လီၤ. အဝဲဒုးန့ၣ် နဖိခွါဟဲက့ၤကဒါလံ, ကၠီၣ်ထီၣ်နမဲာ်သၣ်ချံဘီ. ဖဲလီၤန့ၣ် နီၢ်ပၤမုၣ်န့ၣ် ကၠီၣ်ထီၣ်မဲာ်ဒၣ်ရဲၣ်လီၤတဘျီညါန့ၣ်, ကၠီၣ်ထီၣ်မဲာ်ဒၣ်ရဲၣ် ထံၣ်ဒၣ်ရဲၣ်လၢအဖိခွါဘျီန့ၣ်နီၤ, ပှၢ်တဘျီညါဒုး သူၣ်ခုတၢ်သူၣ်ခုတၢ်သးခုဘၣ်အီၤဆံးဒိၣ်ဆံးမုၢ်ဒုး တဲတသ့လၢၤဘၣ် မဲာ်ထံလီၤဒၣ်ရဲၣ်လီၤနၤ. ဖဲဘျီန့ၣ် ဘၣ်ဃးဝဲဒၣ်လၢမုၢ်ဃါဟ့ၣ်န့ၣ် တဲဝဲဒၣ်ပျဲၢ်ဖိပျဲၢ်လံၤ ပှၤကစၢၢ်ခိၣ်ဖိသ့ၣ်တဖၣ်မ့ၢ်ဂ့ၤ တဲဝဲဒၣ် ပှၤထံထၣ်ဖိသ့ၣ်တဖၣ်မ့ၢ်ဂ့ၤ မတၤကယဲၢ်မ့ၢ်ဘၣ်ဃးလၢမုၢ်ဃါဟ့ၣ်အပျဲၢ်န့ၣ် တဲဝဲဒၣ် ထီၣ်ဆူကစၢ်စီၤပၤနူၢ်ပူၤစီၤပူၤန့ၣ် လဲၤထီၣ်ပၢကစၢ်စီၤပၤတၢ်လီၢ်လီၤတဘျီညါ ထီၣ်မၤသံဒီးကစၢ်စီၤပၤန့ၣ် လဲၤထီၣ်မၤသံ လဲၤထီၣ်မၤသံ ပျဲၢ်ဖိပျဲၢ်လံၤသ့ၣ် မိၢ်ပၢ်ဖံဖုမုၢ်ဂၢ်ဖါတံၢ်သ့ၣ် ထီၣ်ထီၣ်ဆူကစၢ်စီၤပၤနီတပူၤန့ၣ် လဲၤထီၣ်ဒီဒူၣ်ဒီထၢန့ၣ် မ့ၢ်အကနၢၤ မၤသံနီၣ် မၤသံတဘျီဃီန့ၣ် လဲၤဖီၣ်မူဒံးအီၤဒီဖှဲးန့ၣ် ဖီၣ်မူဒံးအီၤ ပကမၤကၣ်ဝဲ ပကမၤကၣ်ဝဲအီၤနၤ. ပှၢ်ဖဲန့ၣ်ဘျီဘၣ်ဃးလၢပှၤကစၢၢ်ခိၣ်ဖိသ့ၣ်တဖၣ်န့ၣ်ဒုး နကွၢ်ဂ့ၤယၤဝဲန့ၣ်ဒုး နဒွးဘၣ်လီၤ တလဲၤဘၣ်ခူ တလဲၤဘၣ်ဝ့ၢ် တလဲၤဘၣ်တလဲၤနုာ်လီၤဘၣ်လၢကစၢ်စီၤပၤနူၢ်ပူၤစီၤပူၤအဟံၣ်ဖးဒိၣ်ပူၤနီတဘျီဘၣ်အဃိန့ၣ်န့ၣ် ပှၢ်ကတဲာ်ကတီၤတၢ်ဒီးခွံထီၣ်န့ၣ်ဒီး ဃဲမၤကူၤဂၤဘ့ၣ်ဂၤဘ့ၣ်ဒီး နးဘၢၣ်ငါဖးဒိၣ်ဂၤဘ့ၣ်ဂၤဘ့ၣ်န့ၣ် ပှၢ် ဒီးချံၣ်ဒီးဘီဒီးနးန့ၣ်ထီၣ်န့ၣ် ကစီၤပၤပ့ၤတြဲၤနာ်က့တြဲၤဖးဒိၣ်တဘ့ၣ်န့ၣ် တဲဝဲဒၣ် အါ မးတန့ၢ်လၢၤဘၣ် တဲဝဲ ပှၤကတအုၣ်ပှၤကစၢၢ်ခိၣ်ဖိတအုၣ်တပှၢ်တၢၢ်န့ၣ် ဖျိးဖီၣ် ပှၤကအုၣ်လီၤဝဲဒၣ်တြဲၤအဖီလၢာ်နၤ. ပှၢ်ပှၤလူၤဃုလံနၤ အိၣ်ဖဲလဲၣ်နၤ ကစၢ်စီၤပၤတၢ်အိၣ်ဖျဲၣ်တီၤလဲၣ်ဝဲဒ်န့ၣ် အဲၣ်ဒိးထံၣ်ထံၣ်နၤ ကဒဲခိၣ်ထံၣ်နၤဝဲဒ်န့ၣ် တချုးလၢမၤသံတဘၣ်ဒုး တချုးလၢဖီၣ်ချုးတဘၣ်ဒုး ကဘၣ်ကျဲၤတဘဲနၤဝဲဒုး ပှၤမုၢ်လံၤမုၢ်ပှၢ်န့ၣ်ဒၣ် သူၣ်ပှံၢ်ထီၣ်သးပှံၢ်ထီၣ်ကၠီ ပှၤမုၢ်လံၤမုၢ်ပှၢ်လဲၤထီၣ်ဒီးဖှဲးဝဲဒၣ်ဆူ ကစီၤပၤနူၢ်ပူၤစီၤပူၤန့ၣ် ပှၤလဲၤရီလီၤဖဲန့ၣ် ပှၤလဲၤဃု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 အါ ကစၢ်စီၤပၤန့ၣ် က့ၤအိၣ်ခူသူၣ်လၢအကစၢ်ခါပူၤန့ၣ် ပှၤလဲၤနုာ်တၢ်လၢခါပူၤန့ၣ် ပှၤစှီၤထီၣ်န့ၣ် တဲဝဲဒၣ်ကစီၤပၤဒုး စုကနီၤခီၣ်ကနီၤပျံၤထီၣ်တၢ်လၢာ် ပှၤလဲၤနုာ်လီၤဒီးဖှဲးလီၤန့ၣ်နီၤ ပှၤဒဲခိၣ်ဂၤထံၣ်ဂၤထံၣ် ပှၤထူတံၢ်ဂၤခံဂၤထံၣ်ဂၤထံၣ် တဲဝဲဒၣ် ပှၤကျိးခိၣ်ဂၤထံၣ်ဂၤထံၣ်န့ၣ် ကစီၤပၤဒုးန့ၣ်န့ၣ် ပှၢ်တဘျီညါဒုး ခိၣ်ညီၣ်ခၣ်ညီၣ် ပှၢ်နာ်က့န့ၣ်နီၤ ပှၤအဲၣ်ဒိးမၤသံဒၣ်ရဲၣ်လဲၣ်နာ်က့န့ၣ် ပှၤပာ်ဝဲဒၣ်လၢ တဲဝဲဒၣ်ပှၤမုၢ်ဃါဟ့ၣ်တဲဟ့ၣ်လီၤတၢ်ကလုၢ်လၢမၤသံဒံးတဂ့ၤအဃိန့ၣ်န့ၣ် ပှၤတမၤသံဒံးဘၣ်နၤ. စးထီၣ်ဖဲလီၤဘၣ်ဃးလၢမုၢ်ဃါဟ့ၣ်ဒီး ဃဲၣ်လီၤဝဲဒၣ်မိၢ်မ့ၢ်ဂ့ၤ ဃဲၣ်လီၤဝဲဒၣ်ဒီးအဝဲ ပှၤသဝီဖိဖဲန့ၣ်တကျးန့ၣ် မ့ၢ်ဂ့ၤဒီး ဖုသးပှၢ်လၢအနံၤဆါသးဝဲဒၣ်ကစီၤပၤတၢ်န့ၣ်န့ၣ် ဖဲန့ၣ်နာ်က့ ဖုသးပှၢ်တၢ်နာ်က့န့ၣ်နာ်က့န့ၣ် ပှၢ်ပှၤဃဲၣ်လီၤလံနၤ. ပှၢ်ပှၤဃဲၣ်လီၤလီၤဝဲနံၤကၢရၣ်နံၤဒီးနံၤကၢဒိၣ်ဒီးန့ၣ်ဒံးအလီၢ်န့ၣ် တဘျီညါဒုးကွၢ်ထီၣ်ကစၢ်စီၤပၤမဲာ်န့ၣ် နံၤမးနံၤ နံၤမးနံၤလီၤနၤ. ကစီၤပၤန့ၣ် ပှၤဟဲကဲထီၣ်ဝဲဒၣ်လၢ အကဲထီၣ်ဝဲဒၣ်နီၢ်ပၤမုၣ်အလီၢ်လီၤ တဘျီညါန့ၣ်န့ၣ် ပှၢ်စးထီၣ်မ့ၢ်လီၤကစၢ်စီၤပၤတၢ်န့ၣ်ဒုးန့ၣ် ကၠီၣ်ထံလီၤသးဝဲသ့နၤ. မုၢ်ဃါဟ့ၣ်ကဲထီၣ်န့ၣ် မုၢ်ဃါဟ့ၣ်ဖီၣ်ထီၣ်စုဒ့ခီၣ်ဒ့ မုၢ်ဃါဟ့ၣ်ကဲတအံၣ်ထီၣ်ဖဲန့ၣ် ဘၣ်ဘၣ်န့ၣ်နီၤ. တၢ်စးထီၣ်ဖဲဘျီဒုး ကစၢ်နီၢ်ပၤမုၣ်နာ်က့ဒုး ဘိးဘၣ်သ့ၣ်ညါလီၤလံ ထံဖိကီၢ်ဖိကမျၢၢ် ဒူဖိသဝီဖိသ့ၣ်ခဲလၢာ် ဟဲက့ၤဒါက့ၤ ဖဲန့ၣ်န့ၣ် တုၤမ့ၢ်လၢနီၢ်ပၤမုၣ်ဘိးဘၣ်သ့ၣ်ညါလီၤလၢထံဖိကီၢ်ဖိကမျၢၢ်ဟဲက့ၤကဒါဘျီန့ၣ်နီၤ ဟဲက့ၤကဒါဖဲအလီၢ်လီၢ်ဝဲဒၣ်ဖဲလၢ ပှၤကမၤသံပှၤညီလီၢ်တီၤန့ၣ်ဘျီန့ၣ်နီၤ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်နာ်က့န့ၣ် တုၤမ့ၢ်လၢနီၢ်ပၤမုၣ်ကလုၢ်သီၣ်ထီၣ်ဘျီန့ၣ် ပှၢ်သူၣ်ခုသးခုကဒါရးထုးလီၤဝဲန့ၣ်န့ၣ် ပှၢ်ဟဲကဒါက့ၤဖးညါန့ၣ်န့ၣ် အ့ၣ်အ့ၣ် ဒီးဃဲဒီးကွါယ့ၢ်လီၤ တဲဝဲဒၣ် ဟဲန့ၣ် ပှၢ်သူၣ်ဆူၣ်သးဂဲၤ တုၤမ့ၢ်လၢထံၣ်ပှၤကစၢၢ်ခိၣ်ဖိသ့ၣ်တဖၣ် ဟဲလီၤကၠီဒီးဃဲဒီးနးဒီးဃဲဒီးဘီယ့ၢ်ဘျီန့ၣ် ပှၢ်တဲဝဲဒၣ် ဘၣ်ဃးလၢကစီၤပၤနီၢ်ပၤမုၣ် အဝဲအပျဲၢ်ဖိပျဲၢ်လံၤဘၣ်ဃးလၢ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဟဲကၠီဒီးဃဲဒီးဘီဒီးဃဲဒီးနးကလါဟ့ၣ်လီၤနၤ ဟဲညါဒီဖှဲးန့ၣ် ဟဲဝဲဒၣ်ဆူတၢ်ပာ်ပနီၣ်အလီၢ်လၢ ပှၤမ့ၢ်မၤသံပှၤညီတၢ်လီၢ်တတီၤန့ၣ်န့ၣ်ဘျီန့ၣ်နီၤ, ဝါ ပှၤကစၢၢ်ခိၣ်သ့ၣ်တဖၣ်န့ၣ်ဒုးဆၢထီၣ်ညါတဂၤတဂၤမၤယုၢ် တဂၤမၤယုၢ်ဒီဖှဲးန့ၣ်, ဘၣ်ဃးလၢတဲဝဲဒၣ် နီၢ်ပၤမုၣ်အထံဖိကီၢ်ဖိကမျၢၢ်သ့ၣ်တဖၣ်လၢအိၣ်လၢခူပူၤဝ့ၢ်ပူၤသ့ၣ်တဖၣ်န့ၣ်ဒုး ဘၣ်အိၣ်လၢပှၤကစၢၢ်ခိၣ်လီၢ်ခံလဲၤလဲၤလီၤနီၤ, အိၣ်လၢပှၤကစၢၢ်ခိၣ်မဲာ်ညါန့ၢ်နီတဂၤဘၣ်တဲဝဲ, ပှၢ်ဖဲန့ၣ်ဘျီန့ၣ် ဟဲဆ့ၣ်နီၤပြး ဘၣ်ဃးလၢပှၤကစၢၢ်ခိၣ်ဖိသ့ၣ်တဖၣ်န့ၣ်ဒုး မုၢ်ဃးဟ့ၣ်ဖျဲလီၤလံနီၤ. ထံဖိကီၢ်ဖိပှၤကစၢၢ်ခိၣ်ဖိသ့ၣ် ပှၤလၢကယဲၢ်မ့ၢ်ယပှၤဖိလၢကစၢၢ်ခိၣ်သ့ၣ် ကစၢၢ်ခံကလိကျါသ့ၣ်တဖၣ်န့ၣ် ဆ့ၣ်နီၤ ဘၣ်ဃးဝဲဒၣ်လၢ နီၢ်ပၤမုၣ်အပျဲၢ်ဖိပျဲၢ်လံၤလၢအိၣ်လၢခူပူၤဝ့ၢ်ပူၤဖဲသ့ၣ်တဖၣ်န့ၣ် ဆၢထၢၣ် ပှၢ်ဖဲန့ၣ်ဘျီဒီး ကစၢၢ်ခိၣ်ဖိသ့ၣ်တဖၣ်န့ၣ် တုၤမ့ၢ်လၢမုၢ်ဃးဟ့ၣ်ဟ့ၣ်လီၤဒၣ်ကလုၢ်ဘျီန့ၣ်နီၤ, ပှၤကစၢၢ်ခိၣ်ဖိမ့ၢ်ဂ့ၤ တဲဝဲဒၣ်ပှၤရၢၢ်န့ၣ်ဒုးဆ့ၣ်နီၤပြး မ့ၢ်ဘၣ်ဃးလၢတဲဝဲဒၣ်ကစီၤပၤပျဲၢ်နီၢ်ပၤမုၣ်အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုးန့ၣ် ဆၢထၢၣ်ပြးကနၤန့ၣ်, ပှၢ်နကွၢ်ဂ့ၤတံၢ်အဝဲန့ၣ်န့ၣ် ဒီဒူၣ်ဒီထၢန့ၣ် တဲဝဲဒၣ် မုၢ်ဃးဟ့ၣ်ဟ့ၣ်လီၤဒၣ်ကလုၢ်လံ တဘျီညါဒုးန့ၣ် ပကဘၣ်မၤသံဝဲဒၣ်ကစီၤပၤလီၤ. ကစီၤပၤတဂၤအံၤန့ၣ် သူၣ်တဂ့ၤသးတဝါဘၣ်. ကစီၤပၤတဂၤအံၤန့ၣ် မၤသံဝဲဒၣ်ယပၢ်န့ၣ်, လၢညါကၢန့ၣ် မၤသံဝဲဒၣ်ယပၢ်နၤဧၢ, ဘၣ်ဃးလၢကစီၤပၤတဂၤအံၤန့ၣ် မၤသံယပၢ်ဝံၤဒီး ဟံးက့ၤဝဲဒၣ်ဒီးယမိၢ်နၤဧၢ. အဃိန့ၣ်ဒုးတၢ်နံၤညါဒုးန့ၣ် တကးဒံးဘၣ်န့ၣ် ကစီၤပၤတဂၤန့ၣ် မၤသံဝဲဒၣ်ယပၢ်ခံဂၤနၤ. ဖါတံၢ်ဖါမ့ၤသူန့ၣ် ကစီၤပၤမၤသံ, ယပၢ်လၢညါကစၢ်စီၤပၤလၢညါနာ်က့န့ၣ် ကစီၤပၤတဂၤအံၤမၤသံအဃိန့ၣ်န့ၣ် မ့ၢ်တၢ်တနံၤညါဒုး ယဘၣ်မၤသံကၣ်အံၤလီၤတဲဝဲ. ဒီးတုၤမ့ၢ်လၢ အဝဲ ကစီၤပၤတဂၤအံၤဒုး နၢ်ဟူထီၣ်လၢမုၢ်ဃးဟ့ၣ်တဲဒၣ်ယၤဘျီနီၤ, ပှၢ်ဝဲဒၣ်န့ၣ်ဒုး သူၣ်ပျံၤသးဖုးကနီၤကရဲၣ်, မ့ၢ်ဘၣ်တဲတီတီဒုး ဘီဘံကတၢၢ်န့ၣ် ဘၣ်ကၠီဘၣ်သ့လၢာ်တဲဝဲဒၣ် ဒီးအ့ၣ်ဒီးဆံၣ်န့ၣ် ပျံၤတၢ်လၢာ်ဖဲန့ၣ်ဒုး တဘျီညါဒုးန့ၣ် ပှၢ် ကိးပသူညါဒီးသံလီၤ သံလီၤ တဘျီညါဒုးသံလီၤ သံလီၤနၤ ကစၢ်စီၤပၤတဂၤကိးထီၣ်လံနၤ. ဖဲန့ၣ်န့ၣ်နီၤ ဘၣ်ဃးလၢမုၢ်ဃးဟ့ၣ်န့ၣ်နီၤ တုၤမ့ၢ်လၢတဲဒၣ်ယၤတဘျီန့ၣ်နီၤ ပှၢ် ဘၣ်ဃးလၢမုၢ်ဃးဟ့ၣ်အမိၢ်န့ၣ် ဟဲဃီၤဆူအအိၣ်န့ၣ် တဲဝဲဒၣ်ဒ်နၤ, သုသ့ၣ်ညါအမံၤဧါ ယဖိခွါတဂၤန့ၣ်, အမံၤလၢမုၢ်ဃးဟ့ၣ် တမ့ၢ်ဝဲဒၣ်လၢအမံၤလၢဖိခွါယိယိဘၣ်. အမံၤဝဲဒၣ်လၢမုၢ်ဃးဟ့ၣ် ယဖိခွါတဂၤအံၤန့ၣ်. ပှၢ်စးထီၣ်လၢကစၢၢ်ခိၣ်သ့ၣ်တဖၣ်န့ၣ် ကိးအံၤနၤ မုၢ်ဃးဟ့ၣ် မုၢ်ဃးဟ့ၣ်, နကနၣ်လီၤကစီၤ ဘၣ်ဃးလၢနီၢ်ပၤမုၣ်အပျဲၢ်ဖိပျဲၢ်လံၤလၢတၢ်လီၢ်ခံတဒူၣ်နာ်က့န့ၣ် ဘၣ်ဃးလၢကစီၤပၤထံဖိကီၢ်ဖိ နီၢ်ပၤမုၣ်အထံဖိကီၢ်ဖိသ့ၣ်တဖၣ်န့ၣ်ဒုးကိးသီၣ်လံနၤ, မုၢ်ဃးဟ့ၣ် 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 မုၢ်ဃးဟ့ၣ်န့ၣ် ပှၢ်ဘၣ်သီၣ်ညါဒီးဝ့ၢ်ဒီကစၢၢ်န့ၣ်, ပှၢ်ဖဲလီၤန့ၣ် ဘၣ်ဃးဝဲဒၣ်လၢဖိၣ်ဃဲမုၣ်ဖိဒ်လဲၤစံၣ်ထီၣ်အံၤနၤဘျီညါ, လဲၤစံၣ်ထီၣ်ညါတူၤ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 လၢမုၢ်ဃးဟ့ၣ်ကပၤန့ၣ်, ပှၢ်ယိၤထီၣ်ညါဝဲဒၣ်မုၢ်ဃးဟ့ၣ်စုန့ၣ် ဆူမူခိၣ်န့ၣ် တဲဝဲဒၣ်, မုၢ်ဃးဟ့ၣ် မုၢ်ဃးဟ့ၣ် မုၢ်ဃးဟ့ၣ်နၤ, ဖိၣ်ဃဲမုၣ်ဖိန့ၣ် ကိးပသူလီၤနၤ, ပှၢ်ဖိၣ်ဃဲမုၣ်ဖိအဖုလဲၤထီၣ်အံၤဒီးလံနၤဘျီညါ တုၤလၢဖိၣ်ဃဲမုၣ်ဖိအဖုန့ၣ်လဲၤထီၣ်လီၤန့ၣ် ယိၤထီၣ်ဝဲဒၣ်မုၢ်ဃးဟ့ၣ်အစုလၢအစုထွဲလၢအဂၤတခီနၤ, မ့မ့ၢ်လၢအစံၣ်တခီန့ၣ် ဘၣ်ဃးလၢနီၢ်ပၤအဝဲဖိၣ်ဃဲမုၣ်ဖိအယိၤထီၣ်ဝဲ, ဒီးတုၤမ့ၢ်လၢတဲဝဲ ဖိၣ်ဃဲမုၣ်ဖိအဖုဒီးဖိၣ်ဃဲမုၣ်ဖိယိၤထီၣ်ဝဲဒၣ် မုၢ်ဃးဟ့ၣ်စုယါန့ၣ်ဘျီန့ၣ်နီၤ, ပှၢ် ထံဖိကီၢ်ဖိဖးညါန့ၣ်ဒီး ကတၢၢ်ထီၣ်ညါယိၤထီၣ်စုဒဲးစုပှီၢ်ခီၣ်နံၤဝဲပျီၢ်ကဒီန့ၣ် အကိးပသူညါမုၢ်ဃးဟ့ၣ် မုၢ်ဃးဟ့ၣ်ဒီးဝ့ၢ်န့ၣ်, ဖဲန့ၣ်န့ၣ်နီၤ, ပှၢ် မုၢ်ဃးဟ့ၣ်တဲဝဲတၢ်ဘျုးတၢ်ဖှိၣ်လီၤ. ထံဖိကီၢ်ဖိကစၢၢ်ခံကလိကျါ မုၢ်ဂၤဖါတံၢ်ဒ့မုၣ်ဒ့ခွါ မုၢ်ဂၤဖါတံၢ်ဖံဖု သမူသကိးကိးဒံနီၢ်ဂၤဒဲးလၢ ဟဲမၤစၢၤဒၣ်နံၤညါန့ၣ် တၢ်ဘျုးတၢ်ဖှိၣ်ကိးဂၤလီၤနၤ. ပှၢ်ဖဲလီၤန့ၣ် ပှၢ်မုၢ်ဃးဟ့ၣ်မၢပှၤဆ့ၣ်နီၤကဒါအံၤနၤ. တုၤမ့ၢ်လၢမုၢ်ဃးဟ့ၣ်မၢပှၤဆ့ၣ်နီၤကဒါအံၤဘျီန့ၣ်နီၤ, ပှၢ်မုၢ်ဃးဟ့ၣ်ကွၢ်လီၤလံနၤ, ဃဲဃဲတၢ်ကစီၤပၤတဂၤဒုး ယမၢမၤသံ ယမၤသံလၢယကစၢ်ဘၣ်, ယကမၢညီဖုသးပှၢ်လၢအနံၤဆါသးတဂၤ ဟဲမၤသံထံၣ်နၤ. ပှၢ်မုၢ်ဃးဟ့ၣ်ကိးလံနၤ, ဖုသးပှၢ် ဟဲထီၣ် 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 လၢနနံၤ ဖဲမုၢ်ကၢနနံၤဆါသးနအိၣ်တဂၤန့ၣ် ဟဲထီၣ်လံ, အံၤ ဟ့ၣ်လီၤနၤဒီးဃဲတဘ့ၣ်အံၤန့ၣ် ကွၢ်လၢနမၤဘၣ်န့ၣ်, ယါကစီၤပၤန့ၣ် ကွၢ်လၢနမၤဘၣ်န့ၣ်. ပှၢ်ဖုသးပှၢ်ဒုးဒဲညါစုဖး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 ကျၢၤသးဒါလဲၣ်, ကစီၤပၤတၢ်တဲဝဲဒၣ်တၢ်ကဖီယၤဒီး ဖဲမုၢ်ကၢဒၣ် တဲဝဲဒၣ်သးကဖီယၤဒီး သးက့ၤမ့ၢ်တွံၢ်ယၤတုၤယၤလၢအဝဲ သးနူၢ်ပူၤစီၤပူၤတၢ်လီၢ်တၢ်ကျဲဖဲန့ၣ်, ယကီၢ်တဖံးန့ၣ် သးကဒီၣ်သၢကဒါလီၤ သးကဖီယၤဒီး အဃိန့ၣ်ဒုးတဘျီညါဒုး ယကဖီကၣ်က့ၤအီၤထံၣ်နၤဧၢ တဲဝဲဒၣ်. ဖုသးပှၢ်န့ၣ် ဖီၣ်ဒီးနၤ ဃဲဖးထီ ဃဲဖးဒိၣ်တဘ့ၣ်န့ၣ်, လဲၤဃီၤယီယီကျီပသ့ၣ်ဒၣ်ကစီၤပၤဒီးအခီၣ်ဒ့န့ၣ် အခီၣ်လိၤဃံန့ၣ် ကျီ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 တုၤဝဲဒၣ်လၢ ယီၢ်ဒ့ဟုးဖၢဒီးကျီထီၣ်ဝဲတုၤလၢအသံ ခိၣ်သးဃံကိာ်ဘိထီၣ်တဲထုးဝဲန့ၣ်, ဒီးကစၢ်စီၤပၤ ဘၣ်ဃးလၢ ကစၢ်စီၤပၤတဂၤန့ၣ်သံဝဲဒၣ်ဖဲန့ၣ်န့ၣ်နီၤ. ပှၢ်စးထီၣ်ဖဲလီၤန့ၣ် ဘၣ်ဃးဝဲဒၣ်လၢမုၢ်ဃးဟ့ၣ်အမိၢ်န့ၣ်နီၤ, ယိၤထီၣ်ဝဲဒၣ်ဘၣ်ဃးလၢမုၢ်ဃးဟ့ၣ် အစုဒ့န့ၣ် ဆူမူခိၣ်န့ၣ် တဲဝဲဒၣ်ဒ်အံၤ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ကစၢၢ်ခိၣ်ထံဖိကီၢ်ဖိမ့ၢ်ဂ့ၤ, အဝဲထံထၣ်ထံဖိကီၢ်ဖိမ့ၢ်ဂ့ၤ, မုၢ်နုာ်ထံဖိကီၢ်ဖိမ့ၢ်ဂ့ၤ, မုၢ်ထီၣ်ထံဖိကီၢ်ဖိမ့ၢ်ဂ့ၤ, ဒီးထံဖိကီၢ်ဖိကယဲၢ်ခဲလၢာ်န့ၣ်နီၤ, အဝဲဒၣ်ကစီၤပၤန့ၣ် ကထီၣ်ဝဲဒၣ်လၢယဖိခွါမုၢ်ဃါဟ့ၣ်လီၤနၤ. ပှၤထံဖိကီၢ်ဖိသ့ၣ်တဖၣ်န့ၣ်ဒုးန့ၣ် ဆၢထၢၣ်ညါပှီၤ ပှီၤဒဲစုပှီၤခီၣ်န့ၣ် ပှၤ နကွၢ်ဒီးအဂ့ၤဝဲန့ၣ်ဒုး, ပှၤစံးဘျုးစံးဖှိၣ်လီၤညီသးတဂၤ တဂၤတဂၤ, ပှၤမုၢ်ဃါဟ့ၣ်န့ၣ် စံးဘျုးညါဒီး စံးဘျုးတလၢာ်လၢၤဘၣ်, စံးဘျုးက့ၤထံဖိကီၢ်ဖိကမျၢၢ်န့ၣ်, မုၢ်ဃါဟ့ၣ်တဲဝဲဒၣ်ဒ်နၤ, စးထီၣ်တၢ်နံၤညါန့ၣ် ယကစးထီၣ်ပၢဝဲဒၣ်လီၤ ဘျီန့ၣ်နီၤ, မုၢ်ဃါဟ့ၣ်န့ၣ်ပၢဝဲဒၣ်နၤ, ပှၤ တုၤမ့ၢ်လၢတဲဝဲဒၣ်ကစၢၢ်ခံကလိကျါသ့ၣ်တဖၣ်နာ်က့န့ၣ်နီၤ က့ၤဝဲဒၣ်ဆူတၢ်လီၢ်တၢ်ကျဲန့ၣ်, တချုးလၢက့ၤဒံးဘၣ်ဆၢကတီၢ်န့ၣ် မုၢ်ဃါဟ့ၣ်တဲဝဲဒၣ်ဒ်နၤ, တချုးလၢသုက့ၤနာ်က့န့ၣ်, ဟဲကွဲဒီးသုဖိသုလံၤသုဖိသုမါသုဖိဆံးလံၤဆံးသ့ၣ်တဖၣ်န့ၣ် လၢယတၢ်တ့တၢ်ဖျီတဘျီညါလီၤနီၤ. ခဲကၢၢ်တနွံမုၢ်ဟးထီၣ်န့ၣ် ယကဖျီဝဲသးလီၤအဃိန့ၣ်န့ၣ်, ဟဲကွဲက့ၤကိးဝဲဒီးသုဖိသုလံၤသ့ၣ်တဖၣ်န့ၣ်နၤ, ပှၤပှၤကစၢၢ်ခိၣ်သ့ၣ်တဖၣ်န့ၣ်ဒီးက့ၤယါန့ၣ် တဲဝဲဒၣ် က့ၤတုၤဒၣ်ဒီးလၢအဝဲသ့ၣ်အိၣ်န့ၣ် က့ၤတုၤဒၣ်လၢကစၢၢ်ခံကလိကျါဒၣ်ဒီးနၤ ပအုထီၣ်ဒီးဒ်ဆံးဖိဆံးဒီးပြံဒ့ပြီကဒီးတဘျီညါန့ၣ်န့ၣ်, ဒီးဃဲဒီးဘီဒီးဃဲဒီးကျါနာ်က့ဒ်န့ၣ်ဒီး တတၢၢ်ဝံၤနီတဂၤဘၣ်နၤ ဟဲလီၤပြး ဟဲဝဲဒၣ်လၢတဲဝဲဒၣ် မုၢ်ဃါဟ့ၣ်တၢ်ဖျီလီၤနၤ. ပှၤမုၢ်ဃါဟ့ၣ်ဒုးန့ၣ် အဖုမ့ၢ်ဂ့ၤဒီး တဲဝဲဒၣ်မုၢ်ဃါဟ့ၣ်အမိၢ်န့ၣ် ဖျီဝဲဒၣ်ဘၣ်ဃးလၢမုၢ်ဃါဟ့ၣ်န့ၣ်, ဒီးတၢ်နံၤညါန့ၣ် မုၢ်ဃါဟ့ၣ်န့ၣ်နီၤ အမိၢ်ဟ့ၣ်ဒုးကျိးထီၣ်ဝဲဒၣ်ဘၣ်ဃးလၢ အပၢ်ခိၣ်ကျိးလၢကစၢ်စီၤပၤခိၣ်ကျိးလၢညါကၢန့ၣ် ဒုးဖျီထီၣ်ဝဲဒၣ်ဆူ အဖိခွါမုၢ်ဃါဟ့ၣ်အိၣ်လီၤ. မ့မ့ၢ်လၢ နီၢ်ပၤမုၣ် အဝဲမုၢ်ဃါဟ့ၣ်အမိၢ်န့ၣ်နီၤ အခိၣ်ဖျီၣ်န့ၣ် ဟ့ၣ်ဖျီၣ်လီၤဝဲဒၣ်ဆူ တဲဝဲဒၣ်ဖိၣ်ဃဲမုၣ်ဖိ အခိၣ်သၣ်ဃံလိၤလီၤ. ဖဲန့ၣ်ဘျီန့ၣ် နကနၣ်ဝဲန့ၣ် ပှၤဒဲစုညါစးထီၣ်လၢတဲဝဲဒၣ်ပှၤဒုးဖျီၣ်ထီၣ်ခိၣ်ဖျီၣ်န့ၣ် တုၤလၢမုၢ်ခံးန့ၣ် ပှၤဒဲစုမး အဝဲတကတၢၢ်ဒံးဘၣ်နၤ. ပှၤသူၣ်ခုသးခုဝဲဒၣ်လၢမုၢ်ဃါဟ့ၣ်န့ၣ် ပှၤထီၣ်ဘၣ်ကစၢ်စီၤပၤဒီး ကဲထီၣ်ဘၣ်ကစၢ်စီၤပၤယါန့ၣ်အဃိန့ၣ် ပှၤသးခုဒိၣ်မးလီၤ. ဘၣ်မနုၤဃိလဲၣ်န့ၣ် အဝဲန့ၣ် မ့ၢ်ပှၤလၢသူၣ်ဂ့ၤသးဝါဒီး အဲၣ်ထံအဲၣ်ကီၢ် အဲၣ်ဖိအဲၣ်လံၤ အဲၣ်သမူအဲၣ်သကိး အဲၣ်ပှၤလၢခိၣ်ဃၢၤအဃိန့ၣ်ဒီး အဝဲန့ၣ်ပှၤထံဖိကီၢ်ဖိန့ၣ်အဲၣ်ဘၣ်အီၤလီၤနီၤ. ဒီးဖဲန့ၣ်ဘျီဒီး အဝဲသ့ၣ်ထီၣ်ဖိထီၣ်လံၤအိၣ်မုာ်ဆိးပၢၤနီၤ, အီၣ်ဘၣ်အီဘၣ် သူၣ်မုာ်သးမံ အိၣ်ဃူအိၣ်ဖိးဝံၤဘျီဒီး တၢ်လၢပျၢၤယုၢ်ကတၢၢ်ဝဲဒၣ်ဖဲလီၤနီၤ.